ပှၤတၢ်နၤတၢ်တဲဝဲလူၤပျၢၤတဘျီနီၤ တဝီဖိအိၣ်ဝဲတဖျၢၣ်နီၤ. ဖဲတဝီဖိဖျၢၣ်န့ၣ်ပူၤန့ၣ်နီၤ အိၣ်ဝဲဒၣ်ကၠီပှၢ်တဂၤနီၤ. ကၠီပှၢ်တဂၤန့ၣ် ဘၣ်တၢ်ကိးမံၤလၢကၠီလၢ်ဖိ, ကၠီလၢ်ဖိနီၤ. ကၠီပှၢ်တဂၤမ့ၢ်ဘၣ်တဲလၢအဖုၣ်န့ၣ်နီၤ အဖိမါတအိၣ်ဒီးယ့ၢ်ဘၣ်, တၢ်ကၠီပှၢ်ဒ်န့ၣ်နီၤ. ခံမံၤတမံၤဒီးန့ၣ်နီၤ ဘၣ်ဃးလၢအမိၢ်အပၢ်ပုၢ်ဝဲၢ်တအိၣ်နီတဂၤဘၣ်. မ့ၢ်ဘၣ်တဲဒီးကိးလၢဖိၣ်ဃဲဒီးသ့ဒီးယ့ၢ်လီၤနီၤ. ဘၣ်ဆၣ်သနာ်က့န့ၣ်နီၤ ကၠီပှၢ်တဂၤန့ၣ်နီၤ ပှၤမ့ၢ်ဘၣ်လၢတၢ်ကိၢ်ဃာ်ဆၢကတီၢ်န့ၣ် ဃုအီၣ်ဃးအီၣ်တၢ်မုာ်မးတဲဝဲ. ဘၣ်တနံၤနီၤ ဘၣ်တနံၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မ့ၢ်တဝီဖျၢၣ်န့ၣ်နၤ မ့ၢ်တၢ်ဘူၣ်တၢ်ကၢ်တဂ့ၤဘၣ်ဒ်လဲၣ်ခီလဲၣ်တဲတဘၣ်ဘၣ်နၤ. ဘီသိၣ်ဟဲလီၤအီၣ်ပှၤကျီၢ်လၢတဝီကတီၢ်ထံးနီၤ ဘီသိၣ်ဟဲလီၤအီၣ်ပှၤကျီၢ်လၢတဝီကတီၢ်ထံးလီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ပှၤပျံၤတၢ်ဖုးတၢ်တဲဝဲ. ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ပှၤအိၣ်ခိးဝဲနာ်က့သ့ၣ်နီၤ ဘီသိၣ်ဒီးဒိၣ်ဒီးဒိၣ်ထီထီထီတဲဝဲ. နာ်က့န့ၣ်နီၤ ပှၤခးတပျၢ်တဘၣ်နီတမံၤဘၣ်. ပှၤကွံာ်ဒီးဘီဒီးတဘၣ်နီတမံၤဘၣ်နီၤ. သနာ်က့န့ၣ် ကၠီပှၢ်န့ၣ် အိၣ်ဒီးတီၢ်ပျိၢ်လီၢ်လံၤတခိၣ်နီၤ တီၢ်ပျိၢ်လီၢ်လံၤတခိၣ်တဘၣ်ဒီးဖးယံာ်လံ. အကစၢ်န့ၣ် ဃုအီၣ်ဃးအီၣ်တၢ်နာ်က့သ့ၣ်န့ၣ်နီၤ တသူလီၤတီၢ်ပျိၢ်အါဘၣ်တဲဝဲ. သူဝဲဒၣ်လၢချံပျၢ်သဲး ကွံာ်အီၣ်ဘီသဲးဒ်န့ၣ်ဝဲ ဆဲးအီၣ်ယုၢ်ဒီးအီၣ်ထုသဲး ဒီးအီၣ်ပျံၤကွီၤသဲးနီၤ ကၠီပှၢ်န့ၣ်သူဝဲဒ်န့ၣ်လီၤတဲဝဲ. နာ်က့န့ၣ်နီၤ ပှၤဒူဖိတဝီဖိသ့ၣ်တဖၣ် တပီၢ်တပီၢ်ဒီးတဝီသူၣ်က့သးပှၢ်န့ၣ်နၤ လဲၤတဲထီၣ်ဝဲတဝီသးပှၢ်န့ၣ် ပှၤတဝီသးပှၢ်ဧၢ တမ့ၢ်ဘၣ်တဲဝဲ လဲၤတဲကွၢ်ကၠီပှၢ်တဂၤန့ၣ်ဒၣ် ကၠီပှၢ်တဂၤန့ၣ် အိၣ်ဒီးတီၢ်ပျိၢ်တခိၣ်နီၤ နာ်က့ဒီးတီၢ်ပျိၢ်တဘၣ်သ့ၣ်သ့ၣ်ဒီး ဘီသိၣ်န့ၣ်ဒုးကပျံၤဝဲလီၤ ခံမံၤတမံၤဒီးန့ၣ်နီၤ သနာ်က့ဒုးခးဝဲကွဲးမဲာ်ပၢ်အံၤဒုးဘၣ်သ့ၣ်သ့ၣ်န့ၣ်နီၤ ဘီသိၣ်န့ၣ်ကသံဝဲလီၤနီၤ. တဝီသးပှၢ်န့ၣ် ကနၣ်ယၢ်ခီယၢ်ခီနီၤ ဘၣ်ထီၣ်ယံၤနၤ အဝဲဒုးမၤတဘၣ်ဘၣ်. ဒ်သိးပတဝီဖျၢၣ်အပူၤနီၤ သုတၢ်ပျံၤတၢ်ဖုးတအိၣ်အါအါတဂ့ၤန့ၣ် ကဘၣ်လဲၤတၢၣ်ပီၣ်တၢၣ်ပီၣ်ဒီးကၠီပှၢ်တဘျီနီၤ ပှၢ် တဝီသးပှၢ်လဲၤဃီၤဝဲလၢကၠီပှၢ်ဟံၣ်န့ၣ်နၤ ဒီးဖျီပှၢ်ဒၣ်အံၤအီၣ်ဝံၤလံနၤ အီၣ်ဝံၤလံမ့ၢ်တဝီသးပှၢ်ဘၣ်မံၤမံၤဧါဒီး အဝဲဒုးမၤတဘၣ်ဘၣ်နၤ ပှၢ်ဧၢ တဲဝဲ သနာ်က့ဒုး ဘီသိၣ်ဒုးဒိၣ်ဒီးဒိၣ်ထီထီထီနီၤ ပှၤဒူဖိတဝီဖိဒီးအိၣ်ခိးဝဲထံၣ်ဝဲနာ်က့သ့ၣ်န့ၣ် ကွံာ်ဒီးဘီခးတပျၢ်နၤ ဘၣ်ဒုးတဘၣ်နီတမံၤဘၣ်နီၤ ဖျဲၣ်ဒီးဖျဲၣ်ချ့ဒီးချ့တဲဝဲ. နာ်က့န့ၣ် တနံၤဘၣ်တနံၤ တသီဘၣ်တသီ တနၤဘၣ်တနၤန့ၣ် ဟဲလီၤအီၣ်ပှၤကျီၢ်န့ၣ် ဘူးထီၣ်ဘူးလီၤလၢတဝီကတီၢ်ထံးမးတကးဘၣ် ကနုာ်လီၤဘၣ်ဖုးလၢတဝီပူၤ ဘၣ်သ့ၣ်သ့ၣ်တခါဆူညါဒီး ပှၤဒူဖိတဝီဖိဒီးပျံၤတၢ်ဖုးတၢ်နီၤ လ့ၣ်လူၤလ့ၣ်ထီၣ်တဘူၣ်တအါလၢၤဘၣ်. ဘၣ်ယိၣ်ဝဲကီးလၢကအီၣ်ဘၣ်ပှၤကူပှၤကညီယံၤနၤ နတဲတၢ်ဒုးဘၣ်ထီၣ်ယံၤတဝီသးပှၢ် နာ်က့သ့ၣ်ဒုးသးဒုးသးကဘၣ်မၤစၢၤသုမတၤလဲၣ်နီၤ သးထံၣ်ဧါတဘၣ်မး သးထံၣ်ဧါတဘၣ်မးနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ကနၣ်တၢ်တပာ်ဝဲယံၤ တဲထီၣ်က့ၤဝဲဒ်လဲၣ်န့ၣ် တမ့ၢ်ဘၣ်ပှၢ်တဲဝဲ တၢ်လၢနၤတဂၤအံၤမ့ၢ်နီၤ နအိၣ်ဒီးတီၢ်ပျိၢ်လီၢ်လံၤတခိၣ်တမ့ၢ်ယၤနၤ မ့ၢ်ဒီးကဲဃဲၤဒီးယံၤ တဝီသးပှၢ်တဲဝဲ သးအိၣ်ဒီးသးတီၢ်ပျိၢ်လီၢ်လံၤတခိၣ်နၤ မ့ၢ်သ့မ့ၢ်ဘၣ်ဒီးနအိၣ်ခိးခးဝဲဒ်တဲနီၤ သနာ်က့နကိညၢ်ဖးဒိၣ်နၤဧၢပှၢ်တဲဝဲ. ကၠီပှၢ်န့ၣ်ထံၣ်ယၤတၢ်ခိၣ်တၢ်ခံကနၣ်ယၢ်ခီယၢ်ခီမ့ၢ်ဒီးယံၤနီၤ လၢအပၢ်ကၠိလံတဲဝဲ လၢပူၤကွံာ်လၢညါကၠီပှၢ်ကၠီလါဖိတဂၤန့ၣ်နီၤ ပၢ်ဒုးဘၣ်ဒီးကဘၣ်မ့ၢ်မိၤဆိတဂၤဒီးယၤ တဲတဘၣ်အီၤနီၤ တၢ်ကျိအဝၣ်အိၣ်ဒ်န့ၣ်တဲဝဲ. နာ်က့ဒီးကၠီပှၢ်န့ၣ်တဲထီၣ် မ့မ့ၢ်ဒ်ဒီးမၤတဘၣ်ဘၣ်တဝီသးပှၢ် ဒ်သိးသးပှၤဒူဖိတဝီဖိနီၤ တၢ်ပျံၤတၢ်ဖုးကစးလီၤဂီၢ်ဒုးသးကမၤဝဲလၢအဂ့ၤကတၢၢ်နီၤ. ကၠီပှၢ်န့ၣ် တၢ်တနံၤန့ၣ်နီၤ ထုးထီၣ်ဝဲတီၢ်ပျိၢ်န့ၣ် တဲဝဲဒၣ်နီၤ ကွၢ်ထံကွၢ်ဆးဝဲတီၢ်ပျိၢ်ခိၣ်န့ၣ် မိၢ်မိၢ်နီၢ်နီၢ်နီၤ သဲဃၢၤဝဲမၤဝဲကၠီကၠီတဲဝဲ. ထိးကၠီက့ၤဝဲအဃံအဃိးထီၣ်အ့ၣ်လီၢ်လံၤဖီဃးသ့ၣ်တဖၣ်န့ၣ် မတၤဝံၤလီၤန့ၣ် လိလီၤဝဲဃဲတဲဝဲ. လိလီၤဝဲဘျီန့ၣ် ကၠီပှၢ်န့ၣ် စးထီၣ်တိၢ်ဝဲဘျါအ့ၣ်န့ၣ်လီၤနီၤ. ကၠီပှၢ်န့ၣ်တိၢ်ဝဲဘျါအ့ၣ်မတၤတၢ်တနံၤန့ၣ် ဝံၤဒီးယံၤတဲဝဲ. ကတဲာ်ကတီၤထီၣ်ဝဲကျိချံပှၤသၣ်မတၤဝံၤလီၤန့ၣ် ပှၤဒူဖိတဝီဖိအိၣ်ခိးတၢ်ဖဲတဝီဃၢၤန့ၣ်နီၤ. နာ်က့မ့မ့ၢ်လၢကၠီပှၢ်န့ၣ် တဲဝဲဒၣ်လဲၤထီၣ်အိၣ်ခိးဝဲဒၣ်ဘီသိၣ်န့ၣ်လၢပှၢ်ကတီၢ်ထံးန့ၣ်တဲဝဲ. သနာ်က့ဒီးပှၤဒူဖိတဝီဖိအိၣ်ခိးဝဲဒၣ်ဒီးဘီဃဲဒဲးဃဲသ့ၣ်တဖၣ်န့ၣ် အဘၢၣ်စၢၤဖးညါ. ကၠီပှၢ်န့ၣ် လဲၤထီၣ်တံၤထီၣ်ဝဲဒဲဖိကၠီမိၢ်မိၢ်နီၢ်နီၢ်နီၤ တံၤထီၣ်ဒဲဖိကၠီမတၤဝံၤလီၤန့ၣ်နၤ ကၠီပှၢ်န့ၣ်အိၣ်ခိးဝဲဃဲနီၤ. ကၠီပှၢ်န့ၣ်အိၣ်ခိး အိၣ်ခိး အိၣ်ခိးနၤ ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢတဲဝဲ. ပှၢ်တကၠိဖိကၠီပှၢ်န့ၣ်နၤ နၢ်ဟူထီၣ်ဝဲလၢ ပှၤဒူဖိတဝီအိၣ်ခိးဝဲဘီသိၣ်ဒီးန့ၣ်နၤ. ဟ့ ကံလံ ကံလံ ကံလံနၤ က့ၤထီၣ်ကံလၢပှၢ်ယီၤဝံၤလံ ကွ့ကွ့ ခးတပျၢ်ကွံာ်တဘီန့ၣ် ခးတပျၢ်ကွံာ်တဘီန့ၣ်နၤ. ကၠီပှၢ်န့ၣ်နၢ်ဟူဝဲဘျီန့ၣ်နီၤ ပှၢ်ကၠီပှၢ်န့ၣ်ဖီထီၣ်ဝဲကျိနၤ အိးထီၣ်ဝဲတီၢ်ပျိၢ်န့ၣ်ဃဲနီၤ. အိၣ်ခိး အိၣ်ခိးနၤ ပှၢ်တကၠိပှၤဒူဖိတဝီသ့ၣ်တဖၣ်န့ၣ် နၢ်ဟူက့ၤကလုၢ်ပူၤဂၤ ပူၤဂၤပူၤဂၤနီၤ. တကၠိလၢနၤဝဲ ပှၤဒူဖိတဝီန့ၣ် ကလုၢ်သီၣ်က့ၤကဒၢကဒၢကဒၢနီၤ လီၤဂာ်ဘီသိၣ်န့ၣ်မၤဝဲန့ၣ် တဘၣ်နီတမံၤဘၣ်တဲဝဲ. ဘၣ်ဒီးကစၢ်ကံၣ်ပူၤဖျဲးသးလံတဲဝဲ. ဖဲကံၣ်ပူၤဖျဲးသးဆၢကတီၢ်န့ၣ်နီၤ ကၠီပှၢ်န့ၣ်တပာ်သူၣ်ပာ်သးဘၣ် တဲဝဲနီၤ အိၣ်ခိးဒီးတၢ်အိၣ်ဘှံးဘှီၣ်ဆၢကတီၢ်န့ၣ်တဲဝဲ. လၢတၢ်ပလီၢ်သူၣ်တၢ်တပလီၢ်သးဘၣ်န့ၣ်နီၤ ကၠီပှၢ်န့ၣ်နၢ်ဟူထီၣ်ဝဲလၢတဝီကတီၢ်ထံး ခီဃီၤကဒါလၢကၠီပှၢ်အိၣ်တက့ၢ်နီၤ, ဘူးလီၤလၢကၠီပှၢ်ကၠီလါဖိတက့ၢ်န့ၣ် တဲဝဲဒၣ်, တၢ်ခီၣ်လီၢ်ဟဲက့ၤသီၣ်တခါနီၤ, တၢ်ခီၣ်လီၢ်ဟဲက့ၤသီၣ်တခါန့ၣ် ဘူးဒီး ဘူးဒီး ဘူးဒီးနၤ ဝ့ၢ်ကၠီပှၢ်န့ၣ်နၤ နီၢ်သးရီနၤ, ပှၤမီၢ်ကီးဒုးနၢ်ကုလဲၤမးကဒၢကဒၢယဲ တဲဝဲ တၢ်ခီၣ်လီၢ်သီၣ်ခါတယၢၢ်ဂ့ၤမး ယီၤဘၣ်သ့ၣ်လၢဝၣ်လၣ်အူန့ၣ် ဘၣ်ဒီးအမိၢ်ပှၢ်ကဖးဒိၣ်နၤဧၢ, ကၠီပှၢ်န့ၣ် လူၤကီၢ်ယၢ်ခီယၢ်ခီနီၤ, ကွၢ်ဝဲဘျီန့ၣ်နၤ အဟ့ၣ် ဒီးတၢ်ဒံဘီသိၣ်မုၢ်တပရံဘၣ်တဲဝဲ, သနာ်က့န့ၣ်နီၤ ဘၣ်ဝဲဖဲကိာ်ဘိခီၣ်ထံးန့ၣ် ဘၣ်ဝဲဒီး ဒီဝဲလဲၣ်နီၤ ဘၣ်ဝဲဒီးဘီတဲဝဲ, ဘၣ်ဝဲဒီးဘီန့ၣ် နာ်က့သ့ၣ်န့ၣ်နီၤ ဘီတဘ့ၣ်န့ၣ် ဘုးတၤဝဲဒၣ်ဖဲကိာ်ဘိလိၤန့ၣ်တဲဝဲ, နာ်က့ဘၣ်တဘၣ်နီတမံၤအီၤနၤ, ဟဲက့ၤန့ၣ်တရူးဝဲသး တရူးထီၣ်အဃိသတးဃံနၤ ဘီတဘ့ၣ်တလီၤတဲာ်ဘၣ်နၤတဲဝဲ ဟဲက့ၤဝဲဘူးဒီး ဘူးဒီးနၤ ကၠီပှၢ်န့ၣ် ကနၣ်ဝဲတၢ်ကွဲးဒုး လူၤညါတဟီၣ်နီၤ, အဝဲမ့ၢ်တခးဝဲဒုးညီနၤ, ကၠီပှၢ်န့ၣ် ပညိၣ်လီၤဝဲတီတီ ခိၣ်ကဒိပှၢ်ဒီး ခိၣ်ကဒိပှၢ်န့ၣ် ဒီးပှၤကိးထီၣ်ဝဲလၢသးပူၤတၢခံသၢန့ၣ် ပအိၣ်ထီၣ်လံနၤတဲဝဲ, ပှၤလၢပအိၣ်ထီၣ်တဘျီန့ၣ် နၤ ဘီသိၣ်န့ၣ် ခိၣ်ထံဒီးခိၣ်ထံန့ၣ် နၤ ပှၤမ့ၢ်သံအမူအတဲတဘၣ်ဘၣ်တဲဝဲ, ကယံာ်ထီၣ်ဝဲန့ၣ် ကယံာ်ထီၣ်ဒီးကၠီပှၢ်အိၣ်န့ၣ်နၤ ဘၢၣ်စၢၤအိၣ်တစဲးဝဲယဲတဲဝဲ, တကၠိၢ်လီၤဂာ်ကိးပသူကိးပတီၤနီၤ ဝံၤလီၤဝဲန့ၣ်နၤ ခီၣ်တဲာ်တဲာ်တဲဝဲ သနာ်က့ကၠီပှၢ်ဆိကမိၣ်ဝဲဒုးကဘၣ်သံ, မ့ၢ်တသံဘၣ်န့ၣ် ပှၤဝဲမ့ၢ်လၢကံၣ်ကဲလီၤဘၣ်နၤ, ကၠီပှၢ်န့ၣ် ကရီတံၢ်လီၤကျိတံၢ်လီၤဝၣ်လီၤအိၣ်ခိးဝဲဃဲတဲဝဲ, အိၣ်ခိး အိၣ်ခိး အိၣ်ခိးနၤ ပှၤကနၣ်ဒီးတၢ်ဘှံးတၢ်ဘျီၣ်လီၤ ပှၤဒူဖိတဝီဖိသ့ၣ်တဖၣ်ဒီးကလုၢ်တသီၣ်လီၤဘၣ်နၤ, တၢ်တနၤန့ၣ် ကၠီပှၢ်န့ၣ် မံဝဲဖဲသ့ၣ်ခံလီၤနီၤ ကၠီပှၢ်ကၠီလါဖိန့ၣ် မံဖဲသ့ၣ်ခံလီၤတဲဝဲ, တုၤလၢမုၢ်ဆ့ၣ်ဝါလီၤကံလီၤဝဲသ့ၣ်ခီၣ်ထံးန့ၣ် ကွၢ်ကၠိဝဲလၢအယံၤန့ၣ် အ့ၣ်ဟ့ၣ်နၤ ဘီသိၣ်န့ၣ်သံတဲဝဲ, ဘီသိၣ်န့ၣ်သံလီၤန့ၣ်နီၤ ပှၤတဲဝဲဒၣ် အ့ၣ်ဝဲဒၣ်ဖဲကိာ်ပူၤန့ၣ် အိၣ်ဒီးနီၣ်တမီဒီးဟီၣ်ခိၣ်နၤ, ပှၤတမီပှၢ်သံတဲဝဲ သနာ်က့ဘုးတၤသးဖဲကိာ်ဘိန့ၣ် ဘီတဘ့ၣ်တဲဝဲ တုၤလၢကၠီပှၢ်န့ၣ် ထံၣ်ထီၣ်ဝဲဘီသိၣ်န့ၣ်သံလံဘျီန့ၣ်နီၤ စံၣ်လီၤတုၤဝဲသ့ၣ်ခီၣ်ထံးန့ၣ် လဲၤကွၢ်ဝဲတဘိးဘိးတယံၤယံၤနီၤ, ကွံာ်တၢဝဲဒီးလၢ ကွံာ်တၢဝဲဒီးသ့ၣ်က့ဝၣ်က့နာ်က့န့ၣ်တဲဝဲ, သ့ၣ်ညါဝဲလၢအတၢ်သံမူးနီၢ်လံဘျီန့ၣ် ကၠီပှၢ်န့ၣ်က့ၤလီၤလၢတဝီပူၤလီၤနီၤ, က့ၤလီၤတုၤဖဲတဝီဘျီန့ၣ်နီၤ ကၠီပှၢ်န့ၣ်က့ၤလီၤတဲကျၢၤဘၣ်က့ၤဝဲပှၤဒူဖိတဝီလီၤန့ၣ်နၤ, ပှၤဒူဖိတဝီန့ၣ် ဟဲထီၣ်ကွၢ်ဝဲန့ၣ်တဲဝဲ ဟဲထီၣ်ကွၢ်န့ၣ် န့ၢ်ဝဲဘီသိၣ်ဒုလီၤနီၤ သံလံတဲဝဲ, ပှၤပြံဒုဘၣ်နၤဧၢတဲဝဲဒၣ် ပှၤဒူဖိတဝီကဘၣ်ယိးဝဲဘူးဒီတဝီဘီသိၣ်န့ၣ်တဲဝဲ နၤယိးထီၣ်ယၤယိးထီၣ် ကၢထီၣ်က့ၤလီၤယိးလၢတဝီပူၤန့ၣ်နီၤ, တဘျီဒုဘီသိၣ်ဒုသံလံနီၤ, ဘီသိၣ်လၢအလံၣ်မးအစါဒုသံလီၤဒီး ကၠီပှၢ်န့ၣ် မံၤဒိၣ်ထီၣ်ယဲၢ်ဖဲတဝီပူၤန့ၣ်တဲဝဲ, ဘၣ်ဃးလၢပှၤဃုခးအီၣ်တၢ်ဖိတဂၤဒီးယဲၢ်နီၤ, အကစၢ်န့ၣ်မ့ၢ်ဒၣ်ပှၤဃုအီၣ်ဃးအီၣ်တၢ်ယိယိဖိ, ပှၤဃုခးအီၣ်တၢ်ယိယိဖိတဂၤလီၤနီၤ, တမ့ၢ်မိၤဆိမုၢ်ဆ့ၣ်မုၢ်ဂီၤဘၣ်မးနီၤ ကၠီပှၢ်အံၤအိၣ်ဝဲတနံၤဘၣ်တနံၤသီဘၣ်တသီနီၤ, စးထီၣ်ဖဲဝဲခးန့ၢ်ဝဲဘီသိၣ်ဒ်န့ၣ်တဲဝဲဒၣ်, ဘၣ်ဃးလၢဃုဆဲးအီၣ်တၢ်ဒီးဘီနီၤ, ဃုခးအီၣ်တၢ်ဒီးပျၢ်တဲဝဲ, ဒီးအီၣ်ထုဆဲးအီၣ်ယုၢ်သ့ၣ်တဖၣ်န့ၣ်နီၤ, အဝဲတမၤဝဲဒိၣ်ဒိၣ်လၢၤဘၣ်တဲဝဲ, အဝဲဝါသနာအိၣ်က့ၤဝဲဒၣ်လၢခးအီၣ်တၢ်တတီၢ်ပျိနီၤ, ကၠီပှၢ်န့ၣ်တဲဝဲ, ကတဲာ်ကတီၤလိာ်သးမူနီၢ်နီၢ်လီၤနၤ, ပှၢ်ကၠီပှၢ်န့ၣ်ဖျီလၢပှၢ်ယီၤပူၤလီၤတဲဝဲ, ဝံၤထီၣ်ဒီးမဲာ်ဘိၣ်ထံဘိၣ်လီၤန့ၣ်ဖျီနၤ, ဖျီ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 နီၤ, ဟးဃုအီၣ်တၢ်ဖဲကစၢၢ်ကဆိနီၤ, လ့ကဆိနီၤ, လၢသ့ၣ်ကဆိဝၣ်ကဆိတဲဝဲ, ဟးလူၤကွၢ်ဝဲကဒံ လူၤကွၢ်ဝဲကဒါနၤ, ပှၢ်တၢ်တနံၤတၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ, အ့ဟ့ၣ်နၤ, စးထီၣ်ဖဲသးဖီၣ်ထီၣ်ကျိဖီၣ်ထီၣ်ဝၣ်အံၤဒီး တဃုအီၣ်ဃးအီၣ်, တၢ်ဒုးဃုအီၣ်ဃးအီၣ်ကရီဘၣ်နၤ, ဖီၣ်ထီၣ်ကျိဒီးခးန့ၢ်ဘီသိၣ်တဒုဒီး, ဟဲထီၣ်လၢပှၢ်ယီၤဒီးတန့ၢ်အီၤလီၤတၢ်နီတမံၤလီၤနၤ, ပှၢ်ကွၢ်ခိၣ်ကွၢ်နၢ်နၤ, မုၢ်ဒုးထူၣ်ထီၣ်လံနီၤ, ဖဲမုၢ်ထူၣ်ထီၣ်ဆၢကတီၢ်န့ၣ် ကၠီပှၢ်ဒီးလီၤဘဲယံၤတဲဝဲဒၣ်, ကၠီပှၢ်န့ၣ်ဃဲၣ်လီၤဝဲဒၣ်မ့ၤဘိၣ်ထံဘိၣ်နီၤ, အီၣ်ဝဲအီဝဲဝံၤတဖျၢၣ်ဖိနီၤ, အိၣ်ဘှံးအိၣ်သါလီၤဒီးအီဝဲမိၤထူမိၤခွးဝံၤလီၤန့ၣ်တဲဝဲ ကွၢ်ကၠိက့ၤဝဲလၢထံကျိဘိတထးခီန့ၣ်နီၤ, တၤဟိဖးဒိၣ်ဟဲလီၤဒုတဲဝဲ, ပှၢ်တၤဟိဒုဒီး မိၢ်ကနီၤဒုဒီးဖံးဒီးညၣ်ပှဲၤပှဲၤထီၣ်ထီၣ်မီမီတဲဝဲ, ဟဲလီၤအီထံတဲဝဲ, ဟဲလီၤအီထံန့ၣ် တဲဝဲဒၣ် တထံၣ်ကၠီပှၢ်ဘၣ်နီၤ, ထံၣ်ကၠီပှၢ်ဒုကၠီပှၢ်တဲဝဲ, အဝဲဒုးဘၣ်ဒီးတၢ်ဒုးအီၣ်ယၤတီတီနီၤ, ကၠီပှၢ်န့ၣ်လဲၤထီၣ်ဃီၤဝဲဒၣ်ထံကျိတဘိနီၤတဲဝဲ, လဲၤထီၣ်ဃီၤဝဲထံကျိဘိန့ၣ် ဘူးထီၣ် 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 ဘူးထီၣ်လီၤန့ၣ် နကနၣ်ဝဲကွဲးပဲလံပဲလံနီၤ, နီၢ်ကီၢ်န့ၣ် တၤဟိမိၢ်ကနီၤဖးဘံၣ်ဒုန့ၣ်နီၤ, မိၢ်ဖးဘံၣ်ဒုန့ၣ် ဝဲဒၣ်နီၢ်ကီၢ်န့ၣ် အီထံဝံၤဘၣ်လီၤကက့ၤလီၤ, တချုးက့ၤဒုးန့ၣ် ကၠီပှၢ်န့ၣ် ကျိပၣ်အိၣ်လီၤလံ, တဲဝဲကၠီပှၢ်န့ၣ် တုၤလၢကျိပၣ်အိၣ်လီၤန့ၣ်, ပှၢ်ဝဲဘၣ်ဒ်နၤလီၤဃံၣ်ပရီနၤဧၢ, တၢ်န့ၣ်မ့ၢ်သံအမူအတဲဘၣ်ဘၣ်, စံၣ်ဝဲန့ၣ် အခိၣ်တလိၤလၢၤဘၣ် တဲဝဲ, စံၣ်ဝဲန့ၣ် အခိၣ်တလိၤလီၤန့ၣ် နမ့ၢ်တုၤဖဲလဲၣ်တုၤဖဲလီၤတဲတဘၣ်တဲဝဲ, ကၠီပှၢ်န့ၣ် တံၤလီၤကျိတံၤလီၤဝၣ်တချုးလၢၤဘၣ်, လူၤတဃိလီၤတဲဝဲ, ကၠီပှၢ်န့ၣ်လူၤဃိလီၤန့ၣ် နပှၢ်ကအံၣ်ဒုခိၣ်တဲာ်နၢ်တဲာ်နၤ ကၠီပှၢ်လူၤဝဲဘူးအချုးဘူးအချုးနၤ, ကၠီပှၢ်န့ၣ်လူၤတၢ်ကလဲၣ်ခီလဲၣ် တဲတဘၣ်ဘၣ်နီၤ, ကၠီပှၢ်န့ၣ်ခီၣ်တပျၢ်တဲဝဲ ကၠီပှၢ်န့ၣ်ခီၣ်တပျၢ်လီၤန့ၣ် လီၤတလ့ၣ်ဝဲန့ၣ် ကျိမီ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 နီၤ, လီၤတလ့ၣ်တၢ်န့ၣ် တုၤဖဲလဲၣ်တုၤဖဲလီၤတဲဘၣ်ဘၣ်နီၤ, ကၠီပှၢ်န့ၣ်သးပ့ၤနီၣ်သးနီၢ်သူၣ်နီၢ်သးလီၤတဲဝဲ, ကၠီပှၢ်န့ၣ် ဖဲတနီၣ်သူၣ်နီၣ်သးဝဲအဆၢကတီၢ်န့ၣ်နီၤ ပှၤမ့ၢ်တုၤဖဲလဲၣ် တုၤဖဲလီၤဒုတဲတဘၣ်ဘၣ်နၤ, ပှၤကၠိနၤဧၢ နီၣ်သးဒ်န့ၣ် တဲဝဲနီၤ ပှၤနၢ်ဟူလၢပှၤကလုၢ်သီၣ်ခံဂၤ တဲဝဲ, ပှၤကလုၢ်သီၣ်ခံဂၤန့ၣ် လီၤဂာ်ဖံသးပှၢ်ဒီးဖုသးပှၢ် တဲဝဲ. ဖံအီၣ်ဟီအီၣ်ဟီအါတိၢ်အါနၢ်တဂ့ၤနီၤ, အီၣ်ကွၢ်လၢနသူၣ်ဆါသၣ်သးဆါသၣ်န့ၣ် အီၣ်ဝံၤလီၤ တဲဝဲ. ခဲန့ၣ်ဘျီအံၤနီၤ ဖံသးပှၢ်တဲထီၣ်က့ၤ အၢဒီးဖု တဲဝဲ, တၢ်အီၣ်ဒုးကဘၣ်အီၣ်လၢသူၣ်ဆါသၣ်သးဆါသၣ်သုနၤ, သူၣ်က့သးပှၢ်ဒုးကဘၣ်အီၣ်လၢတၢ်လၤလၤဆးဆးလီၤ တဲဝဲနီၤ. ကၠီပှၢ်န့ၣ် ကၠီထီၣ်ဝဲအမဲာ်လီၤန့ၣ်နီၤ ထံၣ်ဝဲမနုၤလဲၣ်န့ၣ် ထံၣ်ဝဲလၢဖံသးပှၢ်ဖုသးပှၢ်ခံဂၤ တဲဝဲ. အဝဲအီၣ်ဝဲန့ၣ်နီၤ ကၢ်အီၣ်ဝဲတၢ်ညၣ် တဲဝဲ, ကၢ်အီၣ်ဝဲတၢ်ညၣ်န့ၣ် တမံၤမံၤတမံၤမံၤ တဲဝဲ. ဒ်သိးအဝဲမၤသးဘၣ်ဒီးမ့ၣ်အူအသွံၣ်ဒီးမၤသးထီၣ်သူကယီကယီနီၤ, ဒ်သိးမံဒုတမံၤတဒိၣ်ဘၣ်နၤ အ့ၣ်ထုးအီၣ်ဝဲန့ၣ်လီၤဂာ် သူၣ်လီၤဘဲသးလီၤဘဲနီၤ, ကၠီပှၢ်ကွၢ် ကၠီပှၢ်န့ၣ်ဂဲၤထီၣ်ကွၢ်ကယီကယီန့ၣ်နီၤ မ့ၢ်ဝဲဖုသးပှၢ်ဖံသးပှၢ်လီၤ တဲဝဲ. ကၠီပှၢ်န့ၣ်ဂဲၤထီၣ်မးရီၤနၤ, ကၠီပှၢ်ဂဲၤထီၣ်ရီၤလီၤနၤ, ပှၢ်တကၠိဖုသးပှၢ်နၢ်ဟူဝဲနၤ, ဃၣ်လီၤခိၣ်ဃဲနီၤ. ဒီးဖျီဖုလံ နၤအံၤ နီၣ်ထီၣ်သးလံမုၢ်နီၤ. နီၣ်ထီၣ်သးလံဖု တၢ်အံၤတုၤဖဲလဲၣ် တဲဝဲ. အိ, နတုၤဝဲဘၣ်လၢဖုတၢ်လီၢ်တၢ်ကျဲနၤဧၢ, ဖုဒီးဖံတၢ်လီၢ်တၢ်ကျဲ တဲဝဲ. သနာ်က့တၢ်လီၢ်တၢ်ကျဲဒုးထံၣ်ဝဲဟဲတုၤကီကီဘၣ်နီၤ. ပှၢ်ဒီးသးတုၤလၢ နဟံၣ်ဒီးသးထံးယၤတဘၣ်လၢၤဘၣ်ယၤ, သးလူၤဝဲတၢ်ဟိဒုန့ၣ် သးခီၣ်တပျၢ်ဒီးသးလီၤတလ့ၣ်ဒီး တဲဝဲ. ဘၣ်တနံၤနီၤ နဖံလဲၤဃုဃာ်အီၣ်ဒၣ်န့ၣ် ပှၢ်ဘၣ်မုၢ်ဟါလံဝဲ. မုၢ်ဟါလီၤန့ၣ် နဖံန့ၣ်နၤ ထံၣ်ဝဲလၢနလီၤဃံၤဝဲကစၢၢ်ခီၣ်ထံးန့ၣ်နီၤ, နတနီၣ်သူၣ်နီၣ်သးဘၣ်, နီၣ်သူၣ်နီၣ်သးလီၤဒီး ဟဲက့ၤတဲကျၢၤဘၣ်ယၤဒီး ပလဲၤတွံၢ်ထီၣ်နၤမးနီၤ. ပလဲၤတွံၢ်ထီၣ်နၤန့ၣ်ဒ်န့ၣ်လီၤ တဲဝဲ. ပှၢ် မ့မ့ၢ်ဒ်န့ၣ် တၢ်ဘျုးတၢ်ဖှိၣ်လီၤ ဖံသ့ၣ်ဖုသ့ၣ်နီၤ, ပှၢ်တၢ်ဒုး မ့ၤဖိထံဖိတအိၣ်ယၤ တဲဝဲ. အိ ဖုဒီးဖံခံဂၤဒုးတအီၣ်မ့ၤဘၣ်နၤ ဖံလံ တဲဝဲ, အီၣ်ဝဲဒၣ်ပကတဲမးနီၤ. တၢ်ဖံးတၢ်ညၣ်ကၢ်အီၣ်ဒံးလီၤ တဲဝဲ, ပအိၣ်သံၣ်ပူၤပှၢ်ပူၤဒုးနကွၢ်မး ဖဲပကိၢ်ခၢးအံၤနီၤ တမၤအီၣ်သံၣ်မၤအီၣ်ဃုာ်ဘၣ် တဲဝဲ. ကၠီပှၢ်န့ၣ် ဆိကမိၣ်လိာ်သးယ့နီၤ, ကၠီပှၢ်ကၠီလါဖိန့ၣ်နၤ အ့ၣ်ဟ့ၣ်နၤ အိၣ်လၢဖံသးပှၢ်ဖုသးပှၢ်ဂၤဒဲပူၤဒုး သူၣ်ထီၣ်ဝဲဒဲဖျၢၣ်ဒုးကနၤလီၤယ့လီၤ, သနာ်က့တမၤအီၣ်ဘုမၤအီၣ်ဟုၣ်ဘၣ်နၤ. အီၣ်ဝဲတၢ်ဖံးတၢ်ညၣ်တခါလီၤ ကၢ်အီၣ်ဝဲတမံၤမံၤတမံၤမံၤန့ၣ် ပှၤမံပှၤကညီမံလီၤယါနၤ. မၤသးကၠီပှၢ်န့ၣ် တၢ်ဆိကမိၣ်တလိၤတဒိၣ်လီၤမးနီၤ. ခဲန့ၣ်သံကွၢ်သံဒိးထီၣ်ဝဲထံၣ်ဒီးနၤ, ပှၢ်တမ့ၢ်ဘၣ်ဖံ တဲဝဲ, ဖုနသူအီၣ်ကနဲတၢ်ဖံးတၢ်ညၣ်လီၤနီၤ, သူတအီၣ်မ့ၤတအီထံဘၣ် မ့ၢ်တံၤသူၣ်တံၤသးလီၤယၤ တဲဝဲ. ပမၤလံာ်အီၣ်လံာ်ဒီးမၤညီအီၣ်ညီ ဒ်ယဲလီၤဖံလံ, ဖုလံ တဲဝဲတဘၣ်နီတမံၤဘၣ်. ကဲနလီၤဘဲလံအံၤ, နမ့ၢ်လီၤဘဲဒီး အံၤဟဲအီၣ်လံနၤ. ပှၢ်ကၠီပှၢ်န့ၣ်ဒီးလီၤဘဲပၠးဒိၣ်ဒိၣ်နီၤ, မ့ၢ်ဘိၣ်ထံဘိၣ်ဒီးကျိအဝၣ်သ့ၣ်ထၢၣ်ဖိမီၤဖိဒီးအိၣ်လၢၤဘၣ်နၤ, မ့ၢ်လဲၤအိၣ်ဝဲလဲၣ်နၤ. ခဲန့ၣ်ကၠီပှၢ်န့ၣ် သံကွၢ်သံဒိးထီၣ်ဝဲဒ်လဲၣ်န့ၣ်, တမ့ၢ်ဘၣ်နၤ ဖံသ့ၣ်ဖုသ့ၣ် တဲဝဲ. ဖဲနသုထံၣ်န့ၢ်ယၤ သုဟဲက့ၤကၠီၤယၤခါန့ၣ်နီၤ, သနာ်က့န့ၣ် ဘၣ်ဃးလၢယထၢၣ်ဖိမီၤဖိယကျိယဝၣ်မး တဲဝဲ. အိ နထၢၣ်ဖိနကျိနဝၣ်န့ၣ် ပဘျးလီၤန့ၢ်ဖဲတၢ်ကတီၢ်ထံးန့ၣ် နကွၢ်ဝဲဒ်နၤ. သနာ်က့ကျိဖိဝၣ်ဖိနီၤ, ဘၣ်ဃးလၢထၢၣ်ဖိမီၤဖိန့ၣ် ကၠီပှၢ်န့ၣ်ဘျးအဝဲ ဖုသးပှၢ်ဖံသးပှၢ်ခံဂၤန့ၣ် တဲဝဲတၢ်ဘျးန့ၣ်ခဲန့ၣ် မူနီၢ်လီၤ တဲဝဲ. တၢ်ဘျးန့ၣ်ဒီး ကွၢ်ဝဲဒီးကျိဖိဝၣ်ဖိထၢၣ်ဖိမီၤဖိအိၣ်လီၤနီၤ. ကဲတၢ်ဘျုးလီၤ ဖံသ့ၣ်ဖုသ့ၣ် တဲဝဲ, မ့မ့ၢ်ဒ်န့ၣ် သးလီၤဘဲလံ တဲဝဲ, သးကအီၣ်လၢသုသီးတဂၤယ့ တဲဝဲ. ဝၣ်လီၤဝၣ်လီၤဖံလံ အတိၢ်အနၢ်တဂ့ၤ, ပာ်ဒ်သိးကစၢ်ဟံၣ်ကစၢ်ဃီနၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ, ကၠီပှၢ်ပကတဲမးကၠီလါဖိန့ၣ် ဝၣ်လီၤဖဲဖုသးပှၢ်ဖံသးပှၢ်န့ၣ် ကွၢ်ဝဲဒုးဖုသးပှၢ်ဖံသးပှၢ်လီၤ တဲဝဲ. နာ်က့န့ၣ်နီၤ တၢ်ဟ့ၣ်ဒုးအီၣ်အညၣ်လၢအဂ့ၤတခါ တဲဝဲ, အညၣ်ခါန့ၣ်ဖးဂ့ၤညါ တဲဝဲ. ကၢ်ထီၣ်ဝဲဃဲနီၤ, ပှၤကၢ်ထီၣ်ဝဲမတၤဝံၤလၢာ်လီၤန့ၣ် မ့ၢ်ဘၣ်တဲလၢဖုၣ်န့ၣ် ကၠီပှၢ်န့ၣ်အီၣ်လီၤ တဲဝဲ. ကၠီပှၢ်န့ၣ်အီၣ်အီၣ်အီၣ်နၤ ပှၤကနၣ်ဟုဘၣ်ကးလံလီၤန့ၣ် တၢ်ဖံးတၢ်ညၣ်န့ၣ်အိၣ်ဒီဒူၣ်လီၤနီၤ. ဖုသးပှၢ်ခံ ဖံသးပှၢ်ခံဂၤအံၤနီၤ ကၠီပှၢ်န့ၣ်သံကွၢ်သံဒိးဝဲဒ်လဲၣ်န့ၣ်, တမ့ၢ်ဘၣ် ဖုသ့ၣ်ဖံသ့ၣ် တဲဝဲ, တၢ်ဖံးတၢ်ညၣ်ဂၤမ့ၢ်နသုကစၢ်ဃုအီၣ်ဧါ သုကစၢ်လဲၤန့ၢ်ဖဲလဲၣ် တဲဝဲ. ပဃုအီၣ်ဃုအီၣ်လီၤ မုၢ်တဲဝဲဒၣ်. နတၢ်ညၣ်ဂၤမ့ၢ်ဆှၢဘၣ်ယၤ ဆှၢကွံာ်ကွီၢ်ဘၣ်ယၤ တလီၤဂာ်တၢ်မံၤလၤညၣ်လဲၣ် တဲဝဲ. တၢ်မံၤလၤညၣ်မ့ၢ်အညၣ်လၢအဝံၣ်ကၠါဖံလံ တဲဝဲ, တၢ်မံၤလၤခါန့ၣ် ဃုကျီတဘၣ်တဘၣ်ဒိၣ်ဒိၣ်ဘၣ်ဒီး တဲဝဲ, နဃုအီၣ်ယံာ်ယံာ်မးကဘၣ်တဘျီလီၤနီၤ, မ့ၢ်တၢ်ဟိသ့ၣ်တၢ်ဟိလၢအသူအပူၤ, မ့မ့ၢ်တၢ်ဖိတၢ်လံၤသ့ၣ်တၢ်ဖိတၢ်လံၤလၢအဂ့ၤအဝါလီၤ, အံၤနအီၣ်ဝဲအညၣ်န့ၣ်နီၤ, မ့ၢ်ဘၣ်တဲလၢဖုၣ်န့ၣ်နီၤ နစိနကမီၤနဂံၢ်နဘါထီၣ်လီၤဖံလံ တဲဝဲ. မၤတဘၣ်ဘၣ်နၤ, ပှၤကၠီပှၢ်န့ၣ်က့ၤဃီၤဝဲဒၣ်လၢအထၢၣ်အမီၤနီၤ လီၤကျိလီၤန့ၣ်ဃဲနီၤ. ခဲန့ၣ်ဘျီဒီးတံၤလီၤဝဲကျိဝၣ်မတၤလီၤအိၣ်ဃဲ တပာ်သူၣ်ပာ်သးဘၣ်နီၤ, ဖဲဝဲအိၣ်ဃဲဆၢကတီၢ်န့ၣ်နီၤ, ပှၢ်မၤသးနၢ်ကုလဲၤတယၢတယၢတယၢဘူၣ်သးမံ တဲဝဲ. ဖဲနၢ်ကုလဲၤတယၢတယၢဘူၣ်သးမံအဆၢကတီၢ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီပှၢ်န့ၣ်နၤ အဝဲန့ၣ်တီၢ်လီၤဒီးနၢ်ကုတဒၢလီၤနီၤ, တီၢ်လီၤဒီးနၢ်ကုတဒၢတုၤလၢမုၢ်ဝါလီၤန့ၣ်နၤ ဝံၣ်ဒီးကွၢ်ဒီးဒဲဒဲနီၤ, သနာ်က့ကၢ်အီၣ်တၢ်ညၣ်အလီၢ်မနုၤကဒုအိၣ်လီၤ. ဖံသးပှၢ်ဒီးဖုသးပှၢ်ခံဂၤလဲၤဖဲလဲၣ်န့ၣ် ကၠီပှၢ်န့ၣ်တသ့ၣ်ညါဘၣ်နၤ. အ့ၣ်ဟ့နၤ ပှၤကၠီပှၢ်န့ၣ်နၤ စံၣ်လီၤဝဲဒဲပူၤန့ၣ် လူၤကိးဝဲဖံသးပှၢ်ဖုသးပှၢ်ခံဂၤန့ၣ်တဝဲဒၣ်, အၢ ဖု အၢ ဖံ ဒီးဖျီသုလဲၤဖဲလဲၣ်နၤ ပှၤတၢ်အိၣ်မးဘှ့ၣ်ယုၢ်နီၤ, တၢ်လီၢ်တၢ်ကျဲတီၤန့ၣ် လီၤဂာ်ဒ်သိးတၢ်သးသမူတအိၣ်နီတမံၤဘၣ်နီၤ, အိၣ်ဝဲဒဲတဖျၢၣ်နီၤ, အိၣ်ဝဲဒ်သိးပှၤကုၢ်ဝဲဒၣ်မ့ၣ်အူအလီၢ်န့ၣ်တဝဲ, တၢ်ဒုးကဘၣ်က့ၤလီၤနီၤ, ကၠီပှၢ်န့ၣ်နၤ ကနၣ်ဒီး မုၢ်ဒုးဘၣ်ဒီးတၢ်ဆၢကတီၢ်ဒုးအိၣ်ခိးယၤမးနၤ, အဝဲဝံထီၣ်ထီၣ်ဝဲမအိၣ်န့ၣ်နီၤ, ကၠီပှၢ်န့ၣ်နၤ ထိလီၤခိၣ်လၢပှၢ်ပူၤနီၤ, ခီလီၤဝဲဖဲမုၢ်နုာ်တက့ၢ်န့ၣ် ဖျိးလီၤတဝဲ ကၠီပှၢ်န့ၣ်က့ၤက့ၤက့ၤနီၤ, ဘၣ်ဃးလၢတၢ်ဖိတၢ်လံၤနီၤ, လံၣ်ဖိဃဲဖိ စံၣ်ဖၠးမဲာ်ညါဒုးထံၣ်လီၤတခးဝဲဘၣ်နီၤ, ဆိကမိၣ်သးက့ၤဃုခးဝဲဒၣ်လၢညါတဝဲ, ကွၢ်နီၣ်ဒုးကွၢ်နီၣ်တၢ်တဘၣ်ဘၣ် တၢ်လီၢ်တီၤန့ၣ်တဝဲ, ကၠီပှၢ်န့ၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ် တၢ်ဝၣ်ကဒၢအမဲာ်ဒီး ဟးဖျိးလံနီၤ, သ့ၣ်ညါလီၤသးဘၣ်နီၤ, ဟးဖျိးန့ၣ်ဘၣ်လၢ ပှၤနါတၢ်လီၢ်မ့ၢ်နီၤ, ဖံသးပှၢ်ဖုသးပှၢ်ခံအနီၢ်ကီၢ်န့ၣ် မ့ၢ်ဒၣ်ပှၤဝံပှၤနါမ့ၢ်နီၤ. ခဲန့ၣ်ကၠီပှၢ်န့ၣ် က့ၤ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 တလၢထီၣ်ဝဲ ဖုသးပှၢ်ဖံသးပှၢ်ဟံၣ်လီၤ, ဆိကမိၣ်ဝဲတလၢထီၣ်လံနီၤ, ဟဲက့ၤဟဲက့ၤဟဲက့ၤကွၢ်ကၠိဝဲလၢအယံၤန့ၣ်နၤ ထံၣ်ဝဲဒီးပှၤဒဲဖျၢၣ်ဒီးတဝဲ, ဟၢနၤ ဒီးကၠီလီၤဃီလီၤဟဲက့ၤဒၣ်ဖးအံၤညါအိၣ်ဒီးပှၤဒဲဖျၢၣ်နၤ, ဘၣ်ပိာ်နၤလီၤဘှံးလီၤတီၤဒီး ဆ့ၣ်နီၤအိၣ်ဘှံးအိၣ်သါဝဲမီၤဧဲနၤ, ကၠီပှၢ်န့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ, အိၣ်ဘှံးအိၣ်သါဝဲတဖျဲၣ်လီၤနၤ, ပှၤကွၢ်ဃီၤဝဲလၢဖၣ်ကပူၤန့ၣ်တဝဲ, အ့ဟ့နၤ နီၢ်ကၢ်တကၢ်အံၤ မဟါကလီၤဂာ်သးအီၣ်ဒၣ်နီၢ်ကၢ်တကၢ်အံၤလဲၣ်. ကၠီပှၢ်န့ၣ် လဲၤဝဲဘူးထီၣ်ဘူးထီၣ်ကွၢ်ဒီး ဒီးတၢ်ဂၤသးမဲာ်ဝါဒုးမ့ၢ်ဝဲလဲၣ်နၤ, ကၠီပှၢ်န့ၣ် လူၤကွၢ်ထံလူၤကွၢ်ဆးမိၢ်မိၢ်နီၢ်နီၢ်လီၤန့ၣ်နၤ, အ့ဟ့ ဒဲဖျၢၣ်မနၤကသးမံဒဲဖျၢၣ်မုၢ် တၢ်ကၢ်အီၣ်တၢ်လီၢ်ဒီး ဖဲဖၣ်ကပူၤဒီးန့ၣ်နီၤ, သးအီၣ်တၢ်န့ၣ် ဖဲန့ၣ်ဖဲန့ၣ် ကွၢ်နီၣ်ဝဲမနၤကန့ၣ် ဘၣ်ခဲလၢာ်တဲဝဲ, အဟါ မ့ၢ်လၢၤဘၣ် မ့ၢ်လၢၤဘၣ် တၢ်တကွဲးဒုး, ကၠီပှၢ်န့ၣ် စးထီၣ်က့ၤနီၤလီၤတဲဝဲ, က့ၤက့ၤက့ၤဟဲက့ၤဘၣ်ဖဲလီၢ်လီၤနီၤ, က့ၤက့ၤဘၣ်ဖဲလီၢ်လီၤနီၤ, အ့ဟ့နၤ တၢ်ဂၤတလိၤညါလဲၣ်နၤ, ကၠီပှၢ်န့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ, ပှၤမုၢ်နုာ်ဘၣ်န့ၢ်အီၤလံ, တအီၣ်ဝဲမ့ၤတအီထံဘၣ်နၤတဲဝဲ ကၠီပှၢ်န့ၣ် ဖဲတအီဝဲမ့ၤတအီထံဘၣ်ဆၢကတီၢ်န့ၣ်နီၤ, ပှၤကလူးကိးဝဲဒၣ်ဖံသးပှၢ်ဖုသးပှၢ်ခံဂၤန့ၣ် တၢ်တကိးဆီဘၣ်နီၤ, မ့ၢ်တၢ်လဲၤဖဲလဲၣ် က့ၤဖဲလဲၣ်ဒုးတဲတဘၣ်ဘၣ်နၤ, ကၠီပှၢ်ဒုးသ့ၣ်ညါဝဲလံနီၤ, တၢ်ဝဲအံၤဒုး တမ့ၢ်တၢ်မုၢ်ဆ့ၣ်မုၢ်ဂီၤလၢၤဘၣ်နီၤ, ကမ့ၢ်တၢ်တဂ့ၤတဝါတမံၤမံၤလီၤ, အဝဲဒုး ဟးဖျိးလံနီၤ, မ့ၢ်တုၤဖဲလဲၣ်တုၤဖဲလဲၣ်ဒုး ကၠီပှၢ်ဒုးထံၣ်တဘၣ်လၢၤဘၣ်တဲဝဲ ကၠီပှၢ်န့ၣ် ဂုာ်ကျဲးစၢးဟးထီၣ်ကျဲဘိဘိနီၤ, ဘၣ်ဆၣ်သနာ်က့န့ၣ် ကၠီပှၢ်န့ၣ်နီၤ, အဝဲတသ့ၣ်ညါလီၤသးဘၣ်, မ့ၢ်တုၤဖဲလဲၣ်တုၤဖဲလဲၣ် ကွၢ်နီၣ်တဘၣ်လၢၤဘၣ်တဲဝဲ, ကၠီပှၢ်န့ၣ် ဖဲလီၤဘှံးလီၤတီၤနီၤ, ဟးဃုဝဲလၢကျဲကဟးထီၣ်အဂီၢ်နီၤဒီး ထံၣ်ကျဲနီတဘိဘၣ်တဲဝဲ, တၢ်တီၢ်ဝဲကိးကၢၢ်ခံနၤ လီၤဂာ်ဒ်သိးပှၤတီၢ်ဝဲကိးကၢၢ်ခံန့ၣ် ထးကလၤနၤဧၢ, ကၠီပှၢ်န့ၣ် မူတရံးဒံးတဲဝဲ တနီၣ်သူၣ်နီၣ်သးလၢၤဘၣ်နၤ လီၤဂာ်ကၠီပှၢ်န့ၣ် က့ၤနီၣ်သးလီၤန့ၣ်နီၤ, အိၣ်ဝဲထဲကူတကုာ်လီၤတဲဝဲ, ဖဲအိၣ်ဝဲထဲကူတကုာ်ဆၢကတီၢ်န့ၣ်နီၤ, လီၤဂာ်ဒ်သိးတၢ်ကျံထီၣ်ဒီတဲဝဲ, တၢ်ကျံထီၣ်ဒီန့ၣ် စွံစွါ စွံစွါ ကၠီပှၢ်န့ၣ် ကွၢ်ဝဲအစုအခီၣ်န့ၣ် အ့ ပှၤကၢတံၢ်တၢ်တပျံၤတဲဝဲ, ပှၤကၢတံၢ်တၢ်တပျံၤန့ၣ် ပှၤဃ့ၢ်ခီၣ်ဒီနီၤ, ပှၤကၢတံၢ်အစုဒီးဃ့ၢ်ခီၣ်ဒီတဲဝဲ နာ်က့န့ၣ် ကွၢ်ထံကွၢ်ဆးဝဲမူမူနီၢ်နီၢ်န့ၣ်နီၤ, ထံၣ်ဝဲဖံသးပှၢ်ဖုသးပှၢ်န့ၣ် တဲဝဲဒၣ်မဟါကန့ၣ် မ့ၢ်ဒၣ်ပှၤကညီ ပှၤသးပှၢ်ယိယိလီၤနီၤ, ကၠီပှၢ်န့ၣ် ကွၢ်ထံကွၢ်ဆးမူနီၢ်နီၢ်န့ၣ် တဲဝဲတမ့ၢ်ဖံသးပှၢ်ယိယိ ဖုသးပှၢ်ယိယိလၢၤဘၣ်နၤ, ဝ့ၢ်စုမ့ၢ်ဖးထီ ခိၣ်ဖုရူနၢ်ဖးရါနၤဧၢ, တဲဝဲဒၣ်ကွၢ်ဒုး မဲာ်လီၤစဲးခီၣ်လီၤစဲးနီၤ, တုၤလၢကၠီပှၢ်န့ၣ်နီၢ်သးနီၤ ဂုာ်ထူၣ်ဖျဲးသးလီၤန့ၣ်နၤ, ဖုသးပှၢ်န့ၣ်ကွၢ်ဃီၤဘျါနၤ ဟဲဖလံ, တဘၣ်ဂုာ်ထူၣ်ဖျဲးနသးတဂ့ၤ, ပှၤ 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 နဘၣ်ဒီးကဝံၣ်ကဆၢဃာ်ဃံနၤ, သးကွၢ်ဝဲကံၣ်ဒုညၣ် စုဒုညၣ်န့ၣ်, ပှၤ ဘၣ်ဒီးကဘၣ်ဝံၣ်ဘၣ်ဖုနၤဧၢနၤ, ပှၤဖံသးပှၢ်န့ၣ် ကျံထီၣ်ဒီးဒီတဘ့ၣ်ယ့ၤနီၤ, ကွၢ်ဃီၤဝဲကၠီပှၢ်န့ၣ်ဘျါနၤ ကဲ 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 ဖုတဲဝဲ အဝဲဒီးပကဘၣ်စးထီၣ်တၢ်ဖံးတၢ်မၤလီၤနီၤ, မ့ၢ်နစးထီၣ်တၢ်ဖံးတၢ်မၤအီၤဒီး ဟုဘၣ်တကးလၢၤဘၣ်, အံၤခဲကိးမုၢ်ကဝါန့ၢ်ပှၤအီၤ, မုၢ်မ့ၢ်ဝါန့ၢ်ပှၤဒီး ပတၢ်ဂံၢ်တၢ်ဘါတအိၣ်လၢၤဘၣ်နၤ, ခဲန့ၣ်ဘျီန့ၣ်နီၤ ကၠီပှၢ်န့ၣ် လၢတၢ်ပျံၤတၢ်ဖုးပူၤန့ၣ် ဂုာ်ထူၣ်ဖျဲးအသးလီၤတဲဝဲ, ဂုာ်ထူၣ်ဖျဲးအသးလဲၤလိာ်နၤဧၢ တဲဝဲဒၣ် ပှၢ်ထုးစုထုးကီၢ်နၤ ပှၢ် တကၠိကၠီပှၢ်န့ၣ်နၤဧၢ စုထူၣ်ဖျဲးတပၤနီၤ, စုထူၣ်ဖျဲးတပၤလီၤ ဖုသးပှၢ်ဖံသးပှၢ်န့ၣ်ဖိဝဲအီၤန့ၣ်တဲဝဲ ဖုသးပှၢ်ဖံသးပှၢ်တဖိဝဲအီၤဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နၤ ကၠီပှၢ်န့ၣ် တၢ်ဘူၣ်တၢ်ကၢ်ဂ့ၤထီၣ် ဘၣ်ဒီးပှၤဂ့ၢ်ဂ့ၤဘါဂ့ၤထီၣ်ယ့ၣ်တဲဝဲ, ထုးတပျးဝဲစုခီၣ်မတၤဝံၤလီၤန့ၣ်နၤ ကၠီပှၢ်န့ၣ် ဖုသးပှၢ်ဖံသးပှၢ်ခံဂၤလၢကဆဲးအီၤဒီးဒီန့ၣ်နီၤ, ကပှီၤလီၤအီၤတၢ်န့ၣ် ကပှီၤဒီးကအံၣ်အီၤဒ်န့ၣ်ဧါတဲဝဲ, ကၠီပှၢ်န့ၣ်လၢထူၣ်ဖျဲးထီၣ်ဒ်န့ၣ်ဘျီန့ၣ်နၤ ညိလီၤဟံၣ်ပူၤန့ၣ် ကၠီပှၢ်န့ၣ်စံၣ်လီၤတဲဝဲ, ကၠီပှၢ်န့ၣ် မ့ၢ်စံၣ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်နၤ ဖံသးပှၢ်ဖုသးပှၢ်ဒ်န့ၣ် ဖုကဲဒ်န့ၣ်ချံရၣ်နၤ, ဟ့ ဖုလံ ဟ့ ဖံလံ တဘၣ်စံၣ်တဂ့ၤ တဘၣ်စံၣ်တဂ့ၤနၤ, ကၠီပှၢ်န့ၣ် လၢတၢ်ဖံးတၢ်ဖုးန့ၣ် စံၣ်လီၤနီၤ စံၣ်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 နၤ ပှၢ်ဖုသးပှၢ်ဖံသးပှၢ်လီၤယ့ၣ်လီၤတဲဝဲ, ဘူၣ်ကချုး ဘူၣ်ကချုးနၤဧၢနၤ ပှၢ်ဖံဧၢ လူၤမဲချုး ဖုဧၢ လူၤမဲချုးနၤဧၢ, ပှၤတဂၤအံၤဒုး လူၤမ့ၢ်တချုးဘၣ်ဒုးအီၣ်ဘၣ်ဘၣ်နၤ. ကၠီပှၢ်န့ၣ် ဂုၤသးသမူစံၣ်လဲၤလီၤတဝဲ. ကၠီပှၢ်ကၠီလၢ်ဖိန့ၣ်လၢတၢ်ပျံၤတၢ်ဖုးန့ၣ် စံၣ်လီၤနီၤ, စံၣ်ဘျဲဘျဲစံၣ်လီၤန့ၣ်နၤ, ပှၤတၢ်န့ၣ်လီၤဘှံးဒီးယံာ်တဝဲ. ခီၣ်တပျၢ်လီၤဃံၤဒီးတဝဲ, ခီၣ်တပျၢ်လီၤဃံၤလီၤနၤ, ပှၤတကၠိဖိလီၤတဝဲ. နီၣ်ထီၣ်သးန့ၣ်နီၤ, ဘူးထီၣ်လၢပကတဲမးနီၤ, မုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်ဆၢကတီၢ်န့ၣ်တဝဲ. လီၤဂာ်ဝဲထွါန့ၢ်အလိၤတဂၤ တဲဝဲနီၤ, လီၤဂာ်ဝဲထွါန့ၢ်အလိၤတဂၤလီၤန့ၣ် ကၠီပှၢ်န့ၣ်နၤ, ကၠီထီၣ်မဲာ်လီၤဂာ်ဂံၢ်ဘါတအိၣ်ဘၣ်နီၤ, ဂံၢ်ဘါတဲာ်ပၢၤဘၣ်ဒီး, ကၠီထီၣ်မဲာ်သ့ၣ် ကၠီထီၣ်မဲာ်တန့ၢ်အါလၢၤဘၣ်နီၤ. ပှၤဝဲကွၢ်ထီၣ်ဝဲဒၣ်ဖျါကဒၢကဒၢကဒၢလီၤနီၤ. ထံၣ်ဝဲလၢပှၤပိာ်မုၣ်ဖိတဂၤ တဲဝဲဒၣ် တၢ်ပာ်အီၤခိၣ်သၣ်ဃံလၢခီၣ်ကံၢ်ဒုၣ်ကိၢ်န့ၣ်တဲဝဲ, တၢ်ထွါန့ၢ်အီၤနီၤ, တၢ်ထွါန့ၢ်အမဲာ်သၣ်, တၢ်ထွါန့ၢ်အလိၤ, တၢ်ထွါန့ၢ်အခီၣ်အစုသ့ၣ်တဲဝဲ, လီၤဂာ်ဒီးတၢ်မၤဘၣ်ကၠီၣ်ခိၣ်ဖၢၣ်ဒီးထံဒ်န့ၣ်တဲဝဲ. ဝ့ၢ်ကၠီပှၢ်န့ၣ်နၤ နီၣ်သးကယီကယီကယီနီၤ, ကၠီထီၣ်ဝဲမဲာ်မူနီၢ်နီၢ်လီၤဒံးနၤ, ဝ့ၢ်ဝဲဖုးမးဆၢဖုးနီၤ. ခဲန့ၣ်တၢ်ပိာ်မုၣ်ဂၤန့ၣ် ကွၢ်လီၤန့ၣ် နံၤဒီးဘၣ်ကမူကမူကမူနီၤ, ဒီးဖျီၣ်ကၠီတဲဝဲ နီၣ်ထီၣ်သးလံဧါ. ဒီးဒ့မုၣ် တၢ်အံၤဒီးကၠီတုၤဖျီၣ်, ကၠီတသ့ၣ်ညါလီၤကၠီသးလဲတဲဝဲ. အဝဲခဲကိးမးဒ့မုၣ်ကတဲပျးနၤနီၤ, နနီၣ်သးဂ့ၤဂ့ၤလံဧါအံၤ. သးနီၣ်ထီၣ်သးဂ့ၤဂ့ၤလံတဲဝဲ. မ့ၢ်နီၣ်သးဂ့ၤဂ့ၤလံဒီးမၤတဘၣ်ဘၣ်နီၤ, က့ၤထီၣ်အိၣ်ဘှံးအိၣ်သါလၢသးဟံၣ်ပူၤအီၤ. ပှၢ်ကၠီပှၢ်န့ၣ်နၤ လူၤကွၢ်ထံကွၢ်ဆးတၢ်မူးမူးနီၢ်နီၢ်နီၤ, အိၣ်ဒၣ်သ့ၣ်ပူၤပှၢ်ပူၤလီၤတဲဝဲဒၣ်. နာ်က့သ့ၣ်န့ၣ်နီၤ ထံၣ်ဝဲဒၣ်လၢသ့ၣ်တခိၣ်နီၤ, သ့ၣ်တခိၣ်န့ၣ်ဒုးမၤသး နကဘၣ်ထီၣ်ဒုးအိၣ်တစဲးဝဲယံၤနီၤ, အိၣ်ဒီးဃီတဲဝဲ. သနာ်က့လၢ ဟံၣ်ဝဲလဲၣ်နီၤ, သ့ၣ်တခိၣ်န့ၣ်ခံန့ၣ်တဲဝဲ, အိၣ်ဒီးဟံၣ်ဖိတဖျၢၣ်နီၤ, ဟံၣ်ဖိတဖျၢၣ်န့ၣ်သ့ၣ်ဒီဖျၢၣ်တဲဝဲ. ကၠီပှၢ်န့ၣ် လူၤကွၢ်တၢ်ဝးဝးဝး ပှ့ၢ်တၢ်လီၢ်ဒီးဖီမုၢ်ညါတဲဝဲဒၣ်နီၤ, ပှၤကွၢ်ဒုးလါကပီၤလီၤကွံာ်ကၠီတဲဝဲဒၣ်. ထံဆံဆံမဲာ်ဘီဘီနီၤ, တကွၢ်ဒုးအ့ၣ်လီၤသညူၣ်သယိမံၤယံၤနၤ. ကၠီပှၢ်န့ၣ်တဲထီၣ်ဝဲနၤ ပှၤဒ့မုၣ်ဧၢ တဲဝဲဒၣ် သးတုၤဖဲလဲၣ် တၢ်လီၢ်ဒီးတဲဝဲ. ခဲမုၢ်ဆ့ၣ်မးကတဲပျးနၤ ကၠီတဲဝဲ, အံၤ ဟဲထီၣ်အိၣ်ဘှံးလၢအိၣ်သးလၢဟံၣ်ပူၤတဲဝဲ. လဲၤထီၣ်အိၣ်ဘှံးအိၣ်သးလၢဟံၣ်ပူၤလီၤနၤ, ခဲန့ၣ်ဒါလီၤန့ၣ် ကၠီပှၢ်လီၢ်မူးမူးနီၢ်နီၢ်ယံၤတဲဝဲ. ဒုးလုာ်အီၣ်ကၠီပှၢ်ဒီးယၣ်ထါန့ၣ် မံအီၤကၠီတဲဝဲ. ခဲမုၢ်ဆ့ၣ်မးနီၤ ဘၣ်ဃးလၢတၢ်ဂ့ၢ်တၢ်ကျိၤဝဲ ယကတဲပျးနၤတဲဝဲ. ခဲန့ၣ်ကၠီပှၢ်န့ၣ် မံတန့ၢ်ဘၣ်, အိၣ်ဝဲဒ်န့ၣ်လီၤနီၤ, ဂံၢ်တပှဲၤဘါတပှဲၤနၤ, တုၤလၢမုၢ်ဝါလီၤန့ၣ် တၢ်ပိာ်မုၣ်ဂၤန့ၣ် ဖီတၢ်ဂီၤမးတဲဝဲ. တၢ်ပိာ်မုၣ်ဂၤန့ၣ် ဖီတၢ်ကျိးကျးကျိးကျးကျိးကျး ပှၢ်ကၠိပာ်လီၤဝဲလံနၤဧၢ, မံၤဖိထံဖိမတၤ တၢ်ဒိးတၢ်လၣ်နၤ ပှၤနကွၢ်မိၢ်အံၤတိၢ် ကကနးနးလီၤတဲဝဲ. ကဲ ကၠီအီၣ်မ့ၤဟီဒီး ကၠီပှၢ်န့ၣ် ကွၢ်ထံကွၢ်ဆးကဲမူးမူးနီၢ်နီၢ်န့ၣ်နီၤ, အုၣ်အုၣ်ဒီးတၢ်မုၣ်ဂၤဒိၣ်တၢ်ဂ့ၤသံဝါသံ, ခိၣ်ဆူၣ်ဖးထီတဲဝဲဒၣ်. ပှၢ်ဒိၣ်တၢ်ညၣ်ဘျ့ဝါကဖီလီၤနီၤ, ပှၤဘၣ်ဃးလၢအိၣ်ဝဲတဝီလၢတပူၤဒုး ပှၤပိာ်မုၣ်ဒိၣ်တၢ်ဂ့ၤယဲဒုး ကၠီပှၢ်ထံၣ်ဘၣ်နီတဘျီဘၣ်တဲဝဲ, ကၠီပှၢ်ကၠီလၢ်ဖိန့ၣ်နၤ. ခဲန့ၣ်ဘျီန့ၣ်နၤ သံကွၢ်သံဒိးထီၣ်ဝဲတၢ်မုၣ်ဂၤန့ၣ်နီၤ, တမ့ၢ်ဘၣ် ဒ့မုၣ်နၤတဂၤဒ်လဲၣ်ခီလဲၣ်တဲဝဲ. မ့ၢ်နအိၣ်လၢသံၣ်ပူၤပှၢ်ပူၤတဂၤလၢ် မ့ၢ်ဒိၣ်တၢ်ဂ့ၤသံဝါသံတဘၢဘၢအံၤနီၤ. ခဲကီးန့ၣ်ကတဲပျးနၤလီၤ, အီၣ်အီၣ်ကၠီ ကးထံကးကိၢ်တၢ်တဂ့ၤမ့ၢ်နီၤ. သနာ်က့အီၣ်မ့ၤအီထံ အီၣ်မ့ၤအီထံအီၤနၤ. ခဲန့ၣ်ဒီးတၢ်ပိာ်မုၣ်ဂၤတဲအီၤဒ်န့ၣ်လီၤ ကးတဘူးဒီးယ့ၢ်လၢၤဘၣ်နီၤ, ကၠီပှၢ်န့ၣ် အီၣ်မ့ၤအီထံလီၤတဲဝဲ. အီၣ်မ့ၤအီထံမတၤဝံၤလၢာ်လီၤဒီး မ့ၢ်ဘၣ်တဲလၢဖုန့ၣ်နၤ, ခဲန့ၣ်ဆ့ၣ်နီၤအိၣ်ဘှံးအိၣ်သါဃဲနီၤ. ပာ်လီၤန့ၢ်ဝဲဒီးကၠီပှၢ်မိၤထူတကွံလၢ်လီၤယ့ၢ်တဲဝဲ, ပာ်လီၤမတၤလီၤ ကၠီပှၢ်န့ၣ် အိးထီၣ်မိၤထူလီၤတဲဝဲ. အိးထီၣ်မိၤထူလီၤန့ၣ် တၢ်ပိာ်မုၣ်တဂၤတဲဝဲဒ်လဲၣ်န့ၣ်, အဂ့ၢ်အကျိၤဒ်အံၤ ကၠီနီၤ, ဘၣ်တနံၤဘၣ်တနၤတဲဝဲဒၣ်. ခီဖျိလၢနၤန့ၣ်နီၤ ပှၤနါလူၤနၤတဲဝဲ, ပှၤနါလူၤနၤ ခီဖျိလၢနၤန့ၣ်နီၤ, နတၢ်ဘူၣ်တၢ်ကၢ်ဂ့ၤ နတၢ်ဘူၣ်ချံတကြၢးဘၣ်သံဒံးဘၣ်အဃိန့ၣ် နသံဘၣ်ဒံးဘၣ်. နဟဲတုၤလၢသးတၢ်လီၢ်တၢ်ကျဲတဲဝဲ. ဝံၤဒီးနတၢ်လီၢ်တၢ်ကျဲနအိၣ်တဂၤလီၤဒီး ဒ့မုၣ်ဒဲး, သးဝဲသးမ့ၢ်တဲနၤလိၤလိၤန့ၣ်နီၤ, သးမ့ၢ်ဝဲဒၣ်ကၠီၤက့ၣ်မုၣ်လီၤတဲဝဲ, အံၤနအိၣ်သ့ၣ်ခိၣ်န့ၣ် ကွၢ်ကွၢ်မူးမူးနီၢ်နီၢ်နီၤ, မ့ၢ်ဝဲကၠီၤက့ၣ်လီၤတဲဝဲ. ဝံၤကၠီပှၢ်န့ၣ် ကွၢ်ဝဲမူးမူးနီၢ်နီၢ်နီၤ, သ့ၣ်တခိၣ်န့ၣ်နၤ, ပှၤကၠီၤက့ၣ်ဖးဒိၣ်ဒီးခိၣ်နၤဧၢတဲဝဲ. ကၠီၤက့ၣ်မုၣ်ဂၤမ့ၢ်ဒိၣ်တၢ်ဂ့ၤဂၤလံပှၤတဂၤအံၤ. ဒ့မုၣ်တၢ်ဘျုးတၢ်ဖှိၣ်လီၤ, မ့ၢ်က့ၤပှၤလူၤယၤခံဂၤန့ၣ် မ့ၢ်ဒၣ်ပှၤနါဒီး, ပှၤနါ သနာ်က့တုၤလၢသးတၢ်လီၢ်တၢ်ကျဲလီၤန့ၣ်နီၤ သးခွဲးဘၢအီၤတဲဝဲ, အဝဲတထံၣ်နၤဘၣ်နီၤ, သနာ်က့န့ၣ် အဝဲသ့ၣ်မ့ၢ်က့ၤလၢအက့ၤလၢအတဲတဘၣ်ဘၣ်တဲဝဲ. သနာ်က့န့ၣ် ဟးဃုနၤထံၣ်နၤဘၣ်နီၤ, သနာ်က့သးခွဲးဘၢနၤဒ်န့ၣ်လီၤ, သးတိစၢၤမၤစၢၤနၤတဲဝဲ. ပှၤစးထီၣ်ဖဲန့ၣ် ကၠီပှၢ်န့ၣ်နီၤ, ပှၤမ့ၢ်ကတုၤဖဲလဲၣ်ကတုၤဖဲလဲၣ် ထံၣ်ယၤတဘၣ်လၢၤဘၣ်, ဒ့မုၣ်ဧၢ, မ့ၢ်ယကၠီဒုးကၠီတဝီကျဲအိၣ်ဖဲလဲၣ် မ့ၢ်ကၠီတသ့ၣ်ညါလၢၤဘၣ်နီၤ. အဝဲဒုးတၢ်ဆၢကတီၢ်တဘၣ်ဒံးဘၣ်, ကၠီတၢ်ဆၢကတီၢ်မ့ၢ်ဘၣ်မးန့ၣ် သးကနဲၣ်ပျးနၤကျဲမ့ၢ်နီၤ. သနာ်က့နမ့ၢ်က့ၤလၢကျဲန့ၣ်န့ၣ်နီၤ, သနာ်က့န့ၣ် နကဘၣ်တိၢ်နီၣ်ဒီးပှၤနါဒီးလီၤတဲဝဲ. တချုးလၢနတိၢ်နီၣ်ဒီးပှၤနါဒီးဘၣ်န့ၣ်နီၤ, သးကဟ့ၣ်လီၤနၤတၢ်တခိၣ်မ့ၢ်နီၤ, ဒ်သိးဝဲဒၣ် နီၣ်ဂီၤတပိၢ်တခိၣ်တဲဝဲ. သးကဟ့ၣ်နၤနီၣ်တပိၢ်လီၤန့ၣ် နချီထီၣ်လၢဝၣ်မီပူၤန့ၣ်တဲဝဲ, ချီထီၣ်ဖဲဝၣ်မီပူၤန့ၣ်နီၤ, နလူအီၤတဲဝဲ. နလူအီၤနီၣ်တပိၢ်ထံန့ၣ်နီၤ, တၢ်သ့ၣ်တဖၣ်န့ၣ်ကပျံၤနၤလီၤတဲဝဲ, မၤဘူးနၤတဘူၣ်ဘၣ်တဲဝဲ. အီ မ့ၢ်ဧါဒီး ဒ့မုၣ်တၢ်န့ၣ် ကလူညါနၤ. လိၤညါလီၤနီၤ, မ့မ့ၢ်ကၠီထၢၣ်ကၠီမီၤ ကၠီကျိကၠီဝၣ်ဒုးတထံၣ်လၢၤဘၣ် တဲဝဲ, ဘၣ်ဃးလၢကျိနထၢၣ်နမီၤနဝၣ်ဒုး ဘၣ်သ့ၣ်ကအိၣ်ဖဲပှၤနါတၢ်လီၢ်ဒီးလီၤနီၤ, တၢ်လီၢ်တၢ်ကျဲဒီးထံၣ်ကွၢ်ဟဲတုၤဒုးကရီဘၣ် ကၠီတဲဝဲ. ခဲန့ၣ်ဘျီကၠီပှၢ်န့ၣ်မၤတဘၣ်ဘၣ်နီၤ, တၢ်ပိာ်မုၣ်အတဲပျးအီၤနာ်က့သ့ၣ်န့ၣ်နီၤ, ကၠီပှၢ်မၢက့ၤနဲၣ်ကျဲ ကၠီပှၢ်မၢက့ၤဆှၢနာ်က့သ့ၣ်န့ၣ်နီၤ, တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢဆၢကတီၢ်တဘၣ်ဒံးဘၣ်တဲဝဲ. ဆၢကတီၢ်တဘၣ်ဒီးမၤဘၣ်နီၤ, ခဲန့ၣ်ကၠီပှၢ်အိၣ်ဝဲတနံၤဘၣ်တနံၤ တသီဘၣ်တသီနၤ, ပှၤအိၣ်တကိးဝဲတၢ်မုၣ်ဂၤနီၤ, ဆိကမိၣ်ဆိကမးဘၣ်ဃးလၢသူၣ်ကံၢ်သးလဲအိၣ်ဒုးတပာ်ဝဲနီတမံၤဘၣ်တဲဝဲ. ဘၣ်တနၤနီၤ ဘၣ်တနၤလၢ ပကတဲမးနီၤ ပိာ်ဖီမုၣ်တကွၢ်နၤန့ၣ်နီၤ, တၢ်ပိာ်မုၣ်ဂၤန့ၣ် ဂဲၤထၢၣ်မၤဃံသးတဲဝဲ. ဂဲၤထၢၣ်မၤဃံသးဒ်လဲၣ်န့ၣ် ပှၤကျ့ဝဲတနၤခါလၢလၢၢ်ပၢ်လိၤန့ၣ်ဝဲ. ကျ့ဝဲတနၤခါလၢလၢၢ်ပၢ်လိၤန့ၣ်နၤ ဂ့ၤဂိၤ ဂ့ၤဂိၤ ဂ့ၤဂိၤနၤ ပှၤဂ့ၤဂိၤတပှၢ်တၢၢ်န့ၣ်နၤ, ပှၤဟူထီၣ်ဝဲတနၤခါန့ၣ်တဲဝဲ. ဟူထီၣ်ဝဲတနၤခါလီၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲကၠီဧၢ တဲဝဲဒၣ် နနၢ်ဟူဧါ တဲဝဲဒၣ်. ကၠီပှၢ်န့ၣ် ဒိးထံဒိးဆးဝဲနၢ်ကယီကယီကယီန့ၣ် တဲဝဲဒၣ် နၢ်ဟူဒၣ်လၢ ပကတဲမးနီၤ တၢ်ဆၢလၤတခီန့ၣ် တဲဝဲ တၢ်မၤသးဒ်သိးတၢ်လီၢ်ပၢၤတစဲးဖိတဲဝဲ. နၢ်ဟူဝဲလီၤဂာ်ဒ်သိးတပုၢ်သီနီၤ ဒ်သိးပှၤမၤဘူၣ်မၤပှဲၤ တဲဝဲ အ့ၣ်ဟ့နၤ တဝီလံလၢာ်ဒီးမ့ၢ်ဝဲလဲၣ်နၤ. ခဲန့ၣ်ဘျီန့ၣ်ဒၣ် ကၠီပှၢ်န့ၣ် တဲထီၣ်ဝဲဒ်လဲၣ်န့ၣ် ပှၤတမ့ၢ်ဘၣ်ဒ့မုၣ်တဲဝဲ, နတၢ်အံၤဒီးနအိၣ်ဒၣ်မ့ၢ်လၢတၢ်ဆၢလၤတီၤန့ၣ် မ့ၢ်တဝီအိၣ်ဖျၢၣ်ဖျၢၣ်ဧါဒီး လီၤဂာ်တၢ်လီၤဂာ်မးလၢပှၤမၤဘူၣ်မၤပှဲၤလဲၣ်တဲဝဲ. တနံၤညါလါဒိၣ်လါထီပှၤမၤဘူၣ်မၤပှဲၤနီၤ အံၤဟူထီၣ်တနၤခါတဒ့မုၣ်အီၤတဲဝဲ. သနာ်က့န့ၣ် နမ့ၢ်ဟူထီၣ်တနၤခါဘၣ်န့ၣ် ပှၤကွၢ်ထံနၤ ကၠီပှၢ်န့ၣ် လီၤကမၢကမၣ်လီၤယလီၤနီၤ ပှၤကဘၣ်ဟူဝဲတနၤခါန့ၣ်တဲဝဲ. ဟူထီၣ်တနၤခါမတၤဝံၤလီၤန့ၣ်နီၤ တဲထီၣ်ဝဲပိာ်ထီၣ်ခံအီၤ, ပိာ်အခံမ့ၢ်ဘုးအီၤတဲဝဲဒၣ် ဟးနၢ်စံၣ်နၢ်စိၤကြီနသးတဂ့ၤတဲဝဲ. အၢဒီး ကၠီပှၢ်န့ၣ်နၤ ပိာ်ထီၣ်ဝဲတၢ်မုၣ်အခံန့ၣ်နီၤ လဲၤလီၤဝဲတကုာ်ဘျီန့ၣ် ထံၣ်ဝဲလီၤနၤ တဝီဖးဒိၣ်ဖျၢၣ်နၤ ကပြုၢ်ကပီၤပာ်တဲဝဲ. ဖဲတဝီခၢၣ်သးန့ၣ်နီၤ ဝၤကုၢ်လီၤနမ့ၣ်အူပူၤဖးဒိၣ်တပူၤတဲဝဲ. လီၤဂာ်ဒ်သိးဝၤစံၣ်ကျံၣ်ဒ်သိးဝၤဂဲၤဒိၣ်နီၤ သူၣ်ဖှံသးညီဂဲၤကလံၣ်ပၣ်ကဝဲၤဒ်န့ၣ်တဲဝဲ. ကၠီပှၢ်န့ၣ် လူၤကွၢ်ဝဲဒၣ်ယၢ်ခီ ယၢ်ခီနၤ ပှၤတမ့ၢ်ဘၣ် ဒ့မုၣ်နတဲဝဲ နကဲလၢကၠီၤက့ၣ်မုၣ်လီၤတဲဝဲ. နတဲဒီးအိၣ်ဒီးတဝီဖျၢၣ်ဒီးယလဲၣ်နီၤ. တၢ်လီၢ်တီၤမ့ၢ်ဒၣ်ပဒူပတဝီလီၤနီၤ တဂၤလၢကစၢ်ဟံၣ်ကစၢ်ဃီဒီးကဘၣ်အိၣ်လီၤတဲဝဲ. မုၣ်ကနီၤဒီးဖိသၣ်ခွါထီၣ်န့ၣ်နီၤ ပှၤတ့လီၤဆီန့ၢ်ပှၤဟံၣ်တဂၤဖျၢၣ်လီၤ ပှဲၤထီၣ်တဲဝဲ. တဲညါတဲပိၢ်တၢ်တဂ့ၤ ကၠီပိာ်အခံန့ၣ် ပိာ်အခံနီၤ ခဲန့ၣ်ပိာ်ထီၣ်ဝဲတၢ်ပိာ်မုၣ်အခံန့ၣ်ဝဲ. လဲၤလီၤတုၤဖဲတဝီပူၤလီၤန့ၣ်နီၤ ကွၢ်ဒိးဝဲမနုၤလဲၣ်န့ၣ် ကွၢ်ဒိးဝဲပှၤစံၣ်ကျံၣ်နီၤ ပှၤဝၤစံၣ်ကျံၣ်နၤဧၢ မုၣ်ကနီၤဖိသၣ်ခွါသ့ၣ်တဖၣ်ဒိၣ်တၢ်ဂၤဂ့ၤမးတဲဝဲ. စံၣ်ကျံၣ်အံၤအုၣ်ထါနၤ ပှၤနၤကွၢ်ယၤကွၢ်ကၠီပှၢ်န့ၣ် ကွၢ်တဖျၢၣ် ပှၤကွၢ်မုာ်တပှၢ်လီၤတဲဝဲ. တကၠိဝဲလၢကျါတဂၤနီၤ ကျါတဂၤသ့ၣ်တၢ်ပိာ်မုၣ်အလီၤဆီဒီးယ့ၢ်လီၤတဲဝဲ ဒိၣ်တၢ်ဒီးဒိၣ်တၢ်ဂ့ၤဒီးယ့ၢ်နီၤ ဟဲကၠီၤဒီးထံချီကယါဒၢဖျၢၣ်တဲဝဲ. ဟဲကၠီၤဒီးထံချီကယါဒၢဖျၢၣ်န့ၣ်နီၤ တဲထီၣ်အံၤကၠီဧၢတဲဝဲဒၣ် သနာ်က့ဒီးပလုၢ်ပလၢ်အိၣ်အသိးနကဘၣ်အီၣ်လီၤမးနီၤ. ပမၤဘူၣ်မၤပှဲၤနီၤ တအီၣ်န့ၢ်ဘၣ်နီၤ ကၠီပှၢ်န့ၣ်နၤ တၢ်ပိာ်မုၣ်အဘိလီၤန့ၢ်အီၤထံခွးပူၤန့ၣ်တဲဝဲဒီးထံချီကယါဒၢန့ၣ် ဘိလီၤန့ၢ်အီၤဝံၤလီၤန့ၣ်နီၤ ကၠီပှၢ်န့ၣ်အီဝဲန့ၣ် မ့ၢ်နၢမူနၢဆှီဝဲထံၣ်န့ၣ် တဲဝဲနီၤ သူၣ်ကၢ်သးဘဲနီၤယ့ၢ်လီၤနၤ. တဝီလၢဖးမုာ်ညါနီၤ ဘၣ်ပှၤမၤဘူၣ်မၤပှဲၤဒီးမုာ်ဒီးယ့ၢ် ခံမံၤတမံၤဒီးန့ၣ်နီၤ ပှၤဘၣ်ဃးလၢပှၤတဝီဖျၢၣ်ပူၤန့ၣ် အါတက့ၢ်လၢပှၤဒိၣ်တၢ်ဂ့ၤလဲၣ်လဲၣ်နၤ. တကၠိလီၤတၢ်ပိာ်မုၣ်လၢကၠီပှၢ်ပိာ်ဝဲခံဂၤန့ၣ်နီၤ တဲထီၣ်က့ၤကၠီပှၢ်ဒ်လဲၣ်န့ၣ် ကဲကၠီဧၢတဲဝဲ အံၤဒီးဝံၤလံနီၤ ပကလဲၤကွၢ်ကဒါလၢပှၤဂဲၤဒိလီၤတဲဝဲ. ပအီၣ်သးခံဒီးလဲၤလၢပှၤဂဲၤဒိန့ၣ်နၤ ဝ့ၢ်မုၢ်လံၤမုၢ်ပှၢ်မိၢ်ဒံမိၢ်ဒၢဖံသးပှၢ်ဖုသးပှၢ်ဒီဒူၣ်ဒီထၢလီၤတဲဝဲ. ပှၤဂဲၤကလံၣ်ပၢ်ကဝဲၤနီၤ ပှၤလဲၤန့ၣ် ပှၤပာ်လီၤမနုၤလဲၣ်န့ၣ် ပှၤပာ်လီၤဝဲနၤကွံာ်အ့ၣ်တဲဝဲ. ပှၤပာ်လီၤဝဲနၤကွံာ်အ့ၣ်သ့ၣ်တဖၣ်န့ၣ်နီၤ တလိၣ်တလိၣ်န့ၣ် ပှၤဒိၣ်ဒီးဒိၣ်ယ့ၢ် နၢမူနၢဃံမးယ့ၢ်လီၤတဲဝဲ နၤကွံာ်အ့ၣ်သ့ၣ်တဖၣ်န့ၣ်. ကၠီပှၢ်န့ၣ်အီၣ်လီၤ မၤတဘၣ်ဘၣ်နီၤ ပှၤဒုးအီၣ်ဒီးမၤတဘၣ်အီၣ်လီၤတဲဝဲ. အီၣ်တၢ်ဝံၤနီၤ လူၤကွၢ်ဒိးတၢ်မတၤတဖျၢၣ်ဖိနီၤ ပှၤနံၣ်ဘိးထီၣ်ကဒါလၢမုၢ်ကဝါလီၤတဲဝဲ. ဘိးထီၣ်ကဒါလၢမုၢ်ကဝါလီၤန့ၣ်နီၤ တၢ်ပိာ်မုၣ်ဂၤန့ၣ် တဲထီၣ်က့ၤဝဲဒ်လဲၣ်န့ၣ် ကဲကၠီဧၢ အဝဲဒုးဒီးမုၢ်နံၤမုၢ်သီဘၣ်လံနီၤ ပကက့ၤလီၤတဲဝဲ. မုၢ်နံၤမုၢ်သီတၢ်ဆၢကတီၢ်ဘၣ်လံယါန့ၣ်မးနီၤ. ခဲန့ၣ်ဘျီန့ၣ်နၤ ကၠီပှၢ်န့ၣ်သံကွၢ်သံဒိးထီၣ်ဝဲနၤ တမ့ၢ်ဘၣ်နၤ ဒ့မုၣ်တဲဝဲဒၣ် မုၢ်နံၤမုၢ်သီဘၣ်လီၤယါလဲၣ် နဒၣ်အံၤ တၢ်ဆၢကတီၢ်ဘၣ်ဒီးပဘၣ်က့ၤလီၤမ့ၢ်ယါ. လၢပဂီၢ်ဒီးမုၢ်နံၤမုၢ်သီဘၣ်လံဒ်န့ၣ်လီၤကၠီတဲဝဲ. ပိာ်ထီၣ်ဝဲတၢ်မိၣ်အခံလီၤန့ၣ် ပိာ်ပိာ်တၢ်ပိာ်မုၣ်ဂၤန့ၣ်နီၤ ဆ့ၣ်နီၤအိၣ်ဘှံးလၢသ့ၣ်ဃံၣ်ဖးဒိၣ်တခိၣ်န့ၣ်အခိၣ်န့ၣ် ဆ့ၣ်နီၤဃဲကၠီတဲဝဲ ဆ့ၣ်နီၤအိၣ်ဘှံးတသ့လံတဲဝဲ. ဆ့ၣ်နီၤအိၣ်ဘှံးလီၤန့ၣ် တၢ်ပိာ်မုၣ်ဂၤတဲထီၣ်ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်အကျိၤနီၤ တဲထီၣ်ဝဲဒ်လဲၣ်န့ၣ် ကၠီဧၢတဲဝဲနီၤ သးဒုးသးလၢဘၣ်ခါကဘၣ်ဖီကဘၣ်ချံကဘၣ်သၣ်ဒံးမးနီၤ ခံမံၤတမံၤဒီးန့ၣ်နီၤ သးဒုးဒီးသးညၣ်ပှၢ်ထီၣ်လံနီၤ ကယီကယီသနာ်က့ဒီး နမ့ၢ်နဆိကမိၣ်ဆိကမးယဲလဲၣ်မးနီၤ. ကၠီပှၢ်န့ၣ်ကနၣ်တၢ်ယၢ်ခီ ယၢ်ခီယၢ်ခီနီၤ ကွၢ်ဝဲစးထီၣ်လၢအဝဲလီၤဘၣ်တၢ်ကီတၢ်ခဲန့ၣ်နီၤ တၢ်ပိာ်မုၣ်အမၤစၢၤတတီၤဘၣ်တတီၤဒ်န့ၣ်လီၤဒီး ကၠီပှၢ်န့ၣ်ဘၣ်ဒီးသူၣ်အိၣ်သးအိၣ်ဘၣ်ဒီးက့ၤနီၤ မၤတဘၣ်ဘၣ်တဲဖျဲးထီၣ်ဝဲန့ၣ်နီၤ. အဝဲဒုးမၤတဘၣ်ဘၣ်ကၠီ မၤတဘၣ်ဘၣ်ဒ့မုၣ်နီၤ. ဒ်သိးနဘၣ်ဖီဘၣ်ချံဘၣ်သၣ်ဆၢကတီၢ်ဒုး ကၠီဒုးမ့ၢ်နကွၢ်ကၠီဂ့ၤဒီးယဲနီၤ. မ့ၢ်နအဲၣ်ကၠီကဲယၤနီၤ ကၠီဒုးမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလီၤနီၤ ပှၤမၤသ့အီၣ်တအိၣ်ဘၣ်. မ့ၢ်ဒၣ်ပှၤဃုခးအီၣ်ဒၣ်ဝဲယိယိတဂၤလီၤတဲဝဲ. အကွၢ်တအိၣ်ဘၣ် အကွၢ်တအိၣ်ဘၣ်ကၠီ. မ့မ့ၢ်ဒ်န့ၣ်နီၤ ဒ့မုၣ်ကမၤစၢၤနၤ ဒ့မုၣ်က့ၤအိၣ်နနၤအီၤတဲဝဲ. သ့လီၤသ့လီၤတဲဝဲ. အၢၣ်လီၤအီလီၤသးလၢအဲၣ်ဘၣ်လိာ်သးလီၤန့ၣ်နီၤ ကၠီပှၢ်န့ၣ်ပိာ်ထီၣ်ဝဲတၢ်ပိာ်မုၣ်အခံလီၤန့ၣ် တဲဝဲနီၤ ခဲအံၤနီၤက့ၤထီၣ်ဝဲလၢတၢ်ပိာ်မုၣ်အဟံၣ်ပူၤန့ၣ်ဝဲ. က့ၤထီၣ်တၢ်ပိာ်မုၣ်အဟံၣ်ပူၤလီၤန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ မံဃုာ်အီၣ်ဃုာ်တဲဝဲ မံဃုာ်အီၣ်ဃုာ်လီၤဒီးတုၤလၢမုၢ်ဝါလီၤန့ၣ် ကၠီပှၢ်န့ၣ်နီၢ်သးလီၤန့ၣ် တဲဝဲဒၣ် ပှၤအိၣ်ဒၣ်န့ၣ်လၢသ့ၣ်ခီၣ်ထံးအီၤတဲဝဲ. အိၣ်ဒၣ်သ့ၣ်ခီၣ်ထံးလီၤဒီးတၢ်ပိာ်မုၣ်ဂၤန့ၣ် ဆ့ၣ်နီၤဟူၣ်ဝဲတနၤခါဃဲဃဲတဲဝဲ. ဆ့ၣ်နီၤဟူၣ်ဝဲတနၤခါလၢဘ့ၣ်ပၣ်န့ၣ်တဲဝဲ. ကွၢ်ဃီၤဝဲန့ၣ်နၤ ကွၢ်ကၠိတၢ်လၢသ့ၣ်ခံန့ၣ်နၤ အၢၣ်ဃုာ်ဒီးဟံၣ်ဘျၢတအိၣ်လဲၣ်. ဒွဲၣ်ဖျီၣ်ဒ့မုၣ်ဒၣ်အံၤ အဝဲဒုးသးဟဲထီၣ်တၢ်လၢဒုလၢခိၣ်လံကၠီ သးကဘၣ်က့ၤပိာ်နခံတဲဝဲ. ကဲ ပအၢၣ်လီၤအီလီၤသးဝံၤလံအီၤ တဲဝဲဒၣ် သနာ်က့ဒုးဒီး ပမၤကမၣ်လိာ်သးဝံၤလံနီၤ သနာ်က့ဒုး သံဂ့ၤမူဂ့ၤဒုးသးကဘၣ်ပိာ်နခံလီၤတဲဝဲ. ဒီးကွၢ်လၢနၤလီၤ ကၠီပှၢ်န့ၣ်တဲအါတဲပိၢ်တၢ်လီၤဘၣ်နၤ လီၤတူၢ်လီၤဆီ လီၤတူၢ်လီၤဆီဒိၣ်ဒိၣ်တဲဝဲ. လီၤကမၢကမၣ်ဒီးလီၤကမၢကမၣ်ဒိၣ်ဒိၣ်လီၤနီၤ ကၠီပှၢ်န့ၣ်မၤတဘၣ်ဘၣ်နီၤ ဝဲဒုးက့ၤကျဲဖဲလဲၣ်ဒ့မုၣ် ပိာ်ထီၣ်ဒ့မုၣ်ခံတဲဝဲ. ကၠီပှၢ်န့ၣ်ပိာ်ထီၣ်ဝဲဒၣ်အမါခံန့ၣ် ပမ့ၢ်ဘၣ်တဲန့ၣ်ကဲထီၣ်အမါလံမ့ၢ်နီၤ. ကၠီပှၢ်န့ၣ်က့ၤလီၤ တဲဝဲက့ၤ က့ၤ က့ၤ က့ၤနၤ ပှၤဖျါဖိနၤ ပှၤတိၢ်နီၣ်လၢဒဲဖျၢၣ်န့ၣ်ဒီးတဲဝဲ. ခဲန့ၣ်ဘျီဒီးတၢ်ပိာ်မုၣ်အသံ တၢ်ပိာ်မုၣ်အတဲအီၤဒ်လဲၣ်န့ၣ်န့ၣ် ဒဲဖျၢၣ်န့ၣ်ကွၢ်နီၣ်ဘၣ်ဒံးဧါ. ဒဲဖျၢၣ်ဒုး ကၠီကွၢ်နီၣ်ဘၣ်ဒ့မုၣ်တဲဝဲဒၣ် မ့ၢ်ဝဲပှၤနါဒဲမုၣ် ပှၤနါဒဲတဲဝဲ. အံၤ အဝဲမၤတဘၣ်ဘၣ်နီၤ က့ၤဟံးန့ၢ်ကျၢ နကျိနထၢနမီၤဖဲမ့ၢ်လီၤန့ၣ်နီၤ တချုးမုၢ်လီၤနုာ်ဒံးဘၣ်န့ၣ် ပကဘၣ်ဟးထီၣ်ဖျိးက့ၤပှၢ်ဖးဒိၣ်တဘ့ၣ်လီၤတဲဝဲ. နဟဲဒၣ်ဘၣ်လၢပှၢ်ဖးဒိၣ်ပူၤလံကၠီတဲဝဲ. အီ မ့ၢ်ဧါ ဒီး ခဲန့ၣ်ကၠီပှၢ်န့ၣ်လၢတၢ်ပျံၤတၢ်ဖုးပူၤန့ၣ်နီၤ တၢ်ပိာ်မုၣ်အက့ၤဂီၤလီၤဝဲဒၣ်ဖဲဒဲဖျၢၣ်န့ၣ် က့ၤတုၤဖဲဒဲဖျၢၣ်လီၤန့ၣ်နီၤ ကၠီပှၢ်န့ၣ်ပျံၤထီၣ်န့ၢ်ဝဲအကျိအထၢအမီၤလီၤန့ၣ်နၤ ဖျိးနီၤ ပိာ်သးခံတၢ်ပိာ်မုၣ်ဂၤတဲဝဲ ဖျိး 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 ဖျိးတၢ် ပှၤတလၢထီၣ်ဝဲပှၢ်တဘ့ၣ်လီၤန့ၣ်နီၤ ကွၢ်လီၤက့ၤဝဲတၢ်ပိာ်မုၣ်ဂၤတထံၣ်လၢၤတဲဝဲ. ဒီးတၢ်ပိာ်မုၣ်ဂၤလဲၤဖဲလီၤ က့ၤဖဲလီၤ ပှၢ်ကိးန့ၣ် ဟၢဒ့မုၣ် ဟၢဒ့မုၣ်နၤ ပှၢ်လူၤကိးဝဲလဲၤလိၤနၤ ထံၣ်ယၤတဘၣ်ဘၣ်နၤ. ဒီးကလဲၤခီလဲၣ် တၢ်အံၤတၢ်မၤသးတမံၤဘၣ်တမံၤ တတီၤဘၣ်တတီၤနီၤ. ပှၢ်တၢ်ဒုးဘၣ်ဒီးသးဟးတလၢထီၣ်က့ၤပှၢ်တဘ့ၣ်လံဧါ တဲတဘၣ်ဘၣ်ဒီး ကၠီပှၢ်န့ၣ်လူၤကွၢ်ခိၣ်လူၤကွၢ်ဃၢၤ ထံၣ်ယၤတဘၣ်ဘၣ်နၤ. ကၠီပှၢ်န့ၣ်တၢ်မၤကဒါမဲာ်လံတဲဝဲ ထံၣ်ဘၣ်တၢ်အမျိုးမျိုးနၤ. ကၠီပှၢ်န့ၣ်က့ၤလီၤတဲဝဲ က့ၤ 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 က့ၤနၤ ပှၤတဘၣ်အီၤသးတၢ်လီၢ်တၢ်ကျဲဘၣ်နၤ မ့ၢ်တုၤဖဲလဲၤတုၤဖီလီၤဒုးတဲတဘၣ်ဘၣ်တဲဝဲ. ကၠီပှၢ်န့ၣ် လဲၤထံၣ်ဝဲလၢထံဘိကျိတဘိဒီး ထံၣ်ဝဲထံကျိဖိတဘိနီၤ ကၠီပှၢ်န့ၣ်ကွၢ်လီၤဝဲန့ၣ်တဲဝဲ ညၣ်လံၣ်တဘိဘိန့ၣ်နၤ ဖးဒိၣ်တဲဝဲဒၣ်. ညၣ်လံၣ်အနီၢ်ကီၢ်ဒုးပှၤ ပကတဲမးနီၤ ဒိၣ်တပှၢ်တၢၢ်ဒုးဘၣ်ဒီး ဒိၣ်ဒုးဒိၣ်ယံာ် တဒိၣ်ဒ်သိးညၣ်လိၣ်ဘၣ်တဲဝဲ. ညၣ်လံၣ်ဒိၣ်ခိၣ်တဲဝဲဒၣ် တဘိဘိထဲစုခိၣ်န့ၣ်နီၤ နာ်က့န့ၣ် အမဲာ်သၣ်ချံအိၣ်တတိၤလီၤတဲဝဲ အမဲာ်သၣ်ချံတတိၤန့ၣ် သဝါကညီန့ၣ်နီၤ ကၠီပှၢ်န့ၣ်ကွၢ်လီၤဝဲထံကျါန့ၣ် တၢ်ကွၢ်ထီၣ်မဲာ်န့ၣ်တဲဝဲဒၣ် တၢ်ဖျဲးဆံးမဲာ်ကျဲၤကျဲၤကျဲၤကိးဘိဒဲးလီၤ ညၣ်လံၣ်တဘိတဲဝဲ အဃိသၣ်ဃံကဒိပှၢ်န့ၣ် မဲာ်ချံအိၣ်ဖျၢၣ်တဲဝဲ. ညၣ်လံၣ်တဘိခိၣ်ကဒိပှၢ်န့ၣ် မဲာ်ချံအိၣ်ဖျၢၣ် ကၠီပှၢ်န့ၣ်ထံၣ်ထီၣ်ဝဲထံကျိတဘိန့ၣ်ဘျီန့ၣ် ပှၤကၠီပှၢ်န့ၣ်စံၣ်လီၤတဲဝဲ ကၠီပှၢ်န့ၣ်ဖဲစံၣ်ဆၢကတီၢ်န့ၣ်နီၤ ဒ့ၣ်ဖုတဲဝဲ ဒ့ၣ်ဖုလၢအမဲာ်ညါ ဒ့ၣ်စံၣ်ဖၠးအမဲာ်ညါန့ၣ်နီၤ လီၤဂာ်ဒ်သိးပှၤနံၤဒီဒူၣ်ဒီထၢလီၤနီၤ ပှၤနံၤဒီဘၣ်ဒီဒူၣ်ဒီထၢတဲဝဲ. ဝံၣ်ကၠီပှၢ်ကနၣ်ဝဲတၢ်ဂၤလိၤညါယွၤလဲၣ် ကၠီပှၢ်န့ၣ်စံၣ်လီၤတဲဝဲ စံၣ်စံၣ်စံၣ်ဒီးကါနၤတဲဝဲ. ကၠီပှၢ်န့ၣ်စံၣ်တလၢထီၣ်က့ၤတၢ်လီၢ်တီၤလီၤန့ၣ်နီၤ ကွၢ်ကၠိဃီၤလၢအယံၤန့ၣ်နၤ ထံၣ်ဝဲတဝီလီၢ်လံၤဖီဃးဖျၢၣ်တဲဝဲ. ထံၣ်ဝဲတဝီလီၢ်လံၤဖီဃးဖျၢၣ်န့ၣ်နီၤ တဝီလီၢ်လံၤဖီဃးဖျၢၣ်န့ၣ် ဖးယံာ်လံမးဒီး ပှၤတအိၣ်ဘၣ်လီၤမးနီၤ. အ့ဟ့ၣ်နၤ တဝီလီၢ်လံၤဖီဃးအိၣ်လံဖျၢၣ်နီၤ မ့ၢ်ပှၤကူပှၤကညီကအိၣ်ဘၣ်ဒီးနီၤ. အဝဲဒုးပျံၤဒီးပျံၤတသ့လၢၤဘၣ်နီၤ ကွၢ်ဒုးထံၣ်ဘၣ်တၢ်မျိုးမျိုးလီၤနီၤ. ကၠီပှၢ်န့ၣ်လီၤဝဲဖဲဒၣ်ဖဲဒဲ ပကတဲမးဒဲဝဲလဲၣ်နီၤ တဝီလီၢ်လံၤဖျၢၣ်န့ၣ်ဝဲ. ကၠီပှၢ်န့ၣ်လီၤဝဲကယီ ကယီ ကယီ ကယီလဲၤတုၤဝဲလီၤန့ၣ်နီၤ ပှၤထံၣ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ် ဂၤဃဲၤပဲတဲဝဲ. လီၤဂာ်ဒ်သိးပှၤဂံၢ်ပှၤဘါတအိၣ်ဘၣ်နီၤ လီၤဂာ်ဒ်သိးပှၤတအီၣ်ဘၣ်ကူ တအီၣ်ဘၣ်လၢလၢပှဲၤပှဲၤဘၣ်မးနီၤ. ကွၢ်က့ၤဝဲဖဲတဝီဖျၢၣ်န့ၣ် အကတီၢ်ထံးန့ၣ်နီၤ ပှၤမၤအီၣ်ဃုာ်မၤအီၣ်သံသ့ၣ်တဖၣ်န့ၣ် လီၤဂာ်ပှၤတမၤလီၤဘၣ်ဒုးဖးယံာ်လံတဲဝဲ. တဝီဖျၢၣ်ယလီၤခီလီၤ. တဝီဖျၢၣ်ဒီးဃ့ထါမးတဘၢဘၢ တၢ်လီၢ်ဒီးခဲထီၣ်လံနၤ. ပှၤဒူဖိတဝီဖိသ့ၣ်တဖၣ်ထံၣ်ယၤတဘၣ်န့ၣ်နၤ. ကၠီပှၢ်န့ၣ်နီၤ ခဲန့ၣ်လဲၤလီၤဝဲကယီ ကယီကယီလီၤန့ၣ်နၤ ပှၤကွၢ်ခိၣ်ကွၢ်ဃၢၤန့ၣ်တဲဝဲ. ဖဲတဝီကတီၢ်ထံးန့ၣ်နီၤ ပှၤသ့ၣ်တဖၣ်န့ၣ်တဲဝဲဒၣ် သူၣ်ဝဲနီၣ်ဂီၤတပိၢ်န့ၣ် တခိၣ်ခိၣ်ဒိၣ်မးနီၤ နီၣ်ဂီၤတပိၢ်န့ၣ် တခိၣ်ခိၣ်န့ၣ် ဘၣ်တဖီဟုတဖီဟုလဲၤလဲၤတဲဝဲ. တဘိဘိန့ၣ် ထဲခီမုၢ်န့ၣ်နီၤ ကၠီပှၢ်ကွၢ်ဝဲန့ၣ်နၤ လီၤဂာ်နီၣ်ဒီးပိၢ်သ့ၣ်တဖၣ်နီၤ ပှၤတကတဲာ်ကတီၤဘၣ် တဲဝဲတဝီဖျၢၣ်န့ၣ်နီၤ ဘၣ်ဃးလၢအဝဲသ့ၣ်သူၣ်အီၣ်တၢ်န့ၣ် အိၣ်ဃ့ထီကျီဒ်န့ၣ်လီၤတဲဝဲ ကၠီပှၢ်လဲၤလီၤန့ၣ်နီၤ ထံၣ်ဝဲဒၣ်လၢမုၢ်ဂၤတဂၤန့ၣ် မုၢ်ဂၤတဂၤဆ့ၣ်နီၤဝဲဃဲၤပဲာ် မဲာ်သၣ်ချံအိၣ်မးကိးကျိနီၤ ကၠီပှၢ်လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ဒီးတမ့ၢ်ဘၣ် မုၢ်ဂၤသုတဝီဖျၢၣ်ယလီၤလီၤ တဝီဒီးတဝီဒီးတၢ်တကတဲာ်ကတီၤတဝီလဲၣ် အိၣ်မးခဲယုၢ်တဲဝဲ တဲတဘၣ်ဘၣ်နၤဖိဒိၣ် ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤယၤတဲနီၤ သနာ်က့ပတဝီဖျၢၣ်ဒ်လဲၣ်ခီလဲၣ် တဲတဘၣ်ဘၣ်နီၤ သူၣ်အီၣ်ဘုသူၣ်အီၣ်ဟုတဲဝဲ ဖံးအီၣ်မၤအီၣ်တအီၣ်ဝဲဒၣ်လၢလၢပှဲၤပှဲၤဘၣ် ဒ်သိးပူၤကွံာ်ဘၣ်နၤတဲဝဲ ခဲန့ၣ်ဘျီန့ၣ် ကၠီပှၢ်ကၠီလါဖိန့ၣ် တဲထီၣ်က့ၤဝဲဒ်လဲၣ်န့ၣ် ဘၣ်ဒီးဒုးသးကွၢ်ဒုးဖျါကလီၤဂာ်ယါအံၤယၤ ဒီးသုတၢ်သူၣ်အီၣ်ဘုသူၣ်အီၣ်ဟုဒီးသူၣ်အီၣ်တၢ်ဒီးတမဲာ်လၢၤဒုးတၢ်သံဝဲသုနီၤ တၢ်သံတၢ်ပှၢ်ခဲဒုး နတဲတၢ်န့ၣ် ဘၣ်လၢလီၢ်ခံဒံး ဖိဒိၣ်နီၤ တၢ်သံတၢ်ပှၢ်ဒုးအိၣ်ထီၣ်ဒုးဒီဒူၣ်လံတဲဝဲ နာ်က့ဒုးမ့ၢ်မုၢ်ဂၤသ့ၣ်နီၤ အိၣ်တ့ၢ်က့ၤဒူပတဝီဖိနီၤ စးဂံၢ်စးဂံၢ်စးဂၤအံၤနီၤ မ့ၢ်ကသံကစံးစ့မီၢ်ဒုးတဲတဘၣ်ဘၣ်နၤဖိဒိၣ် မ့မ့ၢ်ဒ်န့ၣ်ကလဲၤထီၣ်အိၣ်ဘှံးအိၣ်သါကွၢ်ဖဲဟံၣ်ပူၤနီတတဲာ်တီၤဖိနၤဧၢ မုၢ်ဂၤဘၣ်ကသံဒီးနၤ သံလီၤသံလီၤဖိဒိၣ်တဲဝဲ ခဲန့ၣ်ဘျီန့ၣ် ကၠီပှၢ်န့ၣ်နီၤ လဲၤထီၣ်ဆ့ၣ်နီၤဖဲဟံၣ်ပူၤန့ၣ်ဃဲနီၤ ကွၢ်တၢ်ယၢ်ခီ ယၢ်ခီယၢ်ခီနၤ မၤတဘၣ်ဘၣ်ယၤဧၢ အိၣ်ဘှံးထံကထံၣ်ဒုးကဘၣ်က့ၤလီၤတဲဝဲ က့ၤတဂ့ၤသု နၤဖိဒိၣ်မ့ၢ်အိၣ်တကိးဝဲဘၣ်နီတနၤနီၤ ပှၤဒူဖိတဝီဖိသ့ၣ်တဖၣ်အံၤဒီး ဆၢမုၢ်လၢ်လၢပှၤဂၤဟဲမ့ၢ်နီၤ မ့ၢ်ဘၣ်သဂၢၢ်ဒီးပကပျီဒီးက့ၤ ပိာ်ကွၢ်နသုခံဒီးဒ်နီၤ အိၣ်တဝီဖျၢၣ်ဒုး လဲၤတဘၣ်က့ၤတဘၣ်နီတကၠိၢ်ဘၣ် ဝဲအိၣ်လီၤဒိသံဂီၤဖဲတဝီပူၤလီၤနီၤ ကၠီပှၢ်ကနၣ်ယၢ်ခီယၢ်ခီနီၤ မုၢ်ဂၤဒီးတဃဲၤပဲပၠးနီၤ လီၤဂာ်ဒ်သိးပှၤသံၣ်ပှၤသွံတၢ်အိၣ်ဆူၣ်အိၣ်ချ့တဂ့ၤဘၣ်တဲဝဲ ကၠီပှၢ်ဖးကၠီလါဖိန့ၣ် ကွၢ်ဝဲဒီးလီၤသးကညီၤလီၤယံၤနီၤ မၤတဘၣ်ဘၣ်နၤ ခဲန့ၣ်ကၠီပှၢ်ကၠီလါဖိန့ၣ်နီၤ အဝဲန့ၣ်နၤ သ့ၣ်ညါဘၣ်သဂၢၢ်တၢ်လၢညါနီၤ ဖုသးပှၢ်ဖံသးပှၢ်အပူၤကွံာ်လၢညါတဲပၠးအီၤယံၤနီၤ နထံၣ်ဝဲဒူတဝီမ့ၢ်လီၤဆီနီၤ နထံၣ်ဝဲတၢ်တမံၤဂ့ၤတမံၤမ့ၢ်လီၤဆီန့ၣ်နီၤ သနာ်က့န့ၣ် တဲဝဲဒၣ်နီၣ်ဂီၤတပိၢ်န့ၣ် ချီထီၣ်နီၤ လၢဝၣ်မီပူၤန့ၣ်တဲဝဲ နာ်က့သ့ၣ်န့ၣ်နီၤ ကၠီပှၢ်န့ၣ်နၤ တုၤလၢဝဲသ့ၣ်နီၣ်ဘၣ်တၢ်တခါအံၤဘျီန့ၣ် ခံမံၤတမံၤနီၤန့ၣ်နီၤ ကၠီၤက့ၣ်မုၣ်ကစၢ်တဂၤန့ၣ် အနီၢ်ကီၢ်န့ၣ် တၢ်က့ၤစၢပူၤဖျဲးအီၤလီၤမ့ၢ်နီၤ သနာ်က့န့ၣ် အဝဲန့ၣ်နၤ တပူၤဖျဲးတပူၤဖျဲးဒံးဘၣ်နီၤ ဝဲဘၣ်ကွၢ်ဆၢၣ်မဲာ်ဝဲပှၢ်တဘ့ၣ်နီၤ တၢ်လီၢ်ဆူၣ်တဲဝဲ ဝဲလဲၤတၢ်န့ၣ် ဖျိးဖးယံာ်လံနီၤ တမ့ၢ်လၢက့ၤလီၢ်ခံလၢၤဘၣ်တဲဝဲ အကစၢ်န့ၣ် တသ့ၣ်ညါလိာ်သးဘၣ်နီၤ ခဲအံၤလီၤကွၢ်ဃီၤဝဲမုၢ်ဂၤန့ၣ်ဘျါနၤ ကဲမုၢ်ဂၤမ့မ့ၢ်ဒ်ဒီးမၤတဘၣ်ဘၣ်နီၤ အဝဲတအီၣ်မ့ၤတအီထံဘၣ်ကၠိနီၤ သးဒုးသးအီၣ်ဝဲနီၣ်ဂီၤတပိၢ်ထံလီၤတဲဝဲ အံၤဟ့နၤ ဖိဒိၣ်နီၣ်ဂီၤတပိၢ်န့ၣ် မၤဘူးတဂ့ၤအိၣ်ဒၣ်ဝဲဖဲန့ၣ်တဲဝဲ ဘၣ်နီတမံၤဘၣ်နီၤ သးဝဲဒုးသးကဲပှၤဃုခးအီၣ်တၢ်ဖိနီၤ တအီၣ်ဘၣ်တအီတၢ်ဘၣ်နာ်က့သ့ၣ်န့ၣ်ဒီး ပဝဲပအီဝဲနီၣ်ဂီၤတပိၢ်ထံန့ၣ် ပသူၣ်ဆူၣ်သးဂ့ၤလီၤယၤတဲဝဲ ဖိဒိၣ်မ့မ့ၢ်ဒ်န့ၣ်နီၤ နီၣ်ဂီၤတပိၢ်ဒီးနမ့ၢ်ချီဒီးချီက့ၤမ့ၢ်ယံာ်ယီၤတဲဝဲ မၤဘူးဘူးဒီးမုၢ်ဂၤဟံၣ်တဂ့ၤနီၤ ကၠီပှၢ်န့ၣ်သ့ၣ်ညါဝဲလံနီၤ အဝဲဒုးပှၤနါဒုးလီၤတံၢ်လံနီၤ တိၢ်နီၣ်တၢ်ဒုးဘၣ်လၢပှၤဝံပှၤနါလဲၤလဲၤနၤ ကၠီပှၢ်န့ၣ်လဲၤဃီၤလၢနီၣ်ဂီၤတပိၢ်န့ၣ်နၤ ကၠီပှၢ်န့ၣ်ကျီန့ၢ်ဝဲနီၣ်ဂီၤတပိၢ်တခိၣ်တဲဝဲ အဝဲဘံးဘျဲးဝဲမူနီၢ်နီၢ်လီၤန့ၣ်နီၤ သဲဃၢၤကၠီဝဲလီၤန့ၣ် ကျီန့ၢ်ဝဲဝၣ်ကျုၢ်ဖးဒိၣ်တမီတဲဝဲ ကျီန့ၢ်ဝၣ်ကျုၢ်ဖးဒိၣ်တမီလီၤန့ၣ်နီၤ ကၠီပှၢ်န့ၣ် တဲဝဲဒၣ် အဝဲချီထီၣ်ဝဲနၤ နီၣ်ဂီၤတပိၢ်ထံလီၤတဲဝဲ ချီထီၣ်ဝဲနီၣ်ဂီၤတပိၢ်ထံလီၤန့ၣ် နၤတဲဝဲနၤ ပှၤဖဲပှၤဝံပှၤနါတဝီလၢန့ၣ် နၤတၢ်ကအံၣ်ကအုသီၣ်ထီၣ်လံတဲဝဲ မ့ၢ်မတၤဂၤမၤဆူးမၤဆါပှၤလဲၣ်နၤ ပှၤမ့ၢ်ကိၢ်အူကိၢ်ဖးဒီး ခိၣ်ဆါနၢ်ဆါယိၤ လူၤဃဲယီၢ်ဃဲဂၤလဲၣ်နီၤ တဲထီၣ်ဝဲဒၣ်ဒ်န့ၣ်လီၤ ကၠီပှၢ်န့ၣ်သ့ၣ်ညါဝဲလံ ကၠီပှၢ်န့ၣ်မၤကဲၤဒိၣ်ထီၣ်မ့ၣ်အူနၤ ဃိဝဲဒၣ်ဝၣ်မီတဲဝဲ ဃိတဃိ ဃိတဃိ ဃိတဃိနၤတဖျါဝဲနၤ မုၢ်ဂၤတဂၤန့ၣ် ညိလီၤဆီဆါဆ့ဒံလီၤ မုၢ်ဂၤန့ၣ်ဖဲညိလီၤဆီဆါဆ့ဒံကဆၢကတီၢ်န့ၣ်နီၤ ကၠီပှၢ်န့ၣ်နၤ ဖီထီၣ်ဝဲဒၣ်နီၣ်ဂီၤတပိၢ်န့ၣ်အထံန့ၣ်နီၤ ဘျၢၣ်န့ၢ်ဝဲ တ့ထီၣ်ဝဲဝၣ်ဒ်သိးနီၣ်တၢၤန့ၣ်နၤ မုၢ်ဂၤန့ၣ်ဟဲဘူးထီၣ်ဘူးထီၣ်ဘူးထီၣ် ကၠီပှၢ်န့ၣ်လူဝဲဒံး ကိးပသူကိးပတီၤတဲဝဲ ဝံလီၤဖဲန့ၣ်နီၤ ခးမတူာ်ခးမတံာ်နၤ အၢၣ်တဲဝဲ ပျံၤတၢ်ဖုးတၢ်က့ၤထီၣ် ကအံၣ်လၢဟံၣ်ပူၤန့ၣ် ပ့ၤခးကျဲခါနၤ ကၠီပှၢ်န့ၣ်သ့ၣ်ညါဝဲလံနီၤ ဝဲဒၣ်ပှၤနါလီၤတံၢ်လံနၤ အၢၣ် ကၠီပှၢ်န့ၣ်က့ၤထီၣ်လၢ ပကတဲမးနီၤ မုၢ်ဂၤဟံၣ်ပူၤလီၤန့ၣ်နၤ ပှၤမုၢ်ဂၤန့ၣ် ကအုမၤရူရူရူနီၤ ပှၤဘၣ်ဒီးဒုးမုၢ်ဆါခါနီၤ မ့ၢ်မုၢ်နၤခီဒုးဘၣ်ဒီးကလူၤဃိကၠီပှၢ်ဖးနးညါတဲဝဲ ကၠီပှၢ်ကၠီလါဖိန့ၣ်နီၤ ကရီပျံၤန့ၢ်ဝဲကျိဒီးထၢမီၤလီၤန့ၣ်နီၤ တံၤလီၤကျိတံၤလီၤဝၣ်လီၤနၤ ပှၤလူၤ လူဝဲဒၣ်ပှၤနါသ့ၣ်တဖၣ်အဟံၣ်န့ၣ်ဒီး နီၣ်ဂီၤတပိၢ်ထံတဲဝဲ လူၤလူၤဝဲနၤဧၢ တခွးဝံၤတခွး တခွးတခွးဝံၤ ပှၤနါသ့ၣ်တဖၣ်န့ၣ် ကိးပသူကိးပတီၤနီၤ ပျံၤတၢ်ဖုးတၢ်ကအုကၠီပှၢ်နၤတဲဝဲ ကၠီပှၢ်န့ၣ် ချီထီၣ်လူ ချီထီၣ်လူ ချီထီၣ်လူလီၤန့ၣ်နၤ ပှၤဖံးယၤမိၢ်တၢ်အိၣ်မးဘှ့ၣ်ယုၢ်တဲဝဲ ဖဲတၢ်အိၣ်ဘှ့ၣ်ယုၢ်အဆၢကတီၢ်န့ၣ်နီၤ ကၠီပှၢ်န့ၣ်သ့ၣ်ညါဝဲလံနီၤ အဝဲဒုးကဘၣ်မွဲလီၤတံၢ်လံနၤ ကၠီပှၢ်န့ၣ်နၤ ဖီၣ်ဒီးကျိဘုဘုတဲဝဲ လဲၤထီၣ်လၢမုၢ်ဂၤဟံၣ်ပူၤန့ၣ်တဲဝဲ လဲၤထီၣ်ဝဲကယီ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 လီၤန့ၣ်နီၤ ပှၤအုၣ်ထီၣ်ကါကွၢ်နီၤ ကွၢ်ဒ်မုၢ်ဂၤစုကံနီၢ်ခီကံနီၢ်လီၤဂာ် ပှၤလူအီၤဒီးထံချီဒီကပၢၤဒီကပၢၤတဲဝဲ, မဲာ်သၣ်အိၣ်မးဘှဲၣ်ကဒဲနီၤ မုၢ်ဂၤသံလီၤတဲဝဲ. ကၠီပှၢ်န့ၣ်တုၤလၢထံၣ်ထီၣ်ဝဲမုၢ်ဂၤသံလီၤန့ၣ် အဝဲဟံၣ်ခိၣ်ဟံၣ်ဃၢၤနာ်က့သ့ၣ်န့ၣ် ကဘၣ်ကဲထီၣ်သးကဲလီၤတံၢ်လံ မ့မ့ၢ်ပှၤနါဒီတဝီန့ၣ်မ့ၢ်နီၤ. ကၠီပှၢ်န့ၣ် ဟးအုၣ်ထီၣ်ကွၢ်ဝဲဒ်န့ၣ် ဖျၢၣ်ဘၣ်ဖျၢၣ်ဖျၢၣ်အလီၢ်န့ၣ် ထံၣ်ဝဲဘ့ၣ်လီၤဘျိးကုလီၤဘျိးတဲဝဲ. ထံၣ်ထီၣ်ဝဲပှၤဒူဖိတဝီသ့ၣ်တဖၣ်န့ၣ် ကဲထီၣ်သးဒ်န့ၣ်ကိးဂၤဒဲးလီၤနီၤ. အဝဲဒုးမၤတဘၣ်လၢၤဘၣ်နီၤ, အဝဲဒုးတကဘၣ်ဖျိးလီၤနီၤ, အဝဲဒုးမံတသ့လၢၤဘၣ်တဲဝဲ. ကၠီပှၢ်န့ၣ်မံတသ့ဘၣ်နာ်က့သ့ၣ်န့ၣ်နီၤ ကွၢ်ဝဲဒီးမုၢ်ဘၣ်လါဘၣ်န့ၣ်အီၤလံလၢအဂီၢ်န့ၣ်ဝဲ ထီၣ်ဝဲဖဲတဝီဖျၢၣ်န့ၣ်တၢ်ကတီၢ်ထံးန့ၣ်ဝဲ, ထီၣ်ဖဲပှၢ်အူလီၤဒီး ယၤဒုးပျိၢ်မတၤပျိၢ်အိၣ်က့ၤနီၤ ယၤဒိၣ်ခိၣ်သၣ်အီၣ်က့ၤဝဲဒ်လီၤတဲဝဲ, ဃိဘဲအီၣ်က့ၤဝဲမ့ၢ်နီၣ်တိၢ်ပျိၢ်ဧါနီၤ အီၣ်က့ၤဝဲဒ်န့ၣ်နၤ. ကၠီပှၢ်န့ၣ်နီၤ တ့ထီၣ်ဝဲဒၣ်ဒဲဖိကၠီလၢသ့ၣ်ခံန့ၣ်နၤ က့ၤလၢညါဒုးဖျိးလီၤဘၣ်နီၤ, မ့ၢ်ဖျိးနာ်က့သ့ၣ်ဒုး မ့ၢ်ကတုၤဖဲလဲၣ်တုၤဖဲလီၤဒုးတသ့ၣ်ညါလိာ်သးဘၣ် ကၠီပှၢ်န့ၣ်တဲဝဲ. ကၠီပှၢ်န့ၣ်ကွၢ်ကၠိတလၢာ်မဲာ်ဒီးပှၢ်လဲၤလဲၤကစၢၢ်ကလိလဲၤလဲၤတဲဝဲ, ကွၢ်ကၠိမုၢ်ထီဒီးပှၢ်လဲၤလဲၤကစၢၢ်ကလိလဲၤလဲၤနီၤ, အခိၣ်အဃၢၤန့ၣ် တဲဝဲဒၣ်အိၣ်ကဒဲ ကစၢၢ်ဒိၣ်ကလိသွါနီၤ သံဒိၣ်ပှၢ်ဒိၣ်ပူၤလီၤတဲဝဲ. ကၠီပှၢ်န့ၣ်ဆိကမိၣ်လိာ်သးယ့ၣ်နီၤ ပှၤတဘျီညါဒုးကျဲကတၢၢ်ဟုသးလၢာ်လံ, ဝဲမၤကယၤလၢတဲဘၣ်ဝဲနၤ, တအီၣ်မ့ၤတအီၣ်ဘၣ်ထံနၤဧၢ အီၣ်ကန့ၣ်သံဒိးဝၣ်ဒိးဝၣ်လၢ်လဲၤလဲၤဒုးထံးတဘၣ်လဲၣ်နၤ. ကၠီပှၢ်န့ၣ်သးဆူၣ်လီၤနီၤ ဟးဖျိးကျဲတၢ်ဝၣ်ကဒါမဲာ်နာ်က့သ့ၣ် ထံၣ်ဘၣ်တၢ်လီၤပျံၤလီၤဖုးနာ်က့န့ၣ်နီၤ ပှၤကညီတဂၤလၢတဒ်ပှဲၤထီၣ်ယ့ၣ်နၤတၢ်တဲဝဲ. တ့ထီၣ်ဒဲဖိကၠီန့ၣ် တနၤန့ၣ်မံလီၤနီၤ ဖဲကၠီပှၢ်မံဆၢကတီၢ်န့ၣ်နီၤ တၢ်ကလုၢ်သီၣ်ထီၣ်ဝဲတခါ တဲဝဲဖဲသ့ၣ်ခီၣ်ထံးန့ၣ်နၤ, ဖုလံ ဖုလံနၤ ပှၤကၠီပှၢ်န့ၣ်ကွၢ်ဒီးထံၣ်လၢဖုသးပှၢ်တဂၤတဲဝဲ. ထံၣ်ဝဲဖုသးပှၢ်တဂၤန့ၣ်နီၤ ပှၤကွၢ်ဒီးမိၢ်မိၢ်နီၢ်နီၢ်န့ၣ်နီၤ, လီၤဂာ်ဘၣ်ဖုသးပှၢ်တဂၤဃီလၢညါဝဲတိဝဲဒဲတၢတၢလၢာ်တဲဝဲ, တၢ်ကၠီဒီးအိးဆီကြီဖျၢၣ်တဲဝဲ. တၢ်ကၠီဒီးအိးဆီကြီဖျၢၣ်လီၤ ဒၢပျီဖုတဲဝဲခးနၤ, ခးဖုတဂ့ၤ ဖုဟဲကိးက့ၤတၢ်တဲဝဲဒၣ်, လၢတဝီပူၤဒီးတဘၣ်ယဲလဲၣ်, နလူဝဲညီနမတၤလဲၣ်တဲဝဲ ပှၤဘ့ၣ်လီၤဘျိးကုလီၤဘျိးလီၤလံ ပှၤသံဒီတဝီအံၤတဲဝဲ, ကံၣ်လီၤကံၣ်လီၤ လဲၤကွၢ်ကွၢ်တဘျီတဲဝဲ, အါ ကံၣ်လီၤဘၣ်ဖုဧၢ ခးနၤတဲဝဲ, အါ ခးလိာ်သးတဂ့ၤသၢဖုလံနၤ, ကၠီပှၢ်န့ၣ်သ့ၣ်ညါဝဲလၢပှၤနါလီၤနီၤ ကျိပာ်အိၣ်လီၤလံတဲဝဲ, ကျိပာ်အိၣ်န့ၣ်ကသ့ၣ်ဘၣ်နီတမံၤဘၣ်နၤ ပှၤကၠီပှၢ်န့ၣ်နၤ, ဘၣ်ဒီးတၢ်ပလီၢ်ပဒီက့ၤဒီးယ့ၣ်နီၤ အဝဲဝံပာ်ဝဲဒၣ်လၢဝၣ်မီပူၤန့ၣ်တဲဝဲ, နီၢ်ဂီၤတပိၢ်ထံအိၣ်တ့ၢ်ဒံးတဲဝဲ နီၢ်တပိၢ်ထံအိၣ်တ့ၢ်လီၤနၤ ကၠီပှၢ်န့ၣ် လီၤဝဲဒၣ်ဖဲ ဖုသးပှၢ်န့ၣ် ဃိၣ်သၣ်ဃံဒီး ဃိၣ်သၣ်ဃံဒီး နီၢ်တပိၢ်ထံန့ၣ်နီၤ, တကၠိဖုသးပှၢ်န့ၣ်ကိးပသူလံနီၤ, ဖုသးပှၢ်န့ၣ်ကိးပသူဒ်န့ၣ် ခးမတ့ခွံခွါသးန့ၣ်နၤ ဝံၣ်တကၠိအိးဆီကြီလီၤပ့ၤတဲဝဲ, ဖဲအိးဆီကြီလီၤပ့ၤဆၢကတီၢ်န့ၣ်နီၤ ကၠီပှၢ်န့ၣ် အဝဲပကတဲမးနီၤ မၤဘၣ်လိာ်သးမူနီၢ်နီၢ်န့ၣ်နၤ အိၣ်ခိးကွၢ်ဝဲဒ်နီၤ မ့ၢ်တၢ်လီၤတူၢ်လီၤဆီကအိၣ်မံၤဒီးဧါနၤ အိၣ်ခိး အိၣ်ခိး အိၣ်ခိးနၤ ပှၤဘူးထီၣ်လၢမုၢ်ဝီလီၤန့ၣ်နီၤ ပှၤကွၢ်လီၤဝဲဖုသးပှၢ်တဂၤန့ၣ် ဘ့ၣ်ဘျိးကုဘျိးတဲဝဲဒၣ်, ပကတဲမးနီၤ စုကံၣ်ထီၣ်ခီၣ်ကံၣ်ထီၣ်ဒ်သိးလူဝဲဒၣ်ပှၤသ့ၣ်တဖၣ်န့ၣ်နီၤ ဖဲတဝီပူၤန့ၣ်, ပှၤနါလဲၤလဲၤနၤ ပှၢ်တဘ့ၣ်, ကၠီပှၢ်န့ၣ်လီၤဝဲဒၣ်ဖဲသ့ၣ်ခီၣ်ထီးကယီ လီၤဝဲဒၣ်သ့ၣ်ခံန့ၣ်ဝဲ လီၤဝဲကယီ ကယီကယီတုၤဖဲသ့ၣ်ခီၣ်ထံးလီၤန့ၣ် ကွၢ်လီၤက့ၤဖုသးပှၢ်န့ၣ် တမၤဘူးလၢၤဘၣ် ကၠီပှၢ်န့ၣ်တစဲးလဲၤလီၤတဲဝဲ ကၠီပှၢ်န့ၣ်လဲၤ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 နီၤ ပှၤခီဂာ်က့ၤဝဲတၢ်လီၢ်တတီၤန့ၣ်လီၤန့ၣ်နီၤ ပှၤထံၣ်ဝဲလၢ ပကတဲမးဒ်သိးထံကျိဖးဒိၣ်ဒိၣ်တမံၤလၢ ဒိၣ်ဒိၣ်ထီထီဒီးယဲၢ်ဘၣ်တဲဝဲ, လၢတၢ်ဝၢ်ခီန့ၣ်နီၤ ထံၣ်ဝဲဒၣ်တၢ်ပိာ်မုၣ်တဂၤ တဲဝဲ တၢ်ဆ့ၣ်နီၤဒီးကုဖျၢၣ်ဃဲ တဲဝဲ, တၢ်ဆ့ၣ်နီၤကုဖျၢၣ်လီၤ အိၣ် ကၠီပှၢ်န့ၣ်ထံၣ်တဘၣ်လဲၣ်နၤ ကွၢ်ထံကွၢ်ဆးဝဲမူးမူးနီၢ်နီၢ်န့ၣ်နီၤ, အတၢ်လီၤဂာ်မးလၢကၠီၤက့ၣ်မုၣ်တဂၤန့ၣ်လဲၣ်နၤ ကၠီပှၢ်လဲၤဝဲဘူးဒီးဘူးဒီးဘူးဒီးနီၤ ကွၢ်ကၠိဝဲနၤ မၤသးထံကျိဝၢ်ခီဒီးမ့ၢ်ထံကျိဒိၣ်ဧါန့ၣ်နီၤ, ကၠီပှၢ်န့ၣ်ကွၢ်ဒီးဒီးကိာ်ပူၤအီၣ်မးယဲၢ်လီၤနၤ ဒီးကၠီၤက့ၣ်မုၣ်တဂၤဟးက့ၤတုၤလၢလံထံၣ်တဘၣ်န့ၣ်နၤ, ဒၢဖျီၣ်ဒ့မုၣ်တဲဝဲဒၣ်, အိၣ်ခိးနၤ, ကၠီအိၣ်ခိးနၤနီၤ အဝဲဒၣ်မၤစၢၤနၤဒုးအပတီၢ်တုၤထဲလီၤတဲဝဲ, သနာ်က့န့ၣ်အိၣ်ခိးနၤ တဲဝဲဒၣ်ပူၤဖျဲးလီၤနီၤ တလီၤဘၣ်သံဒီးဘၣ်နၤအံၤကၠီ, ခီဖျိလၢပလီၤကမၣ်နီၤ ခံဂၤပအဲၣ်ဘၣ်လီၤသ့ဒီးကဘၣ်အိၣ်ခိးနၤတဲဝဲ, မ့ၢ်ဧါဒီးဒ့မုၣ်နၤအံၤ, မ့ၢ်လီၤကၠီဧၢတဲဝဲ, ကၠီပှၢ်န့ၣ်နၤ ခီလီၤထံလံတဲဝဲ ခီလီၤထံလီၤန့ၣ်နီၤ ကၠီပှၢ်န့ၣ် က့ၤလၢထံကျိဝၢ်ခီတဲဝဲ က့ၤလၢထံကျိဝၢ်ခီဒီး ပာ်ထီၣ်ဝဲတၢ်ပိာ်မုၣ်အခံလီၤနၤ, ခဲန့ၣ်ကၠီပှၢ်န့ၣ် တဲထီၣ်တမ့ၢ်ဘၣ် ဒ့မုၣ်နၤတဂၤအံၤ နပိာ်အခံဒီး ဖဲဘၣ်က့ၤပိာ်လိာ်သးခံဒီး လီၤမၢ်န့ၣ် တၢ်ဘၢၣ်စၢၤတဲဝဲ, နာ်က့ဒီးထံၣ်ဧါဒီးဟးက့ၤထံၣ်န့ၣ် တၢ်အၢတၢ်သီတၢ်ဝံတၢ်နါလဲၤလဲၤထံၣ်ဧါတဘၣ်လဲၣ်နၤ, အဝဲဒုးသးဒုးသးဘၣ်သဂၢၢ်ဒုးတန့ၢ်ဘၣ်နီၤ သးဟး, သးဝဲသးမ့ၢ်ဒၣ်ပှၤခံကထၢတကလုာ်ဒီးယဲၢ်လီၤနီၤ သနာ်က့တထံၣ်သးဘၣ်တဲဝဲ, သနာ်က့လၢနၤန့ၣ် နဘၣ်သဂၢၢ်နကဘၣ်သဂၢၢ်လီၤနီၤ မၤစၢၤနၤဒုးသ့ဒၣ်တဝံၣ်တဝါလီၤ ကၠီမၤစၢၤနၤကတၢၢ်တၢၢ်တသ့ဘၣ်တဲဝဲ, အီ ဒ်န့ၣ်ဟီဧါ ကမ့ၢ်လီၤဧါနၤ မ့ၢ်လီၤတဲဝဲ, မၤတဘၣ်ဘၣ်မ့ၢ်ယံာ် က့ၤနၤလၢသးကစၢ်တဝီဒီးကျဲဖဲလဲၣ်, နတဝီဒုးကျဲအိၣ်ဖဲလီၤတဲဝဲ, ပိာ်ထီၣ်ဝဲတၢ်ပိာ်မုၣ်အခံလီၤတဲဝဲ ပိာ် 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 ပိာ်တဖျၢၣ်ဖိနၤ, ထံၣ်ဝဲတဝီဖးဒိၣ်လၢ တဲဝဲ ထံၣ်ဝဲတဝီဖးဒိၣ်လၢန့ၣ်နၤ ဝံၣ်ကၠီပှၢ်န့ၣ် ကိာ်ပူၤအီၣ်မးဒီးယ့ၢ်လီၤနီၤ. တဝီဖျၢၣ်ဒီး ယလီၤကလီ တဟဲဘၣ်နီတဘျီ လီၤဘီလီၤမုၢ်လီၤယ့ၢ်လီၤနၤ, ဒၢဖျီၣ်ဒ်မုၢ်တဲဝဲတဝီဖျၢၣ်အံၤနၤ, တဝီဖျၢၣ်သးတဝီဒီးယ့ၢ်လီၤယီၤဧၢ တဲဝဲဒၣ် သနာ်က့ဒီးက့ၤအိၣ်ဘှံးအိၣ်သါလၢသးဖံဟံၣ်န့ၣ်တဲဝဲ, သးဖံဟံၣ်န့ၣ် ဟံၣ်ဒိၣ်ကျိၤသွါလီၤတဲဝဲ. ခဲလီၤနမၤတဘၣ်ဘၣ် ပိာ်ထီၣ်ဝဲတၢ်ပိာ်မုၣ်အခံန့ၣ်ဝဲ, ပိာ် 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 ပိာ်ထီၣ်တၢ်ပိာ်မုၣ်အခံတဖျၢၣ်ဖိလီၤနီၤ. ပှၤက့ၤလီၤတုၤဝဲတဝီကတီၢ်ထံးလီၤ တၢ်ပိာ်မုၣ်အက့ၤလၢအဖံန့ၣ်တဲဝဲ. တၢ်ပိာ်မုၣ်အက့ၤလၢအဖံလီၤန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် တၢ်ကွၢ်ထံဝဲသ့ၣ်တဂၤ တဂၤတဂၤတဲဝဲ, မ့ၢ်ကၠီပှၢ်တဂၤအံၤနီၤ ထံၣ်ယါတဘၣ်လၢၤဘၣ်နၤ, အုၣ်ဒီးတိၢ်မးတဝီသ့ၣ်တဖၣ်ဒီး လၢဃၣ်ဃၢၤသ့ၣ်တဖၣ်ဒီး တဝီလီၢ်လံၤဖီဃာ်လၢာ်လံနီၤ, တိၢ်ဒၣ်တဝီလၢဒီးတဝီလီၤဘီလီၤမုၢ်မးယ့ၢ်လီၤနၤ, မ့ၢ်တၢ်ကဲထီၣ်သးတမံၤမံၤဧါဒီး တဲထီၣ်ဝဲဒ့မုၣ်ဖိတဂၤန့ၣ် ဒ့မုၣ်ဧၢ ပိာ်နခံဘိဧါ ကၠီတဲ တၢ်အံၤခဲကီးကဲထီၣ်သးမံၤမံၤဒီး တၢ်လီၢ်တီၤဒုးတဘၣ်နီတမံၤလၢၤဘၣ် ကၠီတဲဝဲ. ခဲန့ၣ်ကၠီပှၢ်န့ၣ်လီၤတုၤဝဲလီၤဖဲ ပကတဲမးနီၤ, တၢ်ပိာ်မုၣ်အဖံခီၣ်ထံးလီၤထီဝဲန့ၣ်နၤ, ဧၢဖံ, ဧၢဖံနၤ, အီၣ်ဝံၤလၢအဖံတဲဝဲ, အီၣ်ဝံၤလံမုၢ်, ဖံလံၤမုၣ်ဒီးဖျီၣ်နာ်က့ၤကိးဒီးဖံလံၤခွါတဂၤတဲဝဲ, တၢ်တဂၤန့ၣ်လံၤခွါဟဲဖံတဲဝဲ, အိ မ့ၢ်ဧါဒီး မ့ၢ်လီၤတဲဝဲ. ခဲလီၤန့ၣ်ဘၣ်တဲလၢဖုၣ်န့ၣ်နီၤ ပှၤဖံသးပှၢ်တဂၤန့ၣ်နၤ သူၣ်ခုသးခုဒီးယံၤတဲဝဲ တၢ်က့ၤကိးန့ၣ်လံၤခွါတဂၤနၤ ကၠီပှၢ်န့ၣ်ထံၣ်အါတဘၣ်ဘၣ်နၤ, ဒီးထီၣ်ဒီးမိၢ်ဒီးကျိဒီးဝၣ်ဒီးနီၤ, တၢ်ပိာ်မုၣ်အက့ၤတုၤလီၤန့ၣ်နၤ ကနၣ်ဒီး မုၢ်ဒုးဘၣ်နီၣ်ကယီယီလံနီၤ, ဖီအီၣ်တံၤအီၣ်ဂုာ်ဝဲကၠီပှၢ်တၢ်န့ၣ် ကျီကျါကျီကျါနၤ. တကၠိၢ်လီၤန့ၣ်နီၤ မုၣ်ကနီၤဖိသၣ်ခွါဒီဒူၣ်ဒီထၢနီၤ ဟဲထီၣ်ဒ်န့ၣ် တဂၤဒိၣ်တၢ်ဂ့ၤမးတဲဝဲ, ကိးထီၣ်ကၠိန့ၣ်နၤ, နီၢ်သ့ၣ်ဖီ, နီၢ်သ့ၣ်ဖီနၤ, ဒီးဘၣ်လီၤ အဝဲဒုးကဘၣ်မၤဂ့ၤမၤဝါနၤလီၤသုနီၤ, ဘၣ်မၤဂ့ၤမၤဝါယၤဆၢကတီၢ်ဘၣ်လံတဲဝဲ, မ့မ့ၢ်ဒ်ဒီးမၤတဘၣ်ဘၣ်နီၤ အံၤ ပကလဲၤထီၣ်အိၣ်တကိးနၤတဲဝဲ, လဲၤထီၣ်အိၣ်တကိးန့ၣ်, ဝံၣ်မုၣ်ကနီၤဖိသၣ်ခွါလဲၤလဲၤနၤဧၢ လဲၤထီၣ်ဆ့ၣ်နီၤဝဲဟံၣ်ပူၤန့ၣ် ကျီကျါကျီကျါကျီကျါနၤ, ဝံၣ်ကၠီပှၢ်န့ၣ်ဆိကမိၣ်လီၢ်ခံရီနီၤ, တကၠိၢ်ဝဲလၢကျါတဂၤန့ၣ်နီၤ ဘၣ်ကျီမုၣ်ကနီၤဖိသၣ်ခွါခိၣ်ဧါ တဲတဘၣ်ဘၣ်တဲဝဲ. တဲထီၣ်ဝဲကၠီပှၢ်ဒ်လဲၣ်န့ၣ်နၤ ပှၤတမ့ၢ်ဘၣ်နၤခွါတဲဝဲ သနာ်က့တမၤတဘၣ်ဘၣ်နီၤ, တၢ်ပိာ်မုၣ်ဂၤအံၤနီၤ ဒ်သိးနၤဒ်သိးပလုၢ်ပလၢ်အိၣ်အသိးန့ၣ်နီၤ ပကဘၣ်မၤဂ့ၤမၤဝါနၤလီၤတဲဝဲ. ဒီးမၤဂ့ၤမၤဝါနာ်က့သ့ၣ်သ့လီၤနီၤ မၤတဘၣ်ဘၣ်တၢ်အၢၣ်လီၤအီလီၤဘၣ်သးဝံၤလံ, ပိာ်ခွါန့ၣ်ကဘၣ်အိၣ်ယၤန့ၣ် တထံၣ်တထံၣ်လီၤတဲဝဲ. စးထီၣ်ဖဲန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ဒီးတၢ်ပိာ်မုၣ်န့ၣ် ဖီမ့ၤဖီထံမတၤနီၤ မံလၢာ်လီၤဒီး မုၣ်ကနီၤဖိသၣ်ခွါခိၣ်န့ၣ် တဲထီၣ်ဝဲကဲ ခွါမုၣ်ဧၢ ခွါမုၣ်နီၢ်သ့ၣ်ဖီတဲဝဲ, ခဲမဟါကမၣ်နီၤ, စံၣ်လီၤလီၤတဲဝဲ စံၣ်လီၤကျီကျါကျီကျါနၤ မုၣ်ကနီၤဖိသၣ်ခွါခိၣ်န့ၣ်လီၤမၢ်လီၤတဲဝဲ. လီၤမၢ်လီၤဒီး ကွၢ်စံၣ်ဝဲတဝီခိၣ်တဝီဃၢၤဝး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 ဒီး ထံၣ်ဝဲဒၣ်ပှၤကူပှၤကညီလ့လိၤလ့ထီၣ်နီၤ, အိၣ်ဝဲဒ်သိးထိၣ်ဖိဆီဖိနီၤ ဒ်သိးတဝီယိယိမုၢ်ဆ့ၣ်မုၢ်ဂီၤလီၤတဲဝဲ. ကၠီပှၢ်န့ၣ်ဆိကမိၣ်ဝဲ မ့ၢ်လီၤတဝီမုၢ်ဆ့ၣ်မုၢ်ဂီၤဧါ ဒီးတဲတဘၣ်ဘၣ်ဒီးနီၤ ကၠီက့ၣ်မုၣ်တဂၤတဲယၤလီၤမး ကဲကၠီက့ၣ်မုၣ်နီၤ ခဲအံၤဒီးတၢ်အံၤဒီး ဆလထံးတဘၣ်လဲၣ် အိၣ်ဒီးတဝီဖးဒိၣ်မုၢ်နီၢ်ဒီး ခဲန့ၣ်ကၠီပှၢ်န့ၣ်နၤ အီၣ်မ့ၤအီထံလီၤနီၤ အီၣ်မ့ၤအီထံမတၤမံလၢာ်လီၤန့ၣ်နၤ, မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤတၢ်န့ၣ်မ့ၤစူၣ်ထီၣ်ဧါ တဲတဘၣ်ဘၣ်တဲဝဲ. ခဲန့ၣ်နၢ်ကုလဲၣ်တယၢၢ် တယၢၢ် တယၢၢ် တယၢၢ်နီၤ မ့ၤဂၤအီၣ်ဒုးမ့ၢ်တၢ်မံတၢ်ဂဲၤဂၤအိၣ်ဖဲလဲၣ် တဲတဘၣ်ဘၣ်နၤ. ခဲန့ၣ်တဲထီၣ်ဝဲတၢ်ပိာ်မုၣ်တဂၤန့ၣ်နၤ, တမ့ၢ်ဘၣ်နၤ ဒ့မုၣ်ဖံတဲဝဲ သးကမံနမီၤတဲဝဲဒၣ် သနာ်က့ဒီးဆၢကတီၢ်မ့ၢ်ဘၣ်ဒီးကိးဂဲၤထၢၣ်ယၤအီၤတဲဝဲ. ဆၢကတီၢ်မ့ၢ်ဘၣ်ဒီးကိးဂဲၤထၢၣ်ဒၣ်ဝဲနၤဖံလံ. ဒီးကၠီတဲဝဲ ဆၢကတီၢ်မ့ၢ်ဘၣ်ဒီးကိးဂဲၤထၢၣ်နၤတဲဝဲ. ကၠီပှၢ်န့ၣ် တီၢ်လီၤဒီးမံတခၢၣ်ဝဲအကျိဒီးထၢၣ်န့ၣ်မံလီၤတဲဝဲ. ကၠီပှၢ်န့ၣ်မံ မံ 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 မံနၤ ပှၤမ့ၢ်ပှဲၤနၣ်ရံၣ်ပှဲၤနၣ်ဖီဒီးတဲတဘၣ်ဘၣ်နၤဧၢ, နၢ်ဟူလၢတပုၢ်တပျၢ်သီၣ်လီၤလံတဲဝဲ. နၢ်ဟူဒီးတပုၢ်တပျၢ်သီၣ်လီၤ ကၠီပှၢ်န့ၣ်ဂဲၤထၢၣ်ရီၤနၤ အုၣ်ဒီးကၠီပှၢ်လိၤန့ၣ် အိၣ်ဒီးဆံးဂၤကညီပျိၢ်ဖးထီတဘ့ၣ်တဲဝဲ. လီၤဂာ်ပှၤဖၢၣ်န့ၣ် ခိၣ်သၣ်ဃံကနၤတဲဝဲ. နာ်က့သ့ၣ်န့ၣ် တၢ်ပိာ်မုၣ်ဂၤန့ၣ် ကးဒီးဆ့မိၢ်ဝဲဖးထီတဘ့ၣ်လီၤယ့ၤဒီး သနာ်က့ကွၢ်လီၤဝဲဒၣ်လၢအမဲာ်ညါန့ၣ်နီၤ ပှၤပာ်လီၤဝဲဒီးဆီညၣ်ချီတခွးတဲဝဲ. ပှၤပာ်ဒီးဆီညၣ်ချီတခွးန့ၣ်နၤ ပှၢ်ဒီးလုၢ်ဖိဒီးနီၢ်ဒိကွၢ်နၤဧၢ မ့ၢ်တကွံသၣ်မ့ၢ်တီၤတဲတဘၣ်အီၤတဲဝဲ. ခဲန့ၣ်လၢအကျါတဂၤန့ၣ်နီၤ သးပှၢ်ကတၢၢ်လီၤတဲဝဲ အီၣ်ဒီးမီၤကျိဆၢဖးဒိၣ်ဖျၢၣ်တဲဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နီၤ ကွၢ်လီၤဝဲကၠီပှၢ်န့ၣ်နၤ ဖုလံ အဝဲဒၣ်မၤတဘၣ်ဘၣ်နီၤ ဒ်သိးပတဝီလုၢ်အလၢ်အိၣ်ဝဲအသိးဒုးကဘၣ်မၤဝံၤမၤစ့က့ၤလီၤနီၤ. ခဲကိးဒီးပျံၤတၢ်ဖုးတၢ်ဒိၣ်မးနီၤ မ့ၢ်နမၤဝံၤမၤတဲာ်က့ၤဝဲ လဲၤသးမ့ၢ်ဘျ့စီဒီး ခဲကိးဘီသူၣ်ခဲလီၤအီၣ်ဘၣ်ဖုးပှၤကညီလၢတဝီပူၤဒီးနၤဖုလံတဲဝဲ. ဝံၣ်ကၠီပှၢ်န့ၣ်ယၤတဘၣ်လဲၣ် မ့ၢ်ကီးသးအီၣ်မ့ၤဝံၤသးမံဒီးခဲတလၢ သးဆ့ကၤလၢအသီတဘ့ၣ်နီၤ ခိၣ်ဖျၢၣ်လၢအသီတဘ့ၣ်တယၤတဘၣ်လဲၣ်နၤ. မၤတဘၣ်ဘၣ်ကၠီပှၢ်န့ၣ်နၤ ဖုသးပှၢ်န့ၣ်ဟံးန့ၢ်စုလီၤန့ၣ်နီၤ မၢအဝဲဖီၣ်ထီၣ်ဝဲတၢ်ပိာ်မုၣ်အစုန့ၣ်ဝဲ တၢ်ပိာ်မုၣ်န့ၣ်နၤ ဖီၣ်ထီၣ်ဝဲကၠီပှၢ်စုယဲတဲဝဲ. စးထီၣ်ဖဲလီၤန့ၣ်နီၤ ပှၤကံန့ၢ်ဝဲသ့ၣ်စုလံတဲဝဲ. ပှၤကံန့ၢ်ဝဲသ့ၣ်စုမတၤဝံၤလၢာ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ခဲတၢ်နံၤန့ၣ် ပှၤမၤဝံၤမၤတဲာ်န့ၢ်ဝဲသ့ၣ်ဝံၤလီၤန့ၣ်နီၤ ပှၤနီလီၤဝဲသ့ၣ်ဖဲဒုးလီၤန့ၣ်ဝံၤနီၤ, ပှၤနီလီၤဝဲသ့ၣ်ဖဲဒုးလီၤန့ၣ် ဘၣ်တဲလၢအဖုၣ်န့ၣ်နီၤ, ကၠီပှၢ်န့ၣ်နီၤ ထီၣ်ပှၢ်ဝဲဒီး ပကတဲမးနီၤ တၢ်ပိာ်မုၣ်ဂၤန့ၣ်လီၤနီၤ, နီၢ်သ့ၣ်ဖီန့ၣ်တဲဝဲ ထီၣ်ပှၢ်မတၤဝံၤလၢာ်လီၤန့ၣ်တဲဝဲ, ကၠီပှၢ်န့ၣ်က့ၤနီၣ်ထီၣ်က့ၤသးလၢ မုၢ်ဝါလီၤန့ၣ်နီၤ, အုၣ်ဒီးထံၣ်ယၤတဘၣ်လီၤဒၣ်အံၤ, ကၠီပှၢ်န့ၣ် တဲဝဲဒၣ်နီၤ အလိၤန့ၣ် တဲဝဲဒၣ် အိၣ်ကန့ၣ် တၢ်ကမှံတၢ်ကမီၤ တဲဝဲ, အစုဒ့ကီၤလိၤန့ၣ်နီၤ အိၣ်ဒီးစးလီၢ်လံၤဖီဃးတဲဝဲ, အိၣ်ဒီးမတၤလဲၣ်တဲတဘၣ်ဘၣ်တဲဝဲ, သနာ်က့စးလီၢ်လံၤဖီဃးကျၢ်လၢာ်လံ တဲဝဲနီၤ, ဖဲမနၤကပကတဲမးနီၤ အဝဲဖီၣ်ဝဲတၢ်ပိာ်မုၣ်အစုန့ၣ် တဲဝဲဒၣ်, သနာ်က့န့ၣ်နီၤ မတၤဒုလဲၣ်တဲတဘၣ်အီၤတဲဒၣ် အိၣ်န့ၣ် ပကတဲမးဒီးသီၣ်ယဲၤတဲဝဲ ဒ်သိးပကတဲမးတၢ်ကမှံကမီၤလဲၣ်လဲၣ်တဲဝဲ, နာ်က့ဖဲကိာ်ပူၤနီၤ အီၣ်ဝဲမနၤကဆီညၣ်တဲဝဲ အီၣ်မ့ၤတီၤသ့ၣ်တဖၣ်န့ၣ် တဲဝဲဒၣ်, အကိာ်ပူၤန့ၣ်အိၣ်ကန့ၣ် ဟီၣ်ခိၣ်ကပဲာ်နၤ အိၣ်ကန့ၣ်မဲာ်လဲၣ်လဲၣ်တဲဝဲ, ပှၤကၠီပှၢ်န့ၣ် နဂဲၤထၢၣ်မၤရီနၤ, ဝဲကွၢ်က့ၤဝဲအထၢၣ်အမိၢ်န့ၣ် တဲဝဲဒၣ် ကျိဖိဝၣ်ဖိတပာ်လီၤဘၣ် ထၢၣ်ဖိမိၢ်တပာ်လီၤဘၣ်တဲဝဲ, အ့ၣ်ဟ့ၣ်နၤတုၤဖဲလဲၣ်နီၤ အဝဲလူၤကွၢ်က့ၤယၢ်ခီ ယၢ်ခီ ယၢ်ခီနီၤ, တၢ်သးတုၤလၢသးတဝီကတီၢ်ထံးလံမုၢ်ဒၣ်အံၤ, ထံကျိတဘိအံၤကွၢ်နီၣ်ဝဲဘၣ်နီၤ, ထံကျိတဘိလၢညါ ယဃုအီၣ်ဃုအီၣ်ညၣ်မးမးလီၤနၤ, အ့ၣ် တၢ်ခါဒုးလိၤညါလီၤဝဲ လိၤညါလီၤဝဲနၤ ပှၤကၠီပှၢ်န့ၣ် ပျံၤတၢ်ဒိၣ်အီၤလံတဲဝဲ, ကၠီပှၢ်န့ၣ်ကွၢ်လီၤလိၤန့ၣ်နီၤ ထဲကူညါမတၤဆ့ကၤညါဘျီတဲဝဲ, အါ က့ၤထီၣ်ဝဲလၢတၢ်တကွဲးအံၤနၤ ကၠီပှၢ်န့ၣ် နက့ၤကူထံလံတဲဝဲ, ထံကျိတဘိန့ၣ် ဒိၣ်ဒီးယိၣ်ဘၣ်နီၤ ကူလီၤတဲဝဲ ကူ ကူ ကူနီၤ, ကၠီပှၢ်န့ၣ်ကူထံတဖျၢၣ်လီၤန့ၣ်နီၤ ပှၤနၢ်ဟူလၢပှၤဒူဖိတဝီဖိနီၤ ပှၤဒူဖိတဝီန့ၣ် ကိးပသူဒီးတဲဝဲ တဝီသးပှၢ်နီၤ, တဝီသးပှၢ်, လ့လ့လ့ ကၠီပှၢ် ကၠီပှၢ် တၢ်တဂၤအံၤ ဟံးဒီးကလီၤ, ပှၢ်လ့လ့တဲဝဲ, ပှၢ်ပှၤသ့ၣ်တဖၣ်န့ၣ် ဟဲလီၤဝဲထိတဲဝဲ လီၤဝဲထိန့ၣ်နီၤ ကၠီပှၢ်ကွၢ်ဒီးထံဝဲန့ၣ်တဲဝဲ, ဒီးဖျီတဲဝဲ, လ့လ့ပှၢ်လ့ ဒီးဟးဃုပသ့ၣ်နၤဒီဒီနွံတထံၣ်နၤဘၣ် နလဲၤတုၤက့ၤဘီမုၢ်ဖဲလဲၣ်တဲဝဲ, အီၤတမ့ၢ်ဘၣ်တၢ်အံၤ ပှ့ၤဒီးတၢ်မၤသးတယၤခဲထံးတဘၣ်လဲၣ်နၤ လီၤဂာ်သတူၢ်ကလာ်န့ၣ်တဲဝဲ, တမ့ၢ်ဘၣ်တမ့ၢ်ဘၣ် ဟးက့ၤထီၣ်လၢထိဝံၤတဲဝဲ, ကၠီပှၢ်န့ၣ်ကဘၣ်က့ၤပိာ်ထီၣ်ထံဒီးနီၤ ပိာ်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 နၤ ပှၤက့ၤပိာ်ထံဘျီနၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, ကၠီပှၢ်န့ၣ်က့ၤထီၣ်တုၤဝဲထိလီၤန့ၣ်နၤ, တကၠိတဝီသးပှၢ်ဒီးပှၤသ့ၣ်တဖၣ်လီၢ်ခံဟဲလီၤတုၤထီၣ်ယံလီၤနၤ, ပှၤဒူဖိတဝီသ့ၣ်တဖၣ်န့ၣ် တဲထီၣ်ဝဲန့ၣ်ဒီး ဖျီပှၢ်တဲဒၣ်အံၤ လီၤမၢ်ဒီဒီနွံနၤ တထံၣ်လၢ နၤလၢၤဘၣ်နၤဧၢ တဲဝဲဒၣ် သနာ်က့န့ၣ် ဟးဃုနၤဘၣ်ကိၢ်ဘၣ်ဂီၤဒီးက့ၤနီၤ, ဒီးနထၢၣ်နမိၢ်နတီၢ်ပျိၢ်နကျိနဝၣ်ဘီတဲဝဲ, အီၤ တဲတဘၣ်ဘၣ်နၤ ထၢၣ်မိၢ်တီၢ်ပျိၢ်ကျိဝၣ်ဒုးမ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်တဲဝဲ, အီၤ အဝဲအံၤ ကၠီပှၢ်န့ၣ်နၤ ဆိကမိၣ်တၢ်ကယီကယီကယီနီၤ ကွၢ်ခိၣ်ကွၢ်နၢ်နၤဧၢနီၤ ထံၣ်ယၤတၢ်တဘၣ်ဘၣ်နၤ, အါ တၢ်ခါဒုးမၤတဘၣ်ဘၣ်နၤ တဝီသးပှၢ်နီၤ ကၠီပှၢ်န့ၣ် စးထီၣ်တဲပၠးဝဲဘၣ်ဃးလၢတၢ်ကဲထီၣ်သးနီၤ, ဖဲခီလီၤဝဲပှၢ်တဘ့ၣ်န့ၣ်နၤ ဖဲလူၤဝဲဒၣ်တၤဟိဒုန့ၣ်မ့ၢ်နီၤ, ဖဲအခီၣ်တပျၢ်န့ၣ် တဲဝဲဒၣ်ဖဲအဝဲလီၤဃံၤတနီၣ်သူၣ်နီၣ်သးဘၣ်န့ၣ် တဲဝဲတၢ်ကဲထီၣ်သး ကၠီပှၢ်န့ၣ်တဲပၠးဝဲတတီၤဘၣ်တတီၤတဆီဘၣ်တဆီနီၤ တၢ်ကဲထီၣ်သးဒ်န့ၣ်လီၤန့ၣ်နၤ ပှ့ၤပှၤဒူဖိတဝီ ဒီးတဝီသူၣ်က့သးပှၢ်န့ၣ် ကိးပူၤအီၤမးဒီးယ့ၢ်လီၤနီၤ, ဒီးဖျီပှၢ်ဒၣ်အံၤ နဆံကူၣ်ဆံကညါလၢာ်လံမုၢ်နီၤ, ဒီးဖျီနၤတဂၤအံၤ နစုဒီးအိၣ်ကနဲ စးကူၣ်စးကျီစးအုၣ်သံကျၣ်သံလဲၤလဲၤထံၣ်တဘၣ်န့ၣ်နၤ, ဝံၣ်ကၠီပှၢ်န့ၣ်ကွၢ်လီၤဝဲနီၤ အစုလိၤအိၣ်ဒီးစးသ့ၣ်တဖၣ်န့ၣ် တဲဝဲဒၣ်, အဝဲန့ၣ်ဖ့တဲာ်က့ၤဝဲနီၤ မၤတဲာ်က့ၤဝဲပျီတဲဝဲ ပှၤခံဘျီဒီးက့ၤဃီၤဝဲဒၣ်ထံကျိဝၣ်ခီန့ၣ်နီၤ, က့ၤဃီၤတုၤဝဲထံကျိဝၣ်ခီန့ၣ် ထီၣ်ဝဲဒၣ်ဖဲပကတဲမးကၢၢ်ခိၣ်န့ၣ် ကၢတံၢ်ဝဲထိမတၤဝံၤလၢာ်လီၤဒီး က့ၤဝဲလၢတဝီန့ၣ်လီၤနီၤ, က့ၤတုၤဝဲတဝီလီၤ ဝံၣ်ပှၤဒူဖိတဝီဟဲကွၢ်ထံကွၢ်ဖိဝဲကၠီပှၢ်န့ၣ်နီၤ, သံကွၢ်သံဒိးထီၣ်ဝဲကၠီပှၢ်တဂၤဂၤဒီး ကၠီပှၢ်တဲပၠးဝဲဒ်န့ၣ်လီၤနီၤ, ပှၤလၢခံဒီးတဝီသးပှၢ်န့ၣ်နၤသ့ၣ်ညါဝဲလံနီၤ, ပှၢ်တဘ့ၣ်န့ၣ် ကိးဒၣ်မံၤလၢပှၢ်ဝၣ်ဖျိးနီၤ ပှၢ်ဝၣ်ဖျိးမၤကဒါဝဲမဲာ်နီၤ ဒုးထံၣ်ပှၤညီဘၣ်ဃးလၢတၢ်လီၤကမၢကမၣ်ဒီးတၢ်လီၤပျံၤတဲဝဲ, စးထီၣ်ဖဲန့ၣ်နီၤ ကၠီပှၢ်န့ၣ်နီၤ ဃုအီၣ်ဃုအီတၢ်လီၢ်လၢအယံၤအယံၤဒီးတဘူၣ်လီၤယံၤလၢၤဘၣ်တဲဝဲ, အိၣ်ဝဲဒူအိၣ်ဝဲတဝီမၤနၢ်စံၣ်မၤနၢ်စူၤအီၣ်ဒ်လီၤနီၤ, ပှၤဒူဖိတဝီသ့ၣ်တုၤလၢထံၣ်ဘၣ်ဝဲကၠီပှၢ်တဲပၠးဝဲတၢ်ကဲထီၣ်သးဒ်န့ၣ် တဲဝဲဒၣ် သနာ်က့ပှၤဒူဖိတဝီဘၣ်ဃးလၢတၢ်လီၢ်တီၤန့ၣ်နီၤ ပှၤတလဲၤနီတဂၤလၢၤဘၣ်တဲဝဲ, ပှၤပာ်ကလီက့ၤဝဲဒ်လီၤနီၤ အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်နၤ ပှၤဖါတံၢ်အိၣ်တဂၤဒီးယ့ၢ်နၤ တဲဝဲ ဖါတံၢ်အိၣ်တဂၤန့ၣ်နၤ ပှၢ်မၤသးဒ်သိးတနာ်အီၣ်တၢ်ဒိၣ်ဒိၣ်ဘၣ်ဖဲတဝီပူၤန့ၣ် တဝီသးပှၢ်တဲပၠးအီၤ တနာ်အီၣ်တဝီသးပှၢ်ဘၣ်နီၤ ခဲန့ၣ်ကၠီပှၢ်ဒီးတဲပၠးအီၤနီၤ တနာ်အီၣ်ကၠီပှၢ်လၢၤဘၣ်. ပှၤဒူဖိတဝီတဲပြးပြးနီၤ တၢ်လီၢ်တီၤတၢ်လီၢ်ဆူၣ်နီၤ တၢ်လီၢ်တီၤန့ၣ် ပှၤထံၣ်ဝဲတၢ်လီၤကမၢကမၣ်ဒီးတၢ်လီၤပျံၤနီၤ တၢ်သ့ၣ်တဖၣ်န့ၣ် အိၣ်ဒီးကစူၤကစၢ်ဆူၣ်ဆူၣ်ကိၤကိၤလီၤ တဲဝဲ. နာ်က့သ့ၣ်န့ၣ် အဝဲတနာ်အီၣ်ဘၣ်နီၤ အဝဲတနာ်အီၣ်လီၤ မ့ၢ်ဘၣ်တဲလၢအဖုၣ်န့ၣ်နၤ တဲဝဲဘၣ်တနံၤနီၤ အဝဲလဲၤဃ့ဝဲ ပကတဲဘၣ်နီၤ တဝီသးပှၢ်ချံပျၢ်န့ၣ် တဲဝဲ တဝီသးပှၢ်ချံပျၢ်အဃိန့ၣ် ဒိၣ်ဒီးဒိၣ်ထီဒီးထီ စိၣ်ဒီးစိၣ်နီၤ ခဲန့ၣ်နၤ တဝီသးပှၢ်တဲထီၣ်ဝဲယ့ၣ် ဒိၣ်ဖု တၢ်လၢပှၢ်တဘ့ၣ်ဒုးတမ့ၢ်ပှၤကလီကလးဒုး ကတညီဘၣ် ကဘၣ်မ့ၢ်ပှၤကညီလၢအိၣ်ဒီးတၢ်သ့တၢ်ဘၣ်မူနီၢ်နီၢ်လီၤ. တၢ်ဘီသိၣ်ထံဘီသိၣ် တၢ်ခ့ယုၢ်ထံခ့ယုၢ်လီၤ တဲဝဲ. အလါတၢ်ဒိၣ်ဖုနၤတဂၤန့ၣ် ကွၢ်ဝဲဒ်အံၤ သးခီၣ်ကံၣ်ဒုၣ်အံၤနီၤ နကွၢ်ဒ်နီၤ, နဆဲးဒီးသးဆဲးနဆဲးဘူးဧါနၤတဲဝဲ. သးတၢ်ဒုးသးဆဲးယမုၢ်ခီၣ်ကံၣ်ဒုၣ်တဲဝဲ, သနာ်က့ဒုးပှၤတဲနၤမ့ၢ်န့ၢ်ဘၣ်ဒီးကွၢ်လၢနၤန့ၣ်တဲဝဲ. ဝဲကွၢ်ဝဲတဝီသးပှၢ်မဲာ်ဒီးနံၤအီၣ်ဝဲကမိၢ်ကမိၢ်ကမိၢ်နီၤ အကွၢ်တအိၣ်ဘၣ် နၤဒိၣ်ဖုနီၤ တၢ်သ့ၣ်တဖၣ်အံၤသးလဲၤခီဖျိဘၣ်ဘျဲလံတဲဝဲ. နလဲၤခီဖျိမ့ၢ်ဘျဲဒီး တြီနၤဒုးတြီနၤလဲၤလိၤလီၤနီၤ သနာ်က့ဒီးနမ့ၢ်ဘူၣ်သးလဲၤနလဲၤတဲဝဲ, သနာ်က့ဒုးမ့ၢ်ကဲထီၣ်သးမံၤမံၤဒီး ပာ်ဒ့ၣ်ပာ်ကမၣ်သးတဂ့ၤအီၤဒိၣ်ဖုတဲဝဲ. သးတပာ်ဒ့ၣ်ပာ်ကမၣ်နၤဘၣ် ဒိၣ်ဖုနၤ. ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ ပှၤတဂၤတနာ်အီၣ်ဝဲကၠီပှၢ်ဒီးပှၤဒူဖိတဝီတဝီသးပှၢ်ဘၣ်တဲဝဲ. တၢ်တနံၤန့ၣ်နီၤ ကတၢၢ်ကတဲာ်ကတီၤထီၣ်ဝဲဒၣ် ချံပျၢ်ဒီးချံန့ၣ်ဝဲဝံထီၣ်ဝဲဒီး မ့ၤဘူၣ်ထံဘူၣ်ဖျိးတဲဝဲ. ဖျီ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 နီၤ လဲၤတုၤဝဲဒၣ်ဖဲပှၤကၢတံၢ်ဃာ်ထိန့ၣ်တဲဝဲ လဲၤဖဲထံကျိဝၢ်ခီတပၤန့ၣ်တဲဝဲ. လဲၤတုၤဖဲထံကျိဝၢ်ခီတပၤန့ၣ်နီၤ လဲၤလီၤတဲဝဲ, လဲၤလဲၤလဲၤနီၤ ပှၤလဲၤဝဲတကုာ်လီၤန့ၣ်နီၤ ပှၤဝဲကွၢ်ကၠိဝဲလၢအယံၤန့ၣ်တဲဝဲ. ထံၣ်ဝဲဒၣ်ပျီမုၢ်လါဖးလဲၢ်တဘ့ၣ်နီၤ, ထံၣ်ဝဲပျီမုၢ်လါဖးလဲၢ်တဘ့ၣ်န့ၣ် ဝံၣ်တၢ်ဖိတၢ်လံၤလဲၣ်လဲၣ်နၤတဲဝဲ. ဘၣ်ဃးလၢပကတဲမးနီၤ အဝဲဒၣ် ဒ်သိးပဒဲသ့ၣ်တဲဝဲဒၣ် ဒ်သိးတၢ်ဃိတၢ်ဃီၤဘှါသံနီၤ, အီၣ်စူၤအီၣ်ဆၣ်ဖဲပျီမုၢ်လါတဘ့ၣ်န့ၣ်နီၤ, ပျီမုၢ်လါတဘ့ၣ်န့ၣ် လါတပှၢ်တၢၢ်န့ၣ် နီၣ်သ့ၣ်တဖၣ်ဂ့ၤမးတဲဝဲ. သနာ်က့ကွၢ်ကၠိလၢအယံၤဒုး နကဘၣ်လဲၤတဘၢၣ်စၢၤအိၣ်တစဲးဖိယံၤဒ်န့ၣ်မးနီၤ. တဝီသးပှၢ်လၢဃၢၤဝဲဒံးဟီမုၢ်နီၤ, တၢ်လီၢ်တၢ်ကျဲဒီးဒုး စးထီၣ်သးဒိၣ်အီၤဒုး ဟဲတုၤဟဲတုၤနီတဘျီဘၣ်နၤ. သနာ်က့ဒုး တၢ်လီၢ်တီၤဒုး တၢ်ဖိတၢ်လံၤနီၤ, ဘၣ်ဃးလၢတၢ်သးသမူနီၤ, ဒ်သိးနကလုၢ်အီၣ်သးသမူဃုခးအီၣ်တၢ်ဒုး တၢ်ဝဲဒုး ဃုခးအီၣ်တၢ်ဘိ ဃုခးအီၣ်တၢ်ဘၣ်နီၤ, အဝဲတဝီသးပှၢ်တြီသးနၤဧၢ. တဝီသးပှၢ်တဂၤ ဟတဲနၢ်စံၣ်နၢ်စူၤ ဟတဲကြီယၤကျိာ်လဲၣ်နၤတဲဝဲ. ဝဲဖံးထီၣ်ဝဲပျၢ်တဘိနီၤ, ဖံးထီၣ်ဝဲပျၢ်တဘိန့ၣ် လူၤပကၠီဝဲကိညိကိညိကိညိနီၤ, လဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ်နၤ, ပှၢ်ခးဝဲတပျၢ်တဲဝဲ. ခးဝဲတပျၢ်န့ၣ် စွံကၠီနၤ, ပှၢ်တၢ်ဘၣ်ဝဲဒၣ်တြဲၤဖးကြၢ်တဒုနၤဧၢ, စံၣ်တဘျီဃီလီၤဃံၣ်ပြူၤခီတဲာ်တဲာ်နၤတဲဝဲ. ပှၢ်တကၠိနၤဧၢ, အတမူတကိးသ့ၣ်တဖၣ်ထံၣ်ထီၣ်လီၤဖုစံၣ် ခိၣ်တိဖဲလဲၣ်ဖဲလဲၣ် စံၣ်လီၤမၢ်ပျီၢ်တဲဝဲ, ပဒဲသ့ၣ်ဖုလီၤမၢ်ပျီၢ်နၤ. အဝဲဒုးအီၣ်ဘၣ်လံနၤ, အီၣ်ဘၣ်လံနီၤ. ပှၢ်အီၣ်ဘၣ်လံ နဘၣ်တဲလၢအဖုန့ၣ်နီၤ, အဝဲလဲၤဟံးန့ၢ်ဝဲဒၣ်ကြဲၢ်ဖးကြၢ်ဒုန့ၣ်တဲဝဲ. ဃုန့ၢ်ဝဲသ့ၣ်မုၢ်ဃိဝၣ်မတၤဝံၤလီၤဒီးဃုဝဲန့ၣ်တဲဝဲ. ဃုဝဲကွၢ်ဝဲကွၢ်ဝဲဃုဝဲတဂၤန့ၣ်နၤ ဖံးယၤဝဲယ့ၤနီၤ, ပှၤကနၣ်တမုာ်ဘၣ်ဒ်အီၤယ့ၤနီၤ, ကွၢ်ကၠိဂီၤဒုးက့ၤလၢကစၢ်တဝီဒုး တုၤဒုးတုၤလီၤနီၤ က့ၤတမုာ်ဘၣ်တဲဝဲ. ခဲမုၢ်ဆ့ၣ်ဒီးဝံၤအီၤဒီးတၢ်ဖံးတၢ်ညၣ်ဒီးကဖျိးလီၤတၢ်, ကၠီပှၢ်တဲပှၢ်တဘ့ၣ်န့ၣ်ဒုး ကၠီပှၢ်ကၠီလၢ်ဖိဂၤမ့ၢ်တဲကြီတၢ်နီၤ, သနာ်က့တၢ်သံတၢ်ဘၣ်ဒုးအိၣ်စဲးတမှဲၤယဲ, တမ့ၢ်နၤလီၤသးယံၤဘၣ်နၤ, ဆိကမိၣ်လီၤသးဖးန့ၢ်ဒီးယံၤလီၤဘၣ်န့ၣ်တဲဝဲ. ပှၢ်ဝဲဃိကွၢ်ဝဲကၠိဝဲဒီၣ်လီၤဝဲတကံကံကံနီၤ, သၣ်ဃ့ဝဲမူမူနီၢ်နီၢ်တဲဝဲ. သၣ်ဃ့ဝဲမူနီၢ်နီၢ် မ့ၢ်ဘၣ်တဲလၢဖုၣ်န့ၣ်နီၤ, ပှၤတုၤလၢမုၢ်ဟါလီၤဒီး အီၣ်ဝဲတၢ်ဖံးတၢ်ညၣ်န့ၣ်တဲဝဲ, အီၣ်ဝဲတၢ်ဖံးတၢ်ညၣ်ဒီးမ့ၤန့ၣ်တဲဝဲ. ပှၢ်မံၤစုထီၣ်တဲဝဲ, မံၤစုထီၣ်တဖျၢၣ်ဝဲလီၤနၤ, ပှၤတီၢ်ဒီးမံလီၤယံၤလီၤတဲဝဲ. မံတဖျၢၣ်ဝဲလီၤန့ၣ်နီၤ, ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢ တဲဝဲဒၣ်. လီၤဂာ်ဒ်သိးတၢ်တဝံၣ်အီၤတဲဝဲ. လီၤဂာ်ဒ်သိးတၢ်တဝံၣ်လီၤန့ၣ် နဝဲကၠီလီၤမးဝဲကွၢ်ဒ်အုးအုးမတၤတဒုလီၤ တရံဒုဘၣ်တဲဝဲ. ဒီးဆူဒီးဒံးနၤဧၢ, တဲဝဲနၤ မဲာ်လီၤစဲးခီလီၤစဲးကွၢ်မးတဘူၣ်ဘၣ်နၤဧၢ တဲဝဲဒၣ်. ဟဲ, နၤအံၤဒုးဘၣ်မနုၤအဃိလဲၣ် ခးဝဲတၢ်ဖိတၢ်လံၤလဲၣ်. ဘၣ်အီၣ်သူၣ်အီၣ်ကလီၤနၤလီၤ, ဝဲဘၣ်အီၣ်သူၣ်အီၣ်ကလီၤနၤလီၤနၤတဲဝဲ. ဝ့ၢ်ဖုပှၢ်ယံၤန့ၣ် ပျံၤတၢ်ဖုးတၢ်ထူ ဘၣ်ဃးထူပကဲလူၤပျံၤဝဲသ့ၣ်ဒ့ဝၣ်ဒ့နာ်က့သ့ၣ်တချုးလီၤမးနၤတဲဝဲ. ပှ့ၤမၤသးယါတဂ့ၤ သးပျံၤနၤလံ, သးပျံၤနၤလံ အပျံၤပျါတဲတဘၣ်ဘၣ်နၤ, တၢ်တွံၢ်ဒီးတွံၢ် တွံၢ်ဒီးတွံၢ် တွံၢ်ဒီးတွံၢ်နၤ, တၢ်တွံၢ်လီၤန့ၣ်နီၤ ပှၤတၢ်စၢၤထီၣ်အီၤတဲဝဲ. တၢ်စၢၤထီၣ်မတၤဝံၤလီၤန့ၣ်နီၤ ပှၤတၢ်ဘျးလီၤကစဲးအီၤတဲဝဲ. တၢ်ဘျးလီၤကစဲးအီၤန့ၣ်နၤ, တၢ်တဒုန့ၣ်တဲဝဲနီၤ, မဲာ်လီၤစဲးခီလီၤစဲး တၢ်ကယူၢ်လီၤတဲဝဲ. လၢတၢ်ကယူၢ်လီၤဘျီန့ၣ် တဲဝဲနီၤ, အကစၢ်န့ၣ်နၤ တနီၣ်သူၣ်နီၣ်သးလီၤဘၣ်တဲဝဲ. တနီၣ်သူၣ်နီၣ်သးလီၤဘျီန့ၣ် တဲဝဲနီၤ ပှၤတုၤလၢမုၢ်ဝါလီၤဒီး မ့ၢ်ဘၣ်တဲန့ၣ်နီၤ ပှၤဒူဖိတဝီတဝီသးပှၢ်န့ၣ်နီၤ, အဝဲသးကညီၤဘၣ်အဖိအမါယ့ၤတဲဝဲ ပှၤဟဲဃုအီၤန့ၣ်တဲဝဲ. ပှၤဟဲဃုအီၤဘျီန့ၣ်နီၤ, တၢ်န့ၣ်ပှၤလဲၤလၢထံကျိဝၣ်ခီန့ၣ် ပကဘၣ်လဲၤလၢပျီမုၢ်လါတဘ့ၣ်န့ၣ်ဒုးဖးလဲၢ်ညါတဲဝဲ. ပှၤလဲၤလၢပျီမုၢ်လါတဘ့ၣ်န့ၣ် အနီၢ်ကီၢ်န့ၣ် ပျီမုၢ်လါတဘ့ၣ်န့ၣ်နီၤ တမ့ၢ်ပျီယိယိဘၣ်တဲဝဲ. ပျီဃ့ထးဒ့လီၤဂာ်တၢ်ကိၢ်ပှ့ၤလံက့ၤနီၤ. ပှၤတဂၤန့ၣ်အိၣ်လၢပျီမုၢ်လါတဘ့ၣ်န့ၣ် တဲဝဲဒၣ်နီၤ, လီၤဂာ်ပကတဲမးဒ်သိး အဝဲကၣ်အီၣ်တၢ်မနုၤကတၢ်ဖံးတၢ်ညၣ်သ့ၣ်တဖၣ်န့ၣ်မ့ၢ်နီၤ, ကဲဝဲသ့ၣ်ကုာ်ဝၣ်ကုာ်တဲဝဲဒၣ်, ကဲဝဲဒ်သိးပကတဲမးနီၤ သွဲၣ်လၤကုာ်တဲဝဲ ကၣ်ထီၣ်ဝဲဒၣ်န့ၣ်နီၤ. သနာ်က့မ့ၣ်အူအပူၣ်န့ၣ်အိၣ်လီၤမ့ၢ်နီၤ, မ့မ့ၢ်အကစၢ်ဒုးပှၤထံၣ်အီၤဒံးဘၣ်တဲဝဲ. တဝီသးပှၢ်ဒီးပှၤဒူဖိတဝီန့ၣ်နၤ ကွၢ်ထံနီၣ်သးယၢ်ခီ ယၢ်ခီယၢ်ခီနၤ ပှၤလဲၤဘၣ်ကဘူၣ်အတဝီသးပှၢ်တဂၤ သးကနၣ်တၢ်လိၤညါလဲၣ်တဲဝဲ. ပှၤတဂၤဒုးကဘၣ်မ့ၢ်အတၢ်ဖံးတၢ်မၤတၢ်ဂဲၤအီၤလံနီၤ တၢ်ဂဲၤအီၤလံတဲဝဲ. ခဲန့ၣ်ဘျီဒီး ပှၤကွၢ်ဝဲပှၤထံၣ်ဝဲအလီၢ်န့ၣ်နၤ ပှၤလူၤဃုအီၤန့ၣ်ဝဲ, ပှၤလူၤကိးအီၤနီၤ ပှၤလူၤကိးကဒံလူၤကိးကဒါနၤ ပှၤထံၣ်အီၤဘၣ်တဲဝဲ, ပှၤလူၤကိးကဒံလူၤကိးကဒါထံၣ်အီၤဘၣ်နၤ, ပှၢ်တကၠိဘၣ်ဒီးကစၢ်န့ၣ်က့ၤနီၣ်သးယံၤလၢတဲဘၣ်နၤ, တွံၢ်ထီၣ်ယၤဒံး တွံၢ်ထီၣ်ယၤဒံး မၤစၢၤယၤက့, မၤစၢၤယၤက့နၤတဲဝဲ, မၤစၢၤယၤက့ဒီးပှၤလဲၤစံၣ်ဝဲန့ၣ်နီၤ ပှၤလဲၤစံၣ်ဝဲကွၢ်ဒ်အၢကလီၤဝဲတဂၤဝၣ်တၢ်ပူၤဃီတဲဝဲ, တၢ်ပူၤတဆူန့ၣ်နီၤ ကြီဝဲတုၤဝဲအယီၢ်ဒ်လီၤတဲဝဲ, ဘုးတၢ်လံတဲဝဲ လီၤဂာ်တၢ်စၢတံၢ်ဝဲအစုန့ၣ်တဲဝဲ, တၢ်ဂီၤလီၤလၢတၢ်ပူၤန့ၣ်, မနၤကတၢ်ဒုးန့ၣ် ယုၢ်တကျိအီၤန့ၣ်နီၤ အဝဲဝၣ်လၢတၢ်ပူၤန့ၣ်ဝဲ အဝဲဝၣ်လၢတၢ်ပူၤလီၤန့ၣ် ဝံၣ်တဝီသးပှၢ်တဲဝဲဒီးဖျီဒိၣ်ဖုတဲ နဟဲဝၣ်လၢတၢ်ပူၤအီၤတယၤတဘၣ်လဲၣ်နၤ, တဝီသးပှၢ်ဧၢ ထုးထီၣ်ယၤ ထုးထီၣ်ယၤ, ထုးထီၣ်ယၤလီၤနၤ ပှၤထုးထီၣ်ဝဲန့ၣ်နီၤ ပှၤထုးထီၣ်လီၤနၤ, ပှၤတဝီသးပှၢ်န့ၣ်နီၤ ဘၣ်ယိၣ်လၢတၢ်ကဂဲၤဝဲသ့ၣ်ယ့ၣ်တဲဝဲ, ဘၣ်ယိၣ်လၢတၢ်ကဂဲၤဝဲသ့ၣ်ဒီး ပျံၤတၢ်ဖုးတၢ်ဒ်န့ၣ်လီၤဒီး ပကတဲမးနီၤ, အဝဲဃ့ကညးဝဲဒီးပှၢ်ကစၢ်ဒ် ဝံသးစူၤဒီး မ့ၢ်မၤကရူၢ်မၤကမၣ်နၤနီၤ, မ့ၢ်မၤကမၣ်တၢ်သိၣ်တၢ်သီမ့ၢ်ဂ့ၤနီၤ, တၢ်ပတသ့ၣ်ညါထွံၣ်ထွဲဝဲနီၤ တၢ်ဂ့ၢ်တၢ်ကျိၤနီၤ ပှၢ်ဆူၣ်ယၤတဲဝဲ, တဝီသးပှၢ်န့ၣ်ဃ့တကွံကညးဝဲတဖျၢၣ်လီၤန့ၣ် နမူခိၣ်ကၠိကလံၤဟဲသူၣ်လီၤလီဖျးဒ်တဲဝဲ, မူခိၣ်ကၠိကလံၤဟဲသူၣ်လီၤလီဖျးကၠိလီၤန့ၣ်နီၤ ပှၢ်ကအံလံ, နကအံယၤကအံနၤကအံယၤကအံနၤတဲဝဲ, ဟးက့ၤယ့ၣ်တအုးဝဲထံကျိတဘိန့ၣ်လီၤနၤ, နဝၣ်ထီၣ်ထိယၤဝၣ်ထီၣ်ထိန့ၣ် က့ၤစံၣ်ဝဲလၢတဝီပူၤန့ၣ်လီၤနီၤ. က့ၤစံၣ်က့ၤတုၤလၢတဝီလီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ တၢ်လီၢ်တၢ်ကျဲဒီးန့ၣ် တဲဝဲနီၤ တဝီလၢန့ၣ် ပှၤတအိၣ်လၢၤဘၣ်တဲဝဲ. ဘၣ်မနုၤအဃိလဲၣ် တဝီသးပှၢ်န့ၣ်နၤ အဝဲဘူးဒီးပှၢ်ဆူၣ်ပှၢ်ကိးနီၤ ပှၢ်တဘ့ၣ်ဒုး တၢ်တပှၢ်တၢၢ်ထံၣ်တပှၢ်တၢၢ်လီၤနီၤ အပူၤကွံာ်လၢမိၢ်စိၤဖးဃၣ်န့ၣ်နီၤ ထံၣ်ဘၣ်ယၤနီတဘျီဘၣ်တဲဝဲ. ခဲန့ၣ်ဒီးကိးထီၣ်သးဒီးဒံၣ်ဒီးဖိနီၤ ဒီးမိၢ်ဒံၣ်မိၢ်ဒၢ တဲဝဲမၤလီၤပှီၢ်က့ၤအဟံၣ်အဃီနီၤ တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်နီၤ နီၣ်ထီၣ်ဝဲကျီၢ်ဒီးပနၢ်မတၤလီၤန့ၣ် လီၤက့ၤဝဲလၢတၢ်ဆၢလာ်တဲဝဲ. သုးလီၤသးလၢတၢ်ဆၢလာ်န့ၣ်လီၤနီၤ သုးလီၤသးလၢတၢ်ဆၢလာ်ဒီးတဝီပူၤဒီးယံၤ တဲဝဲလဲၤအိၣ်ဝဲဖဲန့ၣ်တဲဝဲ. လဲၤအိၣ်ဝဲဖဲန့ၣ်နၤ ယံာ်ထီၣ်ယံာ်ထီၣ်ယံာ်ထီၣ်နီၤ ပှၤကၠီပှၢ်န့ၣ်နၤ မၤသးပကတဲမးနီၤ အနံၣ်အလါအါလီၤ ကၠီပှၢ်န့ၣ် မၤသးပှၢ်ထီၣ်ယံာ်တဲဝဲ. ပှၢ်လီၤန့ၣ် ဘၣ်တနံၤန့ၣ်နီၤ အီသကိးသံးဝဲဒီးဖုသးပှၢ်တဂၤတဲဝဲ. အီသကိးသံးဒီးဖုသးပှၢ်န့ၣ်နၤ ကၠီပှၢ်ပကတဲမးနီၤ တဲပျးဝဲဒ်လဲၣ်န့ၣ်နၤ တဲဝဲဒၣ်ဖါတံၢ်နၤ တၢ်လီၢ်အိၣ်တတီၤနီၤ သးကွၢ်နၤဒုးဘၣ်ဒီး တၢ်သံတၢ်ဘၣ်ဒုးကအိၣ်နီၤ သနာ်က့ဒုးဒီး သးမၢနလဲၤနမ့ၢ်ဘၣ်မး သးကတဲပျးနၤဂ့ၢ်ကျိၤဒ်အံၤတဲဝဲ. ပှၢ်ဖုသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤနၤ တၢ်လီၢ်တၢ်ကျဲတီၤဒုး တဝီသးပှၢ်ဒုးတဲပျးသးတဘျီယံၤမးနီၤ သးဆိကမိၣ်ဒုးသးကလဲၤ သးကလဲၤနီၤ သးဖိသးလံၤ သးဖိသးမါတအဲၣ်အီၤလီၤဒီး သးတလဲၤဒီးယံၤဘၣ်တဲဝဲ. ဘၣ်မနုၤအဃိလဲၣ် ဒ်သိးတဝီသးပှၢ်တဲပျးယၤဘၣ်ဃးလၢတၢ်လီၢ်တတီၤန့ၣ်နီၤ ပှၤအမံၤဟူသၣ်ဖျါမး တဝီသးပှၢ်ဘၣ်န့ၣ်နီၤ အဝဲပကတဲမးထံၣ်ဘၣ်လၢအမဲာ်န့ၣ်နီၤ တၢ်ကဲထီၣ်သးတတီၤတတီၤတီၤနီၤ တကးဒံးဘၣ် တဲဝဲဒၣ် နတဲပျးအီၤန့ၣ် တဲဝဲ သးနၢ်ဟူဒီးယံၤတဲဝဲ. ဘၣ်ဒီးဒ်သိးတဝီသးပှၢ်တဲပျးန့ၣ် အမ့ၢ်လီၤဖါတံၢ်တဲဝဲ သနာ်က့န့ၣ်နၤ တၢ်လီၢ်တီၤဒုး မ့ၢ်သ့မ့ၢ်ဘၣ်ပှၤကညီလၢတၢ်သ့တၢ်ဘၣ်မ့ၢ်အိၣ်နီၤ ပှၤကညီလၢပကတဲမးနီၤ တၢ်ကူၣ်ဘၣ်ကူၣ်သ့သိးတၢ်အူတၢ်ပီမ့ၢ်အိၣ်ဒုး လဲၤမၤလီၤကယၤက့ၤနီတစဲးဖိနီၤ တၢ်လီၢ်တီၤန့ၣ်ဒုးနၤ ပှၤဂဲၤပှၤညီဒုးဂဲၤပှၤညီမူ ဂဲၤပှၤကညီနီၤတဲဝဲ. ဖုသးပှၢ်န့ၣ်နံၤထီၣ်ဝဲ ကွၢ်အိၣ်ဝဲလဲၣ် ကွၢ်အိၣ်ဘၣ် ကွၢ်အိၣ်ဘၣ်ဖုလံနီၤ ခါမ့ၢ်ဘၣ်န့ၣ်ဖုလဲၤတုၤလီၤ ဖါတံၢ်လဲၤတုၤလီၤတဲဝဲ. ကိးဒၣ်ဒီးလိၤလၢတံၤဒီးဖုဝဲလဲၣ်နၤ ထးခိၣ်ယီၢ်တစဲးဖိ တဲဝဲဒၣ်ဖိဒိၣ်တဲဝဲ. အီဝဲသ့ၣ်ဒီးကၠီပှၢ်က့ၤတဲဝဲ နၤအီယၤအီ နၤအီယၤအီတဖျဲးနၤ ပှၤကၠီပှၢ်န့ၣ်တီဒီးမံနၤ ကၠီပှၢ်န့ၣ်မံတနီၣ်သးလီၤန့ၣ် တဲဝဲဒၣ်နီၤ ပှၤဖုသးပှၢ်ဖါတံၢ်ဂၤက့ၤလၢဟံၣ်လီၤတဲဝဲ. ဖါတံၢ်ဂၤက့ၤလၢဟံၣ်လီၤန့ၣ်နၤ လဲၤအိၣ်သကိးဝဲတဝီသးပှၢ် မၤသးမူဖဲရ့ဖဲရ့နီၤ ပှၤသူၣ်က့သးပှၢ်လၢညါသံဆူၣ်သံဆူၣ်ယ့တဲဝဲ. အီသံးဒီးပကတဲဘၣ်နီၤ ဘၣ်နီၢ်နီၢ်ဒီး မူတန့ၢ်ဘၣ်အိၣ်ယံၤမးနီၤ မူကယီယီဒ်န့ၣ်တဲဝဲ. လဲၤတုၤလၢတဝီသးပှၢ်န့ၣ်နၤ တဖျီဒိၣ်ဖုတဲဝဲ သနာ်က့ဒီးနၤ နၤဒုးနအိၣ်သကိးခိၣ်ထီၣ်လၢညါနကဲတဝီသးပှၢ်ဒီးက့ၤ နက့ၤတုၤလၢဒီးနကဲဒီးတဝီသးပှၢ်ဒီးက့ၤနီၤ ပှၤနၤဒုး ဘၣ်ဃးလၢစုတၢ်လၢ်ဟဲတပၤဒုး တၢ်ခိၣ်တၢ်နၢ်လဲၤလဲၤဒီး နာ်က့န့ၣ်နီၤ ဘၣ်ဃးလၢတၢ်လီၢ်တက့ၢ်နတဲပျးဒုး ပှၤဆိကမိၣ်ဒုးကယီယီဘူးသးလဲၤယဲၢ် ဒိၣ်ဖုနဆိကမိၣ်ဆိကမးယဲလဲၣ်တဲဝဲ. မၤကြီတဂ့ၤ မၤကြီတဂ့ၤ ဒိၣ်ဖု ပှၤဒူဖိတဝီနီၤ ဖဲပတဝီလီၢ်လံၤ ပတအိၣ်လီၤဘၣ်န့ၣ် ပှၤဒူဖိတဝီ ပှၤတလဲၤကြီကြီလီၤဘၣ်တဲဝဲ. သနာ်က့မၤကြီတဂ့ၤ အိၣ်ဒၣ်ဝဲကစၢ်ကျိၤကစၢ်ကျါနီၤ အိၣ်ဒၣ်ဝဲဒ်သိးကစၢ်ပကတဲမးတၢ်လီၢ်တၢ်ကျဲန့ၣ်ဒီး ဘၣ်ဃးလၢတၢ်တဂ့ၤတဝါ ပှၤတၢ်ဝံတၢ်ကလၤသ့ၣ်တဖၣ် လၢသံၣ်ပူၤပှၢ်ပူၤဒုးအိၣ်လီၤ ပကွၢ်ကၠိထံၣ်တဖျါဘၣ်နီၤ မၤကဒါပမဲာ် မၤဟးဖျိးပှၤနီၤ ဒ်သိးပကတဲမးနီၤ တၢ်လၢတဂ့ၤတဝါသ့ၣ်တဖၣ်အိၣ်လီၤ သနာ်က့အိၣ်ဒၣ်ဝဲလၢသုကစၢ်ကျိၤကစၢ်ကျါန့ၣ် ဒိၣ်ဖုတလိၣ်မၤစိးတဂ့ၤနၤ. ခဲန့ၣ်ဘျီန့ၣ် ပှၤတဂၤန့ၣ် ကနၣ်ထံတၢ်ယၢ်ခီ ယၢ်ခီ ယၢ်ခီ ဒ်သိးတဲန့ၣ်ဘၣ်နီၤယဲၢ်တဲဝဲ သနာ်က့တဘၣ်နီတမံၤဘၣ်နၤ. ဒီးမ့ၢ်က့ၤ တၢ်ဘျုးတၢ်ဖှိၣ်လီၤ ဒိၣ်ဖုသးက့ၤဆိပာ်စၢၤတပာ်ဖိဒီးတဲဝဲ. ခဲန့ၣ်ဝဲထူလီၤခိၣ်န့ၣ် ဝဲက့ၤလီၤတဲဝဲ ဝဲက့ၤလီၤန့ၣ်နၤ တဲဝဲလဲၤပူၤသးတဘျုးသီယံၤနီၤ အဝဲလဲၤတဲခူသူၣ်ဝဲကၠီပှၢ်တဂၤဒ်လဲၣ်န့ၣ် တဲဝဲနၤ ပှၤတမံၤဘၣ်ဖိဒိၣ်တဲဝဲ. အဝဲအံၤန့ၣ်နီၤ တံၤကတဲနၤ နလဲၤနဲၣ်ပၠးတံၤပှၢ်တဘ့ၣ်ဒံးတဲဝဲ, သနာ်က့တံၤဒုးတံၤလၢညါတံၤအိၣ်တဝီဝဲလီၤမ့ၢ်နီၤ, သနာ်က့တမ့ၢ်အိၣ်ဘၣ်ဖဲနတဝီနီတဘျီဘၣ်, ဘၣ်ဃးလၢပှၢ်တဘ့ၣ်န့ၣ်နီၤ, မ့ၢ်အိၣ်ခိၣ်လိၤဝဲလဲၣ်ဒုးတံၤလဲၤတဘၣ်ဘၣ်နီၤ, မ့ၢ်သံမ့ၢ်ဘၣ်လဲၤပၠးဝဲတံၤဘျးဝဲတဲဝဲ, တံၤဒုးတံၤတီပျိတခိၣ်ယ့နီၤ, တီပျိတခိၣ်ဒီးမူၤနီၢ်လီၤတဲဝဲ ပှၢ်ကၠီပှၢ်န့ၣ် နကနၣ်ဒီးယၢ်ခီ ယၢ်ခီ ယၢ်ခီနၤ, ပှၢ်တမ့ၢ်ဘၣ်တံၤသးသးဘၣ်ဘၣ်တဘျီလံနီၤ, သးဘၣ်တဘျီဒီးပရၢကလၤလီၤနီၤ, မ့မ့ၢ်နဲၣ်ကၠိနၤဒ်န့ၣ်ဒုးသးတဲနၤဘူးလီၤမ့ၢ်နီၤ, မ့မ့ၢ်လဲၤပၠးနၤတုၤလၢပှၢ်တဘ့ၣ်ဒုးသးလဲၤပၠးနဘူၣ်ဘၣ်, သးပရၢကလၤနၤ, ပှၤဂဲၤသးဒုးဂဲၤသးမူၤနီၢ်နီၤတဲဝဲ ပှၢ်တကၠိၢ်လီၤနၤ ဖူပှၢ်ကၠံန့ၣ် ကနၣ်ပာ်အံၤဝဲလီၤန့ၣ် တဲဝဲ မ့မ့ၢ်ဒ်န့ၣ်ဒီး နလဲၤစူၤတံၤမ့ၢ်တဘူၣ်ဘၣ်နီၤ, လဲၤနဲၣ်ပၠးတံၤမ့ၢ်တဘူၣ်ဘၣ်န့ၣ်နီၤ, သနာ်က့ဒီး နဲၣ်ကၠိဒီးနတဲပၠးကၠိယၤဒ်တဲဝဲ ကဘၣ်လဲၤဖဲလဲၣ်နီၤ, ကဘၣ်လဲၤထိလီၤခိၣ်လိၤဖဲလဲၣ်တက့ၢ်လဲၣ်မ့ၢ်နီၤ. ခဲန့ၣ်ကၠီပှၢ်န့ၣ်တဲပၠးဝဲလီၤနီၤ, ကဘၣ်လဲၤဖဲန့ၣ်ဖဲန့ၣ်နီၤ, တတီၤဘၣ်တတီၤ တဆီဘၣ်တဆီနီၤ, တုၤလၢကၠီပှၢ်န့ၣ်တဲပၠးအီၤကတၢၢ်ကတၢၢ်လီၤန့ၣ်နၤ မ့မ့ၢ်ဒ်န့ၣ်ဂ့ၤလီၤ, ဘၣ်ကိၢ်ဘၣ်ဂီၤတဂ့ၤ, ခဲမုၢ်ဆ့ၣ်ဒုးတံၤဒုးတတဲပၠးအီၤညီနီတဂၤဘၣ်နၤ ဖိဒိၣ်တဲဝဲ, ဘၣ်သ့ၣ်သ့ၣ်ဒုးတံၤကလဲၤတဂၤလီၤတဲဝဲ, တဲထီၣ်ဝဲဒ်န့ၣ်လီၤန့ၣ်နၤ, ပှၢ် နံၤထီၣ်ဝဲ အဝဲဒုးကဆီဒူဒီးကွၢ်အိၣ်လဲၣ်ဖိဒိၣ် ဘၣ်ကိၢ်ဘၣ်ဂီၤတဂ့ၤနီၤ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ, ဖုပှၢ်ကၠံတဂၤန့ၣ် ထိလီၤခိၣ်လီၤန့ၣ် က့ၤဝဲလၢအကစၢ်ဟံၣ်န့ၣ်လီၤနီၤ. ဖုပှၢ်ကၠံတဂၤက့ၤတုၤလၢဟံၣ်လီၤန့ၣ်နၤ, က့ၤထီၣ်တုၤဝဲဟံၣ်ပူၤလီၤ လူၤကွၢ်ဒၣ်ယၢ်ခီ ယၢ်ခီ ယၢ်ခီနၤ, ပှၤကွၢ်ဝဲဒၣ်ဒီးအထၢၣ်လၢာ်နီၤ, သနာ်က့ဒုးတီပျိအိၣ်တခိၣ်ယံၤတဲဝဲ ထုးထီၣ်ဝဲတီပျိလၢတပှၢ်ခိၣ်န့ၣ်ဃဲနီၤ, ဖုလံၤဖုသူဝဲယၢ်ခီ ယၢ်ခီ ယၢ်ခီနၤ, ပှၢ်ကၠိဝဲမါန့ၣ်တဲထီၣ်ယဲလီၤနၤ, ဒီးဘျီပှၤဖုပှၢ် မၤနၢ်စံၣ်နၢ်ကၠိကြီသးတဂ့ၤအီၤ, ပှၢ်တဘ့ၣ်ဒုးနၢ်ဟူပှၤဒူဖိတဝီဖိဒီး တၢထီၣ်တၢလီၤဝဲရၤမး တၢ်လီၢ်ဆူၣ်မး အိၣ်ဒီးကစူၤကၢ် ပှၢ်တဘ့ၣ်ဒုး တၢ်ဘီသူၣ်ထံၣ်ဘီသူၣ် တၢ်ခ့ယုၢ်ထံၣ်ခ့ယုၢ်နီၤ မၤဘိးကြီတဂ့ၤနၤ, သးနၢ်ဟူပှၤဒူဖိတဝီဖိဒုး တဲဝဲဒၣ်ဒီဒူၣ်ဒီထၢလံ, ပှၤမုၢ်ပှၢ်သးတလဲၤဘၣ်, နာ်က့ၤဒုးသးကလဲၤဃုခးဝဲဒၣ်ဖဲ တဝီကတီၢ်တံၤကတီၢ်ထံးဖဲဘိးဘိးလီၤန့ၣ်ဝဲ, ဘၣ်ဃးလၢပှၢ်တဘ့ၣ်န့ၣ်နီၤ, ဖဲတဝီဟးဂီၤဖျၢၣ်န့ၣ်နၤ လၢထံကျိဝၢ်ဂီၤဒုးသးတလဲၤဘၣ်တဲဝဲ တဲထီၣ်ဝဲဒ်န့ၣ်လီၤဒီး အမါဒီးဆိကမိၣ်ဆိကမးနီတမံၤယဲၢ်မးနီၤ, ဘိၣ်ထီၣ်ဝဲတၢ်ဘိၣ်တၢ်စၢၤတဂၤန့ၣ်တဲဝဲဒၣ်, နာ်က့န့ၣ်နၤ တနံၤဃီဃီန့ၣ် အဝဲလီၤမၢ်လီၤတဲဝဲ, အဝဲလီၤမၢ်န့ၣ် အမါန့ၣ်နၤ ဆိကမိၣ်သးလၢအဝဲဃုခးဝဲဒၣ်ဒ်န့ၣ်လီၤမးနီၤ, တနံၤ တနံၤဘၣ်တသီ, တသီဘၣ်တသီလီၤန့ၣ် ပှၢ်အမါန့ၣ် ဘၣ်ကိၢ်ဘၣ်ဂီၤလံနၤဧၢနီၤ, လဲၤဘျီဃီလၢတဝီသးပှၢ်ဟံၣ်နၤ, ဒီးကၠီပယၤဒီးဒံၣ်ဒီးဖိနၤဧၢ, ဒီးဖိဟီၣ်ကိးနၤဧၢ, လဲၤဃီၤဝဲလၢတဝီသးပှၢ်ဟံၣ်န့ၣ်ယါ ဧၢ ဒိၣ်ဖုတဝီသးပှၢ်နၤ, ဧၢ ဒိၣ်ဖုတဝီသးပှၢ်နၤ, ဧၢ ဒီးဘၣ်လီၤဒိၣ်မုၢ်ပှၢ်တဲဝဲ, နဒိၣ်ဖုဂၤလၢလဲၤကြီလၢပှၢ်ဆူၣ်ပှၢ်ကိးတဘ့ၣ်န့ၣ်ဧါ, တဲတဘၣ်ဘၣ်နၤဧၢ, ဒိၣ်ဖုပှၢ်ဧၢ တဲဝဲဒၣ်, ဘၣ်တနံၤနီၤ သးတဲအီၤလံ ဟးက့ၤထီၣ်ဖဲ အဟံၣ်ပူၤန့ၣ်နၤ လူၤကွၢ်တၢ်ယၢ်ခီယၢ်ခီဝံထီၣ်ဝဲဒီးအထၢၣ်မီၤဒီးကျိတခိၣ်တဲဝဲ, သနာ်က့န့ၣ် တဲဝဲကလဲၤဃုခးဝဲဒၣ်ဖဲတၢ်ကတီၢ်ထံးလီၤနီၤ, သနာ်က့ဒီးလီၤမၢ်ဒၣ်ဘၣ်တသီခံသီလံ တဝီသးပှၢ်လဲၤကြီဖဲပှၢ်တဘ့ၣ်န့ၣ်ဧါ သးတဲအီၤလံ, မၤဘိးတဂ့ၤ မၤဘိးတဂ့ၤနီၤ, တဲဒၣ်ဒီး နၢ်ကုပူၤတအိၣ်ဘၣ်ဒီး ဒိၣ်ဖုပှၢ်တဂၤအံၤနၤ, ဘၣ်လဲၤဃုဒုးလဲၤဃုလိာ်သးတဘူၣ်ဘၣ်, လဲၤဃုလိာ်သးတဘူၣ်ဘၣ်နၤ, ပှၤတၢ်မုၢ်ပှၢ်တဂၤန့ၣ် နဟီၣ်ဝဲဧၢ, ဟုနီၤ သူၣ်ဘၣ်ဒိသးဘၣ်ဒိနီၤ, ဆိကမိၣ်ထီၣ်ဝဲက့ၤနီၤ, သးဝၤတဂၤဒုး သးတၢ်ဆိကမိၣ်မဲာ်တကမၣ်ဒုးဘၣ်ဒီးသံလံနီၤ, တဝီသးပှၢ်ဧၢ တိစၢၤမၤစၢၤကွၢ်ယၤတဘျီနၤ ပှၤဖဲဒူသဝီပူၤန့ၣ်နီၤ ပှၤလဲၤတဘူၣ်နီတဂၤဘၣ်တဲဝဲ, နာ်က့န့ၣ်လၢကၠီပှၢ်တဂၤန့ၣ်နၤ ကနၣ်တၢ်ယၢ်ခီ ယၢ်ခီ ယၢ်ခီ သးလဲၤဘၣ်ဒုးသးထံၣ်ဘၣ်ဒုးပျံၤဒုးပျံၤယဲနီၤ, လီၤတူၢ်လီၤဆီဒုးဘျုးမံၤညါနီၤ, နာ်က့သ့ၣ်ဒီးမၤတဘၣ်ဘၣ် သးတိစၢၤမၤစၢၤကွၢ်မုၢ်ဂၤဂၤဒ်နီၤ သံဂ့ၤမူဂ့ၤ သးဖိသးမါတအိၣ်ဘၣ် သးကလဲၤဃုကွၢ်ဒ်နီၤ, သနာ်က့ဒီးမ့ၢ်တၢ်ကဲထီၣ်သးဒ်လဲၣ်နီၤ ကၠီပှၢ်န့ၣ်နၤလဲၤဝဲလၢတဝီသးပှၢ်ဟံၣ်နီၤ, တဲဘၣ်ဝဲမုၢ်ဂၤတဂၤန့ၣ်နီၤ မုၢ်ဂၤဘၣ်ကိၢ်ဘၣ်ဂီၤတဂ့ၤ, ဘၣ်မနုၤဃိလဲၣ်နီၤ သးကလဲၤကွၢ်ဝဲတဘျီဖိနီၤ အပူၤကွံာ်လၢညါဒုးသးတိဒုးသးတိက့ၤ တၢ်လီၢ်ဒုးတၢ်လီၢ်ဆူၣ်မးနီၤ, သနာ်က့ဒုးသးဒုးသးတလီၢ်ကီသးသးဒိၣ်ဒိၣ်ဘၣ်နီၤ ဘၣ်မနုၤဃိလဲၣ် သးဖိသးမါတအိၣ်ဘၣ်နီၤ သနာ်က့သးမ့ၢ်သံဒီးဝံၤလီၤနၤ, ပှၢ်တဝီသးပှၢ်န့ၣ် ကွၢ်ဃီၤဝဲကၠီပှၢ်ဘျီနၤ ပှၢ်မၤကြီဒ်န့ၣ်တဂ့ၤ ပှၢ်မၤကြီဒ်န့ၣ်တဂ့ၤနီၤ, တၢ်လၢပကဲထီၣ်ပှၤကညီအံၤဒီး ပဘၣ်တဘျီအံၤဒီး ဘၣ်သ့ၣ်ညါယ့ၤနီၤ ပသံတဘျီန့ၣ် ဘၣ်သ့ၣ်ညါအီၤခိၣ်ပှ့ၤယ့ၤပှၢ် အလၤတံၢ်ဘၣ်နီတမံၤဘၣ်နီၤ နာ်က့မၤတၢ်ဂ့ၤတံၢ်တၢ်ဂ့ၤလီၤနီၤ, ကၠီပှၢ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ တဝီသးပှၢ်န့ၣ်နၤ ပှၤသူၣ်ဘၣ်ဖှီၣ်သးဘၣ်ဖှီၣ်ဒီးယ့ၤတြီနာ်က့သ့ၣ်တန့ၢ်ဘၣ်နီၤ, မ့မ့ၢ်လၢမုၢ်ဂၤအဝၤလီၤမၢ်တဂၤန့ၣ်နီၤ အဝဲစံးဘျုးစံးဖှိၣ်ဝဲကၠီပှၢ်ဖးဒိၣ်ညါ, ခဲန့ၣ်တဲထီၣ်ဝဲက့ၤပှၢ်ဧၢ တိစၢၤမၤစၢၤကွၢ်မုၢ်ဂၤတဘျီနီၤ နာ်က့ဒီး လဲၤဃုကွၢ်ဝဲဒ်မ့ၢ်သံအမူအတံၢ်တဂၤ ထံၣ်ယၤတဘၣ်ယုၢ်ဘၣ်ဒီး ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ လဲၤပူၤကွံာ်သးတနံၤ ကၠီပှၢ်န့ၣ်ဝံထီၣ်ဝဲဒီးထၢၣ်တမီၤန့ၣ်နီၤ ကၠီထီၣ်ဝဲဒီးဘီတဘ့ၣ်တဲဝဲ, ကၠီပှၢ်န့ၣ်ဖျိးဝဲန့ၣ်လီၤနီၤ အဝဲဖျိးဝဲလၢညါကၢၤန့ၣ် ပကတဲမးနီၤ တဘၣ်ဝဲထံကျိတဘိန့ၣ်ဘၣ်တဲဝဲ, သနာ်က့တဘျီညါအံၤန့ၣ် ကၠီပှၢ်န့ၣ်လဲၤဝဲဒၣ်န့ၣ်နီၤ ဘၣ်ဝဲဒၣ်ဖဲအကစၢ်တဝီလီၢ်လံၤတဲဝဲ, လၢအကစၢ်တဝီလီၢ်လံၤမဲာ်ညါတခီန့ၣ်နီၤ ပှၢ်တဘ့ၣ်န့ၣ်အိၣ်တဘိတယံၤဖဲလီၤတဲဝဲ လဲၤလဲၤလဲၤတုၤဖဲအကစၢ် ပကတဲမးနီၤ တဝီလီၢ်လံၤလီၤဒီး ပကတဲမးဒၢထီၣ်ဝဲထိလီၢ်လံၤဖီဃးဖဲပှၤကၢၢ်တံၢ်ဝဲထံကျိဖးဒိၣ်ဖိန့ၣ် ကတီၢ်ထံးတဲဝဲ, ဃဲလီၤဝဲဒၣ်ထိတခါန့ၣ် ဝံၤလီၤဒီးကၠီပှၢ်န့ၣ် ဖိလီၤခိၣ်ဖဲထံကျိဝၢ်ခီန့ၣ်နီၤ, လီၤဝဲထိလီၤတဲဝဲ လီၤလီၤလီၤတုၤလၢထံကျိဝၢ်ခီလီၤနၤ ကၠီပှၢ်န့ၣ် ဆူၣ်ထီၣ်ဝဲဒ်လဲၣ်နီၤ. အဝဲဒုးမၤတဘၣ်ဘၣ်နီၤ တၢ်ထံတၢ်တီကစၢ်နီၤ သးစးထီၣ်လၢသးဒိၣ်ထီၣ်ဒီး သးမၤသံမၤပှၢ်တၢ်ဒုးတအိၣ်နီတဘျီယဲၢ်ဘၣ်, သးခးသံဘၣ်ဖဲဘီသိၣ်ဖးဒိၣ်တဒုဒီးယဲၢ်လီၤနီၤ ဘၣ်ကိၢ်ဘၣ်ဂီၤတၢ်ပှၤဒူဖိတဝီဖိအဂီၢ်က့ၤ. ခံမံၤတမံၤနီၤန့ၣ်နီၤ တဘျီညါအံၤဒီးသးဟဲဃုအီၤညီလီၤနီၤ, သးမ့ၢ်ထံၣ်ဒီးထံၣ် မ့ၢ်တထံၣ်ဘၣ်ဒီး ပကတဲမ့ၢ်နီၤ ထံၣ်တၢ်လၢလီၤပျံၤလီၤဖုးလီၤဒူၣ်လီၤဆီတဂ့ၤနီၤ, သနာ်က့ဒီးသးပျံၤတၢ်ဖုးတၢ်ယံၤမ့ၢ်နီၤ. ကၠီပှၢ်န့ၣ်နီၤ ဆူၣ်ထီၣ်ဝဲဒ်န့ၣ်လီၤန့ၣ် ကၠီပှၢ်န့ၣ်လဲၤလီၤတဲဝဲ ကၠီပှၢ်န့ၣ် လဲၤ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  ပှၤတိၢ်ဒီးပျီမုၢ်လါတဘ့ၣ်နီၤ, ပျီမုၢ်လါတဘ့ၣ်န့ၣ်နၤပှၤ, မ့မ့ၢ်လၢပကတဲမ့ၢ်နီၤ အဝဲတၢ်မ့ၢ်တမၤကဒါတမဲာ်ဘၣ်န့ၣ် တဲဝဲဒၣ် ကဲဝဲဒၣ်ပျီဃ့ထးပျီမုၢ်လါတမ့ၢ်ဘၣ်နီၤ, ပျီလၢပကတဲမ့ၢ်ထံအိၣ်နိအိၣ်နီၣ်သ့ၣ်ဃ့ထီဒ်န့ၣ်တဲဝဲ. ကၠီပှၢ်န့ၣ်လဲၤလီၤနီၤ သ့ၣ်ညါဝဲလံနီၤ တၢ်ဝဲတၢ်ဂဲၤတၢ်လံ, ကၠီပှၢ်န့ၣ်တပာ်သူၣ်ပာ်သးဘၣ်နၤ လဲၤလီၤတဲဝဲ. လဲၤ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 နၤ ပှၤလဲၤဝဲတဖျၢၣ်ဝဲယနၤ, ကၠီပှၢ်လူၤကွၢ်တၢ်ယၢ်ကီ ယၢ်ကီ ယၢ်ကီနီၤ, ပှၤကနၣ်ဒုးမုၢ်ဒုးထူၣ်ထီၣ်ပှ့ၤလံက့ၤလီၤနၤ. ကၠီပှၢ်န့ၣ် စးထီၣ်လဲၤဝဲန့ၣ် တုၤဝဲကစၢၢ်ဖးဒိၣ်ခီၣ်ထံးထီၣ်ကစၢၢ်လီၤတဲဝဲ. ကၠီပှၢ်န့ၣ် ထီၣ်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 နၤ ပှၤထီၣ်တုၤလၢကစၢၢ်ခိၣ်နီၤနၤ လူၤကိးဝဲဖါတံၢ်တဂၤန့ၣ်တဲဝဲ. အၢ တံၢ်ဧၢ, အၢ တံၢ်ဧၢ, ကၠီပှၢ်န့ၣ်ကိးယၤမ့ၢ်တဝီခံဝီနၤ တဲဝဲဒၣ်လၢကစၢၢ်ခီၣ်ထံးန့ၣ်နီၤ တၢ်ကိးကၠိအီၣ်တခါနၤ. အၢ ပှၢ်လၢအံၤ, သးအိၣ်ခိးနၤလၢအံၤ နဟဲကိးတၢ်န့ၣ် နကလုၢ်သီၣ်လံတဲဝဲ, သးကါအီၣ်တၢ်လၢအံၤတဲဝဲဒၣ်, ကါအီၣ်တၢ်ဖိတၢ်လံၤညၣ်ကမံလီၤနီၤ. နၢ်ဟူထီၣ်ဝဲတၢ်ကိးပသူဒ်န့ၣ်လီၤ ကၠီပှၢ်န့ၣ် လီၤဝဲန့ၣ်အ့ဟ့နၤ ဖါတံၢ်ဂၤတဘၣ်ဒီးတသံဘၣ်နၤ ကၠီပှၢ်န့ၣ် ဆိကမိၣ်ထီၣ်ဝဲဒ်န့ၣ်တဲဝဲ. လီၤဝဲကစၢၢ်လီၤ တဲဝဲ လီၤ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  တုၤဝဲကစၢၢ်ခီၣ်ထံးနၤ ထံၣ်တၢ်လီၤမ့ၢ်နၤ. ကၠီပှၢ်န့ၣ် ဃိလူၤကိးပသူလီၤတဲဝဲ. အၢ တံၢ်ဒီး နအိၣ်ဖဲလဲၣ်, ဟဲလီၤတုၤလၢကစၢၢ်ခီၣ်ထံးလံနၤ. တကၠိတၢ်က့ၤသီၣ်ယံၤထီၣ်ဒီးနီၤ တဲဝဲ. အၢ ပှၢ်လၢအံၤလၢအံၤတဲဝဲ သးဟဲလီၤအိၣ်လၢထံကျိနံၤ လၢထံကျိဖိတဘိအံၤတဲဝဲ. ကၠီပှၢ်န့ၣ်လဲၤဒီးနီၤ ကၠီပှၢ်န့ၣ်လဲၤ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 ကွၢ်ဒီး တထံၣ်တၢ်ဒီးမံၤနၤ ထံကျိဖိတအိၣ်နီၤ စံပျံၤလီၤတဲဝဲ. လူၤကွၢ်ဒီးယၢ်ခီ ယၢ်ခီ အဝဲဒုးတမ့ၢ်ဖါတံၢ်တဂၤန့ၣ်ဘၣ်နီၤ အဝဲဒုးတၢ်ဂဲၤယၤလံနီၤ ကၠီပှၢ်န့ၣ်သ့ၣ်ညါတၢ်ဂဲၤယၤလံလီၤန့ၣ် ကၠီပှၢ်န့ၣ်ဟးက့ၤလီၤတဲဝဲ. ကၠီပှၢ်န့ၣ်လၢဟးက့ၤထီၣ်လီၤန့ၣ်နီၤ သတူၢ်ကလာ်န့ၣ် တဲဝဲတၢ်ပျီလဲသးခဲလၢာ် တဲဝဲ, လီၤဂာ်ဒ်သိးတၢ်လီၢ်တၢ်ကျဲလၢတဟဲဘၣ်နီတဘျီဘၣ်နီၤ ဂဲၤကၠီပှၢ်ဒီးလံတဲဝဲ. ပှၤကၠီပှၢ်ဒုးကလဲၤဖဲလဲၣ် ကက့ၤဖဲလဲၣ်နီၤ ကွၢ်လီၤက့ၤလၢထံကျိတဘိန့ၣ် တထံၣ်ဒီးက့ၢ်လၢၤဘၣ်တဲဝဲ. ကၠီပှၢ်န့ၣ်လူၤဃုကွၢ်ထီၣ်ဖဲလီၤ တဲဝဲနၤ ပှၤတဘျီညါကျဲကတၢၢ်ဟုသးလၢာ်လံနီၤ ကျဲကတၢၢ်ဟုသးလၢာ်ဘၣ်နီတမံၤဘၣ်. ဒ်သိးဆူၣ်တီလိာ်သးအသိးဒုး မၤတၢ်ဂ့ၤတၢ်ဝါဒုး တၢ်ထံတၢ်တီကစၢ်ဒုးကွၢ်တၢ်တၢ်လီၤနီၤ. ကၠီပှၢ်န့ၣ် ဟးဝံၣ်ဟးဝီ ဟးဝံၣ်ဟးဝီနၤ ပှၤတကၠိထံၣ်ဝဲတဝီဖျၢၣ်တဲဝဲ ထံၣ်ဝဲတဝီလၢသီဖျၢၣ်တဲဝဲ. တဝီဖျၢၣ်ဒုးထံၣ်ဘၣ်နီတဘျီဘၣ်နီၤ မ့ၢ်ဝဲဒၣ်ပှၤကစၢၢ်ခိၣ်တဝီတဲဝဲ ကွၢ်ကၠိဝဲန့ၣ်နီၤ. လီၤဂာ်ဒ်သိးပကတဲမးနီၤ မုၢ်ဃ့ၢ်လီၤဒုးမၤသးဒ်သိးလီၤယၢၤဘီဒုးလီၤယၢၤဘီဝၢ်ဘၣ်တဲဝဲ. ကွၢ်ဃီၤဝဲလၢအယံၤန့ၣ်နီၤ ထံၣ်ဝဲဆ့မိၢ်ဝါမုၣ်သ့ၣ်တဖၣ်န့ၣ်နီၤ ဒၢၣ်ထံလၢဝၣ်ကျုၢ်မီပူၤတဲဝဲ. ဒၢၣ်ထံလၢဝၣ်ကျုၢ်မီပူၤန့ၣ်နီၤ အဝဲဝံထီၣ်ဝဲဒၣ်ပကတဲမးထံန့ၣ်တဲဝဲ လၢကစၢၢ်ဒီခိၣ်န့ၣ်နၤ ထီၣ်ဝဲကစၢၢ်ခိၣ်န့ၣ်နီၤ နကွၢ်ဒ်ဒီးကပၢၤလီၤပယၤနၤ နကွၢ်ဒုးပှၢ် မုၢ်ဆဲးလီၤပယၤန့ၣ်နၤ ပှၤဖျါဃံလၤတမျိုးယ့ၤတဲဝဲ. ပိာ်ထီၣ်လိာ်သးခံဒီဂ့ၤ ဒီဂ့ၤ ဒီဂ့ၤနၤ ပှၤကၠီပှၢ်န့ၣ် ဆိကမိၣ်ဝဲမ့ၢ်တဝီလီၤတၢ်ဧါ မ့ၢ်တၢ်ဂဲၤယၤနီၤ မ့ၢ်တဝီနီၢ်ကီၢ်ဧါနီၤ ကၠီပှၢ်န့ၣ် ဆိကမိၣ်တၢ်တဖျါဝဲနၤ. ကၠီပှၢ်န့ၣ် ဆိကမိၣ်တၢ်တဖျါလီၤန့ၣ်နီၤ ဆ့မုၢ်ဝါဖိသ့ၣ်တဖၣ်န့ၣ် ဆ့ၣ်နီၤအိၣ်ဘှံးဝဲတဂၤ တဂၤတဂၤတဲဝဲ. ဆ့ၣ်နီၤအိၣ်ဘှံးဒ်သိးယီၤထီၣ်ထံလၢဟံၣ် ဒ်သိးတုၤဟံၣ်ဒံးဘၣ်န့ၣ် အိၣ်ဘှံးဝဲတၢ်တီၤလိၤန့ၣ်တဲဝဲဒၣ် လီၤဂာ်ဆ့ၣ်နီၤအိၣ်ဘှံးတဲတကိးတၢ်တဲနံၤတဲအံၤနၤ. ကၠီပှၢ်ဆိကမိၣ်ထီၣ်ဝဲဒီး မုၢ်လီၤယၢၤဘီဘီဒီးမုၢ်အိၣ်ဒံးနီၤ. နာ်က့ပှၤခူပှၤကညီဝံအီၣ်ထံနီၤ ကွၢ်ဒီးဃုာ်သံၣ်မတၤဖျါယံာ်ဒုး ဆိကမိၣ်ဒုးဘၣ်နီတမံၤဘၣ်နၤ. ကၠီပှၢ်န့ၣ်လဲၤလီၤတဲဝဲ. ကၠီပှၢ်န့ၣ်လဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် နၤထံၣ်ထီၣ်ဝဲကၠီပှၢ်လီၤန့ၣ်နၤ ဒီးလီၤကၠီတဲဝဲ. ဟးဃုဖါတံၢ်လီၤမၢ်တဂၤနၤ ဒ်မုၢ်တဲဝဲ. အီ ဖါတံၢ်လီၤမၢ်တဂၤဒုးထံၣ်ဘၣ်နၤကၠီတဲဝဲ. တၢ်အံၤဒုး ကၠီဒုးမုၢ်ဘၣ်လါဘၣ်န့ၣ်ယီၤလံနီၤ သနာ်က့ဒီးဟးဃုဖါတံၢ်တဂၤဒုး လၢဟံၣ်ဃီလၢဃီဒီးအဖိအမါဒီးဘၣ်ကိၢ်ဘၣ်ဂီၤတၢ်တဂီၢ်ယံၤနီၤ အဖိအမါဒီးဘၣ်ကိၢ်ဘၣ်ဂီၤတၢ်ဒိၣ်ဒိၣ်မုၢ်လီၤ. အမါတဂၤသူၣ်တမုာ်သးမုာ်ဘၣ်နီၤ သနာ်က့ဒီးပှၤဟဲဃုဖဲတၢ်လီၢ်တီၤဒုးပှၢ်ဒုး ပှၤဟဲဃုတဘူၣ်နီတဂၤဘၣ်. တၢ်လီၢ်တီၤမ့ၢ်တၢ်လီၢ်လၢဆူၣ်အကိၤလီၤနီၤ နာ်က့သ့ၣ်ဒီး ကၠီဟဲဃုအီၤနီၤ မ့ၢ်သံအမူအနၤ အမါန့ၣ်အဲၣ်ဒိးသ့ၣ်ညါနီၤ မ့ၢ်သံဒီးသံ မ့ၢ်မူဒီးမူဝံၤလီၤနီၤ နာ်က့ဒီးမ့ၢ်သ့ၣ်ညါတၢ်လီၤတံၢ်လီၤဆဲးန့ၣ်ဝံၤလီၤဒ်န့ၣ်တဲဝဲ. ခဲန့ၣ် ဆ့မုၢ်ဝါမုၣ်သ့ၣ်တဖၣ်န့ၣ်နီၤ ကနၣ်ထံတၢ်ယၢ်ခီ ယၢ်ခီ ယၢ်ခီနီၤ ပှၤတဲထီၣ်က့ၤဝဲဒၣ်ကၠီပှၢ်ဒ်လဲၣ်န့ၣ်, ကဲ မ့မ့ၢ်ဒ်န့ၣ်ဒီး တၢ်ဆၢကတီၢ်တအိၣ်လၢၤဘၣ် ကၠီနီၤ ဘၣ်မနုၤအဃိလဲၣ် ပဝဲဒၣ်ပလုၢ်ပလၢ်အိၣ်လၢမုၢ်ဟါလံတကြၢးဟးလၢ ပှၢ်ပူၤလၢၤဘၣ်မ့ၢ်နီၤ သနာ်က့ဒီးမံအိၣ်တကိးဝဲနီတနၤခဲအံၤ အိၣ်ဘှံးအိၣ်သါနီၤ မ့ၢ်နအီၣ်မ့ၤအီထံဝံၤဒီးယလံၤကၠီတဲဝဲ. အီၣ်မ့ၤအီထံတဝံၤတဘၣ်နၤဒ်မုၢ်, အီၣ်မ့ၤအီထံမ့ၢ်ဝံၤဒီးက့ၤ က့ၤထီၣ်အိၣ်ဘှံးလၢပဟံၣ်ပဃီနီၤ သနာ်က့ဒီးလဲၤမံအိၣ်တကိးပှၤအီၣ်မ့ၤအီထံတပှၤမ့ၢ်ဝံၤခဲမုၢ်ဆ့ၣ်ဒီး မ့ၢ်ဘၣ်ဃုစၢၤနၤပဃုစၢၤနၤတဲဝဲ ခဲန့ၣ်ကၠီပှၢ်န့ၣ်နီၤ အၢၣ်လီၤအီလီၤဝဲနီၤ လၢကက့ၤအိၣ်ဘှံးဖဲဆ့မုၢ်ဝါမုၢ်တဝီဒီးမၤတဘၣ်ဘၣ်နီၤ ဆိကမိၣ်ဝဲတဘျီညါအံၤဒုး တၢ်ဂဲၤယၤတမ့ၢ်လၢၤဘၣ်နီၤ အကစၢ်န့ၣ်ဆိကမိၣ်လီၤဒ်န့ၣ်တဲဝဲ ပိာ်ထီၣ်ဝဲတၢ်မုၢ်သ့ၣ်တဖၣ်န့ၣ်ဟံးန့ၣ်တဲဝဲ ပိာ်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 နီၤ ပိာ်ထီၣ်တၢ်မုၢ်အခံတုၤလၢ ကစၢ်ဒူကစၢ်တဝီလီၤ ပှၤဒူဖိတဝီသ့ၣ်တဖၣ်အိၣ်လၢဟံၣ်ပူၤန့ၣ်တဂၤတဂၤတဂၤနီၤ လၢဖီမ့ၤဖီထံဖီအီၣ်တၢ်တနီၤဒုးဖီအီၣ်တၢ်လီၤတဲဝဲ လၢဖိသၣ်သ့ၣ်တဖၣ်ဒီး လိာ်ကွဲခးမီကဲလၢဟံၣ်ဖီလာ်အိၣ်တနီၤလီၤတဲဝဲ ကၠီပှၢ်ဆိကမိၣ်ဝဲကဘၣ်မ့ၢ်ပှၤကၠီခိၣ်တဝီလီၤနီၤ ကဘၣ်မ့ၢ်ဒုးတၢ်လီၤယၤဒုးတမ့ၢ်ဘၣ် ကစၢ်န့ၣ်နၤ ဆိကမိၣ်က့ၤလိာ်သးဒ်န့ၣ်တဲဝဲ ခဲန့ၣ်ကၠီပှၢ်န့ၣ်တဲဝဲနီၤ ထိလီၤခိၣ်ဒီးလဲၤထီၣ်ဝဲဒၣ်လၢတၢ်မုၢ်အညၣ်ပှၢ်ကတၢၢ်နၤဟံၣ်န့ၣ်တဲဝဲ လဲၤထီၣ်တုၤလီၤနၤ သံကွၢ်သံဒိးထီၣ်ဝဲကၠီပှၢ်န့ၣ်နၤ အဝဲဒၣ်ဒုး မ့ၢ်နဟဲဃုဝဲဖါတံၢ်တဂၤဒုး ဖးယံာ်လံဧါနၤကၠီတဲဝဲ ဟဲဃုဖါတံၢ်တဂၤဒုး န့ၢ်ဝဲဒၣ်တနံၤညါအံၤဒ်လီၤ တနံၤညါဒ်လီၤဒီး ခဲမုၢ်ဆ့ၣ်ဒီးပဃုစၢၤလိာ်သးနီၤ ခဲန့ၣ်အမိၢ်ဒီးအပၢ်န့ၣ် ပၢၢ်ထီၣ်လံနၤဧၢ လဲၤလၢသံၣ်လဲၤလၢဃုာ်ဟးက့ၤလီၤယ့ၣ်တဲဝဲ ကွၢ်ဃီၤတၢ်လၢဟံၣ်ပူၤန့ၣ်နၤ ဒီးပလီၢ်ဖိမုၣ် နမၤလၢပှၤတမှံၤ နမၤလၢပှၤခံသီပှၤသီတဂၤဒ်လဲၣ်တဲဝဲ ပှၢ်ကၠီပှၢ်န့ၣ် ကနၣ်ထံတၢ်ကယီကယီကယီ မ့ၢ်တၢ်ပှၤတမှံၤဒုး ပကတဲမ့ၢ်ဘၣ်နီၤ လၢခံသီပှၤသီဒ်ဒုးကလိညါဒီး ကၠီပှၢ်န့ၣ် ကနၣ်ထံတၢ်တပာ်အူနီၤ တၢ်ပိာ်မုၣ်ဂၤန့ၣ် ကွၢ်ဃီၤဝဲကၠီပှၢ်မဲာ်န့ၣ် လီၤဂာ်သ့ၣ်ညါတၢ် တဘၣ်နီတမံၤဘၣ် နၤကၠီတဲဝဲ ဒ်သိးပလုၢ်ပတဝီလုၢ်အလၢ်ဒုးအိၣ်ဝဲဒ်န့ၣ်လီၤနီၤ အဝဲသ့ၣ်န့ၣ်တဲဝဲနီၤ ဆ့ၣ်နီၤအိၣ်ဘှံးအိၣ်သါက့ၤထီၣ်ဖဲဟံၣ်ပူၤလီၤန့ၣ်နၤ ဖီအီၣ်တ့ၤအီၣ်တၢ်တပာ်အူလီၤနၤ ခဲန့ၣ်နၤ တၢ်ပိာ်မုၣ်ဂၤန့ၣ်နီၤ လီၤဂာ်တဲခူသူၣ်တၢ်ဒီးအမိၢ်ဒီးအပၢ်န့ၣ်တဲဝဲ တဲခူသူၣ်တၢ်ဒီးအမိၢ်အပၢ်န့ၣ်နီၤ ခဲလီၤဒီးအဝဲစံၣ်လီၤန့ၣ် ဝဲလဲၤလၢပှၤဂၤဟံၣ်လီၤတဲဝဲဒၣ် သနာ်က့န့ၣ်နၤ မ့ၢ်ဘၣ်တဲလၢကၠီပှၢ်အဂီၢ်န့ၣ် လီၤကမၢကမၣ်ဖးဒိၣ်ညါနီၤ ကၠီပှၢ်န့ၣ်သံကွၢ်သံဒိးလီၤန့ၣ် တမ့ၢ်ဘၣ်မုၢ်ဂၤဒီး နဖိမုၣ်ဂၤဒီးတူၢ်လိာ်ခီဆၢယၤလၢအဟံၣ်ဒီး ကလဲၤခီလဲၤဒၣ်အံၤ ဖုလီၤဒီးလဲၤလၢပှၤဟံၣ်လီၤ ပဝဲပတဝီဒုးဒ်လီၤနီၤ ဘၣ်လဲၤတဲကျၢၤတဝီသးပှၢ်ဖိဒိၣ်တဲဝဲ သနာ်က့အိၣ်ဘှံးအိၣ်ဘှံးအိၣ်သါပာ်စၢၤ တဘၣ်နီတမံၤဘၣ်နၤ တကၠိဒီးကၠီပှၢ်ဒီးမၤတဘၣ်ဘၣ်နီၤ အိၣ်ဘှံးအိၣ်သါန့ၣ်နၤ ပှၤတတဲာ်တတီၤဖိယ့ၣ်တဲဝဲ တကၠိလီၤန့ၣ် နၤဆ့မုၢ်ဝါမုၢ်တဲဝဲ မုၢ်လံၤမုၢ်ပှၢ်ဖုလံၤဖုပှၢ်န့ၣ်နၤ ဟဲကၠီဝဲဒ်န့ၣ် ဘၣ်ဃးလၢကီၢ်လဲၤန့ၣ် တၢ်အီၣ်တၢ်အီဘၣ်ဃးလၢဝံၣ်အဆၢလဲၤလဲၤနၤတဲဝဲ ပာ်လီၤဝဲဒၣ်ဖဲတၢ်ပိာ်မုၣ်အဟံၣ်ပူၤန့ၣ်နၤ ဝံၣ်ကၠီပှၢ်န့ၣ် ဆိကမၤလီၢ်ခံရီနၤ ဝ့ၢ်ဒီးသုဒၣ်ကၠီလီၤခီလီၤ မၤဘူၣ်မၤပှဲၤတမ့ၢ်ဝဲလဲၣ် မၤဘူၣ်မၤပှဲၤတမ့ၢ်ဘၣ် ဖိဒိၣ်ပတဝီလုၢ်အလၢ်အိၣ်ဒံးလီၤနီၤ အဝဲဒုးနကဘၣ်အီၣ်လီၤနီၤ နမ့ၢ်အီၣ်ဒုး ပဒူပတဝီလၢခံဒီးပသူၣ်အီၣ်ဘုသူၣ်အီၣ်ဟုနီၤ ဘၣ်ဃးလၢသူၣ်အီၣ်ဖျးတၢ်သ့ၣ်ကဂ့ၤလီၤ ဖိဒိၣ်နမ့ၢ်တအီၣ်ဘၣ်ဒုး ပသူၣ်အီၣ်ဖျးတၢ်လၢခံပဘုပဟုတဂ့ၤဘၣ်နီၤ ပတဝီန့ၣ် အလုၢ်အလၢ်အိၣ်ဒ်န့ၣ် ဖိဒိၣ်တဲဝဲ ပှၢ် ကၠီပှၢ်န့ၣ် ကွၢ်လီၤဒုးဝ့ၢ်ဒုးဝ့ၢ်တပှၢ်လီၤ အဝဲမ့ၢ်အီၣ်ဒုးမ့ၢ်တၢ်ကကဲထီၣ်သးဒ်ယၤကလဲၣ်ဒုးတဲတဘၣ်ဘၣ်နၤ ခဲန့ၣ်ဘျီန့ၣ် ဘၣ်တဲလၢအဖုၣ်န့ၣ်နီၤ တၢ်ပိာ်မုၣ်သ့ၣ်တဖၣ်တဲကဒံတဲကဒါနၤ မုၢ်ဂၤဖါတံၢ်သ့ၣ်တဖၣ်တဲဒံတဲဒါ ကၠီပှၢ်အီၣ်လီၤနီၤ ကၠီပှၢ်အီၣ်ယံၤ အဝဲသ့ၣ်န့ၣ် အီၣ်ဝဲယံၤနီၤ တဲဝဲအီၣ်ဝဲဒၣ်ကီၢ်လဲၤတဘ့ၣ်ဃီလီၤနီၤ နၤပံအီၣ်ယၤပံအီၣ် နၤထိးအီၣ်ယၤထိးအီၣ်တဲဝဲဒၣ် နၤအီၣ်ယၤအီၣ်ဝံၤပှၢ်လီၤ ပကတဲမးဖဲကီၢ်လဲၤပူၤ တၢ်အီၣ်သ့ၣ်တဖၣ်န့ၣ်ဝံၤ အဝဲလၢာ်လီၤယံၤလီၤ တၢ်အီၣ်သ့ၣ်တဖၣ်တုၤလၢလၢာ်လီၤန့ၣ်နီၤ ပှၤကၠီပှၢ်န့ၣ်နၤ မၤသးသးလဲၤတယၢတယၢတယၢ ပှၤထံသးဒုးထံသးတပှၢ်လီၤတဲဝဲ ကၠီပှၢ်န့ၣ်နၤ ထံသးတဖျါဖိလီၤနၤ ဘိလၢမုၢ်ဟါလီၤတၢ်ပိာ်မုၣ်အဒွဲထီၣ်ဝဲမံခွဲးဒၢန့ၣ်နၤ အိၣ်ဖှိၣ်ရိဖှိၣ်ဒၣ်ဖဲတၢ်ပိာ်မုၣ်အဟံၣ်တဒီဒူၣ်လီၤတဲဝဲ ကၠီပှၢ်န့ၣ် လူၤကွၢ်တၢ်ယၢ်ခီ ယၢ်ခီ ယၢ်ခီနီၤ ဟံၣ်ကိးဖျၢၣ်ဒဲးန့ၣ် မ့ၣ်အူတကပီၤလၢၤဘၣ်တဲဝဲ ဖဲမ့ၣ်အူတကပီၤလၢၤဘၣ်ဆၢကတီၢ်န့ၣ်နီၤ ကၠီပှၢ်န့ၣ် လီၤဂာ်တနီၣ်သူၣ်နီၣ်သးလၢၤဘၣ်နီၤ မ့ၢ်ယၤလဲၣ်ခီလဲၣ် တဲတဘၣ်ဘၣ်နၤ ကၠီပှၢ်န့ၣ်နၤ သးပ့ၤနီၣ်သးလီၤတဲဝဲ ကၠီပှၢ်န့ၣ် ဖဲသးပ့ၤနီၣ်သးအခါန့ၣ်နီၤ ကွၢ်ဝဲဒၣ်ဖဲ နၢ်ဟူဝဲဒၣ်ဒ်သိးမ့ၣ်အူက့ၤထီၣ်ဖဲတၢ်ပိာ်မုၣ်အဟံၣ်ကတီၢ်ထံးန့ၣ်နီၤ မ့ၣ်အူက့ၤထီၣ်တပူၤတဖးဒိၣ်ညါတဲဝဲ မ့ၣ်အူက့ၤထီၣ်ဝဲတပူၤလီၤန့ၣ်နီၤ ကၠီပှၢ်န့ၣ် တုၤလၢနီၣ်သးလီၤန့ၣ် တဲဝဲဒၣ်ပှၤကၣ်အီၤလၢနီၣ်ကၣ်လိၤလံနီၤ လၢပှၤကၣ်အီၤနီၣ်ကၣ်လိၤန့ၣ် ဝံၣ်ကၠီပှၢ်န့ၣ် ကိးပသူလံနီၤ ကၠီပှၢ်န့ၣ် ဖဲကိးပသူအဆၢကတီၢ်န့ၣ်နီၤ ဝံၣ်တၢ်ပိာ်မုၣ်ဆ့မုၢ်ဝါမုၢ်သ့ၣ်တဖၣ်န့ၣ် အမဲာ်သၣ်ဒုးတမ့ၢ်ပှၤကညီလီၤဘၣ်တဲဝဲ မဲာ်သၣ်လီၤစူၢ်လီၤစဲၤနၤဧၢ, နကွၢ်ဒုးမဲာ်သၣ်တဂၤဂီၤအိၣ်နၤတဲဝဲ စုမ့ၢ်ဖးထီကီၢ်မ့ၢ်ဖးထီနၤ, တဘၣ်ကိးပသူတဂ့ၤ, ပဒူပတဝီအံၤတအီၣ်ဘၣ်ပှၤကညီဘၣ်ဖးယံာ်လံ, တဘၣ်ကိးပသူတဂ့ၤနၤ, ပှၤလၢကဘျုးလီၤကၠီပှၢ်မ့ၣ်အူလီၤန့ၣ်နီၤ ပှၤတၢ်ကလုၢ်သီၣ်တခါနီၤ, ဟ့, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံနီၤ, နသုအိၣ်ဖဲတၢ်လီၢ်တၢ်ကျဲပှၢ်တဘ့ၣ်နီၤ, နသုမၤအၢမၤသီတၢ်ရၤဒိၣ်ဒိၣ်ကတၢၢ်လီၤဝဲအံၤ, ပှၤတကၠိနၤဧၢ ဆ့မုၢ်ဝါမုၢ်နီၤ လၢလီၤပျံၤလီၤဖုးပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်က့ၤဝဲလၢကစၢၢ်ဒီခိၣ်န့ၣ်နီၤ, ထံၣ်ဝဲဒၣ်လၢဖုဝါတပၤ, တဲဝဲထံၣ်ဝဲဖုဝါတပၤန့ၣ်နၤ ဟဲလီၤဝဲကိညီ ကိညီ ကိညီ ကိညီနီၤ, ထံၣ်ဝဲဖုဝါတပၤန့ၣ် လီၤဂာ်ပျံၤတၢ်ဖုးတၢ်, တဲဝဲနီၤ ကနီၤနီၤကစုစုနၤဧၢ တဲဝဲ တထံၣ်လၢနီတဂၤလၢၤဘၣ်နီၤ, တၢၢ်လီၤဝဲကၠီပှၢ်ဖဲနီၣ်ကၣ်လိၤန့ၣ် ကြးကလးလီၤန့ၣ် တဲဝဲနီၤ ထိလီၤခိၣ်န့ၣ် မ့ၢ်စံၣ်လဲၤစံၣ်ဖျါတဲဘၣ်ဝဲနၤ, စံၣ်ဃီၤဃာ်ဃီၤဃာ် ဝဲညိချ့မး တဲဝဲကဲတၢ်ဖိတၢ်လံၤညိလၢပှၢ်ပူၤန့ၣ်နၤ, ဖုဝါတပၤန့ၣ် ဟဲလီၤဝဲကယီ ကယီ ကယီ ကယီလီၤန့ၣ်နီၤ ဖုဝါတပၤတဲထီၣ်ကဲ ကဲ ကဲ ကဲ, တကးဖိ ဒ်လဲၣ်ခီလဲၣ် နတၢ်အံၤနၤ, ပှၤတဲတဘၣ်လၢၤဘၣ်, ဖုဝါဧၢ, တၢ်ကဲထီၣ်သးဒီးယၤဒ်အံၤနီၤ, နီၢ်ကီၢ်အုခိၣ်ဒိၣ်ကါယတဟဲလၢၤဘၣ်တဲဝဲ. သနာ်က့ဒီးသးကွၢ်ဝဲသးမုၢ်ဂၤတဂၤဒီး သးသူၣ်ကညီၤသးကညီၤဒိၣ်မး, သးခံမံၤတမံၤအီၤဒီး အဝဲဖုပှၢ်ကၠံနီၤ ဖါတံၢ်တဂၤဟဲဒီး လီၤမၢ်ဖးထီလိၤဒီး မ့ၢ်သံအမိၢ်အသးဃုအီၤဒီး တၢ်ကဲထီၣ်သးဒ်အံၤနီၤ, သနာ်က့ဒီးတၢ်မၤသးဒီးသးလၢညါတဘျီလံတဲဝဲ. ခဲခဲဒီးကဲထီၣ်သးတဘျီအံၤဒီး လၢတၢ်ကအီၣ်သးလီၤဒ်န့ၣ်လီၤတဲဝဲ. အဝဲဒုးမၤတဘၣ်ဘၣ်နီၤ, သနာ်က့ဒီးတိစၢၤမၤစၢၤနၤလၢအဂ့ၤကတၢၢ်လီၤမးနီၤ. သနာ်က့န့ၣ်နီၤ လိၣ်ပျံၤလိၣ်ဖုးတၢ်ဘၣ်နီၤ, သနာ်က့လူၤထီၣ်နခိၣ်ကးတၢ်ဘီန့ၣ်တဲဝဲ. လူၤထီၣ်နခိၣ်ကးတၢ်ဘီလီၤန့ၣ်နီၤ ဟဲအိၣ်ဖဲတၢ်လီၢ်တတီၤအံၤ သးကအိၣ်ဒီးနၤနီၤ, သနာ်က့ဘၣ်ဃးလၢတၢ်လီၢ်တၢ်ကျဲတတီၤဒုး ပကနီၣ်စံၣ်က့ၤလီၤ, ဘၣ်ဃးလၢတၢ်တဂ့ၤတဝါဝဲ တၢ်ဝံတၢ်နါတၢ်ယိၤတၢ်ပျဲ တၢ်လီၢ်တၢ်ကျဲလၢအအၢသီသီဒံးတကလုာ်အံၤ ပကနီၣ်ဟးဂီၤလီၤနီၤ. တဘၣ်ပျံၤတဘၣ်ဖုးတၢ်ဘၣ် ပာ်သးကျၢၤမုၢ်စုနီၤ, အံၤယမၤစၢၤနၤန့ၣ်လံ. သနာ်က့န့ၣ် ဘၣ်ဃးလၢလူၤခိၣ်ကးက့ၤတၢ်ဘီန့ၣ် သးပ့ၤနီၣ်တဂ့ၤအီၤ. သနာ်က့န့ၣ် လဲၤလီၤလၢတဝီဒိၣ်ထီၣ်ဒိၣ်ထီၣ်န့ၣ် ဘၣ်သ့ၣ်န့ၣ် ဖၠါကအိၣ်လီၤနီၤ. တဲထီၣ်ဝဲဒ်န့ၣ်လီၤန့ၣ် ကၠီပှၢ်န့ၣ်သ့ၣ်ညါဝဲလံနီၤ, အဝဲဒ်သိးသးဆူၣ်တီအသိးဒုးနီၤ အဝဲဒုးကဘၣ်မ့ၢ်ဝဲတၢ်ထံတၢ်တီကစၢ်လီၤ, တမ့ၢ်တၢ်အဂုၤအဂၤနီတမံၤဘၣ်နီၤ. ကၠီပှၢ်န့ၣ် ဘူၣ်ထီၣ်ဘါထီၣ်ဝဲဖုဝါတပၤန့ၣ်ဝံၤလီၤန့ၣ်နီၤ, ဖုဝါတပၤန့ၣ်ကွၢ်လီၤန့ၣ် တဲထီၣ်ဒ်လဲၣ်န့ၣ်, ကဲ တကးဖုပှၢ်ဧၢ, ဒ်သိးယတၢ်မၤလီၤနၤန့ၣ် ပလူၤပိာ်ထွဲအီၤ မ့ၢ်လီၤဖုတဲဝဲ. ဖုဝါတပၤန့ၣ် ထိၣ်လီၤခိၣ်လီၤန့ၣ် က့ၤဝဲဖဲတပီၤလၢ်န့ၣ်တဲဝဲ, ကပီၤဝဲကဒၢကဒၢကဒၢလီၤမၢ်လီၤမၢ်လီၤဒီး ပှၤကၠီပှၢ်န့ၣ်နၤဧၢ လူၤကွၢ်က့ၤဝဲတၢ်ကူတၢ်ကၤန့ၣ်ဒၣ် ပှၤတၢ်ဖီညါ တၢ်ထဲကူသ့ၣ်တၢ်ဖီညါနီၤ, ကၠီပှၢ်န့ၣ်ကူထီၣ်ထဲကူမတၤဝံၤလီၤန့ၣ်ဒၣ်, တနၤဃီဃီန့ၣ် ကၠီပှၢ်န့ၣ် ကၠီထီၣ်ဒီးအိၣ်ဆီကြီကြီ အိၣ်ဆီကြီဝဲလၢနီၤဒီး မ့ၣ်အူခံလၢကပီၤက့ၤက့ၤခံနီၤ, ကၠီပှၢ်န့ၣ်စးထီၣ်က့ၤဝဲန့ၣ်လီၤနီၤ. ကၠီပှၢ်န့ၣ်စးထီၣ်က့ၤလီၤန့ၣ် တဲဝဲလီၤဂာ်ဒီးလၢတၢ်လီၢ်ခံန့ၣ် တၢ်ကလုၢ်သီၣ်ဝဲလီၤပျံၤလီၤဖုးနီၤ. လီၤပျံၤလီၤဖုးန့ၣ် မတၤဒုကလုၢ်လဲၣ်န့ၣ် ဆ့မိၢ်ဝါမုၣ်ကလုၢ် တဲဝဲ. အၢ ကၠီဧၢ, အိၣ်ခိး, အိၣ်ခိး, က့ၤတဂ့ၤသု, ကၠီပတူၢ်လိာ်ခီဆၢနၤလၢပဒူပတဝီဒီး ကၠီပှၢ်န့ၣ်တဘျီန့ၣ် နၤစံၣ်ဝဲလီၤ. ကၠီပှၢ်န့ၣ် စံၣ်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 နၤ ပှၤကၠီပှၢ်န့ၣ် စံၣ်တပှၢ်တၢၢ်န့ၣ်နီၤ, က့ၤတုၤလၢထံကျိနံၤမးန့ၣ် တနီၣ်သူၣ်နီၣ်သးဘၣ်, နၤပှၤမ့ၢ်ထိးအိၣ်ဖဲလဲၣ်ထါဖဲလဲၣ်ဒုးတဲတဘၣ်ဘၣ်တဲဝဲ. ကၠီပှၢ်န့ၣ်တမၤလၢမ့ၣ်အူဖးဆါလၢၤဘၣ်တဲဝဲဒၣ်, တအုးက့ၤဝဲမ့ၣ်အူဖးဆါက့ၤတက့ၤန့ၣ် ညါအိၣ်လီၤဖဲထံကျိန့ၣ် ပိာ်ထံလီၤတဲဝဲ. ကၠီပှၢ်န့ၣ် ပိာ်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 နၤ ပိာ်တုၤလၢထံဝါခီလီၤ လီၤဘှံးညီဖးဒိၣ်ညါနၤဧၢ, ကၠီပှၢ်န့ၣ်ဆ့ၣ်နီၤအိၣ်ဘှံးအိၣ်သါဃဲနီၤ. ကၠီပှၢ်န့ၣ်ဆ့ၣ်နီၤအိၣ်ဘှံးအိၣ်သါလီၤမံ ကမၣ်သးလၢၤဝဲ, ပှ့ၤနီၣ်သးဒ်န့ၣ် မုၢ်ထီၣ်တကုာ်တဲဝဲ. နီၣ်သးမုၢ်ထီၣ်တကုာ်လီၤန့ၣ်နီၤ ကၠီပှၢ်န့ၣ် ဝံၤဒီးနီၣ်ဘၣ်က့ၤလၢမနၤကဖုဝါတဲပျးလီၤဒုး ပှၤမၤတဘၣ်ဘၣ်န့ၣ် ကဘၣ်မၤလၢပှဲၤဖုဝါတၢ်လီၤနီၤ, ဖုဝါတၢ်စံးတၢ်ကတိၤလီၤ ဘၣ်မနုၤဃိလဲၣ်နီၤ, တၢ်လီၢ်တက့ၢ်အိၣ်ဒီးကစူၤကစၢ်ဖးဆူညါ ခံန့ၣ် ကၠီပှၢ်န့ၣ် က့ၤကရီက့ၤဝဲလၢအတဝီလီၢ်လံၤတုၤလီၤန့ၣ် ခီလီၤက့ၤဝဲတဝီလၢအတဝီသီဖျၢၣ်န့ၣ်လီၤ. ဒီးကၠီပှၢ်န့ၣ် က့ၤတုၤဝဲအတဝီသီလီၤန့ၣ် တဲဝဲနီၤ တဲပျးဘၣ်ဝဲပှၤဒူဖိတဝီဖိတဝီသးပှၢ်န့ၣ် ဘၣ်ဃးလၢပကတဲမးနီၤ ထံၣ်ဝဲတၢ်ကဲထီၣ်သးဒီးအီၤနီၤ ဘၣ်ဃးလၢဖါတံၢ်ဂၤထံၣ်ဝဲလၢၤဘၣ်တဲဝဲ. ကၠီပှၢ်န့ၣ်နၤ တဲဝဲအိၣ်ဝဲန့ၣ်နၤ ပှၤတအါသီဘၣ်. လဲၤလီၤလၢတဝီဒိၣ်ထီၣ်ဒိၣ်ထီၣ်အိၣ်ဒီးဖံယါသ့ၣ်တဖၣ်န့ၣ်ဒီး ကၠီပှၢ်န့ၣ် တဲဝဲကူထီၣ်ကၤထီၣ်က့ၤဝဲနဲၣ်တဲဝဲ. ကူထီၣ်ကၤထီၣ်က့ၤဝဲနဲၣ်လီၤန့ၣ်နီၤ ကၠီပှၢ်န့ၣ် တဲဝဲဒၣ်နီၤ ပှၤလဲၤတဘူၣ်နီတဂၤဘၣ် ပှၤပိာ်ခံတဘူၣ်နီတဂၤဘၣ်တဲဝဲ. ကၠီပှၢ်န့ၣ်နၤ ဝီဒီးထိန့ၣ်နီၤ ကဲဝဲဒ်သိးနဲၣ်တပၤအသိးန့ၣ် လဲၤအိၣ်ဝဲဖဲတၢ်လီၢ်တီၤန့ၣ်လီၤနီၤ ပှၢ်တဘ့ၣ်တဲဝဲ. ကၠီပှၢ်ဟးဃုဝဲတၢ်ဂ့ၤတၢ်ဝါ တဲဝဲတနံၤဘၣ်တနံၤသီဘၣ်သီလီၤန့ၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ. တယံာ်တမီၢ်လီၤန့ၣ်နီၤ ဖုဝါန့ၣ်တဲထီၣ်ဒ်လဲၣ်နီၤ ကိးက့ၤပှၤဒူဖိတဝီဖိန့ၣ်နီၤ မၢဟဲအိၣ်က့ၤဖဲအံၤတဘၣ်နီတမံၤဘၣ်. ဘၣ်ဃးလၢတၢ်တဂ့ၤတဝါဘၣ်နီၤ တၢ်အၢတၢ်သီသ့ၣ်တဖၣ်န့ၣ် သးနီၢ်စံၣ်က့ၤအီၤလၢာ်လံနီၤ ခံမံၤတမံၤနီၤန့ၣ်နီၤ သးစံးဘျုးစံးဖှိၣ်နၤလၢနလူၤခိၣ်နကၤထီၣ်တၢ်ဘီလီညါအံၤ ဟဲအိၣ်ဖဲတၢ်လီၢ်တၢ်ကျဲဖဲပှၢ်ဖးဒိၣ်တဘ့ၣ်အံၤနီၤ. ကၠီပှၢ်န့ၣ်နၤ တုၤလၢနၢ်ဟူထီၣ်က့ၤဝဲဒ်န့ၣ်လီၤန့ၣ်နီၤ ကၠီပှၢ်မၤနဲၣ်န့ၣ် တဲဝဲနီၤ က့ၤကိးဝဲပှၤဒူဖိတဝီဖိဒီးလၢခံပှၤဒူဖိတဝီန့ၣ် နာ်အီၤယံၤနၤ ပှၤဘၣ်လီၤမုၢ်နီၤနီၤ ကၤတၢ်ဘီဒ်အံၤဒီး ပှၤဒူဖိတဝီဒီးနာ်အီၤယံၤဘၣ်မနုၤအဃိလဲၣ် အဝဲလဲၤလီညါတၢ်တကဲထီၣ်သးနီတမံၤလၢၤဘၣ်. ကိးက့ၤဝဲပှၤဒူဖိတဝီလၢခံပှၤဒူဖိတဝီသ့ၣ်တဖၣ်န့ၣ်နီၤ ဟဲအိၣ်ဝဲနီၤ ဖဲးအီၣ်ဃုာ်ဖဲးအီၣ်သံၣ်တဲဝဲ အိၣ်ဝဲဖဲတၢ်လီၢ်တၢ်ကျဲတီၤန့ၣ်နၤ တဘၣ်လၢၤနီတမံၤလၢၤဘၣ်နီၤ. လၢခံလၢခံလၢခံမးန့ၣ်နီၤ ကၠီပှၢ်န့ၣ် ဟးအါထိးတၢ်လီၢ်န့ၣ် ဟးအါထိးစံးတယါဒ်သိးဃုဝဲတၢ်ဂ့ၤတၢ်ဝါယံၤအီၣ်ယံၤအီၣ်န့ၣ်ဝဲ ထံၣ်ဝဲဒၣ်တဝီခံဖျၢၣ်သၢဖျၢၣ်တဲဝဲ. တဝီခံဖျၢၣ်သၢဖျၢၣ်န့ၣ် အဘူးလိာ်သးလီၤနီၤ သနာ်က့န့ၣ်နၤ ထံၣ်ဝဲဟံၣ်ထူၣ်သ့ၣ်ဒ်သိးလီၢ်လံၤဖီဃးလၢာ်လံနီၤ. ထံၣ်က့ၤဝဲဒ်သိးတၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢခံလၢပျၢၤလံတဲဝဲ သနာ်က့ဘၣ်ဒီးလၢပူၤကွံာ်လၢညါလၢခံလၢပျၢၤနီၤဒီး လၢကၠီပှၢ်မဲာ်ညါတသိးခံသိးန့ၣ် ဘၣ်သ့ၣ်သ့ၣ်န့ၣ် ဘၣ်ဒီးပှၤကအိၣ်တဝီကအိၣ်ဖဲန့ၣ်နီၤ မ့ၢ်တၢ်ကကဲထီၣ်သးမံၤမံၤဧါဒီးတဲတဘၣ်ဘၣ်နီၤ. ကၠီပှၢ်န့ၣ်နၤ ထံၣ်ယၤကွၢ်ဝဲတဘၣ်ဘၣ်နီၤ ထံၣ်ယၤကွၢ်ဝဲတဘၣ်လီၤဒီး ကၠီပှၢ်န့ၣ်နၤ ဟဲက့ၤအိၣ်ဝဲလၢတရီးနီၤ ပှၤသူၣ်အီၤန့ၣ်တရီးဖျၢၣ်ယ့ၣ်တဲဝဲ. အိၣ်ဝဲဖဲန့ၣ်လၢဖီဖီမုၢ်နကွၢ်နၤန့ၣ်နီၤ မံမီၢ်ဝဲဖုဝါတပၤန့ၣ်ဟဲတဲအီၤနီၤ ဖုဝါတပၤဟဲတဲအီၤ ဘၣ်ဃးလၢနလဲၤထံၣ်ဝဲတၢ်လီၢ်တၢ်ကျဲလီၢ်လံၤဖီဃးသ့ၣ်တဖၣ်န့ၣ်နီၤ လၢအပူၤကွံာ်လၢညါန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ ဟးအီၣ် ဒ်သိးပှၤကညီဖိသ့ၣ်တဖၣ်ဟးအီၣ်ဝဲဒၣ် ပကတဲမး တၢ်တဂ့ၤတဝါဘၣ်နီၤ, တၢ်တကြၢးအီၣ်န့ၣ်အီၣ်နီၤ, တၢ်လၢပကတဲမးတကြၢးမၤသံအီၤန့ၣ်မၤသံနီၤ, သနာ်က့တပာ်ဒိၣ်ပာ်ကဲလီၤ ပကတဲမး အဝဲသ့ၣ်ဒူသဝီမးနီၤ, အလုၢ်အလၢ်အိၣ်အသိးန့ၣ်နီၤ မၤနၢ်စံၣ်နၢ်စိၤထီၣ်တၢ်, လၢခံလီၤန့ၣ် တၢ်သံတၢ်ပှၢ်အိၣ်ထီၣ်နီၤ, ဘၣ်နီၤနီၤကဲထီၣ်က့ၤတၢ်ဝံတၢ်နါအိၣ်နီၤနီၤ, ဘၣ်ဃးလၢပကတဲမးနီၤ ပှၤသံတ့ၢ်သ့ၣ်တဖၣ်အကဝံအကလၤလၢကျံၤကျဲတဘၣ်ဘၣ်နီၤ, ကဲထီၣ်က့ၤတၢ်တဂ့ၤတဝါဘၣ်အိၣ်ယံၤနီၤ. ဒ်န့ၣ်လီၤ သနာ်က့သးနီၢ်စံၣ်က့ၤလၢာ်လံနီၤ, ပှၤသ့ၣ်တဖၣ်ဒုးနနဲၣ်ကျဲနာ်က့သ့ၣ်တကၠိၢ်ဘၣ်တဲဝဲ, နဲၣ်ကျဲနာ်က့သ့ၣ်တကၠိၢ်ဘၣ်လၢမနုၤအဃိလဲၣ်တဲတဘၣ်ဘၣ်နီၤ, မ့ၢ်မၤကမၣ်ဘၣ်တၢ်တမံၤမံၤဒီးတဲတဘၣ်ဘၣ်တဲဝဲ. ဖုဝါတဖၣ်န့ၣ်တဲပၠးအီၤဒ်န့ၣ်လီၤန့ၣ်တဲဝဲ ဖုဝါတဖၣ်န့ၣ်ထိၣ်လီၤခိၣ်န့ၣ် က့ၤလီၤလၢတၢ်မံမီၢ်န့ၣ် က့ၤကဒၢကဒၢကဒၢလီၤမၢ်နီၤ, တုၤလၢခံလီၤဒီးကၠီပှၢ်န့ၣ်နၤ အိၣ်ဝဲဖဲန့ၣ်နီၤ, ယံာ်ထီၣ်ယံာ်ထီၣ်ယံာ်ထီၣ်တဝီဒီးအါထီၣ်ယံၤတဲဝဲ, အါထီၣ်ပူၤဖျဲးပူၤဖျဲးလၢခံဘၣ်နီၤ, တၢ်လီၢ်တၢ်ကျဲတီၤန့ၣ်နၤ ပှၤခိပှၤကညီအါထီၣ်လီၤပျီထီၣ်တဲဝဲ, သနာ်က့ဟီၣ်ခိၣ်ညၣ်ဘၣ်ဃးလၢသူၣ်အီၣ်ဘုသူၣ်အီၣ်ဟု ဖဲးအီၣ်ဃုာ်ဖဲးအီၣ်သံၣ်န့ၣ်ဂ့ၤတဘှၣ်လီၤနီၤ, အဂ့ၤန့ၣ်တၢ်လီၢ်လၢအဂၤဒံးတဲဝဲ, စးထီၣ်ဖဲန့ၣ်ဘျီန့ၣ်နီၤ နဲၣ်သဲးတပှဲၤသဲးတဲဝဲဒၣ်အါထီၣ်နီၤ, ပှၤဒူဖိတဝီအါထီၣ်န့ၣ် ကဲထီၣ်က့ၤဝဲဒၣ်ဖဲတဝီဖးဒိၣ်တဖျၢၣ်န့ၣ်လီၤနီၤ. ကၠီပှၢ်န့ၣ် ကဝဲကၠီထဲးအီၣ်က့ၤဝဲဖဲဖၠၣ်ဖျၢၣ်လီၤန့ၣ်နီၤ, တၢ်တဲဖျၢၣ်အံၤကတၢၢ်က့ၤဝဲဖဲလီၤ, ဒီးဒီပုၢ်ဒီဝဲၢ်, တနံၤညါအံၤန့ၣ် ခီလဲၣ်ပကတဲနီၤသုဘၣ်ဃးလၢတၢ်နီၢ်ကီၢ်တယုၢ်နီၤ, တၢ်နီၢ်ကီၢ်တယုၢ်အခိၣ်တီန့ၣ် ဖိလိာ်ဒီးပကတဲမးနီၤ ပှၤအီသံးဖိခံဂၤအဂ့ၢ်နီၤ, ကဲဒၣ်တၢ်လီၤပျံၤမးနီၤ ဒီပုၢ်ဒီဝဲၢ်, အကဲဒၣ်တၢ်နီၢ်ကီၢ်လီၤမးနီၤ, ဘၣ်ဃးလၢယသကိးဝဲအဆၢန့ၣ်န့ၣ်, အဃိန့ၣ်နီၤ တၢ်မံၤတမံၤဂ့ၤ ပတၢ်မၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ, တဝီဖိအိၣ်ဝဲတဖျၢၣ်နီၤ, တဝီဖိတဖျၢၣ်န့ၣ်နီၤ လီၤဝဲဒၣ်လၢအဆၢလၢ်တက့ၢ်နီၤ, တဝီဒူတဝီအိၣ်လီၤတဲဝဲ, တဝီဒိၣ်ထီၣ်ဒိၣ်ထီၣ်ဆံးလီၤဒ်န့ၣ်မးနီၤ. နာ်က့ဖဲတဝီဖျၢၣ်န့ၣ်ပူၤန့ၣ်နီၤ အိၣ်ဝဲဒၣ်ဒီးသံးကစၢ်တဂၤနီၤ, သံးကစၢ်တဂၤန့ၣ် အီသံးဝံၣ်မးနီၤ, ဘၣ်တၢ်ကိးမံၤလၢဖးကျိၤ, ဖးကျိၤတဲဝဲ, သနာ်က့နၤအိၣ်ဝဲဒၣ်ကၠီပှၤလီၤနီၤ, အီသံးန့ၣ်ကိးနံၤဒဲး, ကိးနံၤဒီးမ့ၢ်လဲၤတူၢ်ငါ မ့ၢ်လဲၤကဲန့ၢ်ပှၤပျဲၢ်နီၤ, မ့ၢ်လဲၤဖံးလဲၤမၤနာ်က့သ့ၣ်န့ၣ်နီၤ, သံးတပၣ်အီၤန့ၣ်နီၤ မၤတၢ်တဘၣ်ဘၣ် ပှၤန့ၣ် မ့ၢ်အီဘၣ်သံးဒီးသူၣ်ဖှံသးဖှံနီၤ, ပှၤဘၣ်နီၤဒီးမ့ၢ်မူထီၣ်ဖရံဖရံဒီး မၤတၢ်မၤမုာ်ဒီးအိၣ်တနီၤလီၤတဲဝဲ. နာ်က့သ့ၣ်န့ၣ်နီၤ ဘၣ်ဃးလၢသံးကစၢ်န့ၣ်နီၤ သကိးအိၣ်တဂၤဒီးနီၤ ဘၣ်တၢ်ကိးမံၤလၢဖးလံာ်, ဖးလံာ်တဲဝဲ, တၢ်လၢဖးကျိၤဒီးဖးလံာ်ခံဂၤန့ၣ်နီၤ တနံၣ်တဘျီခံဘျီတိၢ်နီၣ်လိာ်သးဒ်န့ၣ်လီၤနီၤ, ဘၣ်မနုၤအဃိလဲၣ် အိၣ်တဝီန့ၣ်တဂၤဂၤဘၣ်စၢၤယံၤမး, မုာ်လိာ်သးလၢနီၢ်ဆံးခါလံနီၤ. နာ်က့တၢ်လၢဖးလံာ်တဂၤန့ၣ် အညၣ်ပှၢ်တစဲးဖိ, နာ်က့သ့ၣ်နီၤ အဝဲန့ၣ် ခီဖျိလၢအမိၢ်ပၢ်န့ၣ်နီၤ အိၣ်ဝဲတဝီဖဲဖးကျိၤအိၣ်ဝဲတဝီန့ၣ်တမုာ်လီၤဒီး အမိၢ်န့ၣ်သုးလီၤဝဲဒၣ်သးလၢတဝီဒိၣ်ထီၣ်ဒ်န့ၣ်မးနီၤ, တဝီယံၤထီၣ်တစဲးဖိတဲဝဲ. ပှၤတၢ်န့ၣ်နၤဖးကျိၤန့ၣ်နၤ လဲၤကွံအီၣ်ဝဲပှၤသံးတဂၤတဲဝဲ, လဲၤကွံအီၣ်ဝဲပှၤသံးနီၤ မ့ၢ်ဝဲဒၣ်ဖံသးပှၢ် တဲဝဲ, ဖံသးပှၢ်န့ၣ်နၤ မုၣ်ကမဲဖိဃဲဒီးလီၤဖံသးပှၢ်န့ၣ်နီၤ အဝဲဒိဆါအီၣ်သံးဒ်န့ၣ်လီၤတဲဝဲ, ဒ်အဖိဒီးတအိၣ်ဒီးယံာ်ဘၣ်တဲဝဲ ဖံသးပှၢ်တဂၤန့ၣ်, ဒိဆါအီၣ်သံးန့ၣ်န့ၢ်က့ၤမးနီၤ တဝီန့ၣ် တဝီဝဲလဲၣ်နီၤ အဟံၣ်န့ၣ်သူၣ်ထီၣ်ဝဲအိၣ်ဝဲတဝီခၢၣ်သးလီၤတဲဝဲ. နာ်က့ဆၢကတီၢ်ဖဲန့ၣ်နီၤ ဟံၣ်တဖျၢၣ်ဖျၢၣ်ဘၣ်စၢၤယံၤမးတဲဝဲ, ပှၤဟံၣ်ပှၤဃီပှၤခူပှၤကညီအါဒံးဘၣ်မးနီၤ. ဖးလံာ်န့ၣ်အိၣ်ညါကွၢ်ခိၣ်ကွၢ်နၢ်ယၢ်ခီ ယၢ်ခီယၢ်ခီနၤ ပှၤကလဲၤကွံအီၣ်သံးတကိးဝဲနီၤ ဆိကမိၣ်ထီၣ်ဒ်န့ၣ်တဲဝဲ. တကၠိၢ်လီၤဒီးတဝီသးပှၢ်န့ၣ် ပၢၢ်ထီၣ်ယံၤလီၤနၤ ဒီးဖျီ ဖိဒိၣ်တဲဝဲ, ဒီးတဲဘၣ်ဒ်ဆိကမိၣ်သးကလဲၤကွံအီၣ်သံးတကိးဝဲ, မၤကွၢ်မၤကွၢ်ယံၤနီၤ တၢ်န့ၣ်ဖံမုၣ်ကမဲ ကစၢ်ကဘၣ်ဒိဆါအီၣ်သံးနီၤ, ကစၢ်ကဘၣ်မၤဝဲဒီးလၢာ်ဒီးဂံၢ်လၢာ်ဒီးဘါ လၢာ်ဒီးကပၢၤလၢာ်ဒီးကဝါနီၤ, လဲၤကွံအီၣ်တၢ်န့ၣ်လဲၤကွံအီၣ်နီၤ မ့ၢ်နလီၤနကွံယၤနၤ သနာ်က့ဒုးသးတဲပာ်အီၤလီၤမုၢ် တဝီသးပှၢ်တသီခံသီနီၤ, သးလဲၤကွံအီၣ်တၢ်ဒီးသးဟ့ၣ်အီၣ်လီၤတဲဝဲဒ်န့ၣ်လီၤ. သနာ်က့ဒီးသးတဟ့ၣ်ဘၣ်တမ့ၢ်ဘၣ် သးဟ့ၣ်လီၤမးနီၤ. တဝီသးပှၢ်န့ၣ် ဆိကမိၣ်တၢ်တပာ်အံၤဖိလီၤနီၤ ကဲ ဖးကျိၤတဲဝဲ, မ့မ့ၢ်ဒ်န့ၣ်နီၤ သးကမၢနၤတၢ်တမံၤနီၤ သနာ်က့တမ့ၢ်သးမၢခီလီနၤဘၣ်, သးကဟံးနၤဒီးအဘိးလဲမူမူနီၢ်နီၢ်တဲဝဲ. နမၢကွၢ်ယၤတဘျီဖိယါ တဝီသးပှၢ်ဒီး မတၤဒုးတၢ်ဖံးတၢ်မၤလဲၣ်နၤ. အဝဲဒုးသးထံဘီတကူာ်န့ၣ်နီၤ အိၣ်တ့ၢ်ကဒုးဖးထီဖိဒံးနီၤ. ဆိကမိၣ်ဒုးတနံၤညါဒုးဖျးဒုးကဝံၤလီၤမးနီၤ. သနာ်က့န့ၣ် သးကဟံးနၤပှဲၤန့ၣ်ပှဲၤန့ၣ် တဝီသးပှၢ်န့ၣ်တဲထီၣ်ဝဲနၤ. အပှၤ ပှၤကနၣ်ဝဲယၢ်ခီ ယၢ်ခီယၢ်ခီနၤ ပှၤတၢ်ဘၣ်နၢ်လံနၤဧၢ. ကဲတဝီသးပှၢ် သးအိၣ်ဖဲတဝီဒုး သးကဲဝဲသံးကစၢ်တဂၤဒုး နသ့ၣ်ညါတၢ်လီၤတမ့ၢ်ဧါ. သနာ်က့ဒုးသးကလဲၤမၤနီၤ. တချုးလၢသးလဲၤမၤတၢ်မၤဒံးဘၣ်န့ၣ်နီၤ သးကလဲၤဟံးဆိသံးတကိးမးနီၤ မ့ၢ်ဝံၤမးဒီးသးကဖံးသးကမၤတၢ်လီၤတဲဝဲ. လံၣ်လီတဂ့ၤအီၤ မၤမ့ၢ်မုာ်နီၢ်အီၤဖိဒိၣ်တဲဝဲ. သးတလံၣ်သးတလီနၤဘၣ် တဝီသးပှၢ်. တဝီသးပှၢ်န့ၣ်နီၤ ထိလီၤခိၣ်က့ၤလၢဟံၣ်လီၤတဲဝဲ. ဖးကျိၤန့ၣ်နၤ ခးချ့ဒီးထဲကူဘၣ်ဘၣ်သံးကစၢ်ဒုးအီၣ်ဘၣ်လီၤနီၤ. ထိလီၤခိၣ်လၢဖံမုၣ်ကမဲဟံၣ်န့ၣ်နၤ ဘူးထီၣ်ဘူးထီၣ်ဘူးထီၣ်နၤပှၢ်. ဖံမုၣ်ကမဲဂၤဒီးဒိပၠးသံးသံးလီၤပၠးန့ၣ် နနၢမူနၢဃ့နၤသံးဘုသ့ၣ်တဖၣ်ဒီးဝံၣ်မးနၤ, ဖးကျီၢ်လဲၤဘူးထီၣ်ဘူးထီၣ် ဧၢဖံ, ဧၢ, ဘၣ်လီၤတၢ်လံ, အၢဖံဧၢ ကမၤကၠ့တကိးနၤဖံ ပှၤကၠ့တအိၣ်ဒံးဘၣ် သနာ်က့ဒီး သးအီဝဲသံးတကိးမ့ၢ်လၢာ်လီၤဒီး သးကလဲၤမၤန့ၢ်တဝီသးပှၢ်တၢ်မၤဒ်နီၤ တဝီသးပှၢ်ဒုးကဟ့ၣ်သးထဲန့ၣ်ထဲန့ၣ်, သးခဲက့ၤလီၤတိၢ်နသံးပှ့ၤန့ၣ်လီၤမးဖံတဲဝဲ, အၢ ဟံးန့ၢ်ကွၢ်မးဖံလံၤတဲဝဲ ခဲန့ၣ်ဖးကျီၢ်န့ၣ်ဟံးန့ၢ်ဝဲတကိးနီၤ, ဖးကျီၢ်န့ၣ်ဘိဝဲတခွးခံခွးနၤ ပှၢ်ကနၣ်ဒုးတကၠိၢ်ယ့နီၤ, ရံးထီၣ်ဒုးရံးထီၣ်ဖဲရံဖဲရံနၤ တဲထီၣ်ကဲဖံဧၢ မ့မ့ၢ်ဒ်နတၢ်ဘျီလီၤနီၤ, သးတလံၣ်နၤဘၣ်ဖံ သးကဟဲက့ၤဟံးနၤလီၤ, သးကထိလီၤခိၣ်လၢတဝီသးပှၢ်အိၣ်တဘျီ သးကလဲၤဟံးန့ၢ်ပီၤတူတဘ့ၣ်ဒီး သးကလဲၤဖျးန့ၢ်တဝီသးပှၢ်ထံဘီဒ်တဲဝဲ မၤမ့ၢ်မနီၣ်ယီၤဖံလံ, ဘၣ်ဂီၢ်ဂီၤကဖျးဘၣ်လီၤခီၣ်ဒီးဂီၢ်, ဘၣ်ကိၢ်ဘၣ်ဂီၤဘၣ်ဖံတဲဝဲ. ခဲန့ၣ်ဖျၢၣ်န့ၣ် ဖးကျီၢ်န့ၣ်နီၤ အဝဲမၤပ့ၤဝဲဒၣ်အသံးခိၣ်ဒီးသ့ၣ်လၣ်အူဝၣ်လၣ်အူမူနီၢ်နီၢ်လီၤန့ၣ်နီၤ ဆှီထီၣ်ဝဲလၢအထဲကူကဆိၣ်န့ၣ်ဝဲသံးပလီန့ၣ်, ထိလီၤခိၣ်လီၤန့ၣ်လၢတဝီသးပှၢ်ဟံၣ်န့ၣ်နၤ, ပှၢ်ထံၣ်ထီၣ်တဝီသးပှၢ်လီၤဒုး ပှၢ်ပာ် ပာ်မဲာ်ပာ်နါတကသ့ၣ်ဘၣ်ဆၢဂၢၢ်သးဖးဒိၣ်ညါ. ကဲတဝီသးပှၢ်ဝံၤလံနၤဧၢ, သနာ်က့ဒီးနပီၤတူအိၣ်လီၤမ့ၢ်ယၤနၤ, ပီၤတူအိၣ်လီၤ ပီၤတူအိၣ်လီၤ. တဝီသးပှၢ်န့ၣ်ထုးနီၣ်ပီၤတူလၢဟံၣ်ဖဲလာ်တဘ့ၣ်နီၤ အံၤတၢ်တဘ့ၣ်လီၤဖးကျီၢ်တဲဝဲ. ခဲန့ၣ်တဲဝဲတဝီသးပှၢ်လၢတၢ်ဘျုးလီၤန့ၣ်နီၤ ဖးကျီၢ်န့ၣ်ထိလီၤခိၣ်လၢတဝီသးပှၢ်စံာ်တၢ်ကတီၢ်ထံးအိၣ်ဒီးထံဘီန့ၣ်တဲဝဲ. ဖးကျီၢ်န့ၣ်လဲၤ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 နၤ ပှၢ်တုၤလီၤ အဝဲအိၣ်ဖးထီနၤ, အဝဲဒုးတၢ်တကူးအံၤဒုးအိၣ်တ့ၢ်ဒုး တၢ်မၤတခါဒုးကဘၣ်ဝံၤဒုးလီၤတံၢ်လံနီၤ ဆိကမိၣ်ထီၣ်အံၤန့ၣ်တဲဝဲ. ဖးကျီၢ်န့ၣ်စးထီၣ်မၤဝဲတၢ်မၤလီၤနီၤ ဖးကျီၢ်န့ၣ်မၤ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 နၤ ပှၢ်ဒီဒီနံၤယ့ၢ်တဲဝဲ. ပှၢ်ခူၣ်ဝဲဖျးဝဲထံဘီန့ၣ်နၤ ပှၢ်တၢ်ဝံၤယဲလီၤယ့ၢ်တဲဝဲ. တၢ်ဝံၤလီၤနီၤ ပှၢ်မၤသးကပၢၤကဝါခူၣ်လီၤဒီးပျၢ်ထီၣ်ကဲကဲယ့ၢ် ဟးဃုဝဲထံကမျၢၢ်နီၤ ဟးဃုဝဲထံကမျၢၢ်လီၤသ့စုသ့ခီၣ်မတၤဝံၤနီၤ, သ့ဃၢၤန့ၣ်တဝီသးပှၢ်ပီၤတူသ့ၣ်မတၤဝံၤလၢာ်လီၤန့ၣ်နၤ ဖးကျီၢ်န့ၣ်ဆ့ၣ်နီၤဘိလီၤလံ. ဖးကျီၢ်န့ၣ်ဘိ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 နီၤ ဖးကျီၢ်ဘိဝဲမတၤဝံၤလီၤန့ၣ် ဖးကျီၢ်က့ၤလီၤတဲဝဲ. ဖးကျီၢ်က့ၤလီၤန့ၣ် တဲထီၣ်ဝဲပှၤတဝီသးပှၢ်ဧၢ သးမၤတၢ်နံၤညါဒုးဝံၤညါက့ၤနၤတဲဝဲ. ကလီၤတံၢ်ယၤဖိဒိၣ်, လီၤတံၢ်အီၤ ခဲမုၢ်ဆ့ၣ်န့ၣ်လဲၤကွၢ်ကွၢ်တဝီသးပှၢ်, နထံဘီန့ၣ် တလိၣ်တၢ်နီတမံၤလၢၤဘၣ်နီၤ သးကွၢ်ကျဲၤနၤဝံၤလၢာ်လံတဲဝဲ. ကဲ မ့မ့ၢ်ဒ်န့ၣ် ဒ်သိးသးအၢၣ်လီၤနၤအသိးန့ၣ်နီၤ သးကဟံးနၤဘိလဲလီၤဖိဒိၣ်တဲဝဲ. တဝီသးပှၢ်န့ၣ်နၤ က့ၤဒီးလၢဒၢးန့ၣ်နီၤ ပှၤကညီသးပှၢ်လၢညါပာ်စ့လၢညါသိးထၢၣ်ပူၤမုာ်မးန့ၣ် တဝီသးပှၢ်န့ၣ် မၤန့ၢ်ဝဲညါသိးထၢၣ်ပူၤန့ၣ်ဒီး ဒီးစ့ဘိဒီးစဲးပျါငါပျါသ့ၣ်တဖၣ်န့ၣ် တဝဲဟ့ၣ်လီၤဝဲလီၤန့ၣ်, ဖးကျီၢ်န့ၣ်နၤ စံးဘျုးစံးဖှိၣ်ဝဲတဝီသးပှၢ်လီၤ ဖျီဖဲဖုဖံမုၣ်ကမဲဟံၣ်န့ၣ်တဲဝဲ. အၢဖံဧၢ, ဒီးဟဲလီၤက့ၤကၠိအီၤဖံတဲဝဲ, ခဲန့ၣ်ဟ့ၣ်လီၤဝဲသံးပှ့ၤမတၤဝံၤလီၤန့ၣ် ဒီးဖးကျီၢ်န့ၣ် ဟဲက့ၤဝဲလၢအဟံၣ်န့ၣ်လီၤနီၤ. ပှၤစ့ဒုးသံးတကိးပှ့ၤဒုးအိၣ်ဒဲးနီၤ ဆိကမိၣ်ထီၣ်နၤ ခဲမုၢ်ဆ့ၣ်မးနီၤနီၤ, မ့ၢ်အီၣ်တဟါညါအံၤမ့ၢ်လၢာ်ဒုး ခဲမုၢ်ဆ့ၣ်ဒုးတအီၣ်ဘၣ်လၢၤဘၣ်နၤ. ခဲန့ၣ်နၤ လဲၤပူၤကွံာ်သးနၤနီၤ လဲၤပူၤကွံာ်သးတနၤလီၤနၤ ပှၤတဝီသးပှၢ်န့ၣ် ပှၤဟဲထီၣ်လၢအအိၣ်တဂၤနီၤ ပှၤဟဲထီၣ်လၢအအိၣ်တဂၤန့ၣ်နီၤ သနာ်က့တဝီသးပှၢ်န့ၣ် ကွၢ်နီၣ်ဝဲတဘၣ်လီၤနီၤ. ဖိသၣ်ဒိၣ်ထီၣ်လၢလီၢ်ခံဒ်န့ၣ်လီၤ မ့ၢ်ဘၣ်တဲနၤမၤသး တဝီသးပှၢ်ဒုးသးပှၢ်ထီၣ်လံနီၤ အဝဲသ့ၣ်အီၤမၤသး 30 30 ဘျဲၣ်ဘျဲၣ်အံၤန့ၣ် တဝီသးပှၢ်ကွၢ်နီၣ်တဘၣ်လီၤဘၣ်နၤ. တဝီသးပှၢ်န့ၣ်သံကွၢ်သံဒိးထီၣ်ဝဲန့ၣ် ပှၤဖိဒိၣ်တဲဝဲ, နဟဲလံဒီးဘၣ်မံၤမံၤတၢ်ဒီး အိၣ်တဝီလၢအဂၤတဲဝဲ. ဆိကမိၣ်သးဒီးသးကဲအိၣ်သကိးဘၣ်သးသကိးဖးကျီၢ်တဘျီနၤတဲဝဲ. အိ ဖးကျီၢ်ဧါ, ပှၤဖးကျီၢ်ဧါဒုးသ့ကစၢ်လီၤဒီး သ့ၣ်ညါလိာ်သးဒ်လဲၣ်နၤ. ခဲန့ၣ်နီၤ တၢ်တဂၤန့ၣ် တမ့ၢ်ပှၤအဂုၤအဂၤဘၣ်တဲဝဲ မ့ၢ်ဝဲဒၣ်ဖးလ့ၣ်နီၤ. ဖးလ့ၣ်န့ၣ် တဲပျးလီၤဝဲဂ့ၢ်ကျိၤလၢနီၢ်ဆံးခါနီၤ အိၣ်ဝဲဖဲန့ၣ်ဖဲလီၤန့ၣ်နီၤ အီၣ်အီၣ်ပှၤတဝီသးပှၢ်တဲဝဲဖိဒိၣ်ဒၣ်အံၤဒုး တၢ်သုဒိၣ်ထီၣ်တၢ်လီၤဖးဒၣ်အနံၣ်အလါပှဲၤလီၤဒုး တၢ်ကွၢ်နီၣ်က့ၤလိာ်သးကဘၣ်ဝဲလဲၣ်နၤဖိဒိၣ်. ဆိကမိၣ်ဒုးဖးကျီၢ်ဒုးကအိၣ်လီၤနီၤ. ဖးကျီၢ်န့ၣ် လဲၤကွၢ်ဖဲဟံၣ်န့ၣ် ဖိဒိၣ်မဲတအိၣ်ဘၣ်န့ၣ်နီၤ လဲၤကွၢ်လၢဖံမုၣ်ကမဲဒိဆါသ့ၣ်ညါဟံၣ်န့ၣ်, ဖံမုၣ်ကမဲတဂၤန့ၣ် ဟံၣ်န့ၣ်အိၣ်ဖဲန့ၣ်ဖဲန့ၣ်နီၤ နာ်က့န့ၣ် ဖးကျီၢ်န့ၣ်အိၣ်ဖဲလီၤ. ပှၤန့ၣ်ဟံၣ်ခံဖျၢၣ်လီၤနီၤ ဃံဃၣ်ဃၢၤဒုးတထံၣ်ဝဲတဟးကြီဘၣ်နၤ. ခဲန့ၣ်ဘျီန့ၣ်နီၤ ဖးလ့ၣ်န့ၣ်ဝံထီၣ်ဝဲဒီးထီၣ်နမီၤလီၤဒီး ဖးလ့ၣ်န့ၣ်နၤလဲၤဃီၤလၢဖးကျီၢ်ဟံၣ်န့ၣ်ဝဲ. တထံၣ်ဖးကျီၢ်ဘၣ်နီၤ ထိလီၤကဒါခိၣ်လၢ ဖံမုၣ်ကမဲအဟံၣ်န့ၣ်နီၤ. ပှၤဖးကျီၢ်တဂၤန့ၣ် နခိၣ်စိနၢ်စိနၤတဲဝဲ. ဟဲဝဲဘူးထီၣ်ဘူးထီၣ်ဘူးထီၣ်နၤ ဒၢးဖျီၣ်ကီးတဲဝဲ. ကွၢ်ဃီၤဝဲန့ၣ်နၤ ပှၢ်မၤသးသံပျၢ်ကယီယံၤန့ၣ် ပှၢ်ဒီးနၤန့ၣ်ဖးလ့ၣ်တမ့ၢ်ယၤနၤ. သးဒုးဖးလ့ၣ်နၤ ကီးနၤထံၣ်ဘၣ်လီၤသးဒုးပှၤတဘျုးနံၣ်လံနီၤ ကွၢ်နီၣ်က့ၤနၤဘူးတဘၣ်လီၤနၤ ဆ့ၣ်နီၤဆ့ၣ်နီၤဆ့ၣ်နီၤနီၤ. ပှၤဖံ မၤတကိးထီၣ် မၤတကိးထီၣ်ဖံတဲဝဲ. ပှၤဖံမုၣ်ကမဲန့ၣ် ဂီၤထီၣ်တကိးထီၣ်နၤ အီၣ်လံနီၤ. ထံၣ်လိာ်သးန့ၣ် တဲပီၣ်တၢပီလၢတၢ်ဖံးအီၣ်မၤအီၣ်အဂ့ၢ်အကျိၤန့ၣ် တချုးလၢၤဘၣ်တဲဝဲ ဖးကျီၢ်ဒီးဖးလ့ၣ်န့ၣ်ဝဲ. တိၢ်နီၣ်သးဒ်န့ၣ်တဲတဂ့ၤနီၤ ကဲတၢ်ဆံၣ်ဒီးအံသၣ်န့ၣ်နၤတဲဝဲ. နၤဘိယၤဘိ နၤဘိယၤဘိတဖျါဖိနီၤ ပှၢ် နၤရံးထီၣ်ယၤရံးထီၣ်ဒီး ဟ့ၣ်လီၤက့ၤဝဲသံးပှ့ၤမတၤဘျီ ထိလီၤခိၣ်ဟးက့ၤဝဲန့ၣ်တဲဝဲ. ဟဲက့ၤလီၤမံတ့ၢ်ဝဲတနၤနီၤ တုၤလၢမုၢ်ဝါလီၤန့ၣ်နၤ ဖးလ့ၣ်န့ၣ်တဲထီၣ်ကဲ ခွါဧၢ အဝဲဒုးမၤတဘၣ်ဘၣ်နီၤ နအိၣ်ဖဲတဝီပူၤဒုးဒီး ပှၢ်သံပှၢ်ဂီၤ တဟံးဖိတဟံးမါနီၤ, နာ်က့သးဒုးသးဖိအိၣ်တဂၤခံဂၤလံ ခွါတဲဝဲ, နာ်က့သ့ၣ်န့ၣ်နီၤ နကလဲၤအိၣ်ဒီးသးဒီးထံၣ်ယၤဒီး သးဟံၣ်ဒုးခဲဒုး ပှၤမၤသးဒိၣ်ကျိၤသွါထီၣ်ကယီကယီယဲနီၤ, သးမၤဝဲစံာ်လီၢ်တက့ခံက့ဒုး လဲၢ်တလဲၢ်ထီထီထီနီၤ, ခဲဒုးသးလိၣ်ဘၣ်သးပျဲၢ်တဂၤဒီးယဲနီၤ, နီၢ်ကီၢ်ဒုးသးတဃုညီသးပျဲၢ်ဘၣ်နီၤ, သးနီၣ်ဘၣ်လၢနၤနအိၣ်ဖဲတဝီပူၤဒီး အိၣ်ဒီးဘၣ်ခါနကဘၣ်ဟးတူၢ်ငါအီၣ်မၤန့ၢ်စါနီၤ, အိၣ်ဒီးနကဘၣ်ဟးတူၢ်ငါအီၣ်ကဲန့ၢ်ပှၤပျဲၢ်ဒ်နီၤ တဲဝဲလဲၤအိၣ်ဒီးသးလၢန့ၣ်, အဘိအလဲန့ၣ်နီၤ ကဟံးနၤန့ၣ်ပှဲၤန့ၣ်ပှဲၤန့ၣ်နီၤ တန့ၢ်န့ၣ်ထဲန့ၣ်ထဲန့ၣ်နီၤ, ဒွးလီၤပာ်ဝဲမူးနီၢ်နီၢ်လီၤန့ၣ်နီၤ ပှၤဖးကျီၢ်န့ၣ် တၢ်ဘၣ်ဒီးအနၢ်လံနၤ အီၤ နတဲတၢ်န့ၣ်ကလီၤတံၢ်ယၤနၤကွၢ်တဲဝဲ, အလီၤတံၢ်ဝဲသု ခွါနၤတဂၤအံၤ, ဒူထီၣ်ဃုာ်နီၤ ဂဲၤလိာ်ကွဲဃုာ်နီၤ လဲၤဃုာ်က့ၤဃုာ်ဘျဲလံ, အဝဲအံၤခီဖျိလၢမၤအီၣ်တၢ်ဒီးလဲၤထီၣ်လဲၤထီထီၣ်ကယီယီက့ၤ, နာ်က့န့ၣ်သးကိးနၤဒ်န့ၣ်လီၤတဲဝဲ မ့မ့ၢ်ဒ်န့ၣ်မၤတဘၣ်ဘၣ်, သးကလဲၤနီၤ အၢၣ်လီၤအီလီၤဝဲဖးလ့ၣ်လၢကလဲၤန့ၣ်လီၤ, ဖးကျီၢ်န့ၣ်နီၤ ဖးကျီၢ်န့ၣ်နၤ ကတဲာ်ကတီၤထီၣ်ဝဲတၢ်ပိၢ်တၢ်စၢၤလီၤန့ၣ်နီၤ, ပာ်တ့ၢ်က့ၤဝဲဟံၣ်ဃီဒီးဒူသဝီလီၤန့ၣ်နီၤ ပိာ်ထီၣ်ဝဲဖးလ့ၣ်ခံန့ၣ် က့ၤလီၤက့ၤဝဲလၢဖးလ့ၣ်တဝီန့ၣ်လီၤ က့ၤလီၤက့ၤဝဲလၢဖးလ့ၣ်တဝီလီၤန့ၣ် ဖးလ့ၣ်တဂၤန့ၣ်နီၤ အိၣ်ဖဲတဝီလၢတပူၤန့ၣ်နီၤ ပှၤကညီဘၣ်ဃးလၢထးခိၣ်ဝံၣ်တပၤဒုး နီၣ်ဂံၢ်တၢထီၣ်လီၤနီၤ, ပှၤဘၣ်နီၤနီၤနီၤ အီသံးဝံၣ်မတၤဝံၣ်နီၤ ဘၣ်ဃးလၢတၢ်ဖံးတၢ်မၤန့ၣ် စိလီၤခိၣ်မၤပိာ်ပိာ်လီၤနီၤ, တပျဲကျီတၢ်ဖံးတၢ်မၤအိၣ်တနီၤလီၤနီၤ, ပှၤကညီအါဂၤအါမံၤမးနီၤ. တၢ်လၢဖးလ့ၣ်တဂၤန့ၣ် မံၤလၢာ်နီၤ ဘၣ်ဃးလၢအီသံးန့ၣ်ဝဲ န့ၢ်ကဒါတဝီလၢတဝီဖိခိၣ်ထီၣ်တပၤန့ၣ်နီၤ ဘၣ်ဃးလၢဖးကျီၢ်န့ၣ်နီၤ ဘၣ်ဃးလၢအီသံးန့ၣ်နၤတဲဝဲ မံၤအိၣ်လၢာ်ဒီးယံၤနၤ ဘၣ်တနံၤနီၤ တၢ်သးပှၢ်ဟဲဝဲတဂၤနီၤ, တၢ်သးပှၢ်ဟဲဝဲကိညီ ကိညီ ကိညီ ကိညီနၤ ဟၢဖုလံ, ဟၢဖုလံနၤ ဟၢ, ဒီးဖလီၤဖုတဲဝဲ, အိ ဒီးနတကိးဟဲလီၤသီတဂၤ သးနၢ်ဟူတဲဝဲ, ဒီးအံၤ သးတကိးတဂၤအံၤနီၤ, ဘၣ်တၢ်ကိးမံၤလၢဖးကျီၢ်ဖးကျီၢ်နီၤ တနံၣ်ညါကမၤအီၣ်စံာ်ဒီးယၤနၤဖုတဲဝဲ တချုးလၢမၤအီၣ်စံာ်ဒီးဘၣ်ဒုး ပှၤသးတၢ်ကျိးလီၢ်လံၤအိၣ်ကျီနီၤ ဘၣ်ခါဒုး သနာ်က့လဲၤထီၣ်မၤပျီဖဲနီၤ သနာ်က့ပှၤကညီလၢအီမ့ၤဝံၣ်ဒုးအီတဲဝဲ, သနာ်က့လဲၤမၤပျီဒ်ဖုမူးနီၢ်နီၢ်နီၤ ကျီက့ၤအဒ့ပှၢ်ဒ့ပှၢ်န့ၣ်နီၤ လၢအထံတၢ်ထံလၢဒိးသ့ၣ်တဖၣ်န့ၣ် ဒိးခဲလၢာ်န့ၣ်တဲဝဲ, သနာ်က့ဒီးသုအဲၣ်ဒိးအီသုလဲၤမၤပျီန့ၣ်န့ၣ်လီၤမးတဲဝဲ ပှၤဖးကျီၢ်န့ၣ်ကနၣ်တၢ်ယၢ်ကီ ယၢ်ကီ ယၢ်ကီနီၤ ပှၤထီၣ်တၢ်ဒုးထီၣ်ဘၣ်တၢ်ယဲၢ် အိၣ်တဝီလၢညါနီၤ သနာ်က့ထီၣ်ကျီတၢ် ထီၣ်ကျီတၢ်ကိးဘျီဒံးဘၣ် တၢ်လၢဖးကျီၢ်န့ၣ်တဲဝဲ ဖဲန့ၣ်ဖးကျီၢ်န့ၣ် ကွၢ်လီၤဝဲဘျးနၤ ပှၤဖုတဲဝဲနတၢ်ကျိးတကျိးန့ၣ် အိၣ်လိာ်ဖဲလဲၣ်နၤ အသးတၢ်ကျိးတကျိးန့ၣ် အိၣ်ဒီးတဝီလၢဘၢၣ်စၢၤအိၣ်တစဲးဖိနီၤ လၢသးစံးဒဲဃၢၤန့ၣ်တဲဝဲ တၢ်ကျိးလီၢ်လံၤတကျိးဒုးဖးယံာ်လံနီၤ ဖုဒီးသးပှၢ်လီၤနီၤ ဖုထီၣ်လီၤတၢ်တကဲလၢၤဘၣ်တဲဝဲ ဖုပာ်ဒ်န့ၣ်လီၤ ဖဲတဝီပူၤဒီးပှၤထီၣ်တဘူးနီတဂၤဒီးယဲၢ်ဘၣ်နီၤ ပှၤက့ၤလီၤနၤ ဖးလ့ၣ်န့ၣ် ကွၢ်က့ၤဖးကျီၢ်မဲာ်န့ၣ်ဘျးနီၤ တဲတၢ်နီတမံၤအီၤတဲဝဲ ဖုမ့မ့ၢ်ဒ်န့ၣ်ဒီး တချုးလၢသးဂဲၤအီၣ်စံာ်ဒီး သးခွါတဝၤဒီး သးကလဲၤထီၣ် လဲၤထီၣ်မၤပျီန့ၣ်တၢ်ကျိးဒ် ကလီၤတံၢ်ယၤဖုလံ မ့ၢ်လီၤတံၢ်န့ၣ် ဒ်သိးဖုတဲနၤအသိးလီၤတဲဝဲ လီၤတံၢ်လီၤ လီၤတံၢ်လီၤဖုတဲဝဲ ခဲန့ၣ်လီၤန့ၣ် ဖုသးပှၢ်န့ၣ်ဒီး စံးဘျုးစံးဖှိၣ်ဝဲဖးကျီၢ်ဒီးဖးလ့ၣ်လီၤန့ၣ် က့ၤလီၤတဲဝဲ ပှၤတကၠိလီၤန့ၣ် ဖးလ့ၣ်နီၤ ဟဲဆ့ၣ်နီၤဝဲလၢဖးကျီၢ်ခီၣ်ထံးန့ၣ်ဃဲနၤ ခွါမၤမူနီၢ်ယီၤ တၢ်ကျိးကျိးန့ၣ် အမံၤဟူသၣ်ဖျါရၤမး ဒီးအမံၤဟူသၣ်ဖျါယၤလီၤ အပူၤကွံာ်လၢညါန့ၣ်နီၤ ဖုသးပှၢ်တဂၤဖိခွါန့ၣ် ထီၣ်ဝဲတၢ်န့ၣ်လီၤတဲာ်သံဖဲန့ၣ်လီၤ. ထီၣ်တၢ်လီၤတဲာ်သံလီၤန့ၣ်နီၤ တယံာ်တမီၣ်လီၤန့ၣ်နီၤ ဒ်လဲၣ်ခီလဲၣ်တဲတဘၣ်ဘၣ်တဲဝဲ ပှၤလဲၤကြီခဲန့ၣ်တဘူၣ်လၢၤဘၣ်. လူၤဃိဝဲညီမၤဒၢၣ်ဝဲညီနီၤ ပှၤမုၢ်နၤတၢ်ခံးနီၤ ပှၤတထံၣ်မိၢ်လံၤမိၢ်ပှၢ်ဘၣ်. ဒူဒီးဒူနီၤ ပှၤသူၣ်တဂ့ၤသးတဝါဘၣ် အိၣ်မူလၢညါဂၤနီၤ အ့န့ ပှၤလဲၤပှ့ၤအီၣ်တၢ်ထံတဘၣ်ဘၣ်တဘၣ်ဘၣ်နၤ ပှၤတဟ့ၣ်တၢ်ထံဘၣ်ဝဲ ပှၤကၠိအီၣ်တၢ်နာ်က့သ့ၣ်တဒ်ကျီဘၣ်နီၤ မၤဒၢၣ်ဝဲညီတဲဝဲ နီၢ်ဒိၣ်ဒီးနီၢ်ထီ ဖုသးပှၢ်ဂၤန့ၣ် ဖိခွါန့ၣ်တဲဝဲ အလီၤတဲာ်သံဖဲတၢ်ကျိးန့ၣ်နီၤ တုၤလၢခဲအံၤန့ၣ် ပှၤတလဲၤမၤဘူးဘၣ် တၢ်ကျိးန့ၣ် အိၣ်ခဲယုၢ်လီၤတဲဝဲ နီၢ်ထီၣ်မတၤနီၤ နလဲၤဝါမးန့ၣ်ဒီး တနုာ်လီၤလၢအညါပူၤဘၣ်တဲဝဲ ဘၣ်မနုၤဃိလဲၣ်န့ၣ် သ့ၣ်ဖိဝၣ်ဖိတပှီၤတီၢ်တဲဝဲ ပှၤဖးကျီၢ်န့ၣ် ကွၢ်ခိၣ်ကွၢ်နၢ်ယၢ်ကီ ယၢ်ကီ ယၢ်ကီနၤ တမ့ၢ်ဘၣ်ကွၢ် သးအိၣ်ဖဲသးဒူသးတဝီသးနီၢ်ဆံးဃါဒုး ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး သးနၤဒုးသးနၤလီၤမ့ၢ်နီၤ သနာ်က့သးတပျံၤဘၣ် သးပျံၤတၢ်တသ့ဘၣ် နသ့ၣ်ညါလီၤတမ့ၢ်ယၤနၤ သနာ်က့သးတဲပလီၢ်ပာ်နၤတလီၤနီၤ တချုးလၢမ့ၣ်အူအီၣ်တၢ်န့ၣ်ဘၣ်န့ၣ် ပကဘၣ်ဒီသဒၢဆိပာ်စၢၤ ခွါတဲဝဲဒ်န့ၣ်လီၤ. သနာ်က့ဒီးကွၢ်လၢနၤလီၤနီၤ တချုးလၢနထူအီၣ်စံးထူအီၣ်ပှဲၤဒီးယသးဝဲခါဒီး အိၣ်ဘှံးအိၣ်သါယၤ တၢ်ဖံးတၢ်မၤတအိၣ်ဒီး နလဲၤထီၣ်ကွၢ်မ့ၢ်နီၤ သနာ်က့တမ့ၢ်လၢသးမၢနံၣ်ဆူၣ်နၤတမ့ၢ်ဘၣ် ကွၢ်လၢနကစၢ်သးလီၤနီၤ နသးမ့ၢ်ဆူၣ်နၤနလဲၤ နသးမ့ၢ်တဆူၣ်ဘၣ်ဒီးတလိၣ်ဘၣ်နီၤ အိၣ်ဖဲအီၣ်ဖဲအံၤဒီး သံးဖိမတၤဖိ တၢ်ထံဖိမတၤဖိ အဂုၤအဂၤဒုးအိၣ်ဒီဒူၣ်လီၤကွၢ်တဝီအံၤတဲဝဲ သနာ်က့ဒုး န့ၢ်ခီလီဒုးလၢအိၣ်မဲဝဲလဲၣ် ခွါနၤတဂၤအံၤ သနာ်က့ဒီးမၤတဘၣ်ဘၣ် ကွၢ်လီၤနၤလီၤနီၤ. ပှၤတုၤလၢမုၢ်ဆ့ၣ်ထီၣ်တနံၤလီၤန့ၣ်နီၤ ဖါကျီၢ်န့ၣ် ကတဲာ်ကတီၤထီၣ်ထၢၣ်မီၤလီၤနီၤ တဲထီၣ်ဝဲခွါဖးလ့ၣ်န့ၣ် ကဲခွါဧၢ မ့မ့ၢ်ဒ်န့ၣ်ဒီးသးကလဲၤထီၣ်ကွၢ်ကွၢ်လၢ တၢ်ကျိးတကျိးန့ၣ်တဘျီဖိနီၤ သနာ်က့ဒီးသးဟဲလီၤဖဲတဝီဖျၢၣ်ဒုး သးတဟဲဘၣ်နီတဘျီဘၣ် ဟးယံာ်လံမ့ၢ်နီၤ. ခဲန့ၣ်ဖါကျီၢ်န့ၣ်နီၤ ထိလီၤခိၣ်လီၤန့ၣ် လဲၤဝဲဒၣ်လၢဖုသးပှၢ်ဟံၣ်န့ၣ် ဝဲဖါကျီၢ်န့ၣ် လဲၤတုၤဝဲဖုသးပှၢ်ဟံၣ်လီၤန့ၣ်နီၤ ဖုသးပှၢ်န့ၣ်ဟ့ၣ်လီၤဒီး ပကတဲမးနီၤ ဃဲၤကျီတၢ်ကမျိၤသ့ၣ်တဖၣ်န့ၣ်ဝဲ ဒီးပကတဲမးနီၤ ဃဲၤဒီးကွၢ်တၢ်ဖိတၢ်လံၤသ့ၣ်မူနီၢ်လီၤတဲဝဲ. ခဲန့ၣ်ဝဲဝံၤထီၣ်ဝဲဒီးဃဲၤဒီးကွၢ်လီၤန့ၣ်နီၤ ဖုသးပှၢ်လဲၤထီၣ်ဒုးနဲၣ်အီၤနီၤ ဖုသးပှၢ်လဲၤထီၣ်ဒုးနဲၣ်အီၤလီၤန့ၣ်နၤ ပှၤဘၢၣ်စၢၤတကိးယံၤတဲဝဲ ဖုသးပှၢ်န့ၣ်ဟးက့ၤလီၤ. ဖါကျီၢ်န့ၣ်လူၤကွၢ်ဝဲယၢ်ခီ ယၢ်ခီပှၤတၢ်ကျိးတကျိးဒုး အိၣ်ညီထိၣ် 20 ဘျဲၣ် 30 လၢန့ၣ်ယ့ၣ်တဲဝဲ. ပှၤဖးလဲၢ်ဒုးဖးလဲၢ်ဒီးယ့ၣ်နၤတဲဝဲ သနာ်က့တၢ်ထူၣ်ဒီးဘိးသးဒီးယ့ၣ်လီၤတဲဝဲ. ကွၢ်က့ၤဝဲလၢတၢ်ထူၣ်တၢ်ကတီၢ်ထံးန့ၣ်နီၤ ဒဲလွဲၢ်ဒုးနီၤ ပျီဂၤသိးပှၤတကတဲာ်ကတီၤဘၣ်နီၤ အခိၣ်ဒီးကၠီလီၤဒံၣ်ဒၢမုၢ်သ့ၣ်ဃံဝါဃံထီၣ်လၢာ်လံနီၤ ကွၢ်က့ၤလၢဒဲပူၤအအိၣ်မးကဟုညီနီၤ တၢ်အိၣ်မးဘှ့ၣ်ယုၢ် တၢ်တီၤန့ၣ်နၤ ပှၤဖါကျီၢ်န့ၣ်မၤသးကၠီၣ်ထံသးကယီကယီယဲၢ် မုၢ်ဆါခီယါလီၤဒုးဘၣ်နီတမံၤယၤလဲၣ်နၤ. တၢ်တနံၤန့ၣ်နီၤ ဖါကျီၢ်န့ၣ် စးထီၣ်မၤပျီဝဲတၢ်ထူၣ်ခီၣ်ထံးန့ၣ်လီၤ. နီၤမၤပျီဝဲတၢ်ထူၣ်ခီၣ်ထံးမတၤဝံၤလၢာ်လီၤနၤ ပှၤ တနံၤဘၣ်တနံၤ တသီဘၣ်တသီနီၤ မ့ၢ်ဘၣ်တဲလၢဖုန့ၣ် တၢ်မၤပျီဒုးနီၤ. ခဲန့ၣ်နၤ ပှၤပှဲၤထီၣ်ညါဘူးခိၣ်ခံနွံယ့ၣ်တဲဝဲ ပှၤနကွၢ်ဒုးတၢ်ထူၣ်တၢ်ခီၣ်ထံးပျီဒုးနီၤ. ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ကွၢ်ဃီၤတၢ်လၢဖါကျီၢ်မၤပျီဝဲဒၣ်န့ၣ်နီၤ ဘၣ်နီၤနီၤကွၢ်ဝဲဘျးဘျးဘျးနီၤ လီၤဂာ်လဲၤယီၢ်လီၤဖဲန့ၣ်တဘူၣ်ဘၣ်တဲဝဲ. ဘၣ်နီၤနီၤန့ၣ် မၤသးဒ်သိးကွၢ်ထံကွၢ်ဆးဝဲဖါကျီၢ်လီၤဖျိးလီၤတဲဝဲ လီၤဂာ်ပှၤဒူဖိတဝီသ့ၣ်တဖၣ်တၢ်လီၤဆီဘၣ်အီၤမ့ၢ်နီၤ. ဖါကျီၢ်န့ၣ် ဆိကမိၣ်ထီၣ်ဝဲလၢအသးပူၤနီၤ ဒီးကၢ်လီၤခီလဲၣ် သးမၤပျီတၢ်ပျီဒုးကျါ ပှၤဒူဖိတဝီဖိသ့ၣ်တဖၣ်ထံၣ်သးလီၤဂာ်ဒ်သိးကွၢ်တၢ်သးဘျးဘျးက့ၤ ထံၣ်သးတဂၤဂၤလဲၤတလၢက့ၤတလၢသးတၢ်သးထံၣ်တဘၣ်န့ၣ်နၤ. ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ ပှၤတကၠိလီၤန့ၣ်နီၤ တၢ်ဒ့တဒ့န့ၣ်တဲဝဲ အနီၢ်ကီၢ်န့ၣ်နီၤ တၢ်သံသိဒ်န့ၣ်လီၤဒုးကလီၤတဲာ်ညီကၣ်က့ၤဒုးညီလဲၣ်နီၤ ကနဲအဃ့မးန့ၣ် ဘၣ်ကိးဒ့မးတလီၤတဲာ်ဘၣ်တဲဝဲ. ပှၤတကၠိလၢတၢ်ထံဝဲလဲၣ်နီၤ လၢတၢ်ထူၣ်ခံန့ၣ် လီၤဂာ်တၢ်ဒ့လီၤတဲာ်ဝဲတဒ့တဲဝဲ. ဝံၤ ပြူဝံၤ ဖါကျီၢ်န့ၣ် ဆိကမိၣ်လီၢ်ခံရီၤက့ၤထၢၣ်မးရီၤနၤ ကွၢ်ထီၣ်ဝဲလၢသ့ၣ်ခံန့ၣ်နီၤ လီၤဂာ်တၢ်ထူၣ်န့ၣ် ခိၣ်ကၠီၤန့ၣ် တၢ်ဟူးကယီကယီကယီနီၤ လီၤဂာ်ကလံၤဟဲကလံၤဟဲဘၣ် ဟူးဝဲတထူၣ်လီၤတၢ်ထူၣ်န့ၣ်တဲဝဲ. အဟ့ၣ် ဒီးကၢ်လီၤဃီလီၤတၢ်ထူၣ်အံၤ အဒ့ဒီးသိသံသိသီကံၣ်ပှဲၤဒီးလီၤတဲာ်ဒီးထံၣ်ယၤတဘၣ်န့ၣ်နၤ. ဖါကျီၢ်န့ၣ် လူၤကွၢ်ယၢ်ခီ ယၢ်ခီယၢ်ခီနၤ ပှၤဆိကမိၣ်သးန့ၣ်နီၤ ကလဲၤကွၢ်ထံကွၢ်ဆးက့ၤဝဲလၢတၢ်ထူၣ်န့ၣ်နီၤ ခီၣ်ထံးမူနီၢ်နီၢ်တဘျီဖိနီၤ ခါထီၣ်ခီၣ်မ့ၢ်ခံခါသၢခါနၤဧၢနီၤ လီၤဂာ်ဒ်သိးဒဲခိၣ်န့ၣ် တၢ်သီၣ်မးပြးပြးပြး ဒ်သိးပှၤကိးဝံၤတၢ်န့ၣ်တဲဝဲ. ဝံၤဖါကျီၢ်န့ၣ် ကွၢ်လီၢ်ခံန့ၣ် ထံၣ်တၢ်နီတမံၤဘၣ်တဲဝဲ. တၢ်အိၣ်မးဘှ့ၣ်ယုၢ်နီၤ အံၤဒီးထံၣ်ယၤတဘၣ်လဲၣ်တခါန့ၣ် လူၤကွၢ်လၢယၢ်ခီ ယၢ်ခီယၢ်ခီနၤ ပှၤတကၠိဝဲ လဲၤလၢသံၣ်လဲၤလၢဃုာ်နီၤ မၤသးမုၢ်လီၤယံၤဘီဘီဘီဒ်န့ၣ်ဒီး ပှၤဟးက့ၤထီၣ်ယ့ၢ် ကွၢ်ကျီၢ်ကွၢ်ပနၢ်သ့ၣ်တဖၣ်န့ၣ်နီၤ ဟးက့ၤလီၤနၤ ပှၤဖါကျီၢ်ဆိကမိၣ်သးကၠီၤထီၣ်ဃဲၤကၠီၤထီၣ်ကွၢ်ဒီးက့ၤ ပိာ်ပှၤကွၢ်ကျီၢ်သ့ၣ်တဖၣ်ခံလီၤနီၤ ကထူလီၤခိၣ်ဖဲတဝီဒီးယဲၢ်လီၤတဲဝဲ. က့ၤဝဲဘူးထီၣ်ဘူးလီၤဒီး ပှၤကွၢ်ကျီၢ်သ့ၣ်တဖၣ်န့ၣ်နီၤ ပှၤကွၢ်ကျီၢ်သ့ၣ်တဖၣ်န့ၣ် ကွၢ်ဃီၤနၤ ဒီးပျီဖိဒိၣ်ဒီး တၢ်ခဲန့ၣ်ဟဲပှ့ၤဟီနၤ သးပှ့ၤဒုးသးပှ့ၤတမ့ၢ်ဘၣ်နၤဖါတံၢ်တဲဝဲ သနာ်က့ဒီးဖါဖုအိၣ်တဂၤနီၤ တဲသးလၢဟဲမၤပျီန့ၢ်သးဒဲသး ဟဲမၤပျီန့ၢ်သးတၢ်ကျိၤမးနီၤ နီၢ်ကီၢ်န့ၣ် အဝဲန့ၣ်နီၤ မ့ၢ်သးပှၢ်မၤတပ့ၢ်ဟီတဲတဘၣ်ဘၣ်နီၤ အးလီၤသးစုပူၤတဲဝဲ. သနာ်က့သးထီၣ်အီထံခီလီၤလီၤမးနီၤ တလိၣ်က့နီတဘၣ်ဘၣ် မၤပျီန့ၢ်အီၤဒ်အံၤတဲဝဲ သနာ်က့ဒီးမ့ၢ်ကစၢ်မၤဝဲယဲလဲၣ်တဲတဘၣ်ဘၣ်နၤ. ဖိဒိၣ်တၢ်လီၢ်တီၤအံၤ မၤကွၢ်မၤကွၢ်နီၤ တံၤတဲအမံၤအိၣ်ဖျဲၣ်ယ့ၢ်နီၤ ပှၤတမၤဝဲဒုးန့ၣ်တဘျုးနံၣ်လံတဲဝဲ. နကွၢ်ခဲထီၣ်လၢာ်လံဒ်ဧါနီၤ အဝဲဒုးတၢ်လီၢ်တီၤဒုးမ့ၢ်တဲနၤလိၤလိၤဒုး တၢ်ဘီသိၣ်ထံၣ်ဘီသိၣ်နီၤ တၢ်ခ့ယုၢ်ထံၣ်ခ့ယုၢ်လီၤ. သနာ်က့ဒုးကွၢ်နၤဒုးပှၤသးကညီၤဝဲနၤယ့ၢ်နီၤ နဟဲမၤပျီတၢ်ဂၤအံၤ ပှၤမၤသးဘံၣ်ဃဲးပှၤနခံယဲၢ် ပဝဲလၢညါမံၤအိၣ်ဖျဲၣ်ယ့ၢ်တၢ်ဂၤအံၤ ဖိဒိၣ်မၤကွၢ်မၤကွၢ်ယီၤတံၤတဲ ဘၣ်နီတမံၤဘၣ် ဖါတံၢ်သးဒုးသးပျံၤတၢ်တသ့တဲဝဲ. ဖါကျီၢ်န့ၣ်နီၤ တဲထီၣ်ဝဲနီၤ ဖါတံၢ်တဖၣ်န့ၣ် တၢ်တဲအီၤလီၤဒီးတကနၣ်လီၤတၢ်ကွၢ်အီၤဘျးဘျးန့ၣ်တဲဝဲ. က့ၤလီၤတုၤလၢတဝီလီၤန့ၣ်နီၤ ပှၤဘၣ်ဃးလၢ အဝဲပျီလၢာ်နီၤ ကနၣ်ဒီး မၤပျီတၢ်သ့ၣ်တဖၣ်တၢ်တအိၣ်နီတမံၤလီၤန့ၣ် ဖါကျီၢ်န့ၣ် လဲၤထီၣ်ကျီဝဲတၢ်ကမျိၤလီၤနီၤ. ထီၣ်ကျီဝဲတၢ်ကမျိၤ သွဲၣ်ဝဲတၢ်ကမျိၤန့ၣ် ဒိးလီၤဝဲလၢဝၣ်ကျုၢ်မီၤန့ၣ် တမီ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 နီၤ. ပှၢ်ဖုသးပှၢ်ဒီးတၢ်ပတြီၤလီၤယ့ၢ်တဲဝဲ. သနာ်က့ဒုး မ့ၢ်တၢ်ကဲထီၣ်ဒီးယလဲၤဒုးတဲတဘၣ်ဘၣ်တဲဝဲ. ဖါကျီၢ်န့ၣ်နီၤ ကိးဆါဝဲတၢ်ထံတဲဝဲ ကိးဆါဝဲတၢ်ထံန့ၣ်နၤ ပှၤဟဲအီတၢ်ဒုး မၤသးမုၢ်ဟါအီၤပှၤဖျိတဲဝဲ. ပှၤသ့ၣ်တဖၣ်ယလဲၤဃီလဲၣ် အီတၢ်ထံဒီးမုၢ်တဟါဒီးဖျိလီၤနၤ. ပှၢ်ဆါဝဲန့ၢ်နီၤယံာ်တဲဝဲ, တဝီဘၣ်ကိးနီၤနီၤ အိၣ်လၢအယံၤနီၤ ဟဲဘၣ်ဖဲန့ၣ်ဒီး ပှ့ၤအီၣ်တၢ်ဒီးအိၣ်ဒီးယံၤတဲဝဲ, ပှၤကဘၣ်နီၤနီၤ တသ့ၣ်ညါသ့ၣ်ခိးဝဲသ့ၣ်တဖၣ်န့ၣ်ဘၣ်မးနီၤ. ဘၣ်တနၤနီၤ ဘၣ်တနၤန့ၣ်နီၤ ဖးကျီၢ်န့ၣ်ဒွးဝဲကဲၤလံနီၤ, အဝဲန့ၣ်ခီလီၤလီၤ အီဝဲပၠးတၢ်ထံနၤ, ဆါပၠးတၢ်ထံန့ၢ်ပၠးက့ယါဒုးမုာ်ဝဲသုနီၤ. တၢ်တနၤန့ၣ်နၤ အဝဲတဟးက့ၤလၢတဝီလၢၤဘၣ် အဝဲမံတ့ၢ်လီၤဖဲန့ၣ်တဲဝဲ, အဝဲမံတ့ၢ်ဖဲလီၤန့ၣ်နီၤ ပှၤတဲဝဲဒၣ်လီၤဂာ် ဒ်သိးပကတဲမးနီၤ အီၣ်မ့ၤအီထံဝံၤလီၤဒီး ဟုဖဲဒီးကးလီၤလီၤ မံဆိဒီးယံာ်တဲဝဲ ထီၣ်တၢ်လီၤဘှံးနၤ, တီၢ်လီၤဒီးမံလီၤနီၤ. ဖးကျီၢ်န့ၣ်မ့ၢ်မံအဆၢကတီၢ်န့ၣ်နီၤ ပှၤပှဲၤနၣ်ရံၣ်ပှဲၤနၣ်ဖီန့ၣ် တဲတဘၣ်ဘၣ်တဲဝဲ လီၤဂာ်လၢမံဒိၣ်ခိၣ်ဒီန့ၣ်နီၤ ပှၤဟးသီၣ်တခါတဲဝဲ ပှၤဟးသီၣ်တဂၤမးနီၤ. ပှၤယီၢ်ဘၣ်ဝဲနီၤ ဒ်သိးပကတဲမး သ့ၣ်လၣ်အူဝၣ်လၣ်ဝဲဃ့ပူၤဘ့ၣ်ပူၤဘ့ၣ်တဲဝဲ, သီၣ်မးပြီ ပြး ပြီ ပြးနီၤ ပှၤဖးကျီၢ်န့ၣ် နီၣ်သးကယီကယီကယီနီၤ. မုၢ်တဂၤဂၤလီၤလဲၣ် မုၢ်နၤတၢ်ခံးဒီး တဆါတၢ်ထံလၢၤဘၣ်တဲဝဲ, တၢ်အိၣ်မးဘှ့ၣ်ယုၢ်နီၤ တကၠိနီၤ တၢ်ဟးလီၤဂာ်ဝဲထီၣ်ဃီသီတဲဝဲ. ပှၤထီၣ်ဃီသီၣ်န့ၣ်နီၤ ဖးကျီၢ်န့ၣ်ကွၢ်လီၤဝဲန့ၣ် ထံၣ်ဝဲတၢ်သူသူတဒုတဲဝဲ, ထံၣ်ဝဲတၢ်သူသူတဒုန့ၣ် မတၤလဲၣ်တဲတဘၣ်ဘၣ်နီၤ. တကၠိတၢ်တဖိဝဲအီၤန့ၣ်နီၤ တၢ်တဖိအီၤဒီးအံၤဟ့ၣ်နၤ ဖးကျီၢ်တနီၣ်သူၣ်နီၣ်သးဘၣ်နၤ ဂဲၤထၢၣ်မးရီကျါလီၤန့ၣ်, တၢ်ဖုစၢၤလီၤဖဲလီၤန့ၣ် ဖးကျီၢ်န့ၣ်လီၤမၢ်ဖဲလီၤနီၤ. ပှၤတုၤလၢမုၢ်ဝါလီၤအံၤနီၤ ဖးကျီၢ်န့ၣ်ဒ်လဲၣ်ခီလဲၣ်တဲတဘၣ်နီၤ. ပှၤလဲၤပှ့ၤအီၣ်တၢ်ထံဒီး အဝဲအိၣ်ဖဲဟံၣ်ပူၤန့ၣ်လီၤ တဲဝဲနီၤ. အဝဲတလဲၤ အဝဲတက့ၤနီၤ ပှၤလဲၤပှ့ၤအီၣ်တၢ်ထံသ့ၣ်န့ၣ် အဝဲတဲတၢ်ဒီးပှၤညီတမုာ်မုာ်တမုာ်မုာ်လၢပူၤကွံာ်ဒုး တဲတၢ်ပှၤညီမုာ်မးတဲဝဲ. ဂုၤလီၤ မၤတၢ်ထံတကပီၤဝဲ လဲၤထီၣ်လၢတၢ်ထူၣ်ခံန့ၣ် ထီၣ်အီၣ်သုကစၢ်န့ၣ်သုနီၤ. ပှၤတနံၤညါတၢ်ဘၣ်အံၤတမုာ်ဂၤလီၤဂာ်လီၤဘှံးလီၤတီၤတဲဝဲ. ဖးကျီၢ်န့ၣ်နီၤ မၤဝဲဒ်န့ၣ်လီၤနီၤ. ပှၤဒီး ပှၤကွၢ်ဝဲလီၤတူၢ်လီၤဆီဒ်န့ၣ်ဒီး ပှၤကညီလၢသ့ၣ်ညါဝဲသ့ၣ်တဖၣ်ဒီး ပှၤက့ၤတဲကျၢၤဘၣ်ဝဲဖးလ့ၣ်န့ၣ်နီၤ. ဖးလ့ၣ် နတကိးဖးကျီၢ်ဂၤဒ်လဲၣ်ခီလဲၣ်တဲတဘၣ်နီၤ. မ့ၢ်ဆိးက့ဆါဘီတၢ်ဘၣ်အီၤတမုာ်ဟီဧါ ပှၤတဂၤအံၤ ဒီးကျီတၢ်အပူၤဝဲလၢညါဒီး ပှ့ၤအီၣ်တၢ်ထံမတၤတဲတၢ်မုာ်မးဒီး တဘျီညါလီၤဂာ်အိၣ်ဆူၣ်ဘၣ်တဲဝဲ လဲၤထီၣ်ကွၢ်ကွၢ်တဘျီပှၤတဂၤန့ၣ် အိၣ်ဖဲလီၢ်မံခိၣ်လီၤ တဟူးတဂဲၤလီၤဂာ်တဖီတံၤအီၣ်တၢ်ဘၣ်တဲဝဲ. တကၠိလီၤနၤ ဖးလ့ၣ်န့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ်နီၤ ကိးထီၣ်သးတကိးတဂၤခံဂၤဒီးယ့တဲဝဲ. လဲၤထီၣ်ဝဲလၢတၢ်ကျိာ်တဲဝဲ. လဲၤထီၣ်ဝဲတုၤလၢတၢ်ကျိာ်လီၤန့ၣ်နီၤ ကိးကၠိဝဲဒၣ်ဖးကျီၢ်န့ၣ်နၤ ဂ့ၤဒီပုၢ် ဂ့ၤခွါနၤ ဘၣ်လီၤခွါတဲဝဲ. ဒီးနမၤမတၤလီၤခွါတဲဝဲ. သးအိၣ်ယၤလဲၣ်ခွါ တၢ်ဘၣ်သးတမုာ်ဒိၣ်ဒိၣ်ဘၣ်အံၤတဲဝဲ. ဒီးတၢ်ဘၣ်နၤတမုာ်ဘၣ်ဒီး က့ၤလီၤအိၣ်လၢတဝီပူၤသု နၤတဂၤအံၤ နအိၣ်လၢတၢ်ချၢကဲကီး ကဲထီၣ်သးတၢ်သံတၢ်ပှၢ်တမံၤကဲကီးဒီး ပထံၣ်လိာ်သးဘၣ်တဲဝဲ. ဘၣ်နီတမံၤဘၣ်တဲဝဲ သးအိၣ်ဖဲတၢ်ကျိာ်ပူၤဒံးလီၤ ဘၣ်နီတမံၤဘၣ်နၤ. ခဲန့ၣ်လီၤန့ၣ်ဒီး အဝဲန့ၣ် တဲဝဲဒၣ်နီၤ ဖးလ့ၣ်ကိးနာ်က့သ့ၣ်န့ၣ်နီၤ အဝဲတက့ၤတက့ၤဘၣ်လီၤနီၤ အဝဲအိၣ်လီၤဂာ်တၢ်ဘၣ်တမုာ်ဘၣ်လီၤတဲဝဲ. ဖးလ့ၣ်န့ၣ် တဲအါတဲပိၢ်တၢ်ဘၣ်နီၤ ဆိကမိၣ်ဝဲတၢ်ဘၣ်မ့ၢ်မုာ်ဒီးက့ၤလီၤလီၤသုနီၤ ဖးလ့ၣ်န့ၣ် ထိလီၤခိၣ်ဒီးက့ၤလီၤတဲဝဲ. ပှၤအိၣ်လၢဖါတံၢ်တဂၤဒီးယ့နီၤ ဖါတံၢ်တဂၤ ပှၤ ဟးက့ၤတၢ်န့ၣ် ကွၢ်ကျီၢ်လီၤက့ၤကၢတံၢ်အကျီၢ်မတၤဝံၤလီၤဒီး ပှၤဆိကမိၣ်သးကလဲၤမၤတၢ်ထံနီတကပီၤဝဲနီၤ. လုၢ်ထံလုၢ်နိမတၤဝံၤလၢလံဖါတံၢ်ဧါတဲဝဲ ကလဲၤထီၣ်မၤတမံၤစးကီဒ်န့ၣ်တဲဝဲ. မၤသးမုာ်ဒုးတဟးဒိၣ်ဒိၣ်ဒံးဘၣ်မး. လဲၤထီၣ်လီၤန့ၣ်နီၤ ကိးကၠိဝဲန့ၣ် အၢ ပဒိၣ် အၢ ပဒိၣ် အၢ အီၣ်တၢ်ထံတကပီၤဝဲတဲဝဲ. ထီၣ်ထီၣ်ဖါတံၢ်တဲဝဲ. တံၤကကွ့အီၤလီၤ တံၤကွ့တအိၣ်ဘၣ်. ကွ့အီၤကွ့အီၤဘၣ်နီတမံၤဘၣ် ထီၣ်ဖဲသုကစၢ်ထီၣ်တဲဝဲ. ဖါတံၢ်တဂၤန့ၣ်နီၤ အပူၤကွံာ်လၢညါန့ၣ် ဖါတံၢ်တဂၤန့ၣ်နီၤ အဝဲအ့ၣ်လိာ်သးဒီးတၢ်ကစၢ်ကျိာ်ဖိခွါဖဲသံညါတဘျီတဲဝဲ. သနာ်က့တကၠိလီၤန့ၣ်နၤ အဝဲထီၣ်ဝဲတၢ်ထူၣ်ခံန့ၣ်မးနီၤ. တကၠိလီၤဒီး ဖးကျီၢ်န့ၣ် စံၣ်လီၤဝဲမဲာ်သၣ်အိၣ်မးဟ့ညီလီၤနၤ စံၣ်လီၤဝဲတူတူတူနၤ. စံၣ်လီၤဝဲဟဲဃီၤဝဲဒၣ်လၢဖါတံၢ်အထီၣ်တၢ်ထူၣ်ခံန့ၣ် လီၤတတဝါလီၤတဲဝဲ. ဖါတံၢ် စံၣ်လီၤစံၣ်လီၤစံၣ်လီၤဆိတကၠိဖိနီၤ. သနာ်က့သးကထီၣ်န့ၢ်နၤ သးကထီၣ်န့ၢ်နၤတဲဝဲ. ဖါတံၢ်န့ၣ် ကွၢ်လီၤဖးကျီၢ်တဂၤတဲဒၣ်ကလုၢ်သီၣ်လးလီၤ. ဒီးဖိဒိၣ်နၤတဂၤ ယလီၤခီလီၤ မ့ၢ်ကီးနဝံလီၤလီၤဂာ်ဟိးတကဲက့ၤတကဲမး တကဲအိၣ်မးဆးလံခံနၤ လီၤဂာ်တဲဒၣ်ကလုၢ်သီၣ်လးလဲၣ်. စံၣ်လီၤန့ၣ်စံၣ်လီၤတဲနၤ, ခဲကီးန့ၣ်ယထီၣ်န့ၢ်နၤလီၤ. ဖါတံၢ်န့ၣ်မၤတဘၣ်လီၤယိၣ်နီၤ စံၣ်လီၤလီၤဖါတံၢ်န့ၣ်. ဖါတံၢ်လၢစံၣ်လီၤလီၤန့ၣ်နီၤ ပှၤဖးကျီၢ်န့ၣ် တယါဝဲဖါတံၢ်န့ၣ် နၢ်ဘၣ်ထဲးန့ၣ် ဖးကျီၢ်လီၤနၤ ပှၤဖါတံၢ်ရ့မးပရူလီၤနၤ. ဖါတံၢ်န့ၣ် ကွၢ်အံၤဟံးနၤ ထီၣ်အီၣ်နတၢ်ထံဒီး ကၢ်လီၤခီလီၤ ဂဲၤထၢၣ်မးရီထိလံနၤခံဂၤန့ၣ်, နၤထိယၤထိ နၤထိယၤထိနၤဧၢ, တဖျါလီၤ ပှၤဖါတံၢ်ကနၣ်ဝဲတလိၤညါလီၤဝဲဒၣ်. အံၤဟံးနၤ ဖးကျီၢ်တဂၤ ကၢ်လီၤခီလဲၣ်, ထိလဲၤလိၤနီၤ သီၣ်မးပံၤပူၤပာ်နၤဧၢ, ဖါတံၢ်ကနၣ်ဝဲတလိၤညါလီၤဘၣ်, နခးချ့ဒီးဘၣ်ဘၣ်ဒုးစံၣ်လီၤဝဲ, တၢ်လၢဖးကျီၢ်တဂၤဒီး မ့ၢ်တၢ်ဂံၢ်တၢ်ဘါဒီး မ့ၢ်တၢ်ဂံၢ်ဂ့ၤဘါဂ့ၤ မ့ၢ်လဲၤန့ၢ်ဖဲလဲၣ်တဲတဘၣ်အီၤဒီး ခဲန့ၣ်ဖါတံၢ်လၢစံၣ်လီၤန့ၣ်နီၤ ပှၤဖးကျီၢ်န့ၣ်လူၤလီၤယဲလီၤတဲဝဲ. ဖးကျီၢ်န့ၣ်လူၤန့ၣ်နီၤ တဲထီၣ်တၢ်န့ၣ်တဲဝဲ အကလုၢ်န့ၣ်တလီၤဖးကျီၢ်လၢၤဘၣ်နီၤ တဲထီၣ်ဝဲဒ်လဲၣ်န့ၣ်, အိၣ်ခီ, လၢညါန့ၣ်နီၢ်ဒံးဧါ နထိထီၣ်သးယၤတဘျီယံၤ, နဟဲအီၣ်တၢ်ထံနဟ့ၣ်လီၤက့ဘၣ် နဟဲကၠိအီၣ်မးမးလီၤဒီး နထိသးဒံးတဘျီနအီၣ်ဘၣ်ဒံးဧါနၤ. အဝဲလူၤနၤမဲာ်ချံဒုး အဝဲဒုးတမ့ၢ်လၢနက့ၤတုၤတဝီလၢၤဘၣ်နၤ. ဖါတံၢ်တဂၤန့ၣ် ကနၣ်ဝဲဖါကျီၢ်ကလုၢ်န့ၣ်နီၤ လီၤဂာ်လၢပကတဲမးဖုသးပှၢ်တဂၤန့ၣ် အဖိခွါကလုၢ်လၢညါသံတ့ၢ်တဂၤန့ၣ်နီၤ အဝဲဒုးသးတၢ်ဆိကမိၣ်မဲာ်ကမၣ်ဘၣ်န့ၣ် အဝဲတမ့ၢ်ဖါကျီၢ်ဘၣ်, တမ့ၢ်ဖိဒိၣ်ခွါဖါကျီၢ်ဘၣ်နီၤ, ကဘၣ်မ့ၢ်ဒိၣ်ဖုတဂၤန့ၣ် အဖိခွါန့ၣ်လီၤတံၢ်လံ. အဝဲဒုး အဝဲဒၢးဝဲဒၣ်ဖါကျီၢ်ဧါ တဲတဘၣ်ဘၣ်နီၤ. ခဲန့ၣ်ဘျီန့ၣ် က့ၤလီၤစံၣ်ဝဲလၢတဝီပူၤဘျီန့ၣ်နီၤ က့ၤတဲကျၢၤဘၣ်ဝဲတဝီသးပှၢ်ဒ်လဲၣ်န့ၣ်နီၤ. တဝီသးပှၢ် မံလံဧါနၤ, မံဒံးဘၣ်နၤဒိၣ်ဖုတဲဝဲ. အဝဲဒုးကဘၣ်တဲပီၣ်တၢ်ပီၣ်နၤ တၢ်ဂ့ၢ်တၢ်ကျိၤတစဲးဖိနၤတဲဝဲ, တဲကွၢ်သိး တၢ်လၢဖါကျီၢ်တဂၤဒ်လဲၣ်ခီလဲၣ် တဲတဘၣ်ဘၣ်နီၤ, ဒ်သိးလၢညါလၢၤဘၣ် တဝီသးပှၢ်န့ၣ် ထီၣ်ကွၢ်ကွၢ်တဘျီ, တဲဒၣ်အိၣ်ထီၣ်အိၣ်လီၤနာ်က့သ့ၣ်န့ၣ်နီၤ လီၤဂာ်ဘၣ်သးလၢဖုသးပှၢ်န့ၣ် အဖိခွါသံတ့ၢ်တဂၤန့ၣ်လီၤ. မဟါကတၢ်ကဲထီၣ်သးဒီး ဖုတဂၤန့ၣ်ပေါ့နီၤ ဖါတံၢ်န့ၣ် တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်, ဝံၣ်တဝီသးပှၢ်န့ၣ် ကၠီၣ်ထံသးလီၤယ့လီၤနီၤ. ဘၣ်ဒီဒုဒ်သိးတဲန့ၣ်ဘၣ်ဒီးကမ့ၢ်ယဲၢ်ဒိၣ်ဖုတဲဝဲ တၢ်တသီခံသီအံၤနီၤ နၢ်ဟူပှၤဒူဖိတဝီဖိကီၢ်ကးဝဲန့ၣ်နီၤ ပှၤဒူဖိတဝီဖိတဲထီၣ်တဲလီၤဝဲန့ၣ် တၢ်လၢဖါကျီၢ်ဂၤဒ်သိးလၢညါလၢၤဘၣ်. အဃိန့ၣ် ကလဲၤထီၣ်ကွၢ်ကွၢ်တဘျီနီၤ, သနာ်က့ဒီးမၤတဘၣ်ဘၣ်. ခဲမုၢ်ဆ့ၣ်ဒီးကလဲၤကိးကွၢ်ဖါလ့ၣ်နီၤ, သနာ်က့ဖါလ့ၣ်ဒုးသ့ၣ်ညါဝဲအဂ့ၢ်အကျိၤအါတစဲးဖိ, တၢ်လၢဖါလ့ၣ်န့ၣ်ဒီး အတမူတကိးတံၤတံၤလီၤ တၢ်လၢဖါကျီၢ်တဲဝဲ. ဘၣ်ကိၢ်ဘၣ်ဂီၤတဂ့ၤနီၤ ဒိၣ်ဖုနီၤ, က့ၤက့ၤက့ၤအိၣ်ဘှံးအိၣ်သါက့ၤတဲဝဲ. ဖါတံၢ်ဂၤန့ၣ်နီၤ ထိလီၤခိၣ်လီၤန့ၣ် က့ၤဝဲလၢကစၢ်ဟံၣ်လီၤတဲဝဲ. မုၢ်ဝါလီၤဒီးတဝီသးပှၢ်န့ၣ်နီၤ လူၤကိးန့ၢ်ဝဲပှၤကညီလၢပျံၤတၢ်တသ့ဘၣ်တသ့ဘၣ်တဲဝဲ. ဒီးဖါလ့ၣ်န့ၣ်တဲဝဲ, လဲၤထီၣ်ဝဲလၢဖါကျီၢ်န့ၣ်နီၤ ဖါကျီၢ်န့ၣ်နီၤ ကအုတဲဝဲ. ကအုလီၤဂာ်ဒ်သိးတၢ်ဘၣ်အီၤတမုာ်ဘၣ်နီၤ, ကနီၤနီၤကစုစုနၤတဂၤတဲဝဲ. ဖါကျီၢ်, ဖါကျီၢ်ဂၤကဲလၢဖီလဲၣ် ဖျီ, ကျီၢ်တဲဝဲ. တၢ်ဘၣ်သးတမုာ်ဘၣ်အံၤ ခွါတဲဝဲ. တၢ်ဘၣ်နၤတမုာ်ဘၣ် နစံၣ်လီၤကွၢ်တဘျီဖိတဲဝဲ. ခဲန့ၣ်ဘျီန့ၣ် ဖါကျီၢ်န့ၣ် တစံၣ်လီၤဘၣ်နီၤ, လၢထီၣ်န့ၣ်ယၢ်န့ၣ် လီၤဂာ်တၢ်ဘၣ်အီၤတမုာ်ဘၣ်နီၤ, တဝီသးပှၢ်န့ၣ် တဲခူသူၣ်ဝဲဒၣ်ဖါကျီၢ်တဲဝဲ, တဲခူသူၣ်ဝဲဒၣ်ဖါလ့ၣ်. ဖိဒိၣ် နတကိးဂၤဒုး ဘၣ်သ့ၣ်သ့ၣ်ဒီး တမ့ၢ်လၢအကစၢ်ဘၣ်နီၤ, နကွၢ်န့ၣ် အိၣ်ထီၣ်အိၣ်လီၤတၢ်တလီၤဂာ် နတကိးလီၤဘၣ် နကွၢ်, လီၤတူၢ်လီၤဆီကဲထံဒီးသိန့ၣ် ကွၢ်ဖးဒိၣ်ညါတဲဝဲ. ဘၣ်မၤကယၤလီၤတဝီသးပှၢ်အံၤ, တၢ်ဝဲတဘၣ်ဒီးတၢ်ဂ့ၤအီၤ တဲတဘၣ်ဘၣ်နၤ. အဝဲဒုးမၤတဘၣ်ဘၣ်နီၤ, တမံၤတမံၤဒီး လဲၤကိးကွၢ်ဖံတဂၤဒ်တဲဝဲ. ဖံမုၢ်ဂၤလဲၣ် ဖံထီခီၣ် ဖံထီခီၣ်တဲဝဲ. ဖံထီခီၣ်ဒုး မ့ၢ်ကအိၣ်ဝဲနၤ လဲၤတဝီဂၤဒီး တအိၣ်လီၤအိၣ်လီၤတဲဝဲ. ခဲန့ၣ်တဝီသးပှၢ်ဒီးပှၤဒူဖိတဝီန့ၣ်နီၤ အိၣ်ခိးဝဲတဘိးတယံၤဘၣ် ပကတဲမးနီၤ ဖါကျီၢ်မံဝဲန့ၣ်တဲဝဲ. ခဲန့ၣ်ဖါလ့ၣ်န့ၣ် က့ၤလီၤကိးဝဲဖံထီခီၣ်ဒီး ဖံထီခီၣ်အိၣ်ဒီးယံၤတဲဝဲ, ဖံထီခီၣ်န့ၣ်နၤ မၤသးအံၤန့ၣ်ကယီကယီနီၤ. ဘၣ်ယိၣ်မနုၤလဲၣ်နၤဖံလံ နၤတဂၤအံၤ, ဖံဧၢနီၤ တဲပျးဝဲတၢ်ဂ့ၢ်တၢ်ကျိၤဒ်သိးပှၤဒူဖိတဝီတဲပျးဝဲတဝီသးပှၢ်န့ၣ်နီၤ, ဒ်သိးဖါတံၢ်ဂၤတၢ်ကဲထီၣ်သးန့ၣ်တဲဝဲ. ခဲန့ၣ်ဖံသးပှၢ်တဲဝဲ, မုၢ်ဆါခီလံတက့ၢ်ဒီး မ့ၢ်ကဒူကကိးညီတဘၢဘၢညါမ့ၢ်ဝဲနၤ ပှၤတဂၤန့ၣ် ဒူတဒူဘၣ်ဖံတဲဝဲ, မုၢ်နၤခီဒုးဘၣ်လီၤလီၤတူၢ်လီၤဆီဖးဒိၣ်ညါတဲဝဲ, မုၢ်ဆါခီဒုးမၤသးကလဲၣ်ခီလဲၣ်တဲတဘၣ်ဘၣ်. တၢ်ဖုဖံကလဲၤထီၣ်ကွၢ်တဘျီအိၣ်တဲဝဲ. ဖံထီခီၣ်န့ၣ်ဝံထီၣ်ဝဲဒီးထၢၣ်တဖျၢၣ်နီၤ, ခဲန့ၣ် ဖျီပိာ်ထီၣ်ဝဲဒၣ်ဖါလ့ၣ်ခံန့ၣ်ဝဲ. ထီၣ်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 နၤ ပှၤန့ၣ်ထီၣ်တုၤလၢတၢ်ကတီၢ်ထံးလီၤ တိၢ်နီၣ်သးတဝီသးပှၢ်ဒီးပှၤဒူဖိတဝီန့ၣ်ဒီး ဖံထီခီၣ်န့ၣ်ကွၢ်ဝဲန့ၣ်သ့ၣ်ညါဝဲလီၤနီၤ. ပှၤဝဲဒုးတၢ်ဒုးအီၤတၢ်ဂ့ၤအီၤမုၢ်, အဝဲဒုးဂ့ၤလၢနကိးဖံဆိလီၤနီၤ, နကိးဖံမ့ၢ်တဆိဒုး ပှၤဝဲဒုး အဝဲကသံတ့ၢ်ဖဲဒဲပူၤလီၤနီၤ, တၢ်တဒုန့ၣ်ကအိၣ်ဖဲအလိၤလီၤတဲဝဲ. မၤတဘၣ်ဘၣ်နီၤ, အိၣ်ခိးဖံဖဲယီၤ, ဖံမ့ၢ်တဲတိန့ၣ်တိအီၤတဲဝဲ. ဖံဘၣ်လဲၤပိာ်နခံဂၤသိး နလဲၤတဂၤလီၤ. ဘၣ်နီတမံၤဘၣ်နီတမံၤတဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်တဲဝဲ ဖံထီခီၣ်န့ၣ်နီၤ တ့ထီၣ်ဝဲတဘျုးကယၤတယၤတဲဝဲ. တ့ထီၣ်ဝဲတဘျုးတယၤတယၤန့ၣ် ဃံးဃီဒီနီၤ, ဒ်သိးနကိးယီၤနာ်က့သ့ၣ်န့ၣ်နီၤ သဲးသၣ်ညါသိးတဖျိးဘၣ်တဲဝဲ, ဝဲဘိၣ်ဘၢသးတဘျုးလၢ်န့ၣ်နီၤ, ဖံထီခီၣ်န့ၣ်တ့တဘျုးစ့မးတဲဝဲ ဃံးဃီဒီလီၤ. တ့ဝဲလီၤန့ၣ်နီၤ ဖံထီခီၣ်န့ၣ်တဲဝဲသီၣ်သဲတဂ့ၤအီၤ အိၣ်ခိးဆိတဘျီဖိနီၤ. ဖံထီခီၣ်န့ၣ်ရိးလီၤနီၤ, ဖံထီခီၣ်န့ၣ်ရိးရိးရိးတဖျါဖိနီၤ. ဝ့ၢ်နီၤ လၢအဝဲပကတဲမးဒဲလၢန့ၣ်နီၤ ဖါကျီၢ်န့ၣ်ကထၢၣ်မးရီနီၤ. အဝဲဒုးဂ့ၤလၢမုၢ်ဟါလီၤကံဝါနီၤ, မုၢ်မ့ၢ်ဟါလီၤဒုးကဘီနကိးဒုးလီၤတံၢ်လံ. နသးပှၢ်တအိၣ်လၢနသးပှၢ်လီၢ်နီၤ, နဟဲမၤပံၤပိာ်သးဆဲးတရၣ်သးတဂ့ၤနၤ, ပှၤဆီလီၤဝဲခီၣ်လံာ်ဒူခံပၤန့ၣ်နၤ, ဆ့ၣ်နီၤဝဲခးချံအီၣ်ထဲကူန့ၣ် ကနီၤနီၤကစုကစုနီၤ ဖါကျီၢ်တဲဝဲ. ကွၢ်န့ၣ်မဲာ်သၣ်အိၣ်မးလၢမုၢ်ထီၣ်ထံမုၢ်နုာ်ထံနီၤ, ဘၣ်ဒီးကပှ့ၤအီၣ်ဖံထီခီၣ်ဖးဒိၣ်ညါဒီး ပှၤတကၠိနၤဧၢ, ဖါကျီၢ် ဖါကျီၢ်လဲၣ်နီၤ, ဖါလ့ၣ်တဝီသးပှၢ်န့ၣ်နီၤ သ့ၣ်ညါဝဲလံနီၤ, ပှၤဝဲဒုးတမ့ၢ်ဖါကျီၢ်ဘၣ်, ကဘၣ်ဒၢးဝဲဖါကျီၢ်လီၤတံၢ်လံနၤ. ကဲဖံမၤကယဲလီၤ, ကဲဖံကလဲၤတဂၤလီၤတဲဝဲ. ခဲန့ၣ်ဖံထီခီၣ်န့ၣ်လဲၤလီၤနီၤ, ဖံထီခီၣ်န့ၣ်လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ, ဟိဖံ, နသူၣ်က့ၤသးပှၢ်လံနက့ၤ လၢနတၢ်လဲၤအိၣ်လဲၤနတၢ်က့ၤအိၣ်က့ၤမၤပံၤပှဲၤတဂ့ၤနီၤ. ယအိၣ်ဖဲန့ၣ် မ့ၢ်ဒၣ်ယကၢ်တၢ်လီၢ်တၢ်ကျဲလီၤနီၤ, မ့ၢ်ဝဲယဒ့ပီးလီၢ်အိၣ်ဖဲလီၤ, မ့ၢ်ဝဲယဟီၣ်ခိၣ်ယကပ့ၤလီၤ. ဟဲမၤပံၤပှဲၤတဂ့ၤအီၤဖံ, က့ၤန့ၣ်က့ၤနီၤ, တ့နၤန့ၢ်ဘၣ်န့ၢ်ဘၣ်လဲၣ်, တ့နၤမ့ၢ်န့ၢ်ဘၣ်ဒုး မုၢ်နၤခီယကဘီနကိးနီၤ. ပှၤကၠိဖံတီခိၣ်န့ၣ်တဲတၢ်နီတမံၤဘၣ်, ဖံတီခိၣ်န့ၣ် လဲၤပယၤကီကီ ရိးပယၤကီကီ လဲၤပယၤကီကီ ရိးပယၤကီကီနီၤ. တၢ်ကၠိဖံတီခိၣ်န့ၣ် ကွဲးထီၣ်ဝဲတဘျုးလၢ်တဘ့ၣ်န့ၣ် တဘျုးလၢ်တမီန့ၣ်ဝဲဒၣ်, သဲးသၣ်သ့ၣ်မးနီၤ. ဖဲဟံၣ်ပူၤန့ၣ် လီၤတဲာ်ဝဲတုၤဖဲသၣ်လၣ်ပူၤဖီးလီၤန့ၣ်, ပှၤတကၠိလီၤဂာ်ဒီးဖးကျိန့ၣ် မဲာ်ကျိထီၣ်လံ. ဖးကျိမဲာ်ကျိထီၣ်နၤဧၢ, စုက့ၣ်ထီၣ်ခီၣ်က့ၣ်ထီၣ်နၤဧၢ, လီၤဂာ်ထူၣ်တဘှဲထံပၢမတၤပၢတဝဲ တဖၠၣ်ဖိနီၤ ပှၤဖးကျိန့ၣ် နီၢ်သူၣ်နီၢ်သးလီၤဘၣ်တဲဝဲ လီၤဂာ်ဒီးမူကမၣ်သးတဲဝဲ. ဖးကျိန့ၣ်မူကမၣ်သးဘျီန့ၣ်နီၤ ကလံၤန့ၣ်ဟဲအူထီၣ်ကဖီ ကဖီ ကဖီ ကဖီနီၤ. ဒွးဘၣ်အံၤ, မၤဘူၣ်မၤဘါထီၣ်နၤတဘျီဘၣ်တဘျီဒီး မၤဘူၣ်မၤဘါထီၣ်နၤလဲၤလိၤဒီး ဘၣ်မနုၤဃိနလဲၤတက့ၤကၠိၣ်တန့ၢ်ဘၣ်လဲၣ်, ဘၣ်မနုၤဃိနဘၣ်မၤပံၤပိာ်ပှၤညီဒ်လဲၣ်. အဝဲဒီးဒုးနံၣ်လံဒီး ဘၣ်မနုၤဃိနတထံၣ်ပူၤနၢကျဲန့ၣ်နၤ. တၢ်ကၠိဖံထီကီၢ်န့ၣ် ကိးဃီၤဝဲတဝီသးပှၢ်ဒီးဖးလ့ၣ်ဒီး ပကတဲမးနီၤ ပှၤဒူဖိတဝီလၢပိာ်ဝဲတဝီသးပှၢ်ခံတဂၤခံဂၤန့ၣ် ဖံလံ, ထိလီၤခိၣ်တဘျီဖိနီၤ နဟဲကွၢ်ဝဲဒ်နီၤ ပှၤတဂၤမ့ၢ်သံအမူအတဲတဘၣ်နီၤ ဖံတဲ ဖံကွၢ်ဒုးဘၣ်ဒီးတလီၤတူၢ်လီၤဆီတအိၣ်နီတမံၤဘၣ်နၤ. တၢ်ကၠိဖံထီကီၢ်လဲၤထီၣ်ဆူအတၢ်မဲာ်ညါန့ၣ်နီၤ ကဲတဝီသးပှၢ်ဒီး ဖးကျိသကိးဖးလ့ၣ်ဒီး ပှၤဒူဖိလဲၤထီၣ်စံၣ်ဝဲဒၣ်. လဲၤထီၣ်စံၣ်ဝဲ တအိၣ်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 လီၤနၤ ကွၢ်ထီၣ်လၢဟံၣ်ပူၤန့ၣ်နီၤ ဖးကျိန့ၣ်ကသါဒံး တနီၢ်သူၣ်နီၢ်သးဘၣ်နီၤ. ကဲ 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 တဝီသးပှၢ်နီၤ တဘျၢၣ်န့ၣ်ထံနီတဘျၢၣ်တဲဝဲ ကဲ တဝီသးပှၢ်န့ၣ် တဘျၢၣ်န့ၢ်ဝဲထံလၢတပၢၤဟီၣ်ခိၣ်ပူၤန့ၣ်နီၤ လၢဃိးသၣ်ကူထံနီတဘျၢၣ်န့ၣ် တဘျၢၣ်နီၤယ့ၢ်တဲဝဲ. ဘျၢၣ်နီၤဘျၢၣ်နီၤနၤ ဖံထီကီၢ်န့ၣ် ရိးရိးနၤ ရိးပြိလီၤ ရိးပြိလီၤဝဲဒၣ်ဖဲ ပကတဲမးနီၤ ဖးကျိမဲာ်သၣ်န့ၣ် တဖၠၣ်ဖိလီၤနၤ ပှၤ ဖးကျိန့ၣ်နီၢ်သးယ့ၢ်လီၤနၤ. ဝံၣ်ဖးကျိန့ၣ်နီၢ်သးဖရူလီၤနၤ အ့ၣ်ဒီး ဒီးသးအိၣ်ဖျီၣ်အံၤ အဝဲအံၤန့ၣ် ဖံလံနီၤ ဘၣ်ဃးလၢတၢ်တဂ့ၤတဝါဘၣ်နီၤ တၢ်မုၢ်ဃၢ်တၢ်ဝံတၢ်ကျါ တၢ်ယိၤတၢ်ပျဲတကလုာ်ဒီးယ့ၢ်လီၤနီၤ. အဝဲဒုးသးတၢ်ဆိကမိၣ်မဲာ်တကမၣ်ဘၣ်န့ၣ် ကဘၣ်မ့ၢ်ဝဲဖံဖုသးပှၢ်န့ၣ်ဖိခွါလီၤနီၤ. ပှၤမၤဘူၣ်မၤဘါထီၣ်လဲၤတဘၣ်က့ၤတဘၣ်ကၠိၣ်တန့ၢ်ဘၣ်နီၤ အဝဲအိၣ်လီၤနလိၤ. သနာ်က့န့ၣ် လီၤကီဝဲတၢ်လီၢ်တၢ်ကျဲအဃိကပ့ၤဒီးတဲတဘၣ်ဒီးက့ဘၣ်. ဖံနာ်က့သ့ၣ်သ့ၣ်ညါထံၣ်ထွဲခဲလၢာ်ဒံးဘၣ်. ဖံသ့ၣ်ညါတမံၤလၢပှၤမၤဘူၣ်အီၣ်နာ်က့သ့ၣ်န့ၣ်နီၤ တကၠိၣ်ဘၣ်နီၤ. သနာ်က့န့ၣ် မ့ၢ်တၢ်ကဲထီၣ်သးဒ်နၤဒ်လဲၣ်နီၤ တဲပၠးကွၢ်ဖံတဘျီဖိနၤ. ဖးကျိန့ၣ်နၤ ပှၤဖုးသံပျီၢ်ဂီၤမးယ့ၢ်လီၤနီၤ ပှၤတဂၤန့ၣ် လီၤဃိလီၤဃဲၤလၢဒီး တသီခံသီအီၣ်မ့ၤဘၣ် အိၣ်ဒ်န့ၣ်လီၤဝဲ. တဲပၠးဝဲတတီၤဘၣ်တတီၤ တၢ်ကဲထီၣ်သးဘၣ်တနၤနီၤ နၢ်ဟူပှၤဟးလၢအမံခိၣ်ဒီသီၣ်တဲဝဲ. နၢ်ဟူလၢပှၤဟဲထီၣ်ဃီသီၣ်န့ၣ်နီၤ ထံၣ်ဝဲပှၤသူသူဖျါထီၣ်တဂၤတဲဝဲ. ထံၣ်ဝဲပှၤသူသူဖျါထီၣ်တဂၤန့ၣ် နီၢ်ဖးဒိၣ်ဖးထီနီၤ တကၠိၣ်တၢ်တဖိဖုစၢၤအီၤန့ၣ်တဲဝဲ. တၢ်တဖိဖုစၢၤအီၤလီၤန့ၣ်နီၤ တနီၢ်သူၣ်နီၢ်သးလီၤဘၣ် တုၤလၢခဲအံၤမးနီၢ်က့ၤသး ဖံလီၤဂာ်တၢ်အိၣ်တၢ်ခံးသူကျါ တထံၣ်ပူၤနၢကျဲဘၣ်တဲဝဲ. တၢ်ဝဲန့ၣ်လီၤ တၢ်ဝဲန့ၣ်လီၤနီၤ. ကဲ အဝဲဒုးမၤတဘၣ်ဘၣ်နီၤ. သနာ်က့ဒီးပၢ်ဒုးမၤဘူၣ်ထီၣ်လဲၤလိာ်နီၤ တဘျီဘျီညါနီၤ ဘၣ်မနုၤဃိကၠိၣ်တန့ၢ်ဘၣ်လဲၣ်န့ၣ်နီၤ ပှၤကလဲၤသံကွၢ်သံဒိးကွၢ်ပၢ်တဘျီဖိနီၤ. စးထီၣ်ဖဲန့ၣ် ဖးကျိန့ၣ်နီၤ တမံဝဲဒၣ်လၢ ပကတဲမးနီၤ တၢ်တကျိးလၢၤဘၣ်တဲဝဲ တမံဝဲလၢၤဘၣ် ဘၣ်မနုၤဃိလဲၣ်နီၤ တိၢ်နီၣ်ဝဲဒ်န့ၣ် ပှၢ်ဘၣ်ဒီးကလးဟးညီတဲဘၣ်ဘၣ်. ထိလီၤခိၣ်လီၤဟးက့ၤဝဲန့ၣ်နီၤ တဝီသးပှၢ်ဖံထီကီၢ်ဖးကျိဖးလ့ၣ်ဒီးပှၤဒူဖိတဝီန့ၣ်တဲဝဲ. ဟးက့ၤတုၤလၢတဝီသးပှၢ်ဟံၣ်လီၤန့ၣ်နီၤ ခဲန့ၣ်ဘျီ ဖံထီကီၢ်န့ၣ် တဲထီၣ်ဝဲပၢ်မးနီၤ တဲထီၣ်ဝဲဒၣ်တဝီသးပှၢ်န့ၣ် ကဲတဝီသးပှၢ်မ့မ့ၢ်ဒ်န့ၣ်နီၤ နလဲၤကိးကွၢ်ဝဲ သးဒိၣ်ဖုဂၤတဘျီဖိနီၤ တၢ်ကျိးကစၢ်နၤန့ၣ်နီၤ မ့ၢ်ဟဲကွၢ်လၢသးအိၣ်တဘျီဖိတဲဝဲ. တဝီသးပှၢ်န့ၣ် စံၣ်လီၤဘျီဒီး လဲၤကိးဝဲတၢ်ကျိးကစၢ်ဒီး တကၠိၣ်ဟဲကနီၤဒီးကစုကစုနီၤ ဒီးသူၣ်က့သးပှၢ်တဲဝဲ. ဟဲထီၣ်တုၤလီၤထံၣ်ဝဲဖံထီကီၢ်န့ၣ် ဒီးဖျီ ဒိၣ်မုၢ်ပှၢ်ဘၣ်မံၤမံၤဒီး ဒိၣ်ဖုမၤတဘၣ်ဘၣ်နီၤ အိၣ်တဝီဒုးအိၣ်တဝီဖျၢၣ်ဃီလီၤနီၤ. တၢ်ဝဲအံၤလီၤတူၢ်လီၤဆီရၤမးနီၤ. သနာ်က့န့ၣ်ဒီး ဆိကမိၣ်သးတၢ်ကျိးတကျိးဒီး နကပာ်ဒ်န့ၣ်လီၤ. ခဲဒုးမၤပျူၤမၤပျီဝဲမုၢ်နီၢ်နီၢ်ဒုး ပှၤထီၣ်ကျီပၠးဒီးတၢ်ထံမတၤအိၣ်ကၠၢ်ကၠၢ်နၤလီၤ. အဝဲအံၤနီၤ သးကသံကွၢ်သံဒိးနၤနီၤ တဖိခွါတဂၤပှၤမၤဘူၣ်အီၤ တဘျီဘၣ်တကးဘၣ်ခံဘျီလံနီၤ ဘၣ်မနုၤဃိကၠိၣ်တန့ၢ်က့ၤကျဲတဘၣ်ဝဲလဲၣ်နီၤ. အဝဲကဲထီၣ်က့ၤဝဲတၢ်လၢတဂ့ၤတဝါဘၣ်နီၤ. အိၣ်ဝဲဖဲတၢ်လီၢ်တၢ်ကျဲတီၤန့ၣ်လီၤ. ကဲထီၣ်ဒ်သိးဖိလိာ်လံ နဖိခွါန့ၣ်တဲဝဲ. အိၣ်လၢအကလူးကလးလၢပျုၤတက့ၢ်န့ၣ်မးနီၤ ကဲထီၣ်ဖိလိာ်လံ. အဃိန့ၣ် ဒၢးပှၤညီန့ၣ်လီၤနီၤ. သနာ်က့န့ၣ် ဘၣ်ကိၢ်ဘၣ်ဂီၤတၢ်ယံာ်လၢပှၤဒူဖိတဝီအဂီၢ်, ပှၤကညီလၢပျံၤတၢ်သ့မ့ၢ်ဂ့ၤ ပျံၤတၢ်သ့မ့ၢ်ဂ့ၤ တၢ်ဘၣ်ယိၣ်ဘၣ်ဘီအိၣ်လီၤ. အဝဲတဲကွၢ်ယၤတဘျီဖိနီၤ နဖိခွါန့ၣ်မ့ၢ်အခူၣ်လီၤဘၣ်တၢ်မံၤမံၤဒီး တချုးလၢအသံဒံးဘၣ်န့ၣ်တဲဝဲ ပှၢ်ဖုသးပှၢ်န့ၣ်ဘၣ်ဒီး တုၤလၢပကတဲမးနီၤ ဖံထီခီၣ်ကၠၢ်လီၤနီၤ ပှၢ်ဘၣ်ဒီးဝဲတလံၣ်ညီတၢ်လၢၤဘၣ်နီၤ. သနာ်က့န့ၣ် လၢညါခါန့ၣ်နီၤ အဝဲထံၣ်ဝဲအဖိခွါခူၣ်လီၤတၢ်တခါတဲဝဲဒၣ်. သးဒုးတၢ်ဂ့ၢ်တၢ်ကျိၤဒုး သးဖိခွါဒုးဟဲအိၣ်ဖဲတၢ်ကျိၤအံၤနီၤ ဆါတၢ်ထံဒီးလုၢ်အီၣ်သးသမူလၢဆါအီၣ်တၢ်လီၤ ထါကၠါထါတံၢ်လီၤမးနီၤ. နာ်က့သ့ၣ်န့ၣ်နီၤ အဝဲခူၣ်လီၤမတၤလဲၣ်န့ၣ်နီၤ သနာ်က့လၢဒဲလၢန့ၣ်ဖဲလာ်န့ၣ် လီၤဂာ်ဒ်သိးဝဲခူၣ်လီၤတၢ်တခါတဲဝဲ. အဝဲခူၣ်လီၤတၢ်တခါဒုးမတၤဒုးလဲၤဒုးတဲတဘၣ်ဘၣ်တဲဝဲ သနာ်က့န့ၣ် အဝဲဒၣ်ဒီးသူလဲၤကွၢ်ကွၢ်တဘျီဖိယါနီၤ မ့ၢ်အဝဲကၠိၣ်တန့ၢ်က့ၤတန့ၢ်ဘၣ်န့ၣ် မ့ၢ်တၢ်တခါန့ၣ်ဟီဧါ. သနာ်က့ဒီးသးဆိကမိၣ်ဒုး မ့ၢ်မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်နီၤ. နာ်က့မ့ၢ်ဝဲခူၣ်လီၤဟံၣ်ထူၣ်ပူၤဧါ မ့ၢ်ခူၣ်လီၤဒဲထူၣ်ပူၤဧါ မ့ၢ်ခူၣ်ဘၢလီၤတၢ်မ့ၢ်မ့ၢ်ဧါဒီးသးတဲတဘၣ်လီၤယ့ၢ်ဘၣ်. သနာ်က့ဒီးသူလဲၤထီၣ်ကွၢ်ကွၢ်တဘျီယါနီၤ. မ့မ့ၢ်ဒ်န့ၣ်ဂ့ၤလံနီၤ ဖံထီခီၣ်တဲထီၣ်အဝဲပကဘၣ်မၤဝံၤမၤတဲာ်က့ၤတဝီဒီးလီၤ တဝီသးပှၢ်မၤတဘၣ်ဘၣ်တဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ တၢ်လၢဖံထီခီၣ်န့ၣ် မုၢ်ဝါတနံၤလီၤန့ၣ် ကိးသးဝဲဒူတဝီတဝီသးပှၢ်န့ၣ်တဲဝဲဒီး ဖးကျီၢ်ဒီးဖးလ့ၣ်လဲၤထီၣ်ဝဲလၢဒဲလၢန့ၣ်တဲဝဲ. လဲၤထီၣ်တုၤလီၤန့ၣ် ဒဲလၢန့ၣ် အဝဲသ့ၣ်ရိက့ၤလီၤတဲဝဲ. ရိက့ၤဝဲဝံၤလီၤန့ၣ်နီၤ အဝဲသ့ၣ်န့ၣ် ခူၣ်လီၤတဲဝဲ ခူၣ်ကွၢ်ဝဲလီၤနီၤ. ခူၣ်နၤခူၣ်ယၤ ခူၣ်နၤခူၣ်ယၤ ခူၣ်နၤ ပှၤတထံၣ်တၢ်နီတမံၤဘၣ်နီၤ. ခဲန့ၣ်တဝီသးပှၢ်ဒီးဖးကျီၢ်ဒီးဖးလ့ၣ်န့ၣ်နီၤ ပှၤဒူတဝီတဲထီၣ်ဝဲယံၤနၤ ပှၤဖံထီခီၣ်ဧၢ ထံၣ်တၢ်နီတမံၤဘၣ်တဲဝဲ ခူၣ်မဲဝး ခူၣ်မဲဝးဖံတဲ ခူၣ်မဲဝးမးန့ၣ်နီၤ မ့ၢ်ကတိၤနိၣ်ကျီတၢ်မ့ၢ်မ့ၢ်ဧါဒီး နသုခူၣ်တၢ်န့ၣ်နၤ ဒဲလီၤမးတဝးဒံးဘၣ်တဲဝဲ. ပှၤဒီးတထံၣ်ပူၤနၢကျဲဘၣ် ဖံတဲဝဲ ခူၣ်တမှံခူၣ်ကၠီၤကျီၤယဲဒီး မ့ၢ်လဲၤအိၣ်ဖဲလဲၣ်အိၣ်ဖဲလဲၣ်ဒုးပကသ့ၣ်ညါဝဲလဲၣ်. သနာ်က့ဒီး ခူၣ်ကွၢ်နီတဘျီဝဲယါဖံလံ မၤလၢတၢ်သးစူၤနၤ. ဖံထီခီၣ်တဲထီၣ်ဝဲဒ်န့ၣ်လီၤနီၤ မၤတဘၣ်ဘၣ် ပှၤဒူဖိတဝီတဝီသးပှၢ်ဖးကျီၢ်ဖးလ့ၣ်ခူၣ်လီၤတဲဝဲ. ခူၣ်ခူၣ်ခူၣ်တဖျါဖိနီၤ ပှၤဘၣ်လၢတပၢၤဟီၣ်ခိၣ်ဖျၢၣ်ခဲကြၢးနၤ. တပၢၤဟီၣ်ခိၣ်ဖျၢၣ်န့ၣ် ဘၣ်အီၤဒ်န့ၣ်သဲဖးလီၤနၤ ဝ့ၢ်နၤ ပှၤဖးလ့ၣ်နၤဂ့ၤထၢၣ်မးရီနၤ. ဧၢဖံ ဧၢတဝီသးပှၢ်လ့ၣ်လ့ၣ်လ့ၣ် သးခူၣ်ဘၣ်လံနၤတဲဝဲ. ဖဲလဲၣ် အံၤလ့ၣ်လ့ၣ်လ့ၣ် ပှၤလဲၤဃီၤလီၤန့ၣ် ထံၣ်ဝဲတပၢၤဟီၣ်ခိၣ်ဖျၢၣ်တဲဝဲ. ထုးထီၣ်ဝဲတပၢၤဟီၣ်ခိၣ်ဖျၢၣ်န့ၣ်နီၤ အိၣ်ဒီးခိၣ်ဖၢၣ်သူသူတဘ့ၣ်တဲဝဲ. အိၣ်ဒီးခိၣ်ဖၢၣ်သူသူတဘ့ၣ်နီၤ ဃဲလီၤဝဲယၢ်ခီ ယၢ်ခီ ယၢ်ခီလီၤန့ၣ် အတၢ်အိၣ်ဒီးမတၤလဲၣ်န့ၣ်တဲဝဲ. အတၢ်အိၣ်ဒီးပသံးဝဲန့ၣ် ပသံးထူနၢ်ဒံးထူဖဲထူတဲဝဲဒၣ်. ဘၣ်ဃးလၢတၢ်မျၢ်ပလဲတၢ်ကယၢကယဲ ပှၤပိာ်မုၣ်တၢ်လဲၤလဲၤလီၤတဲဝဲ ဖဲသ့ၣ်တဖၣ်န့ၣ်နီၤ ဒ်သိးပိာ်မုၣ်ဖဲပိာ်မုၣ်ပသံးထူနၢ်ဒံးထူသ့ၣ်တဖၣ်န့ၣ် အိၣ်တဘိၣ်ဝဲယ့ၣ်တဲဝဲ. ကိးညီအကၠီၤ 10 10 ဘျဲၣ်ဒ်န့ၣ်တဲဝဲ စးယ့ၣ်ဘၣ်တဲဝဲ. ဆၢကတီၢ်ဖဲန့ၣ်နီၤ တၢ်ထူးတၢ်တီၤအကၠီၤ 10 10 ဘျဲၣ်ဒုး မၤသ့အီၣ်သ့တဂၤဒီးယ့ၣ်တဲဝဲ. ဖံထီခီၣ်န့ၣ်တဲဝဲလံ အံၤထံၣ်ယၤခီဖျိလၢတၢ်ဂ့ၢ်ဝဲအံၤကဲထီၣ်သးဒ်အဃိန့ၣ် လဲၤတဘၣ်က့ၤတဘၣ်ဘၣ်နီၤ အဃိန့ၣ် အသးဝဲခီဖျိလၢဝဲခူၣ်လီၤပာ်တၢ်ထူးတၢ်တီၤဖဲအံၤအဃိန့ၣ် အသးသမူန့ၣ်အိၣ်ဖဲလီၤနီၤ. အဝဲဒီးက့ၤလီၤအိၣ်တကိးအပၢ်မ့ၢ်နီၤ ဟ့ၣ်လီၤက့ၤအပၢ်န့ၣ် မ့ၢ်ကပၢ်ကရဲၣ်ကျဲၤဝဲဒ်လဲၣ်. အဝဲမ့ၢ်သ့မ့ၢ်ဘၣ်န့ၣ် ဆါအီၣ်က့ၤနီၣ်တဝးဖိနီၤ မၤဘူၣ်မၤဘါထီၣ်က့ၤကစၢ်နီၤ ရဲၣ်န့ၣ်အထံနဲၣ်က့ၤအကျဲမူးမူးနီၢ်နီၢ်တဝီန့ၣ်န့ၣ် ကထံၣ်ပူၤနၢကျဲက့ၤလီၤ. အဝဲတၢ်ဂ့ၢ်တၢ်ကျိၤဒ်လီၤနီၤ ခီဖျိလၢပှၤထံၣ်ထွဲဘၣ်နီၤ အဝဲအံၤနီၢ်ကီၢ်ဒုးဂ့ၤလၢပဟဲထီၣ်ခူၣ်ယ့ၣ်လီၤ. ပှၤကညီလၢတဟဲထီၣ်ခူၣ်ဘၣ်ပာ်ဝဲဒ်ဒုး ပှၤတဂၤအံၤကအိၣ်လ့ၣ်လိၤလ့ၣ်ထီၣ်နီၤ ကကဲဝဲတၢ်ဝံတၢ်ကလၤနီၤ တၢ်အၢတၢ်သီဖဲအံၤလီၤ ထံၣ်ပူၤနၢကျဲဘၣ်နီၤ. ဖံထီခီၣ်န့ၣ်တဲထီၣ်ဝဲဒ်န့ၣ်လီၤန့ၣ် တဝီသးပှၢ်န့ၣ်တဲဝဲ အၢ ဖံဒ်သိးတဲန့ၣ်လီၤနီၤ. ကဲ မ့မ့ၢ်ဒ်န့ၣ်ဒီး ကွၢ်ဒီးမုၢ်ဒုးထူၣ်ထီၣ်လံ ပကဖျီလၢဖံတဲဝဲ. ဒွဲၣ်အူထီၣ်ဆိက့ၤဒဲဖျၢၣ်အံၤမ့ၢ်ဝံၤမးန့ၣ်နီၤ သုမ့ၢ်ထီၣ်အိၣ်ခဲအံၤဒီး တချုးလၢဟဲထီၣ်အိၣ်ဒံးဘၣ်န့ၣ်နီၤ မၢသီဘူၣ်သီခါဟဲနဲၣ်ကျဲဖဲတဝီမ့ၢ်ဝံၤမး ဟဲထီၣ်အိၣ်သူၣ်ထီၣ်ဒဲနီၤ ဆိကမိၣ်ဒုးတၢ်ဂဲၤကျီထီၣ်တအိၣ်လၢၤဘၣ်နီၤ. ခဲလီၤန့ၣ် ဖံထီခီၣ်န့ၣ်ဒီး တဝီသူၣ်က့သးပှၢ်ဒီးပှၤဒူတဝီဝဲန့ၣ်နီၤ က့ၤလီၤက့ၤဝဲဒၣ်လၢ ပကတဲမးဖုပှၢ်ဖုပှၢ်ဟံၣ်န့ၣ်နီၤ အဖိနာ်က့သ့ၣ်အိၣ်ဒီးယံၤတဂၤခံဂၤတဲဝဲ. က့ၤဟ့ၣ်လီၤဝဲတၢ်ထူးတၢ်တီၤတဘိန့ၣ်ဘျီန့ၣ်နီၤ ပှၤဖုပှၢ်ကၠံသ့ၣ်ညါဝဲလံ ကဘၣ်မ့ၢ်တၢ်တဘိအံၤလီၤနီၤ. စးထီၣ်လၢအဝဲသံသီသီခါန့ၣ်နီၤ အဝဲန့ၣ်နီၤ ပဟးဃုဝဲတၢ်ထူးတၢ်တီၤလၢပာ်ဃာ်ဝဲတဘိန့ၣ်နီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်နီၤ ဟးဃုညါဒီးဒံၣ်ဒီးဖိတဲဝဲ. အဝဲစူးပာ်ဝဲတၢ်ထူးတၢ်တီၤတၢ်မျၢ်ပလဲသ့ၣ်တဖၣ်အံၤနီၤ လၢကဟံးမါဒီးကအိၣ်ဃုာ်ဝဲကမၤသ့အီၣ်သ့လဲၤထီၣ်လဲၤထီအဂီၢ်ဒီးယ့ၣ်လီၤ. ဆိကမိၣ်တၢ်န့ၣ်ဘၣ်လီၤက့ၤသးဖိခွါန့ၣ်တဲဝဲ. အလဲၤဆိက့သံဒီးခါညီကၢ်က့ၤဒီးနီၤ ခီဖျိလၢအဝဲခူၣ်လီၤဝဲဒၣ်ခါဒီး တထံၣ်ထွဲဒီးယ့ၣ်ဝဲနီၤ ဒီးသးသူၣ်က့သးပှၢ်ဒီးနၢ်ကုတအၢတဲဝဲ. သးလဲၤထီၣ်လၢတၢ်ကျိာ်ဘၣ်တနံၤန့ၣ်နီၤ သးကွၢ်ဃီၤလၢဒဲဖဲလဲၣ်လီၤဂာ်ခူၣ်လီၤတၢ်တမံၤနီၤ. သးစံးအီၤန့ၣ် တဲဝဲဒၣ်လၢသးကမၤကျၢၤထီၣ်ဟံၣ်ထူၣ်ဒဲထူၣ်ခီၣ်တစဲးဖိနီၤ ဘၣ်မနုၤဃိလဲၣ် အထူၣ်န့ၣ်မၤသးဒီးတကျၢၤဒိၣ်ဒိၣ်ဘၣ်မးနီၤ. တဲထီၣ်ယၤဒ်န့ၣ်လီၤနီၤ ယဆိကမိၣ်ဒီးယပာ်သူၣ်ပာ်သးဝဲနီၤ တၢ်ဂ့ၢ်တၢ်ကျိၤဝဲကဲထီၣ်သးဒ်အမုၢ်နီၤ. ဖုသးပှၢ်တဂၤန့ၣ် စးထီၣ်ဖဲန့ၣ်လီၤန့ၣ် ဝဲဆါက့ၤဝဲထူခါဒီးတဝးဖိတဲဝဲ. အိၣ်တ့ၢ်တဝးလီၤန့ၣ်နီၤ အဝဲဒုးအီၣ်က့ၤဝဲအဖိအလံၤနီၤ နီၤလီၤက့ၤဝဲအမှ့ၢ်ဒ်န့ၣ်အသိးနီၤ. တၢ်တဝးန့ၣ် ဆါဝဲန့ၣ်ဒီးဒူၣ်ညါတဲဝဲ မၤဘူၣ်မၤဘါဖးဒိၣ်နီၤ ဖုသးပှၢ်တဲဝဲ. ဖဲတဝီဖးဒိၣ်လၢန့ၣ်မးနီၤ မၤဘူၣ်မၤဘါဝဲနီၤ ဖံးန့ၢ်ဝဲသီဘူၣ်သီခါလၢအဒိၣ်ဒိၣ်သ့ၣ်တဖၣ်တဲဝဲ. လဲၤထီၣ်နဲၣ်ဝဲကျဲနီၤ ဝဲလဲၤထီၣ်လၢဘါသီဘူၣ်သီခါလၢတၢ်ကျိာ်န့ၣ်ဝဲ. ပှၤန့ၢ်က့ၤဝဲကျဲနီၤ ခဲန့ၣ်နၤ ပှၤ ပကတဲမး ပှၤရဲၣ်အီၤန့ၣ်အခံနီၤ ပှၤကိးထီၣ်အမံၤအသၣ် ပှၤယၢၤထီၣ်အမံၤအသၣ်နီၤ ပှၤရဲၣ်န့ၢ်အထံ ပှၤမၤဂ့ၤမၤဝါဝံၤလီၤန့ၣ် တဲဝဲ စးထီၣ်ဖဲန့ၣ်နီၤ ဖးကျီၢ်တဂၤလဲၤထီၣ်မံဖဲန့ၣ် မ့ၢ်မးလီၤ တဲဝဲတၢ်တကဲထီၣ်သးနီတမံၤလၢၤဘၣ်နီၤ ပှၤထံၣ်တမှံထံၣ်ကၠီၤကျီၤ တၢ်လူၤဝဲညီဒီးဃဲၤဒီးကွၢ်နီၤ ပှၤလူၤဝဲညီဒီးဃဲၤဒီးဘီဝဲထံၣ်လၢၤဘၣ်နီၤ စးထီၣ်ဖဲန့ၣ်နီၤ ဖးကျီၢ်န့ၣ် တုၤလၢအဝဲဘၣ်ဝဲယါန့ၣ်တဘျီနီၤ တုၤလၢပှၤနဲၣ်ဝဲပှၤတဂၤကျဲဝံၤလီၤန့ၣ်နီၤ ဖးကျီၢ်တဂၤန့ၣ် အဝဲမၤဒ်လဲၣ်န့ၣ် အဝဲဆါအီၣ်က့ၤတၢ်ထံၣ်န့ၣ် အဝဲအိၣ်ဖဲလီၤ တဲဝဲ ဖးကျီၢ်န့ၣ်နီၤ ဘၣ်လၢတၢ်စူၤခါဒီးဂဲၤအီၣ်ဆံးဂ့ၤအီၣ်ပှဲၤနီၤ အိၣ်ဝဲဒီးဖးလံာ်တဲဝဲ ဖးလံာ်တဂၤန့ၣ် ယံာ်ထီၣ်ယံာ်ထီၣ်လီၤန့ၣ်နီၤ ပှၤအမါတဂၤသံသံဘၣ်ဘၣ်ပူၤယံၤနီၤ အမါတဂၤဆိးက့ဒီးတၢ်သံတဲဝဲ အမါတဂၤဆိးက့တၢ်သံလီၤန့ၣ်နီၤ ပှၤအဖိန့ၣ်နီၤ အကစၢ်ဒီးဘၣ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒီးယံၤတဲဝဲ စးထီၣ်ဖဲန့ၣ်နီၤ ဖးလံာ်တဂၤန့ၣ် တဲဝဲမၤဘူၣ်မၤဘါထီၣ်အမါဝံၤလီၤန့ၣ် တကျၢၤလိာ်သးဒီးအဒံၣ် တကျၢၤလိာ်သးဒီးအဖိတဲဝဲ သနာ်က့မ့မ့ၢ်လၢအဖိသ့ၣ်တဖၣ်ဒီးအမါသ့ၣ်အပုၢ်အဝဲၢ်အိၣ်ယံၤနီၤ တၢ်အံးထွဲကွၢ်ထွဲဝဲလီၤနီၤ ဖးလံာ်န့ၣ် တလီၢ်ကီလၢဟံၣ်ဃီတၢ်လီၢ်တၢ်ကျဲလၢၤဘၣ်နီၤ လဲၤထီၣ်အိၣ်ဝဲဒီးတၢ်ကျိၤလၢပကတဲမးနီၤ အဝဲဒၣ်ဖးကျီၢ်န့ၣ်တဲဝဲ ပှၤခံဂၤန့ၣ်ဒုးတဲတဂ့ၤနီၤ အီၣ်တၢ်ထံပူၤဘီပူၤဘျီလီၤမးနီၤ ဆါအီၣ်တၢ်ထံနာ်က့သ့ၣ်န့ၣ်တဲဝဲ သနာ်က့အီၣ်အါထီၣ်သ့ဘၣ်ကဲတဲဝဲ အီၣ်သ့လီၤ နၤအီၣ်ယၤအီၣ် နၤအီၣ်ယၤအီၣ်နၤ ပှၤတဖျါပူၤလီၤနီၤ ပှၤဘၣ်ဂီၢ်ဘၣ်ဒွးလီၤယံၤတဲဝဲ ဖဲဘၣ်ဂီၢ်ဘၣ်ဒွးလီၤ ဖဲရ့ဖဲရ့နီၤ ပှၤဟဲပှ့ၤအီၣ်တၢ်ထံဒုးထီၣ်တၢ်တကဲလၢၤဘၣ် ပှၤကစၢ်ဘၣ်ထီၣ်က့ၤလီၤတဲဝဲ ပှၤကစၢ်ထီၣ်ဒ်န့ၣ်ဒီး အဝဲသ့ၣ်ဟံးဝဲပှ့ၤဘၣ်လီၤယံၤယဲန့ၣ်မးနီၤ တၢ်ဘၣ်ဂီၢ်လၢခံဂၤန့ၣ် ခဲန့ၣ်ဟဲကဒါလၢပှၤသးပှၢ်တဂၤခံဂၤဒီးယံၤတဲဝဲ ဟဲဝဲဘူးဒီးဘူးဒီး ဟုဒိ ဟု ဘၣ်ဂီၢ်လံနၤ ဘၣ်ဂီၢ်တစဲးတမှဲၤအိၣ်နၤဖါတံၢ်တဲဝဲ အဝဲလၢတဝီဆၢလၤတဝီဖိဖျၢၣ်န့ၣ် အဝဲန့ၣ် ဖိဒိၣ်တဲဝဲ ပှၤသံတဂၤ ပှၤဒူဖိတဝီသ့ၣ်တဖၣ်လဲၤဒိဖဲဒီဒူၣ်လီၤတဲဝဲ အံၤပလဲၤဒိကွၢ်တဘျီဘၣ် ကဲထီၣ်ကျီတဲဘၣ်ဝဲတဲဝဲ ဝဲမ့ၢ်ကဲထီၣ်န့ၣ် ကန့ၢ်အီၣ်သံးပှ့ၤဒုတဘျုးယဲၢ်တဲဝဲ ပှၤဖးကျီၢ်ဒီးဖးလံာ်ကနၣ်ဝဲဘၣ်ဂီၢ်လံနီၤ ကဲတံၤမ့မ့ၢ်ဒ်န့ၣ် တဝီဖိဖျၢၣ်အဘူးဒီးပတဝီဖျၢၣ်မ့ၢ်ယၤနၤ တၢ်တဖျၢၣ်န့ၣ်လီၤဖိဒိၣ်တဲဝဲ ကဲမ့မ့ၢ်ဒ်န့ၣ်ဖျိးတဲဝဲ ကိးလိာ်သးဘၣ်တၢ်ဘၣ်တၢ်နီၤဒီးဖါတံၢ်ခံဂၤန့ၣ် တဲဝဲနီၤဒီး ဖးကျီၢ်ဒီးဖးလံာ်န့ၣ်နီၤ လီၤဝဲလၢတဝီဖိတၢ်ဆၢလၤဖဲပှၤသံဟံၣ်န့ၣ်လီၤနီၤ လဲၤလီၤ တဲဝဲလဲၤလဲၤလဲၤနၤ ပှၤဘၣ်လၢဖးလံာ်နီၤ ဘူၣ်သးဟးဖှံတဲဝဲ ဖးလံာ်န့ၣ် ဘူၣ်သးဟးဖှံလီၤန့ၣ်နီၤ ဆ့ၣ်နီၤဟးဖှံဝဲတဖျါဘျီဒီး ဖါတံၢ်သ့ၣ်တဖၣ်လဲၤတလၢက့ၤလီၤတဲဝဲ ဖးကျီၢ်န့ၣ် ပိာ်ထီၣ်ဝဲဖးလံာ်ခံန့ၣ် ပိာ်ထီၣ်ဝဲဖးကျီၢ်ခံမးနီၤ သနာ်က့န့ၣ် တဲဝဲဒၣ်ဖးလံာ်န့ၣ် ဟးဖှံလီၤန့ၣ် အဝဲလဲၤထီၣ်ဝဲမၤသးမုၢ်ဘၣ်လီၤလံတဲဝဲ မုၢ်လီၤယဲၢ်ဘီဘီဘီနီၤ ဆ့ၣ်လီၤဂာ်လၢပှၤဆ့ၣ်နီၤအီမီၤထူဖဲသ့ၣ်ခိၣ်ဆၢၣ်ခိၣ်တဂၤတဲဝဲ ပှၤဆ့ၣ်နီၤအီမီၤထူဖဲသ့ၣ်ခိၣ်ဆၢၣ်ခိၣ်တဂၤန့ၣ်နီၤ ပှၤမီၤထူမၤဂီၤအိၣ်နီၤ ပှၤတဂၤလီၤဂာ်သိးဆိးက့ဆါဘီဒီးတၢ်ဆါအီၣ်ဒ်န့ၣ်တဲဝဲ လီၤဂာ်ဒ်န့ၣ် ဖျါဘၣ်ဖးလံာ်ဒ်န့ၣ် ဖးလံာ်ကွၢ်ဝဲဘျါနီၤ ဒီးပလီၢ်ဖိဒိၣ် တံၤတဲတၢ်အံၤ တၢ်တဲဆၢထီၣ်ဘၣ်နီၤ တၢ်ကွၢ်အီၤန့ၣ် တၢ်နံၤဒီးဘၣ်ကမူၣ်မူၣ်တဲဝဲ ကွၢ်ဝဲအမဲာ်အနါဖျါဒီတဂၤလီၤတဲဝဲ အဝဲတပာ်သူၣ်ပာ်သးဘၣ် ဝဲလဲၤတလၢထီၣ်တၢ်ဘၣ်ဂီၢ်ယၤဒ်န့ၣ်တဲဝဲ ကွၢ်လီၤဝဲလၢလီၢ်ခံန့ၣ်နီၤ ပှၤတဂၤန့ၣ် မ့ၢ်လဲၤဖဲလဲၣ်က့ၤဖဲလဲၣ်ထံၣ်ဝဲလီၤဘၣ်တဲဝဲ မၤတဘၣ်ဘၣ်နီၤ ဘၣ်လၢဖိသၣ်ဒီးလဲၤလၢဃုာ်လၢသံဟးက့ၤလီၤဘှံးဆ့ၣ်နီၤအိၣ်ဘှံးအိၣ်သါဒ်န့ၣ်လီၤသုနီၤ တပာ်သူၣ်ပာ်သးဘၣ်တဲဝဲ ပှၤမၤသးဖဲပှၤသံတဂၤန့ၣ်ဟံၣ်န့ၣ်နီၤ ဟံၣ်ဒိၣ်ထီၣ်ယ့ၤတဲဝဲ ပှၤပှၤကညီကတ့ၤပာ်နၤတဲဝဲ ဖီဒၣ်လၢတၢ်ဖီလာ်တအိၣ်တနီၤနီၤ ဘၣ်နီၤနီၤဒီးပှၤ မ့ၢ်ဒိဖဲထိအီကလိၤတဲတဘၣ်ဘၣ်နၤ အုအါ ဖးကျီၢ်ဒီးဖးလံာ်လဲၤထီၣ်မုာ်လံတဲဝဲ ဖးကျီၢ်ဒီးဖးလံာ်လဲၤထီၣ်ဝဲဃဲနီၤ ပှၤလဲၤထီၣ်လီၤနၤအီယၤအီနၤအီယၤအီဒိယၤဒီးဖဲန့ၣ်တဲဝဲ ဖါတံၢ်သ့ၣ်တဖၣ်န့ၣ်နီၤ ကၠိလီၤဒီး တဲထီၣ်က့ၤဝဲဒၣ်ဖးလံာ်ဒီးဖးကျီၢ်န့ၣ် ကဲဖိဒိၣ် အဝဲဒီးမၤတဘၣ်ဘၣ်နီၤ ပသ့ၣ်ညါတကိးတဂၤခံဂၤ သုအီဆိပာ်စၢၤသံအီၤ ဒိယၤဖဲန့ၣ်တဲဝဲ နာ်က့ဒီးပကလဲၤဟးလၢပဒိၣ်ဖုအိၣ်တဘျီအိၣ်တဲဝဲ ဖးကျီၢ်ဒီးဖးလံာ်န့ၣ် အၢၣ်လီၤအီလီၤဝဲမတၤဝံၤလၢာ်လီၤန့ၣ်နီၤ ဆ့ၣ်နီၤဒိဝဲဖဲလီၤတဲဝဲ ဒိ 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 ပှၤတဖျါဖိနီၤ ပှၤတၢ်လၢဖးလံာ်ဂၤတဲလိာ်ကွဲဒၣ်မုာ်တဲဝဲ တဲထီၣ်ဝဲဒ်လဲၣ်နီၤ တၢ်အံၤ ဒိဖဲဒီးထံထံဒီးစိ ခံထံထံဒီးစိနီၤ မၢပှၤသံတဂၤဂဲၤထၢၣ်မၤစၢၤကွၢ်ယၤတဘျီဝဲနၤ ပှၤကအီၣ်ကွၢ်နီၣ်သံးပှံၤနီၣ်တကိးခံကိးဝဲနၤ ပှၤဒဲးဘၣ်နၤကိးလါမဲန့ၣ် ပှၤထိကျါသိကီးန့ၣ် ပှၤနၤအသကိးသ့ၣ်တဖၣ်န့ၣ်နီၤ လၢတၢ်ဒိဃုာ်ဒီးဖဲဒီးန့ၣ် အပှၤကွၢ်တဲကြီတၢ်ကါတဂ့ၤနီၤ ပအိၣ်ဒၣ်လၢပှၤသံပူၤလီၤ တၢ်လၢပှၤသံနီၤ ထီဘိန့ၣ် ပှၤဘၣ်အိၣ်ခိးမးမးတဲဝဲ ဟးတဲကြီနကိးကါတဂ့ၤဒီး အလါနၤ ပှၤသံဒီးပှၤသံယၤ ပှၤသံဒီးပှၤက့ၤလဲၣ် ဘၣ်နီတမံၤဝဲလဲၣ်နၤ ပှၤမိၢ်ယၤဖိရ့ဖိရ့နၤ အိးထီၣ်ပယၤဒီးသူၣ်ကံၢ်တၢ်ဖးဒိၣ်ဖျၢၣ်နၤ ထိကျါသိကီး ပှၤဒဲးကိးလါမဲလဲၤလိာ်နၤတဲဝဲ မ့မ့ၢ်လၢဖးကျီၢ်ဒိနံၤဝဲကး ကး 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 ပှၤပှၤပှၤခွါတဲဝဲမၤယီယီယံၤသု နဒဲးကိးလါမဲသၣ်တဘၢဘၢန့ၣ်နီၤ ကိးလါမဲသၣ်ညါလၢၤဝဲသုနၤ ညါညါတဲတဘၣ်ဝဲနၤ ပှၤစးထီၣ်လၢဟဲထီၣ်ပှၤသံဟံၣ်ဘျဲၣ်ဒီးဒိဖဲလဲၤလိာ်တအီၣ်ဝဲနီၤထံၣ် မ့ၢ်လၢတံၤကံၤပ့ၤဂၤလဲၣ်နၤ, ပှၤမၤသးဝဲမုာ်ထီၣ်ယံၤနီၤ စိၤအါဒ်န့ၣ်တဲဝဲ, ပှၤဖးကျီန့ၣ်ဘၣ်ဆီနီၤ မၤယီယီ မၤယီယီကွၢ်တဲဝဲ, ဒိဖဲန့ၣ်ဖျါဝဲယံၤနီၤ ဘၣ်လၢဖးလံၣ်နၤ အီသံးအါတလၢတဲဝဲ, သးဘၣ်ဖီၣ်ယၤဒီးမၤသံဒ်န့ၣ်နီၤ, ဒီးဝဲအီယၤသံးအါလီၤအါလီၤန့ၣ်နီၤ, တၢ်န့ၣ်အီတၢ်န့ၣ်အါန့ၢ်ဖးကျီတဲဝဲ, အကစၢ်န့ၣ်ရံးလီၤန့ၣ် တနီၣ်သူၣ်နီၣ်သးလၢၤဘၣ်တဲဝဲ, ဟးမံကြီနၤဧၢတဲဝဲ ပတၢ်ကပိာ်တၢ်ကပၤတဲဝဲ, တနီၣ်သူၣ်နီၣ်သးလီၤန့ၣ်နီၤ ပှၤဖးကျီန့ၣ် ကွၢ်ဝဲသကိးဘၣ်ဂီၢ်လံနီၤ, ကဲကွၢ်ဧၢ နမ့ၢ်မံမံအီၤတဲဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ပှၤတၢ်လၢဖးကျီန့ၣ်နီၤ သ့ၣ်ညါလိာ်သးသံးကစၢ်အိၣ်ဖဲတဂၤဒီးယံၤနၤ, ကဲ အဝဲဒုးပစ့ဒုးစိလံခွါ သနာ်က့ဒီးသးကွၢ်နၤဒုးနမုာ်ဒီးသးရးမးနီၤ, သနာ်က့ဒီးမ့ၢ်ကီးဒီးသးစ့စိဒီးသးဟံးဘၣ်န့ၣ် စ့တဘးခံဘးဒီးယံၤတဲဝဲ, အဝဲဒီးက့ၤလၢသးဟံၣ်နီၤ သးပာ်ဃာ်တကုာ်အံၤတဲဝဲ, သနာ်က့ဒုးတကိးဒုးတပှဲၤလၢၤဘၣ်နီၤ အိၣ်တ့ၢ်က့ၤတတဝးလီၤတဲဝဲ, ဘၣ်သ့ၣ်သ့ၣ်န့ၣ်ကန့ၢ်က့ၤတဂၤတကွံာ်ခံကွံာ်ဒံးတဲဝဲ, အၢဒီးဖျီယၤတဲဝဲ ပာ်လီၤဝဲဖဲမတၤတဒိဖဲလၢၤဘၣ် စ့ဒုးတအိၣ်ယံာ်လၢၤဘၣ်တဲဝဲ, ခဲန့ၣ်ဖးကျီန့ၣ်နီၤ ကွၢ်လီၤက့ၤဝဲအတကိးဖးလံၣ်န့ၣ် မံဖဲတၢ်ကတီၢ်ထံးနီၤ ကဲပှၤအိၣ်ဒီးဒူၣ်ညါနီၤ ဆိကမိၣ်ဝဲတဘၣ်ဒုးဘၣ်နီတမံၤဘၣ်တဲဝဲ မူၤယဲဒီးထံၣ်က့ၤလိာ်သးခဲမုၢ်ဆ့ၣ်လီၤနီၤ, ထိလီၤခိၣ်လီၤန့ၣ်နီၤ ဖးကျီန့ၣ် ပိာ်ထီၣ်ဝဲပှၤတဂၤကဲးခံယံၤတဲဝဲ, ပိာ်လီၤန့ၣ်နီၤ က့ၤလၢပှၤတဂၤဟံၣ်န့ၣ်နီၤ, တဲကိးဒၣ်ပှၤဂၤဖၠါဖိနၤအီယၤအီလီၤန့ၣ်နီၤ ပှၤတဂၤတဲလီၤကဲခွါဧၢ မ့မ့ၢ်ဒ်န့ၣ်ဒီးပထံၣ်လိာ်သးခဲမုၢ်ဆ့ၣ်အီၤ သးမူၤဒိၣ်ဒီးလဲၤလံကွၢ် ဘၣ်သ့ၣ်သ့ၣ်ဒုးသးက့ၤလၢပှၤဟံၣ်ဒုး ပှၤသံးဟံၣ်ဒီးတတုၤလၢၤဘၣ်တဲဝဲ, သးကမံညီနၤနီၢ်တနၤနီၤ ခဲမုၢ်ဆ့ၣ်မးဒီး ပက့ၤအဝဲဆါမၤသၣ်သကိး ပက့ၤမၤဂ့ၤမၤဝါသကိးပှၤသံဂၤတဲဝဲ, အၢၣ်လီၤအီလီၤသးမတၤဝံၤလီၤန့ၣ်နီၤ ခဲလီၤန့ၣ် အဝဲမံလီၤတဲဝဲ ဖးကျီန့ၣ်နီၤ တက့ၤတုၤလၢပှၤသံလၢၤဘၣ်တဲဝဲ, မံအိၣ်တကိးဝဲဒိၣ်ဖုဝဲန့ၣ်နီၤ ခဲန့ၣ်လၢဖးလံၣ်န့ၣ်နၤ ပှ့ၤမတၢ်ဂိၢ်ဂၤလံ နထံၣ်ယၤတဘၣ်လဲၤဒၣ်အံၤနၤ ပှၤတၢ်ဂိၢ်ဘၣ်အီၤတဲဝဲ, တၢ်ဂိၢ်ဘၣ်လီၤန့ၣ်နီၤ အဝဲကွၢ်ဝဲကၠီထီၣ်ဝဲမဲာ်တဲဝဲ, အဝဲကၠီထီၣ်ဝဲမဲာ်ကယီကယီကယီလီၤန့ၣ်နီၤ တထံၣ်ပှၤညီနီတဂၤဘၣ်တဲဝဲ, ကွၢ်ဝဲဟံၣ်ပူၤန့ၣ်နီၤ လီၤဂာ်ဒီးပှၤမံတဂၤ တဂၤတဂၤနီၤ ပှၤဒိဖဲသ့ၣ်တဖၣ်န့ၣ် နၤလီၤဂာ်အီသံးမူၤမံကမၣ်သးကိးဂၤဒဲးလီၤတဲဝဲ, ကွၢ်က့ၤဝဲလၢဟံၣ်ဖီလာ်န့ၣ်နီၤ အိၣ်တကံကစၢ်သ့ၣ်တဖၣ်န့ၣ် ဖီတၢ်ဘၣ်ဒီးမံလံဧါ တဲတဘၣ်ဘၣ်ဒီး, အိၣ်တ့ၢ်လၢမ့ၣ်အူခံလီၤကယၤကယီကယီကယီ ပှၤမံလၢာ်လံ, တဲဝဲပှၤနီၣ်သူၣ်နီၣ်သးနီတဂၤဘၣ်တဲဝဲ, ပှၤမံခိးပှၤသံဖဲတဂၤနာ်က့သ့ၣ်န့ၣ်နီၤ လီၤဂာ်ဒ်သိးအဝဲမံလီၤဖုသးပှၢ်န့ၣ်ဝဲ တဲထံၣ်ယၤတဘၣ်လဲၣ် နီၢ်သးလီၤန့ၣ် တၢ်အိၣ်မးဘှ့ၣ်ယုာ်နီၤ, ပှ့ၢ်လီၤဂာ်ကလံၤအူနီၢ်ကဖီ ကဖီကဖီနီၤ, ဖဲပှၤပာ်ဝဲဒၣ် ပှၤပနဲဖဲပှၤသံခိၣ်ဒီတဘိဒီး ပှၤသံဖီလာ်တဘိန့ၣ်နီၤ, တကၠိန့ၣ် မ့ၣ်အူလီၤပ့ၤဆွံ တဲဝဲကလံၤဟဲန့ၣ်, မ့ၣ်အူလီၤပ့ၤလီၤန့ၣ် ဝ့ၢ်ဖးလံၣ်န့ၣ် က့ၤထီၣ်မးရီနီၤ, လၢဖးလံၣ်က့ၤထီၣ်ရီတၢ်ခံးသူအဆၢကတီၢ်န့ၣ်နီၤ, လီၤဂာ်တၢ်ဖီၣ်ဝဲခီၣ်ဒ့ တဲဝဲ လီၤဂာ်တၢ်ဖီၣ်ဝဲခီၣ်ဒ့န့ၣ် ညါကလါနီၤ, ဝ့ၢ်စုအိၣ်မးချံပ့ၤ တဲဝဲ ဖးလံၣ်န့ၣ်နီၤ ထုးထီၣ်ဒီးအမံစံးန့ၣ်နီၤ ဆံးကွၢ်ဝဲန့ၣ် ကစၢ်ဧၢ, တၢ်ပှၤသံန့ၣ် တၢ်ဖီၣ်ခီၣ်တဲဝဲ, တၢ်ဖီၣ်ခီၣ်န့ၣ် တၢ်ကွၢ်ထီၣ်မဲာ်သၣ်န့ၣ်နီၤ မဲာ်သၣ်အိၣ်မးဂီၤနီၤတဲဝဲ, ပျုၤလီၤဝါမတၤလီၤဝါ တၢ်တလီၤဂာ်ပှၤကညီနီတဂၤလၢ တၢ်အိၣ်မးလီၤဂာ်ပှၤသံပှၤသံတအိၣ်န့ၣ်နီၤ, ဖဲလဲၣ်, ဆ့ၣ်နီၤဒိဖဲအီၣ်ယၤနၤ ဖဲနီၤ နဒိဖဲဆၢကတီၢ်နစိန့ၣ်နီၤ နနီၣ်ဝဲဒၣ်ယၤနကိးယၤန့ၣ်, နတဲလၢကမၤစၢၤနၤမ့ၢ်ယၤနၤ, အံၤ ကိးဂဲၤထၢၣ်ပှၤသ့ၣ်တဖၣ်အံၤဒံး, ပှၤသ့ၣ်တဖၣ်မ့ၢ်ကိးဂဲၤထၢၣ်န့ၣ်နီၤ ဒိဖဲန့ၣ်သးကမၤစၢၤနၤ, အီၣ်ဘၣ်လီၤတဲဝဲ, ဖးလံၣ်န့ၣ်ကွၢ်ဝဲမူးမူးနီၢ်နီၢ်န့ၣ်နီၤ တချုးလၢတၢ်ကဲထီၣ်သးဒီးအီၤဒ်န့ၣ်ဘၣ်န့ၣ်တဲဝဲ, ဖဲတၢ်ဆ့ၣ်နီၤသံခိၣ်ဆၢခီၣ်ထံးတၢ်အီၣ်မီၤထူတဂၤန့ၣ် မဲာ်သၣ်တဘ့ၣ်ဃီဖဲပှၤသံဖီၣ်ခီၣ်တဂၤလီၤနီၤ, ဟ့ဒီး ဖဲလီၤဖိဒိၣ်နသံလံတမ့ၢ်ယၤနၤ, သံဝဲလဲၣ်နၤ ဒိဖဲဒိဖဲ ဝဲထုးခီၣ်လဲၤလိၤနၤ သီၣ်မးပျံၤပူၤပျၢ်နၤ ပှၤသံထုးခီၣ် အဝဲထုးခီၣ်နၤ, ပှၤသံထုးခီၣ် အဝဲထုးခီၣ်နၤဧၢ, အဝဲတဆံခီၣ်တန့ၢ်ဘၣ်နၤ, ယူၤလီၤဝဲညိလီၤဖဲဟံၣ်ပူၤန့ၣ်, ဝဲညိလီၤဖဲဟံၣ်ပူၤလီၤန့ၣ် နမၤသးတယၢၢ်ဃၢဒီတဂၤဒ်န့ၣ်လီၤန့ၣ်နီၤ ပှၤမၤသး ပှၤသံအစုတပျၢ်တဲဝဲ, ပှၤသံအစုတပျၢ်လီၤန့ၣ် နဂဲၤထၢၣ်မးရီနီၤ ကအံၣ်လီၤဖဲတၢ်ပျီပူၤန့ၣ် တဲဝဲပှၤသံဂၤန့ၣ်, အိၣ်မးဝါပဲာ်နီၤ ဖးလံၣ်န့ၣ် ဂဲၤထၢၣ်လီၤန့ၣ် ကအံၣ်လီၤတဲဝဲ ဖးလံၣ်စံၣ်လီၤန့ၣ် ပှၤသံဂၤလူၤဒီးယ့ၢ်လီၤနီၤ ပှၤသံဂၤလူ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 ၤနီၤ ဝ့ၢ်ဖးလံၣ်န့ၣ်စံၣ်လီၤနီၤ, ဝ့ၢ်ပှၤဒူဖိတဝီဖိသ့ၣ်ဧၢနီၤ တဲပြဲၣ်လူၤယၤ တဲပြဲၣ်လူၤယၤ တဲပြဲၣ်လူၤယၤနီၤ, လီၤဂာ်တဝီဖးဒိၣ်ဒီဖျၢၣ်န့ၣ်နီၤ လီၤဂာ်မးဒ်သိးပကတဲမးနီၤ, တဝီဖျၢၣ်န့ၣ်ပူၤန့ၣ် ပှၤနီၣ်သးနီတဂၤဘၣ်နီၤ, ထွံၣ်န့ၣ်အူယူၤလဲၤလိၤလီၤ, တဲဝဲပှၤနီၣ်သးနီတဂၤဘၣ် လီၤဆီလီၤယံၤတဲဝဲ ဖးလံၣ်န့ၣ်က့ၤထီၣ်စံၣ်ဝဲလၢတဝီန့ၣ်နီၤ ပှၤသံဂၤလူၤလီၤ လူၤလူၤလူၤနီၤ, ပှၤတၢ်ဒုးကဲထီၣ်ဝဲလဲၣ်နီၤ ဒီးအီၣ်ဘၣ်တဘျဲမံဘၣ်တဘျဲန့ၣ် အီၣ်ဘၣ်သံဒ်န့ၣ်နီၤ ပှၤကနၣ်ဝဲတလိၤညါလီၤမးနီၤ, အဝဲလဲၤဝဲလီၤလၢတၢ်ကတီၢ်ထံးလီၤန့ၣ်နီၤ ထံၣ်ဝဲလၢပှၤတူၢ်ရ့ၣ်ကျိၤကျိၤတဲဝဲ တူၢ်ရ့ၣ်ကျိၤကျိၤန့ၣ်ဒုးဘၣ်ဒီး မၤသးထီထီထီယံၤနီၤ ဘၣ်ကိးထူၣ်ထူၣ်ဒိၣ်ယံၤနီၤ ပှၤဃးထီၣ်ဝဲပှၤတူၢ်ရ့ၣ်ကျိၤန့ၣ်တဲဝဲ, ပဃးလီၤဖဲပှၤတူရ့ၣ်ကျိးလီၤအံၤနီၤ, ထီၣ်ဝဲလၢတူရ့ၣ်ဖးဒိၣ်ခိၣ်န့ၣ်ခံ တဲဝဲ ထီၣ်လီၤတဲဝဲ ထီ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 နီၤ, ပှၤတဘိဝဲတဲဝဲ တူရ့ၣ်ခိၣ်န့ၣ်ဒိၣ်ဒီးဒိၣ်ထီထီထီယ့ၣ်တဲဝဲ, ကွၢ်ကအိလီၤတၢ်န့ၣ်နီၤ တကၠိအသံဂၤန့ၣ် ဟဲလၢသးကလၤဝါဝါတဘ့ၣ်နၤ ဟဲတုၤလီၤယ့ၣ်လီၤတဲဝဲ, လူၤနၢတၢ် ပှၤသံဂၤန့ၣ် လူၤနၢတၢ်နၤဧၢ, လူၤနၢ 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 လူၤနၢဝဲတဖျါဖိလီၤနီၤ, ပှၤကနၣ်ဝဲနၤဧၢ ဒီးပှၤတဂၤမ့ၢ်လဲၤစံၣ်ဝဲလဲၣ်တဲဝဲ လဲၤဝဲလီၤဖဲတူရ့ၣ်ကျိးလံ တဲဝဲ ဟဲလူၤနၢတၢ်ကိညီ ကိညီ ကိညီဒီး ဖးလ့ၣ်န့ၣ်ဘံၣ်လီၤမဲာ်ကွံာ်နီၤ, အ့ဟ့ ခွံတလါလီၤ တၢ်တံၤတၢ်တီနီၤ, ကစၢ်ကျီဧၢ မၤစၢၤယၤက့ၤ ဝဲတဘျီညါမၤကစၢ်လဲၤတဲတဘၣ်ဘၣ်နီၤ, အဝဲဒုး မဲာ်ထီၣ်ဝဲဖဲတူရ့ၣ်ခိၣ်ခံဒုးသးကဖုလီၤလီၤနီၤ, ဝဲဒုးသံဒုးဝံၤလီၤနၤ ဆိကမိၣ်လီၤဝဲနီၤ ကျဲကတၢၢ်ဟုသးလၢာ်လံတဲဝဲ ဖီဃာ်ဝဲတူရ့ၣ်ဒ့န့ၣ်ဃံးဃံးလီၤတဲဝဲ, ကွၢ်လီၤဝဲပူၤဘျးပူၤဘျးနီၤ, တၢ်ဟဲဘူးထီၣ်ဘူးလီၤဒီး တူရ့ၣ်ဖဲထီၣ်ဝဲတခိၣ်န့ၣ် ခီၣ်ထံးလံတဲဝဲ, တၢ်ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နီၤ, တၢ်ကွၢ်တကၠိထီၣ်လီၤဂာ်တၢ်သ့ၣ်ညါ တၢ်လူၤနၢတၢ်သ့ၣ်ညါဝဲဒီး, ဟဲလဲၣ် စံၣ်လီၤ စံၣ်လီၤ စံၣ်လီၤ, ဒီးက့ၤဒိၣ်ဖဲယၤနၤ, နတဲလၢနအဲၣ်နအီၣ်မ့ၢ်ဧါနၤ, နအဲၣ်နအီၣ်လီၤသးမၤစၢၤနၤသ့လီၤ စံၣ်လီၤ, စံၣ်လီၤမး စံၣ်လီၤဝဲလဲၣ် စံၣ်လီၤဝဲ ယကလူၤနၤအီၤ ယကလူၤနၤ ယကလူၤနၤ, ပှၤဝဲထီၣ်ဝဲတူရ့ၣ်ခံနီၤ, ပဝဲလၢအဝဲကထီၣ်ဝဲတူရ့ၣ်ခံအဆၢကတီၢ်န့ၣ်နီၤ, လီၤဂာ်တၢ်ကိးပသူသီၣ်တခါတဲဝဲ ဟ့ တကၢ်ဖိ ပှဲၤန့ၣ်ဘၣ်လံ, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ တကၢ်ဖိ ပှဲၤန့ၣ်ဘၣ်လံနၤ, တကၢ်ဖိ ပှဲၤန့ၣ်ဘၣ်လံလီၤန့ၣ်နီၤ, ဖးလ့ၣ်န့ၣ်ကွၢ်လီၤက့ၤဝဲလၢ ပကတဲမးနီၤ လ့ၣ်ကျိၤနီၤ, တဘိတယံၤဒီးတူရ့ၣ်ကျိးဘၣ်န့ၣ်နီၤ, ထံၣ်ဝဲသီခါတပၤနီၤ, သီခါတပၤန့ၣ်နီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ် သီခါတပၤန့ၣ်ကသ့ၣ်န့ၣ်နီၤ လၢမုၢ်နၤခီဒီးယ့ၣ်လီၤတဲဝဲ ဟဲတပၤဒီးယ့ၣ်လီၤနီၤ, တကၢ်ဖိနီၤ ခဲက့ၤလၢနကစၢ်လီၢ်ကစၢ်ကျဲန့ၣ်နီၤ, ဘၣ်မနုၤဃိနီၤ နဝံနကလၤကဘၣ်ဒၢးက့ၤနကၠိၣ်တကုာ်အံၤလဲၣ်နီၤ, ခီဖျိလၢနၤန့ၣ် နခီၣ်န့ၣ်ခီလီၤလၢပျုၤတကပၤလံမ့ၢ်နီၤ, သနာ်က့အိၣ်တ့ၢ်က့ၤလၢပှၤကဆှၢက့ၤနၤ, ပှၤကဆှၢက့ၤနၤ ပှၤကမၤဂ့ၤမၤဝါက့ၤနၤလီၤ. က့ၤန့ၣ်က့ၤ တကၢ်ဖိတဲဝဲ, တၢ်လၢပမၤတၢ်ဒဲးဒိးတၢ်ဒဲးဘးအံၤနီၤ ပှဲၤဘၣ်လံ, သုတမၤလၢၤတဂ့ၤနီၤ. ပှၤကၠိဝဲကွၢ်ဝဲသီခါတပၤန့ၣ် မဲာ်န့ၣ်နၤ, ဟ့, တဲအါတဂ့ၤနီၤ, ပှၤတဂၤအံၤလၢ မုၢ်လါအိၣ်ဒံးဆၢကတီၢ်န့ၣ် အဝဲကိးထီၣ်ယၤလဲၤလိာ်လီၤ မၢယဒိဖဲထီၣ်အံၤ အဲၣ်ဒိးအီၣ်တမ့ၢ်ယၤနၤ, ကံလီၤနၤ. သီခါတပၤန့ၣ်နီၤ လီၤဂာ်ဝဲပဒိးပဒ့ၣ်အီၣ်မနုၤလဲၣ်တဲဘၣ်ဝဲဒီး, အဝဲပဒိးပဒ့ၣ်အီၣ်တၢ်တဖျါဖိလီၤနီၤ, ပှၤဖဲပှၤသံပကတဲမးနီၤ, အဝဲကးဝဲဒီးသးကလၤယၣ်ဝါဝါတဘ့ၣ်န့ၣ် ကံလီၤလံဒီး တတဲတၢ်နီတအိၣ်လၢၤဘၣ်ဒီး, ကံလီၤဝဲကိညီ ကိညီ ကိညီလီၤန့ၣ်နီၤ, ခဲန့ၣ်သီခါတပၤန့ၣ် တတဲအါတၢ်နီတဖျၢၣ်ယ့ၣ်လၢၤဘၣ်တဲဝဲ, ဃၣ်ထီၣ်ခိၣ်လီၤန့ၣ် ထိလီၤခိၣ်လၢတဝီပူၤန့ၣ်တဲဝဲ, ခဲန့ၣ်တလၢထီၣ်က့ၤလီၤန့ၣ်နၤ သီခါတပၤန့ၣ် မ့ၢ်လဲၤဖဲလဲၤဖဲလဲၣ်တဲတဘၣ်ဘၣ်တဲဝဲ, ပှၤသံတဂၤနာ်က့သ့ၣ်န့ၣ်နီၤ မ့ၢ်လဲၤဖဲလဲၣ်လဲၤဖဲလဲၣ်ဒုးတဲတဘၣ်ဘၣ်နၤ, ပှၤဘူးထီၣ်လၢမုၢ်ဝီ 1 နၣ်ရံၣ် 2 နၣ်ရံၣ် နၢ်ဟူကၠိက့ၤဝဲ ဆီအိၣ်အိၣ်နီၤ ဆီမံၤအိၣ်အိၣ်ထီၣ်ပူၤဘ့ၣ်ပူၤဘ့ၣ်လီၤနၤ, ပှၤ မုၢ်တဝီနီတဘျီလၢၤဘၣ်နီၤ လၢသးဂီၢ်ဒုးဒီဒီနံၣ်ညါ မၤကယၤလဲၣ်တဲတဘၣ်ဘၣ်နၤ အိၣ်ခိး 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 အိၣ်ခိးတုၤလၢမုၢ်ဝီလီၤန့ၣ်ဒီး ပှၤတူရ့ၣ်ကစၢ်န့ၣ်ဟဲလံနီၤ, ပှၤတူရ့ၣ်ကစၢ်ဟဲလီၤန့ၣ်နၤ တူရ့ၣ်ကစၢ်န့ၣ် ဟးမၤပျီဝဲတူရ့ၣ်ကျိးတဲဝဲ, ဟးကျီနီၣ်ဖဲးနီၣ်ဒ်န့ၣ်တဲဝဲ, ကျီနီၣ်ဖဲးနီၣ်လီၤန့ၣ်နီၤ တၢ်သီၣ်ဖြးဖြးနီၤ ဒ်သိးပှၤဖဲးဝဲနီၣ်ဒီးဃဲၤတဲဝဲ, ဘၣ်လီၤပှၤကညီတဲတဘၣ်ဘၣ်နၤ ကံလီၤလံနၤဧၢတဲဝဲ, ကံလီၤဝဲကိညီ ကိညီ ကိညီလီၤန့ၣ်နီၤ တူရ့ၣ်ကစၢ်န့ၣ်ထံၣ်အီၤန့ၣ်, ဒီးဖျီၣ်ဒိၣ်ဖုဒၣ်အံၤလၢတူရ့ၣ်ခံဒီး ပၢ်တဲတဘၣ်ဘၣ် ဒိၣ်ဖုဧၢနီၤ, ခဲန့ၣ်တူရ့ၣ်ကစၢ်န့ၣ် ကွၢ်ဝဲဒၣ်ဖးလ့ၣ်န့ၣ် မဲာ်လီၤဝါနါလီၤဝါ, မဲာ်သၣ်ကအိၣ်န့ၣ်လီၤဂာ်ဖဲဒၣ်တက့ၢ်လံနီၤ, လီၤထီၣ်သူဘၣ်ဒီးမနၤကပျံၤတၢ်ဘၣ်ဒီး, ကလၤဒုးဘူးကဟးညီတဲဝဲ ဟးညီတဲဘၣ်, ကံလီၤဝဲတုၤဝဲသ့ၣ်ခီၣ်ထံးလီၤန့ၣ်နၤ ဆ့ၣ်နီၤအိၣ်ဘှံးဝဲကသါဝဲကိးနံၤကိးနံၤကိးနံၤနၤ, ဒီးဖျီၣ်ဒိၣ်ဖုဒၣ်အံၤလီၤဂာ်တၢ်လူၤတၢ်ဃိၣ်နၤတပျံၤတၢ်လဲၣ်တဲဝဲ ခဲန့ၣ်လီၤန့ၣ်နီၤ ဖးလ့ၣ်န့ၣ် တတဲတၢ်နီတအိၣ်ဘၣ်နီၤ တဲဝဲကဲ မ့မ့ၢ်ဒ်န့ၣ်ဒ်နီၤ သးကက့ၤထီၣ်လၢသးတဝီလီၤတဲဝဲ, ဖးလ့ၣ်န့ၣ်ချုးလၢက့ၤထီၣ်တဝီဒံးဘၣ်န့ၣ်နီၤ ထံၣ်ကၠိဝဲလၢအဝဲဖးကျီၢ်ကိးနၤ, ဟၢခွါ, ဟၢခွါနၤ ဟၢ, ဒီးဖျီၣ်က့ၤထီၣ်တဝီလီၤ အ့ ခွါဧၢ သးလဲၤတဘူၣ်တဘၣ်တဲဝဲ, တၢ်ကဲထီၣ်သးနၤယဲလဲၣ်, မုၢ်ဝါထီၣ်ဒီးပှၤက့ၤထီၣ်ကျီကျါကျီကျါနၤ ပှၤက့ၤထီၣ်ဖီတံၤအီၣ်နၤ ပှၤက့ၤထီၣ်အီသဂီၤသံး, ပှၤက့ၤထီၣ်ဂိၤဒိဂီၤဖဲအိၣ်တနီၤ တထံၣ်နၤလဲၤသံက့ၤဘီမုၢ်လီၤတဲဝဲ အ့နီၤ ဖးကျီၢ်န့ၣ်နီၤ ဖးလ့ၣ်န့ၣ် ထံၣ်လိာ်သးဒီးဖါတံၢ်တဂၤခံဂၤဒီး ဖးကျီၢ်န့ၣ်နီၤ တဲပျးဝဲဘၣ်ဃးလၢမနၤကတၢ်ကဲထီၣ်သးတဲဝဲ, တဲပျးဝဲမနၤကတၢ်ကဲထီၣ်သးလီၤန့ၣ်နီၤ ပှၤဖးကျီၢ်ဒီးဒိၣ်ဖုခံဂၤန့ၣ် တနာ်အီၤဘၣ်တဲဝဲ, အါ နာ်အီၤသ့ဝဲလဲၣ် ပှၤသံပှၤသံဂဲၤထၢၣ်တနီၣ်သးလဲၣ်တဲဝဲ, မ့တမ့ၢ်ဘၣ်နီၤ သုက့ၤကွၢ်အခီၣ်ညါသးန့ၣ်နီၤ, အခီၣ်ညါသးမ့ၢ်ဘၣ်အၢဒီးကပူၤကပ့ၤန့ၣ်ဟီၣ်ခိၣ်န့ၣ်နီၤ ပှၤဝဲန့ၣ်မနၤကဒုးဖိးလိာ်ဒၢးတီတီပှၤသံဂၤတဲဝဲ, ကမ့ၢ်ဧါနၤ ပှၤဖါတံၢ်ဂၤန့ၣ်ကနၣ်နၤ မ့ၢ်နမူၤတဲကြီထီၣ်ဘၣ်ဖိဒိၣ်တဲဝဲ မူၤတဲကြီတမ့ၢ်ဘၣ်နၤ, နသူမ့ၢ်လဲၤကွၢ်လဲၤကွၢ် မ့ၢ်သးဒုးသးတလဲၤလၢၤဘၣ်နီၤ, ဖ ဖါကျီၢ်န့ၣ်ဖါလံၣ်န့ၣ်နီၤ ပျံၤတၢ်ဖုးတၢ်လီၤန့ၣ် က့ၤထီၣ်ဝဲလၢကစၢ်တဝီန့ၣ်လီၤ. ဖါကျီၢ်ဒီးဒိၣ်ဖုယဲၢ်န့ၣ် တနာ်အီၣ်တၢ်မးနၤ က့ၤလဲၤကွၢ်ကွၢ်တဘျီဖိနၤ, လဲၤလီၤတဝဲ လဲၤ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 နီၤ ပှၤလဲၤတုၤဝဲဒၣ်လၢပကတဲမးနီၤ, အဝဲဒၣ်ပှၤသံဟံၣ်လီၤန့ၣ်နီၤ တဲထီၣ်ဒီးပှၤသံတဂၤန့ၣ် အမိၢ်အပၢ်န့ၣ်နီၤ, ပကတဲမးတဲဝဲဒ်လဲၣ်န့ၣ် ကဲမုၢ်ဂၤဖါတံၢ်ဒီးဒိၣ်ဖုသ့ၣ်တဝဲ, အဝဲအံၤန့ၣ်နီၤ မနၤကတၢ်ကဲထီၣ်သးဒီးသးသကိးဖါလံၣ်တဂၤနီၤ ဒ်န့ၣ်ဒ်န့ၣ်တဲပျးဝဲမးနီၤ, တဲပျးဝဲဒ်န့ၣ်လီၤန့ၣ် တဲဝဲဒၣ် အနီၢ်ကီၢ်န့ၣ်နီၤ ပှၤသံတဂၤန့ၣ် ဆွေမျိုးတနာ်အီၣ်ဝဲဘၣ်တဲဝဲ, ပှၤသံတဂၤန့ၣ် ဆွေမျိုးတနာ်အီၣ်ဝဲဘျီန့ၣ်နီၤ ဖါကျီၢ်ဒီးဒိၣ်ဖုခံဂၤတဲထီၣ်ကဲ မ့မ့ၢ်ဒ်န့ၣ် တၢ်လၢပှၤသံတဂၤမ့မ့ၢ်ဘၣ်န့ၣ်နီၤ သုကွၢ်ကွၢ်ခီၣ်ညါသးတဘျီဖိတဝဲ, အဝဲသ့ၣ်အုၣ်ထီၣ်ကွၢ်ဝဲခီၣ်ညါသးန့ၣ်နီၤ ပှၤသံတဂၤန့ၣ် တဲဝဲနီၤ ခီၣ်ညါသးန့ၣ်နၤ ကဲကန့ၣ် ကပ့ၤဟီၣ်ဘီၣ်နီၤ ကဲကန့ၣ်ဟီၣ်ခိၣ်လီၤ တဲဝဲအုၣ် ပှၤသံဂၤဆွေမျိုးဒီးကိာ်ပူၤအီဖုးသံပျီဂီၤမးယ့ၢ်လီၤနီၤ, တကၠိလၢဖုသးပှၢ်မံခိးပှၤသံတဂၤန့ၣ် က့ၤထၢၣ်ဝဲကယီကယီယီနီၤ, ကဲ တၢ်ဂ့ၢ်တၢ်ကျိၤသးဒ်အံၤနီၤ လၢမဟါကနီၤ ဒိၣ်ဖုဝဲလဲၣ်နီၤ ဖိဒိၣ်ဖဲဒိဖဲတဂၤန့ၣ်နီၤ အဝဲတဲဒၣ်န့ၣ်နီၤ လီၤဂာ်ဒီးသးကသိၣ်ကသီနာ်က့သ့ၣ်နီၤ ပှၤခီဖျိလၢသးအီသံးအါတလၢဒီးသးမံကမၣ်ညီသးယံၤတဲဝဲ, အနီၢ်ကီၢ်န့ၣ် တၢ်လၢပှၤသံဟံၣ်မ့ၢ်ဂ့ၤနီၤ နတဲကြီယၤတန့ၢ်ဘၣ်. ဘၣ်မနုၤဃိလဲၣ်နီၤ အဝဲဒိဝဲဖဲန့ၣ်နီၤ အဝဲယၢၤထီၣ်ဒီးပှၤသံတဂၤအံၤ, အဝဲမၢပှၤသံဂၤလဲၤဒိဖဲဒီးမၤစၢၤအီၤနီၤ, နီၢ်ကီၢ်န့ၣ်တဂ့ၤတဝါဘၣ် တၢ်သ့ၣ်တဖၣ်အံၤ နတဲတန့ၢ်ဘၣ်မနီၤ, အဝဲထီဒုၣ်ထီဒါထီၣ်သးဒီးပှၤသံအတၢ်သိၣ်တၢ်သီတဘၣ်လိာ်သးဘၣ်အဃိန့ၣ်, တၢ်န့ၣ်တၢ်ဒုးထံၣ်အီၤဒီးတၢ်ဂဲၤအီၤလီၤ နီၢ်ကီၢ်န့ၣ်, သနာ်က့တၢ်ဒုးထံၣ်အီၤလီၤမနီၤ. ဝ့ၢ်ဖါကျီၢ်န့ၣ်နီၤ ဒီးဖါတံၢ်ဂၤန့ၣ်နီၤ ကိာ်ပူၤအီမးယ့ၢ်လီၤအံၤဒီးခွံမးတလါနၤ, ခံဂၤသၢဂၤန့ၣ် တစိာ်သီလၢၤဘၣ် တဲဝဲ, ထိလီၤခိၣ်လီၤန့ၣ် ဟဲက့ၤလၢကစၢ်တဝီန့ၣ်လီၤနီၤ. ခဲန့ၣ်ပှၤသံဂၤဘၣ်တဲဒီး ဆွေမျိုးမၤဘူၣ်မၤဘါထီၣ်က့ၤနီၤ ပှၤကိးဝဲသီဘူၣ်သီခါန့ၣ်တဲဝဲ နာ်က့န့ၣ်နီၤ ဖုသးပှၢ် ဖါတံၢ်ခံဂၤန့ၣ်ဒီး ဖါကျီၢ်န့ၣ်နီၤ ဟးက့ၤထီၣ်ကးက့ၤဝဲဖါလ့ၣ်န့ၣ် ဖါလ့ၣ်န့ၣ် ဆိးက့ဝဲ, ဆိးက့ဖါန့ၣ်န့ၣ်, ဆိးက့တပှၢ်တၢၢ်န့ၣ် ကနီၤနီၤကစုစုတနီၣ်သူၣ်နီၣ်သးဘၣ်နီၤ. တၢ်န့ၣ်က့ၤအိၣ်ဝဲဖဲကစၢ်ဟံၣ်နာ်က့သ့ၣ်န့ၣ် တဲဝဲနီၤ ပှၤမၤသးအမါပုၢ်ဝဲၢ်မတၤတၢ်အဲၣ်တၢ်ကွံဘၣ်အီၤယံၤနီၤ မ့ၢ်ပှၤကညီတဂၤလၢခုဘ့ၣ်ခုမၤတဂၤဒီးယ့ၢ်လီၤတဲဝဲ, ဆိးက့ဝဲန့ၣ် တုၤဒၣ်လဲာ် ပှၤဘၣ်ကွဲနီၣ်ကလၤ တဲ ပှၤမ့ၢ်တကွဲနီၣ်ကလၤဘၣ်ဒီး ဆိးက့တဘျါဘၣ်တဲဝဲ လီၤဃိလီၤဃဲနီၤ, လီၤသံလီၤဝါလီၤဂာ်ဒ်သိးပကတဲမးနီၤ အီၣ်မ့ၤအီထံတဝံၣ်တဲဝဲ. ဖါကျီၢ်န့ၣ် ဖါလ့ၣ်န့ၣ် တုၤလၢပှၤကွဲနီၣ်ကလၤဒီး ပကတဲမးနီၤ တၢ်န့ၣ်ဘျါတယံၤတဲဝဲ, အတၢ်ဘျါလီၤဒီး ဘၣ်တဲနီၤတယံာ်တမီၢ်လီၤန့ၣ်နီၤ, ဘၣ်ဃးလၢဖါလ့ၣ်တဂၤန့ၣ်နီၤ ပှၤသံဟံၣ်န့ၣ် တဲဝဲတလဲၤနီတဘျီလၢၤဘၣ် တထီပှၤသံဟံၣ်ဘၣ်, ပှၤမ့ၢ်တဲပှၤသံဟံၣ်န့ၣ်နီၤ ဖါလ့ၣ်န့ၣ်မၤသးခိၣ်ကဖီလီၤရၤရၤရၤနီၤ. ဖါလ့ၣ်န့ၣ်နီၤ စးထီၣ်ဖဲန့ၣ်နီၤ အဝဲပတုာ်ဝဲသံးဖိမ့ၤဖိနီၤ, ဘၣ်ဃးလၢတၢ်အီၣ်မူးအီၣ်ဘီးသးဒိဖဲသ့ၣ်တဖၣ်န့ၣ်နီၤ ဖါလ့ၣ်တမၤဝဲလၢၤဘၣ်နီၤ, စဲးမၤအီၣ်က့ၤဝဲအစံာ်လီၢ်မတၤလီၢ်နီၤ လုၢ်ဒိၣ်ထီၣ်က့ၤဝဲဒီးအဖိခံဂၤန့ၣ်လီၤနီၤ. လၢဖါကျီၢ်ဒုနၤ ပှၤမံၤတဖျၢၣ်နီၤ ဖဲတဝီန့ၣ်သံးကစၢ်ဒီးန့ၢ်လီၤက့ၤဝဲန့ၣ်, ဘၣ်ဃးလၢတၢ်ထံကစၢ်ဒီးန့ၢ်လီၤက့ၤနီၤ. ပှၤဖါကျီၢ်န့ၣ်မၤဝဲဒ်န့ၣ်လီၤနီၤ, တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ပှၤစူၤကျိၣ်စူၤစ့န့ၢ်လီၤက့ၤ ဆါဝဲတၢ်ထံၣ်န့ၣ်ဝဲ, ဘၣ်လၢတၢ်စူၤဂၤဆၢကတီၢ်နီၤ ပှၤမၤအီၣ်ထူအီၣ်စံထူအီၣ်ပှဲၤဒီးနီၤ ပှၤသူၣ်ဘုသူၣ်ဟု ပှၤဖျါအီၣ်ဘုသ့ၣ်တဖၣ်ဒီး တိစၢၤမၤစၢၤဝဲန့ၣ်နီၤ လဲၤအိၣ်ဝဲဒၣ်ဖဲ လဲၤအိၣ်ဝဲဒၣ်ဖဲဒီး ပကတဲမးဖါလ့ၣ်အိၣ်န့ၣ်ဝဲ, ဖါလ့ၣ်န့ၣ်နီၤ နီၣ်အီၤဘုယံၤနီၤ, မ့ၢ်န့ၢ်အါဒီးဖါလ့ၣ်န့ၣ် ဟ့ၣ်အီၤအါယံၤ, မ့ၢ်န့ၢ်စးဒီးဖါလ့ၣ်န့ၣ် ဟ့ၣ်အီၤစးယံၤတဲဝဲ. ပှၤယံာ်ထီၣ်ယံာ်ထီၣ်ဒီး အဝဲစူၤယၤကျိၣ်စူၤယၤစ့ကယီယီဒ်န့ၣ်နီၤ ဖဲတၢ်ထူၣ်ကျိၤခၢၣ်သးန့ၣ်နီၤ ဖါကျီၢ်န့ၣ်သူၣ်ထီၣ်ဒီးဟံၣ်ဖျၢၣ်မိၢ်မိၢ်နီၢ်နီၢ်ဒီး ကနးလီၤယံၤလီၤနီၤ. ပှၤဖါကျီၢ်န့ၣ် ကနးလီၤယံၤလီၤတဲဝဲ. ယံာ်ထီၣ်ယံာ်လီၤန့ၣ်နီၤ ဘၣ်တနၤနီၤ ဘၣ်တနၤ ဖါကျီၢ်န့ၣ်နီၤ ပှၤဘၣ်လၢပှၤမံမုာ်အဆၢကတီၢ်နီၤ ဘၣ်လၢတၢ်ကိၢ်ခါလါကပီၤလီၤကွံကၠီတဲဝဲ. ဖဲလါကပီၤလီၤကွံကၠီန့ၣ်နီၤ နၢ်ဟူကၠိထီၣ်ဝဲလၢတၢ်သွၣ်ခိၣ်န့ၣ် ဖိသၣ်ဟီၣ်သီၣ်တဂၤတဲဝဲ. ဖိသၣ်ဟီၣ်သီၣ်ငါန့ၣ် ဝဲ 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 ဖိသၣ်န့ၣ်ဟီၣ်ဝဲတၢ်သွၣ်ခိၣ်န့ၣ်တဲဝဲ. ဖါကျီၢ်န့ၣ်ဂဲၤထီၣ်ဝဲကယီကယီကယီနီၤ အ့ၣ်ဒီးထံယၤတဘၣ်လၢၤနီၤ တၢ်သွၣ်ခိၣ်ဒီးမ့ၢ်တဲပြဲၢ်မၤတၢ်သးဝါနၤ, အဝဲအိၣ်ဒၣ်န့ၣ် ဘိဒီးတၢ်သွၣ်ခိၣ်တစဲးဖိတဲဝဲ. မ့မ့ၢ်တဝီပူၤဒီး နဘၣ်ဟဲထီၣ်တၢ်သွၣ်ခိၣ်တယံၤစဲးဖိမးနီၤ တၢ်ဝဲတၢ်ကျီကျီန့ၣ်နၤ တဝီဃၢၤစဲးဖိတဲဝဲ. သနာ်က့တၢ်အိၣ်မးပျီဒုးလီၤ တၢ်တကွံတကွီၢ်န့ၣ်နီၤ. တၢ်အံၤဖိသၣ်ဟီၣ်တဂၤ ဖိသၣ်ဟီၣ်သီၣ်လဲၤလိၤက့ၤထီၣ်ဝဲလဲၣ်နၤ. အဝဲလဲၤတဂၤ ဝဲလဲၤတဘူၣ်ဘၣ်တဲဝဲ အဝဲဒွဲၣ်ထီၣ်ဝဲအိၣ်ဆီကြီန့ၣ် ဒွဲၣ်ထီၣ်ဝဲအိၣ်ဆီကြီန့ၣ်နီၤ ဟဲလီၤဝဲဒၣ်လၢဖါလ့ၣ်အဟံၣ်န့ၣ်တဲဝဲ. ဟဲလီၤဝဲကိညီကိညီကိညီနီၤ သနာ်က့ကၠီဝဲဒီးဃဲၤတဘ့ၣ်ယံၤ ဟဲလီၤလီၤကိးကၠိဝဲဒၣ်ဖါလ့ၣ်န့ၣ်နၤ. ဂုၤခွါ ဂုၤခွါနၤ ဘၣ်လီၤခွါ ခွါဧၢတဲဝဲ နနၢ်ဟူဧါနၤ. တၢ်ဝဲဘၢၣ်စၢၤယံၤနီၤ တဝီန့ၣ် တၢ်သွၣ်ခိၣ်ဘၢၣ်စၢၤယံၤလီၤနၢ်ဟူဘၣ်တဲဝဲ. ဒီးနၢ်ဟူနၤလဲၣ် မတၤဒုးနၢ်ဟူလဲၣ်. တမ့ၢ်ဘၣ် နၢ်ဟူယၤတဲဝဲ. လၢတၢ်သွၣ်ခိၣ်န့ၣ် တဲဝဲ သနာ်က့လၢသးတၢ်ကျိးဒုးဘိဒီးတၢ်သွၣ်ခိၣ်စဲးဖိနၤ, လီၤဂာ်ပှၤဟီၣ်ဖိသၣ်ဟီၣ်သီၣ်တဂၤ တဲဝဲ, မုၢ်ဂၤဒံၣ်မုၢ်ဂၤဖိလဲၣ်တဲတဘၣ်မနၤ အံၤဟ့ၣ်ကွံာ်တလၢခွါဧၢ ဘၣ်ကျိးတဲပြဲၢ်နီၤ, ဘၣ်ကျိးတၢ်ဝံတၢ်ကျါတဂ့ၤတဝါဒၣ်သု ခွါတဲပြဲၢ်မၤတၢ်နၤသု ပှၤဖးလ့ၣ်န့ၣ်လဲၤထီၣ်ဝဲတဘူၣ်ဘၣ်နီၤ, ဖးလ့ၣ်လဲၤထီၣ်ဝဲတဘူၣ်လီၤန့ၣ်နီၤ, ဖးလ့ၣ်န့ၣ်နၤ တဲထီၣ်ဝဲ, တဲထီၣ်ဝဲကဲ မ့မ့ၢ်ဒ်န့ၣ်ဒီး နလဲၤကိးဝဲလၢဖါတံၢ်လၢ လဲၤအီနတၢ်ထံ ဆူၣ်ဆူၣ်တဂၤခံဂၤန့ၣ်တဲဝဲ, ဖဲပီသးခံလၢညါပလဲၤဒိဖဲလၢပှၤသံန့ၣ်ဝဲ, မ့ၢ်နီၤက့ ကွၢ်ဝဲဒၣ်ဖးလ့ၣ်တဂၤန့ၣ် တၢ်ပျံၤတၢ်နီၤ, အဝဲတၢ်ပျံၤတၢ်ဒိၣ်ဒ်န့ၣ်ဒီးတကိးဝဲတဲဝဲ, လဲၤကိးဝဲဖါတံၢ်လၢ တၢ်လဲၤအီတၢ်ထံတၢ်မုာ်လိာ်သးဒီးခံဂၤလၢလဲၤဒိဖဲပှၤသံန့ၣ် ထိးလီၤခိၣ်လဲၤလီၤတဲဝဲ, ဟၢဒံ ဟၢဒံနီၤ, ဒီးပလီၢ်ဒိၣ်ဒီး မုၢ်နၤတၢ်ခံနၤတဂၤအံၤ လ့ၣ်မူတပျၢ်ပျၢ်တပျၢ်ပျၢ်နီၤ, ဖါတံၢ် အဝဲဒုး ဖိသၣ်ဟီၣ်သီၣ်တဂၤအံၤ တဲဝဲဒၣ်လၢတၢ်သွၣ်ခိၣ်န့ၣ် အက့ဒီးဖါတံၢ်န့ၣ် ကဲထီၣ်ဒိးနၢ်ကယီကယီကယီလီၤ အမါန့ၣ်တဲဝဲယံၤနၤ, ဖိဒိၣ်မုၢ်နၤတၢ်ခံလံ ဖိသၣ်ဟူးဖိသၣ်ဟီၣ်ဒီးယဲလဲၣ် လၢတၢ်သွၣ်ခိၣ်ဒီးဘၢၣ်စၢၤဖးအံၤညါဒီး မ့ၢ်တဲပြဲၢ်လီၤတၢ်အီၤဒီး, အတဲပြဲၢ်လီၤတၢ်တမ့ၢ်ဘၣ် ဟီၣ်လဲၤလိၤလီၤဖိသၣ်န့ၣ်တဲဝဲ, ဖါတံၢ်န့ၣ် ကဲထီၣ်ဝဲတဲဝဲကဲပှၤမုၣ်ပှၢ်မ့မ့ၢ်ဒ်န့ၣ်ဒီး ဖိဒိၣ်ခီသးကစးကွၢ်တဝီဒီး, ဒီးမ့ၢ်နနၢ်ကုယီၢ်ဖိဒိၣ်ကလီၤတံၢ်ယါနၤ, ဒီးလီၤတံၢ်နၤ, မ့မ့ၢ်ဒ်သးကလဲၤကိးသးဒိၣ်ဖုတဲဝဲ, တဲထီၣ်သးဘၣ်နၢ်ဘၣ်နၢ်န့ၣ်နီၤ လဲၤကိးဝဲဒိၣ်ဖုန့ၣ် တၢ်န့ၣ်လီၤက့ၤတဲဝဲ, ခဲန့ၣ်သၢဂၤန့ၣ် ကၠီထီၣ်ဒီးဃဲၤပာ်ဝါတဂၤတဘ့ၣ်တဲဝဲ, ကၠီထီၣ်ဒီးအူဆီကျီတဂၤဖျၢၣ်လီၤန့ၣ်နီၤ လဲၤထိးလီၤခိၣ်လၢ အဝဲတၢ်ကျိးမတၤဝံၤနီၤ အီဝဲတၢ်ထံအဖံဂၤဒီးဝဲန့ၣ်တဲဝဲ, ပှၤ မၤသးမုၢ်နၤခီညါတၢ်ထံချံကမးနီၤ, ချံနၢမူနၤတဲဝဲ, အီဝဲနၤဖးကျီနၤကသ့ၣ်အီယံၤနၤ ပှၤမၤသးဘၣ်ဂီၢ်ထီၣ်ဖိရ့ ဖိရ့ဖိရ့တဲဝဲ, လဲၤထီၣ်လၢတၢ်သွၣ်ခိၣ်န့ၣ်တဲဝဲ လဲၤလီၤ တဲဝဲလဲၤ လဲၤ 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 တဘိဘိတယံၤယံၤ တဘိဘိတယံၤယံၤနၤ ပှၤဖိသၣ်န့ၣ် ဟီၣ်သီၣ်လၢ ပကတဲမး တၢ်သွၣ်ခိၣ်ကတီၢ်ထံးတဲဝဲ, ဟီၣ်တၢ်သွၣ်ခိၣ်ကတီၢ်ထံးလီၤန့ၣ် ဟီၣ်လဲၤလိၤလီၤနီၤ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ပှၤ မၤသး ကွၢ်တၢ်သၢဂၤန့ၣ်နီၤ မၤသးတၢ်သွၣ်ခိၣ်မုၢ်နၤခီတၢ်ဘှ့ၣ်ဒ်န့ၣ်နၤ ကွၢ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤမၤသးကၠူကၠီကၠူကၠီကယီကယီယံၤ မၤသးချံထံထံကလၢၤထံထံနၤ နၤ ပှၤခိၣ်ကဖီထီၣ်ဝဲရၤ ရၤရၤဒီးယ့ၣ်တဲဝဲ လဲၤဝဲဘူးထီၣ်ဘူးထီၣ်လီၤန့ၣ် လ့ကွၢ်ဝဲန့ၣ်နီၤ ထံၣ်ဝဲဖိသၣ်တဂၤနီၤ ထံၣ်ဝဲဖိသၣ်န့ၣ် အိၣ်ဒီးဒ့လၣ်ဝဲန့ၣ် ပိာ်ခွါဖိတဲဝဲ, ဒီးအသွံၣ်ဒီးအသွ့ နကွၢ်န့ၣ် နဟီၣ်လဲၤလိၤတဲဝဲ, ဒီးမုၢ်ဂၤထီဒၢထံချီဒၢမုၢ်ဂၤဟဲတၢၤခီလီၤက့ၤဖိသၣ်လၢတၢ်သွၣ်ခိၣ်တဂၤလဲၣ် နထံၣ်ယၤတဘၣ်လဲၣ်နၤ ပှၤဖါတံၢ်ဂၤန့ၣ် မၤထီၣ်ဝဲပာ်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 တၢ်အံၤဒီး ဒံၣ်ဖိဒီးအိၣ်ဖျဲၣ်ဒီး ကဘၣ်လီသံတလီကီနီၤ, မ့ၢ်တ့ခါဒုးတ့လဲၤလိၤလီၤဒီး မ့ၢ်လၢအိၣ်ဖျဲၣ်လီၤကွၢ်က့ၤဒီးမုာ်လီၤလီၢ်သံပၠးလီၤယါလဲၣ် ထံၣ်ယၤတဘၣ်လဲၣ်နၤ, ကဲကဲကဲ ဖိဒိၣ်ကၠီထီၣ်ကၠီထီၣ်နၤ အဖီဘူၣ်ဘၣ်ဖိတံၢ်ဧၢတဲဝဲ, ဒိၣ်ဖုလၢအကျါတဂၤန့ၣ်နီၤ ခဲအံၤမၤတဘၣ်ဘၣ် နဘိထွါကစီၤထီၣ်ဝဲထဲကူန့ၣ်ဝဲ, ကၠီထီၣ်ဝဲဖိသၣ်တဂၤန့ၣ် ဟဲက့ၤကၠီလၢတဝီပူၤဒီး ဒ့လၣ်သ့ၣ်ပျီတဲဝဲ က့ၤဘျီဃီလၢတဝီသးပှၢ်ဟံၣ်န့ၣ် က့ၤဘျီဃီတုၤဝဲတဝီသးပှၢ်ဟံၣ်လီၤနၤ ဖိသၣ်န့ၣ်ဟီၣ် ဖိသၣ်အီၣ်နုၢ်ဟဲဒၣ် အိၣ်ဖျဲၣ်သီဒ်န့ၣ်နီၤ တၢ်ပှၤပာ်အီၤလၢတဃာ်ကျါညါနၤ ပှၤဘၣ်ဒီးကိးပသူသီၣ်ဖးဒိၣ်ယံၣ်ဖိသၣ်ဂၤန့ၣ် ဖိသၣ်ဒီးဟီၣ်ပၠးနၤ ဒီးပှၤကိးပၠးတဝီသးပှၢ်န့ၣ်နၤ ဟၢဒိၣ်ဖု အၢဒိၣ်ဖုနၤ ပှၤကၠိတဝီသးပှၢ်န့ၣ်နီၢ်သးဟံၣ်လီၤဒီး ဒီးဘျီ အံၤ နၢ်ဟူလၢဖိသၣ်သီၣ်နၤဧၢ ဂဲၤထီၣ်ကျီကျါကျီကျါနၤ ကွၢ်လီၤဒီးဘျီ တဲပၠးဝဲနီၤ လဲၤထီၣ်တုၤဝဲတဝီသးပှၢ်ဟံၣ်လီၤ တဲပၠးဝဲဘၣ်ဃးလၢတိၢ်နီၣ်ဝဲဖိသၣ်လၢတၢ်သွၣ်ခိၣ်န့ၣ်နီၤ ခဲန့ၣ်ဖးကျီၢ်န့ၣ် နၢ်ဟူဝဲဒ်န့ၣ်ဒ်န့ၣ်လီၤန့ၣ်နၤ တဲပၠးဝဲနီၤ ဝံၤလၢာ်လီၤနီၤ ဖးကျီၢ်န့ၣ်နီၤ မၤတဘၣ်ဘၣ် တၢ်တဝီသးပှၢ်ဒီးဒံၣ်ဆံးဖိဆံးအါထီၣ်ယဲဝဲ ခဲန့ၣ်ဒီးကဟ့ၣ်လီၤပှၤညီန့ၣ် တဲဝဲဒၣ်တုၤလၢမုၢ်ဝါလီၤန့ၣ်နီၤ တဝီသးပှၢ်န့ၣ် တဲဝဲဒၣ်ဒုးသ့ၣ်ညါဝဲဟံၣ်တဘူၣ်နီတဂၤဘၣ် ဖိသၣ်န့ၣ် အိၣ်လၢတၢ်သွၣ်ခိၣ်န့ၣ်တဲဝဲ ခဲန့ၣ်တဝီသးပှၢ်န့ၣ်နၤ တဲထီၣ်က့ၤဝဲဒၣ်ဖးကျီၢ်ဒ်လဲၣ်နီၤ ကဲဖိဒိၣ်မၤတဘၣ်ဘၣ် အဝဲအံၤန့ၣ်နီၤ မ့ၢ်တၢ်ဘူၣ်တၢ်ကၢ်နီၤ မ့ၢ်ဖိသၣ်တဂၤလၢညါတဃၣ်နီၤ ခ့ၣ်ဃုာ်ဘၣ်ထံဒီးနၤတပူၤဃီ တဲတဘၣ်ဘၣ် အဝဲနနၢ်ဟူလၢအဝဲဟီၣ်သီၣ်ဒုးထံးတၢ်ဝဲဒီးနၤလီၤနီၤ မၤတဘၣ်ဘၣ်နက့ၤကွၢ်က့ၤဒံးဘၣ်လဲၣ် သးတကွၢ်ဘၣ်ဖိသၣ်နီတဘျီဧၢ နဖါတံၢ်သးကွၢ်ကဘၣ်ဝဲလဲၣ် ဘၣ်ဂ့ၤဘၣ်ဂ့ၤတဘၣ်နီတမံၤဘၣ်နီၤ အံၤအဝဲမၤတဘၣ်ဘၣ် တၢ်တသီခံသီဒီး မုၢ်ဂၤမၤလိဃုာ်နၤနီၤ မၤမ့ၢ်ဘၣ်မးဒီးနထီၣ်ပၠးတၢ်နပၢယၤဒီးဖိသၣ်တဂၤန့ၣ်နီၤ မ့ၢ်ဒိၣ်နီၢ်န့ၣ် ကဲဒ်သိးနကစၢ်ဖိလီၤနီၤ နအိၣ်ကၠီပှၢ်တဂၤယါတကျိးလီၤယဲၢ်ဝဲတံၤတဲ နာ်က့ဖိသၣ်တဂၤန့ၣ်မ့ၢ်လုၢ်အီၤန့ၣ်နီၤ ကဲထီၣ်လၢနတၢ်ဘူၣ်တၢ်ဘါနမၤတၢ်ဘူၣ်တၢ်ဘါတမံၤလီၤယဲၢ်တဲဝဲ မ့ၢ်နီၢ်ယဲၢ် တဝီသးပှၢ်တဲကဒံတဲကဒါဒီး ကစၢ်န့ၣ် ကွၢ်ညီဖိသၣ်တဂၤန့ၣ်နီၤ တၢတၢခါန့ၣ် တဝီသးပှၢ်ဒီးမါန့ၣ် ကွၢ်န့ၢ်အီၤမူးမူးနီၢ်နီၢ်လီၤနီၤ တုၤလၢပကတဲမးနီၤ ဖးကျီၢ်န့ၣ် မၤလိသံထီၣ်သးဘၣ်ဃးလၢပှၤကွၢ်ဖိသၣ်တဲဝဲ မူးမူးနီၢ်နီၢ်လီၤန့ၣ်နီၤ ဒုးအီၣ်ဝဲဒီးမဲာ်တလဲၤနုၢ်ထံဒီးကျီနုၢ်ထံလီၤ တဲဝဲနီၤ ပှၤဒၣ်နုၢ်ထံတအိၣ်ဝဲကဲပိာ်ခွါဒ်န့ၣ်တဲဝဲ ဖးကျီၢ်န့ၣ် စးထီၣ်ဝဲကွၢ်ဝဲဖိသၣ်တဂၤန့ၣ်နီၤ ပှၢ်တဲဝဲ ဆါတၢ်ထံန့ၣ်တပှၢ်လီၤတဲဝဲ ဆါတၢ်ထံန့ၣ်လီၤ တဲဝဲနီၤ ပှၤဝံထီၣ်ဒီးဖိခွါဖိတဂၤန့ၣ် ကိးလၢဖါတၢ်ထံ ဖါတၢ်ထံကိးန့ၢ်ဝဲမံၤတဲဝဲ ယုၢ်လိာ်ယုၢ်ဃီၤတဲဝဲမံၤဝဲဒ်န့ၣ်လီၤ တၢ်ကိးတကိးဘၣ်န့ၣ် ဖိသၣ်မံၤနီတဘျီနီၤ တၢ်မါတအိၣ်နီတဘျီဒ်န့ၣ် ကိးန့ၢ်ဝဲလၢဖါတၢ်ထံလီၤတဲဝဲ ဟးတၢ်ထံၣ်တဂၤန့ၣ် တၢ်ဒိၣ်တၢ်ဂ့ၤဒီး တဲဝဲ, ထီၣ်ဝဲတၢ်ထူၣ်န့ၣ်နီၤ, ဒီးအပၢ်န့ၣ် ဘၣ်လီၤအပၢ်န့ၣ် ထီၣ်ပအုးအီၤလၢတၢ်ထူၣ်ခံန့ၣ် ပှ့ၤ, ပှၤလဲၤအီၣ်တၢ်ထံၣ်သ့ၣ်တဖၣ်န့ၣ် ကွီၢ်န့ၣ် ဘ့ၣ်တဃဲၤနၤ, ပှၤဒိၣ်ဖုတမ့ၢ်ဘၣ်အံၤ ထီၣ်တၢ်လဲၤထီၣ်ပှ့ၤထီၣ်ဖိသၣ်လီၤယဲလဲၣ်. အါ သးဖိခွါလၢသးအဲၣ်ဒိၣ်ကတၢၢ် ဒ်အံၤ ဖးတၢ်ထံၣ် ဖးတၢ်ထံၣ်လီၤနီၤ. ပှၤကိးလၢမံၤလၢတၢ်ထံၣ်န့ၣ်နီၤ ပှၤ ဖိသၣ်တဂၤန့ၣ်နီၤ ပှၤမ့ၢ်ထံၣ်ထီၣ်တဂၤဂၤန့ၣ် ပှၤဘူၣ်သးအဲၣ်ဖုလဲၤအဲၣ်ဖုသူနီၤ, ပှၤဘူၣ်သးကွၢ်ဝဲလီၤတဲဝဲ, ဖိသၣ်တဂၤဘၣ်မနုၤဃိလဲၣ်န့ၣ် တၢ်ဒိၣ်တၢ်ဂ့ၤတဲဝဲ. တနံၤဘၣ်တနံၤ တသီဘၣ်တသီနီၤ ပှၤလုၢ်ဒိၣ်ထီၣ်ဝဲန့ၣ် ပှၤတၢ်ပှဲၤထီၣ်ဝဲဒၣ် 8 နံၣ်တဲဝဲ. 8 နံၣ်လီၤဒၣ် ပကတဲမးနီၤ ကိးဝဲပကတဲမးပၢ်နီၤ သ့ၣ်ညါဝဲတၢ်ခဲလၢာ်န့ၣ်တဲဝဲဒၣ် တၢ်ဖိသၣ် 8 နံၣ်လံလီၤ. ဘၣ်ဘျီဘျီစးထီၣ်အမိၢ်ယံၤ လိာ်ကွဲဒီးတမူတကိးသ့ၣ်တဖၣ်န့ၣ်နီၤ အပၢ်တဲအီၤ နမိၢ်သံသဒၣ်နၤလၢနီၢ်ဆံးခါလံနီၤ, ပၢ်လုၢ်ဒိၣ်ထီၣ်က့ၤနၤဒီး ပၢ်အံးထွဲကွၢ်ထွဲနၤဒ်လီၤ တၢ်ထံၣ်ပၢ်တဲ, နၢ်လိၤဒီးယ့ၢ်ဖိသၣ်န့ၣ်, ထီၣ်ကၠိထီၣ်ကီၢ်ဝဲတဝီမ့ၢ်ဂ့ၤနီၤ ဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ်န့ၣ် ပှၤဖးကျီၢ်မၤစၢၤနးနၤ ကွၢ်ဝဲမူနီၢ်လီၤတဲဝဲ. အိၣ်ဝဲယံာ်ထီၣ်ယံာ်ထီၣ်ဖိသၣ်န့ၣ် လိၣ်ဘီဘိဒီးနီၤ ဖးကျီၢ်တသးပှၢ်ထီၣ်ယံာ်နီၤ ဟံၣ်ဒိၣ်ကျိၤသီထီၣ်ယံာ်တဲဝဲ ဆါတၢ်ထံၣ်ဒီးမၤဝဲတၢ်ဖံးတၢ်မၤအံၤနီၤ ပှ့ၤဝဲစံာ်လီၢ်မတၤလီၢ်နံၣ်ထီၣ်ယံာ်တဲဝဲ. ယံာ်ထီၣ်ယံာ်ထီၣ်န့ၣ်နီၤ သထ့မုၣ်ပှၢ်ဟဲထီၣ်ဝဲတဂၤနီၤ သထ့မုၣ်ပှၢ်တဂၤန့ၣ်နီၤ မ့ၢ်ဘၣ်တဲန့ၣ်နီၤ ဟဲထီၣ်ဝဲဒီးလ့ၣ်န့ၣ်နီၤ ပှၢ်ကိးဘိလိၤဖဲထူနီၤ နၢ်ကုလိၤနၢ်ဒ့တဲဝဲ. ဟဲထီၣ်ဝဲလၢတဝီသးပှၢ်ဟံၣ်န့ၣ်နီၤ ကဲန့ၣ်တဲတကိးဒၣ်တဝီသးပှၢ်တဲဝဲ. တဲတကိးဒၣ်တဝီသးပှၢ်လီၤနီၤ တဝီသးပှၢ်န့ၣ်နၤတဲထီၣ်ဝဲန့ၣ်ဘၣ်မံၤမံၤဧါဒီး သနာ်က့ပူၤဝဲဒုးတဘျုးနံၣ်လံနီၤ တဝီသးပှၢ်မၤနီၣ်မၤဃါဒုးတဘၣ်လၢၤဘၣ်. အဝဲအဲၣ်ဒိးတဲတၢ်တၢ်နၤတၢ်တမံၤနီၤ နၢ်ဟူပှၤဒူဖိတဝီတဲဒီး နၢ်ဟူပရၢပစၢၢ်ဒုးမ့ၢ်ယၤတမ့ၢ်ယၤဒုးတဲတဘၣ်ဘၣ်. ပူၤကွံာ်လၢညါန့ၣ်နီၤ ဖဲတၢ်သွၣ်ခိၣ်န့ၣ် သုထံၣ်ဘၣ်ဖိသၣ်တဂၤဒုးက့ၤဧါဒီးတဲဝဲ. တဝီသးပှၢ်န့ၣ်ကနၣ်တဖျါဖိနီၤ ထံၣ်မုာ်ဖိသၣ်တဂၤနီၤ ခဲဒုးလိၣ်ဘီဘိလီၤလံတဲဝဲ. သးအဲၣ်ဒိးလဲၤထံၣ်ကွၢ်တဘျီနၤ တဝီသးပှၢ်တဲဝဲဒၣ် မ့ၢ်ကသ့ဒီးယဲၢ်နီၤ သထ့မုၣ်ပှၢ်ဒီးသထ့မုၣ်ပှၢ်န့ၣ်ဝဲ ဟဲထီၣ်ဒီးအပျဲၢ်ဒီးဒီဒူၣ်ညါတဲဝဲ အိၣ်ဃုဂၤနွံဂၤဒီးယ့ၤ လ့ၣ်တခိၣ်န့ၣ်ပှၤညီပှဲၤပှဲၤဒီးယ့ၤလီၤတဲဝဲ. ခဲန့ၣ်တဝီသးပှၢ်န့ၣ်နီၤ တဲဝဲ သနာ်က့နီၤ သုအဲၣ်ဒိးထံၣ်ဒီးကလဲၤဒုးနဲၣ်သးသုယါတဲဝဲ. ခဲန့ၣ်တဝီသးပှၢ်လဲၤဒုးနဲၣ်လီၤန့ၣ်နီၤ ခဲန့ၣ်တၢ်လၢဖးကျီၢ်န့ၣ်နီၤ ဒီးအဖိခွါကဲန့ၣ် ကၠီၤဝဲတၢ်ထံၣ်တဲဝဲ. တၢ်သူၣ်ထီၣ်ဝဲဒီးတၢ်ထံၣ် ပှၤအီၣ်တၢ်ထံၣ်လီၢ်န့ၣ်ဒိၣ်လီၤယ့ၤတဲဝဲ. ဒီဖိပၢ်ကဲဆါဝဲတၢ်ထံၣ်လီၤတဲဝဲ တၢ်ကိၢ်ဃါဆၢကတီၢ်န့ၣ်မ့ၢ်နီၤ. ခဲလီၤန့ၣ်နီၤ သထ့မုၣ်ပှၢ်ဒီးသထ့မုၣ်ပှၢ်န့ၣ်နီၤ လဲၤထံၣ်ဝဲတဘျီဃီန့ၣ် အတၢ်လီၤဂာ်ဖိမုၣ်တဂၤဃီတဲဝဲ. လီၤဂာ်ဖိမုၣ်ဒ်လဲၣ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ကိးဝဲလၢလံၤခွါ တဲဝဲဖံလံၤ နလိၣ်ဘီဘိထီၣ်လံမုၢ် ဖံတဲနဒိၣ်တၢ်ဂ့ၤသံဝါသံတဘၢဘၢအံၤတဲဝဲ. ခဲလီၤန့ၣ် ဖိသၣ်တဂၤန့ၣ် တဲဝဲ ဒီးကလီၤပၢ်ကိးဝဲဖးကျီၢ်န့ၣ် ဒီးဖံသးပှၢ် ဖုသးပှၢ်ခံဂၤဒီးကိးယၤလၢလံၤခွါတယၤတဘၣ်န့ၣ်နၤ တဲတဘၣ်ဘၣ်နီၤ ကွၢ်ဝဲနဒိၣ်တၢ်ဂ့ၤဒီး ကိးလိာ်ကွဲနၤဒ်န့ၣ်လီၤသုနၤဖိခွါတဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ အဝဲဒၣ် သထ့မုၣ်ပှၢ်သထ့မုၣ်ပှၢ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်နီၤ ကဲတၢ်ထံၣ်ကစၢ်နီၤ ကဲဖံလံၤဟဲက့ၤဆ့ၣ်နီၤလၢအံၤတဲဝဲ. ပှၤတၢ်ထံၣ်ကစၢ်ဝဲလဲၤအီၣ်တၢ်န့ၣ် အိၣ်ဒီဒူၣ်ဒီးယလီၤတဲဝဲ ဆ့ၣ်နီၤဝဲတဖိလိၣ်ဘျီန့ၣ် သထ့မုၣ်ပှၢ်သထ့မုၣ်ပှၢ်န့ၣ် တဲထီၣ်ဝဲဒ်လဲၣ်နီၤ ပူၤဝံၤဒုးအနံၣ်ဖးယံာ်ညါနီၤ ကဲဒၣ် အဝဲဖိဒိၣ်ခွါတဲဝဲ သနာ်က့ဒုးနၤဒုးဒီးဘၣ်စံးဘျုးစံးဖှိၣ်နၤဖးဒိၣ်ညါနီၤ တၢ်တဂၤနဖိခွါတဲဝဲ တၢ်တဂၤသးဖိခွါမုာ်တဲဝဲဒၣ် အဝဲမ့ၢ်တဲနၤခီၣ်ထံးခီၣ်ဘိန့ၣ် ကျဲဒ်အံၤ လဲၤသးဒ်အံၤဖိဒိၣ်တဲဝဲ အပူၤကွံာ်အနံၣ်နီၤ ဒုးနၤတဘၣ်ဘၣ်ဖးယံာ်ညါနီၤ လၢဖိသၣ်ဂၤနီၢ်ဆံးခါအိၣ်ဖျဲၣ်လီၤသီန့ၣ်လံတဲဝဲ သးဖိမုၣ်န့ၣ် ဒၢထီၣ်နီၤ သးဖိမုၣ်န့ၣ် ခီဖျိလၢဒၢထီၣ်ဒီးပှၤဖှီၣ်ဖိယာ်ဖိနီၤ ပှၤဖှီၣ်ဖိယာ်ဖိတဂၤန့ၣ်နီၤ ခီဖျိလၢအဝဲပနီၣ်စံၣ်အီၤနီၤ ပတစဲးဒီးဖိခွါလီၤန့ၣ် မ့ၢ်တၢ်ပိာ်ခွါဖိတဂၤန့ၣ် လဲၤက့ၤဖဲလဲၣ်တဲတဘၣ်ဘၣ်နီၤ လီၤကမၣ်န့ၣ်သးဖိမုၣ်တဲဝဲ သးဖိမုၣ်န့ၣ်ဒၢထီၣ်လီၤန့ၣ်နီၤ ခီဖျိလၢအဝၤတအိၣ်ဘၣ်မ့ၢ်နီၤ ခီဖျိလၢပအ့န့ဘၣ်အီၤယ့ၤနီၤ အဝဲန့ၣ် ပကတဲမးဟးထီၣ်ဟးလီၤလီၤန့ၣ်နီၤ တဲဝဲလၢသးဒုးသးဖိဒုးသးကလဲၤလီသံကလီၤတဲဝဲ အိၣ်ဖျဲၣ်လီၤဒုးသးတလီၤကီၢ်လီၤယ့ၢ်ဘၣ်တဲဝဲ ခဲန့ၣ်တယံာ်တမီၢ်လီၤန့ၣ်နီၤ အဝဲန့ၣ်လဲၤလီသံအဖိဒုးမ့ၢ်ဖဲလဲၣ်တီၤလဲၣ်ဒုးတဲတဘၣ်ဘၣ် အကစၢ်န့ၣ်က့ၤလီၤတယံာ်တမီၢ်န့ၣ် သးဖိမုၣ်န့ၣ်နီၤ ပပျိတံၢ်အီၤဖဲဟံၣ်ပူၤလီၤနီၤ ပကးအီၤနာ်က့သ့ၣ်နီၤ အဖိန့ၣ်မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲပျးအီၤဘၣ် နာ်က့ဒီးတယံာ်တမီၢ်လီၤ ကၢသံလိာ်သးတဲဝဲ ကၢသံလိာ်သးန့ၣ် တမ့ၢ်တၢ်အဂၤဘၣ်နီၤ ကၢလံသံလိာ်သးဒီးအခိၣ်သူဒီး ခိၣ်သူထီမး သးဖိမုၣ်တဲဝဲ ဘံထီၣ်ဝဲဒၣ်ဘျးထီၣ်ဝဲဒၣ်အခိၣ်သူဒီး ပကတဲမးနီၤ တဒီကၠိန့ၣ်တဲဝဲ ကၢလီၤဝဲအကိာ် ကၢသံလိာ်သးဒီးခိၣ်သူလီၤ ခိၣ်သူထီတဲဝဲ ခီဖျိလၢဖိသၣ်တဂၤအံၤဒီး မၤတဘၣ်ဘၣ်နီၤ ကဲထီၣ်လၢပလံၤလံဒီး ပသံကွၢ်သံဒိးဒီး ပတသ့ၣ်ညါလီၤယ့ၢ်ဘၣ်တဲဝဲ ယံာ်ထီၣ်ယံာ်ထီၣ်ဘျီန့ၣ် တဲဝဲနီၤ နၢ်ဟူလၢနသူတဝီအံၤနီၤ ပှၤဒူဖိတဝီဖိတဲဝဲနီၤ ပှၤထံၣ်ဖိသၣ်တဂၤခဲလိၣ်ဘီဘိထီၣ်လံနီၤ အဝဲဒၣ်ပကတဲမးပှၤလုၢ်ဒိၣ်ထီၣ်ဒီးယ့ၢ်လီၤ တဲဝဲဒိၣ်တၢ်ဂ့ၤတပှၢ်လီၤ ဖိသၣ်ဖိန့ၣ်တဲဝဲ အနီၢ်ကီၢ်န့ၣ်နီၤ ဖိသၣ်ဖိတဂၤအံၤ မ့ၢ်ဝဲဒၣ်သးလံၤတံၢ်နီၢ်လီၤနီၤ တဲထီၣ်ဖးကျီၢ်ဒ်န့ၣ်နီၤ ဝ့ၢ်ဖးကျီၢ်ကနၣ်တၢ်ကွၢ်ခိၣ်ကွၢ်နၢ်နၤ ပှၤမ့ၢ်နၤ မုၢ်ဂၤဖါတံၢ်တဲဒၣ်န့ၣ်တဲဝဲ, အဝဲဒီးသးကွၢ်လုၢ်ဒိၣ်ထီၣ်လံနီၤ တသ့ၣ်ညါဝဲညီနီတဂၤဘၣ်နီၤ သ့ၣ်ညါဝဲအပၢ်လၢယၤလီၤဒီး အဝဲန့ၣ်မ့ၢ်ဒီးယံၤနၤ ဖိဒိၣ်တဲဝဲ, နာ်က့ဒီးနကလိၣ်ဘၣ်ထဲလဲၣ်နီၤ ကွၢ်လၢနကဃ့န့ၣ်နီၤ, သနာ်က့ဖိသၣ်တဂၤ မၢက့ၤပိာ်ကွၢ်ပခံတဖၣ်လဲၣ်နီၤ လီၤဂာ်သးဖိမုၣ် အမဲာ်သၣ်တဘ့ၣ်ဃီလီၤ လီၤဂာ်အမိၢ်တဲဝဲသးလံၤခွါန့ၣ်, ဒိၣ်တၢ်ဂ့ၤတပှၢ်လီၤ ပှၤဖးကျီၢ်န့ၣ် ကွၢ်ခိၣ်ကွၢ်နၢ်လီၤန့ၣ်နီၤ ခဲန့ၣ်အဝဲ ပကတဲမးနီၤ ဖိသၣ်ဖိတဂၤန့ၣ်နၤ နီၢ်ကီၢ်န့ၣ် သထ့မုၣ်ပှၢ်ကိးလဲၤလိၤတဲဝဲ သထ့မုၣ်ပှၢ်သထ့မုၣ်ပှၢ်ကိးလဲၤလိၤနီၤ, ဖးကျီၢ်န့ၣ် နီၢ်ကီၢ်န့ၣ် တအဲၣ်ဒိးယုၢ်ဘၣ်နီၤ, ခံမံၤမံၤနီၤန့ၣ်နီၤ တၢ်လၢဖိသၣ်ဖိတဂၤန့ၣ်နီၤ အဝဲက့ၤပိာ်ဝဲသထ့မုၣ်ပှၢ် သထ့မုၣ်ပှၢ်ခံတမုာ်ဘၣ်တဲဝဲ ပှၤသထ့မုၣ်ပှၢ်သထ့မုၣ်ပှၢ်ကိးလဲၤလိၤနီၤ ကိးတန့ၢ်ဘၣ် သထ့မုၣ်ပှၢ်န့ၣ် အိၣ်ဝဲဖဲသဝီသးပှၢ်ဟံၣ်လီၤတဲဝဲ တနံၤဘၣ်တနံၤသီဘၣ်သီလီၤန့ၣ်နီၤ သဝီသးပှၢ်န့ၣ် မၤတဘၣ်လီၤယုၢ်ဘၣ်တဲဝဲ, လဲၤတဲသကိးတၢ်ဒီးဖးကျီၢ်န့ၣ် ဘၣ်နၢ်ဘၣ်နၢ်လီၤန့ၣ်နီၤ ဖးကျီၢ်န့ၣ် တဲထီၣ်ဝဲက့ၤဖိသၣ်နၤယံၤနီၤ, အဝဲဒုးမၤတဘၣ်ဘၣ် ဖိခွါနီၤ ပၢ်ကတဲနၤလိၤလိၤလီၤ, ဒီးလၢညါတဃၣ်ဒုး ပဃ့ၢ်ခၢးဘၣ်ထံ ပဘူၣ်ဘါတၢ်ဃုာ်မၤဘူၣ်တကိးဒုးဘၣ်ဒီးဒုး တၢ်ဘူၣ်ချံဒုး ပထံၣ်လိာ်သးကတုၤဖဲအံၤလီၤနီၤ, နာ်က့ဒီးက့ၤလီၤပိာ်က့ၤ နကစၢ်ဖံ နကစၢ်ဖုတံၢ်နီၣ်အခံဒီးမ့ၢ်နီၤ, နဖံလၢနမံတန့ၢ်အီၣ်တဝံၣ်ဘၣ်နီၤ အိၣ်ဝဲသဝီသးပှၢ်အံၤနီၤ မ့ၢ်သဝီသးပှၢ်အံၤထီၣ်ကိးနၤတလီၢ်လီၢ်လီၤတဲဝဲ, နာ်က့ဒီးပၢ်ဒုးပၢ်အိၣ်ဖဲလီၤနီၤ ဘၣ်ကိၢ်ဘၣ်ဂီၤတဂ့ၤ, နအဲၣ်ဒိးထံၣ်ပၢ်ဒီး နဟဲထီၣ်ဟးတဘျီဘျီန့ၣ်ဝံၤလီၤဘၣ်တဲ မၤတဘၣ်ဘၣ်နီၤ, နီၢ်ကီၢ်ဒုးပၢ်မ့ၢ်တဲနၤလိၤလိၤန့ၣ်နီၤ နၤဒုးနတမ့ၢ်ဝဲသးဖိခွါတံၢ်နီၣ်နီၤ, သးထံၣ်နၤလၢတၢ်သွၣ်ခိၣ်တဲပၠးဝဲနီၤ, တတီၤဘၣ်တတီၤ ဆီဘၣ်ဆီလီၤန့ၣ်နီၤ ဖိသၣ်ဖိန့ၣ် ဟီၣ်သံယၢၤဂီၤဝဲလီၤနီၤ က့ၤပိာ်ဝဲသထ့မုၣ်ပှၢ် သထ့မုၣ်ပှၢ်ခံတမုာ်ဘၣ်နီၤ, ဖးကျီၢ်နာ်က့သ့ၣ်ကွၢ်လီၤဒီးဖိဂၤန့ၣ် ဟီၣ်လီၤယံၤလီၤတဲဝဲ မၤတဘၣ်ဘၣ်နီၤ, တၢ်လၢဒုးလၢခိၣ်အံၤ တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်နီၤ မ့ၢ်ဝဲတၢ်တကၠိၢ်တလီၢ်လီၤဘၣ်တဲ, အဝဲဒီးက့ၤလီၤပိာ်က့ၤနီၤ, နမ့ၢ်က့ၤလီၤပိာ်ဝဲဒၣ်နဖံနဖုခံန့ၣ်နီၤ နကထီၣ်ဝၣ်ကၠိထီၣ်ဘၣ်ကီၢ်နီၤ, နကမၤလိလံာ် နကမၤလိလဲၢ်နီၤ နကမၤဘၣ်တၢ်မၤဘီဘီဖိလီၤ, အံၤနအိၣ်ဒီးပၢ်အံၤ နကဘၣ်ဆါဝဲတၢ်ထံဒံးလီၤနီၤ တနံၣ်ဘၣ်တနံၣ်နီၤ နလူၤထီၣ်တမူတကိးခံတကျၢၤဘၣ်, တၢ်ကူၣ်ဘၣ်ကူၣ်သ့စ့ၢ်ကီးအတီၢ်တအိၣ်ဘၣ်နီၤ, နာ်က့ဒီးက့ၤလီၤပိာ်နကစၢ်ဖံခံလၢဝ့ၢ်ပူၤန့ၣ်ဘၣ်တဲ အဝဲဒီးနကအိၣ်ဘၣ်လၢမုာ်မုာ်အီၣ်ဝံၣ်ဝံၣ်နီၤ နထီၣ်ကၠိထီၣ်ကီၢ်ဒီးမၤသးတၢ်ကူၣ်ဘၣ်ကူၣ်သ့န့ၣ် ကပီၢ်ကထီဝဲလီၤ ဖိခွါဘၣ်တဲ, ခဲန့ၣ်တနံၤဘၣ်တနံၤတသီဘၣ်တသီလီၤန့ၣ်နီၤ ဖးကျီၢ်န့ၣ်နီၤ အဖိခွါက့ၤတမုာ်ဘၣ်တဲဝဲ အဖိခွါက့ၤတမုာ်လီၤဒီး အကစၢ်န့ၣ် အီသံးဘူးဆဲးဒူဆဲးဟဲသးလီၤန့ၣ်ဒီး အဖိခွါန့ၣ်နီၤ ကဘၣ်က့ၤပိာ်ဝဲအကစၢ်ဖံခံသထ့မုၣ်ပှၢ်အခံန့ၣ်လီၤနီၤ, ဖးကျီၢ်န့ၣ်လၢသီၣ်လၢ်ပူၤနၤ နခိၣ်တလဲခံတလဲမံကမၣ်သးနီၢ်သူၣ်နီၢ်သးဘၣ်နၤ သဝီသးပှၢ်ဟဲတဲဒီးတကျၢၤနီၤ အဖိခွါကက့ၤနီၤ, ဟဲတဲအီၤဒီးတကျၢၤယံၤဘၣ်နီၤ ဖးကျီၢ်မူၤတပှၢ်တၢၢ်န့ၣ် ဘူးအီၤတပှၢ်တၢၢ်လီၤတအံၤခါန့ၣ် တဲဝဲနီၢ်သူၣ်တနီၢ်သးဘၣ်နၤ, ပှၢ်ဖးလ့ၣ်န့ၣ် နၢ်ဟူထီၣ်လၢတၢ်ကဲထီၣ်သးဒီးသကိးဖးကျီၢ်ဒံးလီၤန့ၣ် မၤတဘၣ်လီၤယံၤဘၣ်နီၤ လဲၤတဲမုာ်တၢ်ဒီးသကိးမးလီၤတဲဝဲ တၢ်န့ၣ်တသီခံသီအကတၢၢ်လီၤနီၤ သနာ်က့ဖးကျီၢ်န့ၣ် ဘၣ်ဂီၢ်ဘၣ်မၢ်လီၤဒီး ဖးလ့ၣ်က့ၤန့ၣ်, ခဲန့ၣ်သထ့ဂ့ၤန့ၣ် က့ၤလီၤကိးက့ၤဝဲအကစၢ်လံၤန့ၣ်လီၤနီၤ ဖးကျီၢ်န့ၣ် ကဘၣ်အိၣ်လီၤတဲာ်တ့ၢ်က့ၤဝဲတဂၤလီၤ တဲဝဲ ဖးကျီၢ်န့ၣ်နၤ တၢ်တနံၤန့ၣ် သဝီသးပှၢ်န့ၣ် ဟဲဝဲဒီးထၢၣ်လွဲၢ်ယံၤနီၤ ထၢၣ်ပူၤန့ၣ် ပှၤမၤသးကဖိထီၣ်ကယီကယီယံၤတဲဝဲ, ဟဲဝဲဘူးထီၣ်ဘူးထီၣ်ဘူးထီၣ်န့ၣ်နီၤ ကဲ အဝဲမၤတဘၣ်ဘၣ် နဖိဒိၣ်အံၤ, သထ့မုၣ်ပှၢ်တချုးက့ၤမးခါန့ၣ်နီၤ ဟ့ၣ်လီၤသးတဲဝဲ ဟ့ၣ်လီၤသးတၢ်တဘိအံၤတဲဝဲ, တၢ်တဘိအံၤ တၢ်တဘၣ်ဒုးတဲတဘၣ်ဘၣ်နၤ, သဝီသးပှၢ်ဟံးက့ၤနၤန့ၣ်နီၤ သးကလူၢ်ထီၣ်သးသမူဒီးတၢ်ထံကျိလီၤတဲဝဲ, သးဆိကမိၣ်ဒီးသးဖိခွါဂၤအံၤ တလီၤမၢ်ထီၣ်ထီၣ်ဒံးဘၣ်နီၤ, သနာ်က့က့ၤက့ၤက့ၤပာ်စၢၤလၢနတၢ်ဟံၣ်နဃီန့ၣ် သဝီသးပှၢ်တၢ်သ့ၣ်တဖၣ်သးအါက့ၤနၤခဲလၢာ်လံ သးတလီကီနီတမံၤဘၣ်တဲဝဲ ဆဲးဒူဆဲးဟ့သးဒ်န့ၣ်လီၤဒီးနၤ ပှၤသဝီသးပှၢ်တက့ၤဘၣ် ကကျီသဝီသးပှၢ်တဃဲၤတပှၢ်တၢၢ်နီၤဖးကျီၢ်နၤတဲဝဲ ပှၤသဝီသးပှၢ်ကၠီဒီးက့ဘိၣ်န့ၣ်ကဘၣ်က့ၤနီၤတဲဝဲ, ခဲန့ၣ်ဘျီန့ၣ်နီၤ ပှၤတကိးဖးလ့ၣ်န့ၣ် လဲၤတဲဒၣ်အီၤဘျီဘျီနီၤ ဖးလ့ၣ်န့ၣ်ကသ့ၣ်အိၣ်လီၢ်ခံဒီးတၢ်ဖံးတၢ်မၤအိၣ်ဒီးယံၤနီၤ ဒီးအဒံၣ်ဒီးအဖိတကျိၤဒီးတၢ်ဖံးတၢ်မၤတကျိၤတဲဝဲ, တိၢ်နီၣ်သးတချုးကီးထံၣ်ဒီးယံာ်လၢၤဘၣ်နၤ တၢ်တန့ၢ်ဒ်လဲၣ်ခီလဲၣ် တဲတဘၣ်ဘၣ်နီၤ ပှၤပှၤလဲၤအီတၢ်ထံသ့ၣ်တဖၣ် တၢ်တန့ၢ်ပှၤအီတၢ်ထံအစ့ၣ်ထီၣ်လီၤတဲဝဲ, ပှၤအီတၢ်ထံအစ့ၣ်ထီၣ်လီၤန့ၣ်နီၤ နၤအီယၤအီလီၤဒီး ပှၤအီတၢ်ထံတလီၢ်လီၢ်လီၤတဲဝဲ, ဖးကျီၢ်န့ၣ် ပှၤဘၣ်လၢဆိကမိၣ်ဒၣ်အီၣ်မ့ၤအီထံတဝံၣ်ဘၣ်နီၤ အဂံၢ်အဘါတပှဲၤဒီးယံာ်ဘၣ်တဲဝဲ, အဝဲမူၤယၤကယီကယီကယီနီၤ ပှၤတၢ်ပှၤဟဲပှ့ၤအီတၢ်ထံအလီၢ်လီၤကစၢ်န့ၣ် ကဘၣ်ထီၣ်ဝဲဒီးတၢ်မူၤယၤတဲဝဲ ထီၣ်ဝဲတၢ်န့ၣ်ဒ်လဲၣ်ခီလဲၣ် တဲတဘၣ်ဘၣ်နီၤ တၢ်န့ၣ်နၤ တၢ်ဘူၣ်တၢ်ကၢ်တဂ့ၤဘၣ် လီၤဘၣ်သံဒီး တဲဘၣ်ဖးကျီၢ်န့ၣ်ဝဲ, လီၤတဲာ်ဝဲဒ်န့ၣ်နၤ လၢပကတဲမးနီၤ တၢ်ထူၣ်ခံန့ၣ် တၢ်သီၣ်မးပာ်အိၣ်ဒီးကပၢၤလၢနၤတဲဝဲ, သီၣ်တပြံမးနၤ, ဝ့ၢ်တၢ်ထံကစၢ်တဖှဲးခံဖှဲးန့ၣ် ဂဲၤထၢၣ်မးရီတဲဝဲ, ကွၢ်ဃီၤကၠိဒၣ်လၢတၢ်လီၤတဲာ်သီၣ်န့ၣ်နၤ အ့ဟ့ဒီး ဖးကျီၢ်လီၤတဲာ်လံမ့ၢ်သံလီၤသုဒိၣ်ဖုလဲၤကွၢ်ကွၢ်တဘျီဖိနၤ ပှၢ်တၢ်ထံကစၢ်သ့ၣ်တဖၣ်နီၤ အီတၢ်ထံဘၣ်ဖၢန့ၣ် ပှၢ်မူၤပျၢ်လၢနၤဒိၣ်, တဲသိးဘၣ်နၢ်ဘၣ်နၢ်လီၤ လဲၤစံၣ်ဝဲတီတီတီနၤ နၤလဲၤစံၣ်ယၤလဲၤစံၣ်နၤဧၢ ကွၢ်ဒ်အၢဒီးလီၤ ဖးကျီၢ်တဂၤမဲာ်ဘှဲၣ်တကဲလၢာ်လံနီၤ, ဖးကျီၢ်န့ၣ် ဖဲလီၤတဲာ်ဆၢကတီၢ်န့ၣ် ဘၣ်ဒီးသံလီၤနီၤ တၢ်တၢ်ထူၣ်သ့ၣ်တဖၣ်န့ၣ် တခိၣ်ခိၣ်ထီမးနီၤ, ခ ဆ့န့ၣ်ဘျီန့ၣ်နၤလၢအကျါတဂၤနီၤ ကံၣ်လီၤကိးတဝီသးပှၢ်ဒံး ကံၣ်လီၤကိးတဝီသးပှၢ်ဒံးနီၤ မ့ၢ်တဝီသးပှၢ်ထီၣ်လၢထံၣ်နၤပှၤကျီတဂၤကလဲၤဃီလဲၤတဲဘၣ်မးနၤ ပှၤကံၣ်လီၤကံၣ်လံနၤဧၢနီၤ ပှၤခးချ့ဒီးဘၣ်ဘၣ်န့ၣ်ကံၣ်လီၤနီၤ လၢကျါတဂၤန့ၣ်ဝဲ ကံၣ်လီၤကံၣ်မးတိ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 နၤ ကံၣ်လီၤကံၣ်ဒုးလၢတဝီသးပှၢ်အံၤန့ၣ်နၤ ဝ့တဝီသးပှၢ် ဝ့တဝီသးပှၢ်နၤ ဟ့ တဘၣ်ယမနုၤလီၤ ဟ့ တဝီသးပှၢ်ဧၢ တမ့ၢ်ဘၣ် လဲၤကွၢ်ပှၤကျီတဂၤ တနံၤညါဒ်လဲၣ်ဃီလဲၣ်တဲတဘၣ်ဘၣ်နီၤ ထီၣ်ဝဲတၢ်ထံၣ်န့ၣ် လီၤတဲာ်ဝဲဒ်န့ၣ် သံဖဲတၢ်ထူၣ်ခီၣ်ထံးန့ၣ်နၤ အ့ဟ့နၤ ခွံတလၢ်ကဘ့ၣ်ဒီး တမ့ၢ်မ့ၢ်တမ့ၢ်မ့ၢ် လဲၤထီၣ်ကွၢ်ကွၢ် တဝီသးပှၢ်ဧၢနီၤ ပှၤကၠိတဝီသးပှၢ်န့ၣ် ကိးဃီၤကၠိဝဲဒၣ်နီၤ ဝဲဒၣ်ဖးလ့ၣ်န့ၣ် ဖိဒိၣ်ဖးလ့ၣ် ဖိဒိၣ်ဖးလ့ၣ်နၤ လဲၤထီၣ်ကွၢ်ကွၢ်နၤ ကိးဖးကျီတဂၤနၤ ပာ်သူၣ်ပာ်သးဒီးပာ်မ့ၢ်ဂၢၢ်ယံၤ လဲၤကွၢ်ကွၢ်ဘျးနၤ ဒီးခွံတလၢ်ဘၣ်မနုၤလီၤ တဝီသးပှၢ် သးသကိးဖးကျီတဂၤန့ၣ် တဲတဘၣ်ဘၣ် ပှၤတဲဝဲမ့ၢ်ကီးလီၤတဲာ်လၢတၢ်ထူၣ်ခံန့ၣ်နီၤ မ့ၢ်တၢ်ကဲထီၣ်သးဒီးဒ်လဲၣ်တဲတဘၣ်ဘၣ်နၤ အီကမ့ၢ်ဒီး မ့ၢ်မ့ၢ် လဲၤထီၣ်ကွၢ်ကွၢ်ဘျးဖိဒိၣ်တဝဲ ပှၤမၤတဘၣ်ဘၣ်နီၤ ဖးလ့ၣ်နၤကသ့ၣ်ဘၣ်ကိၢ်ဘၣ်ဂီၤဒီးဖးကျီဂီၢ်ယံၤနၤ ကံၣ်လီၤဝဲကိညီကိညီ ခးချ့ဘၣ်ဘၣ်လီၤဖျိးယံၤလီၤတဝဲ လဲၤထီၣ်ဝဲတုၤလၢ ဖးကျီတၢ်လီၢ်တၢ်ကျဲနီၤ ဖဲတၢ်ထူၣ်နီၤ ဖးကျီလီၤတဲာ်ဝဲလီၢ်န့ၣ်နီၤ ပှၤက့ၤတွံၢ်ဝဲလၢဖးကျီဒဲလံနီၤ ဖးကျီဂၤနၤ မ့ၢ်ယီၢ်ဒ့ကၢ်စုကၢ်ကီကၢ်ဒုတဲတဘၣ်အီၤဒီး အိၣ်မၤစၢ်ဖဲယဲနီၤ နၤဒ်က့ၤသွံၣ်လီၤကိာ်ပူၤသွံၣ်လီၤဘၣ်ဒီးကပြိးဒီတဂၤညါနၤ တဝီသးပှၢ်ကွၢ်လီၤဝဲန့ၣ်နီၤ ပှၤဖိဒိၣ် မၤတဘၣ်လီၤဘၣ်နီၤ တၢ်တနံၤညါဒုဒ်လဲၣ်ခီလဲၣ်တဲတဘၣ်ဘၣ်နၤ ဒီးဖါတံၢ်ဒီးမံမီၢ်တၢ်တမုာ်ဘၣ်တဘျုးနၤလံ သနာ်က့နသးပ့ၤနီၣ်တဲနၤနီၤနီၤ ဒ်လဲၣ်ခီလဲၣ် ဒိၣ်ဖုသုတဲပျးဝဲဘျးဖိနီၤ ဖိဒိၣ်ကၢ်လံၤသုအီၣ်တၢ်ထံၣ် ဒီးပှၤအီၣ်တၢ်ထံၣ်သ့ၣ်တဖၣ်တဲပျးဝဲန့ၣ်နီၤ ဖးကျီတဂၤတနံၤညါထီၣ်တၢ်န့ၣ်နီၤ ထီၣ်တၢ်တၢ်ဒုထီၣ်မူနီၣ်လီၤတဘၣ်နီတမံၤဘၣ် မူဒုတမံၤလၢမူထဲန့ၣ်တၢ်ဘၣ်နီၤ အကစၢ်ဒီးကွၢ်ခိၣ်ကွၢ်နၢ်နၤ ဒီးမဲာ်တမုာ်နၢ်တမုာ်သူၣ်ဖှံသးဖှံဘၣ်လီၤဂာ်ဒ်သိး ဆိကမိၣ်ဝဲဖိခွါတဂၤန့ၣ်ဒီး တဲတဘၣ်နီတမံၤဘၣ် တဝီသးပှၢ်နၤဝဲ ပှၤခဲန့ၣ် ဖးလ့ၣ်န့ၣ်ကွၢ်လီၤဝဲ ခွါဧၢ မၤတဘၣ်လီၤဘၣ်နီၤ အိၣ်တဝီဖျၢၣ်ဃီလၢညါနီၢ်ဆံးဂၤရ့လိာ်သး မုာ်ဒိၣ်မးနီၤ တဘျီညါတပာ်တ့ၢ်ယသးလံနီၤ အဝဲဒီးတၢ်ကဲထီၣ်သးဒ်လဲၣ်ခီလဲၣ်ဒုသ့ၣ်ညါတံၢ်ထွဲခဲလၢာ်ခဲဆ့ဒီးက့ဘၣ်နၤ ဖးလ့ၣ်ဂၤန့ၣ် တဲပၠးကီကီ ဟီပၠးကီကီနီၤ မ့ၢ်ဘၣ်တဲလၢအဖုန့ၣ်နီၤ တၢ်ပှၤသံဆူၣ်သံကၠီၤဒ်န့ၣ်ခီန့ၣ် ပှၤကညီလၢညါတဟဲက့ၤကၠီၤသးလၢတဝီပူၤဘၣ်နီၤ တၢ်ဖးကျီတဂၤဒီးသူၣ်ထီၣ်ဝဲဒဲဟံၣ်ဃီဖဲ တၢ်ထူၣ်ကျိးကတီၢ်ထံးလီၤဒီး ပှၤကဘၣ်စူးသီဝဲဖဲန့ၣ်တနၤန့ၣ်လီၤနီၤ ဟဲက့ၤကိးဝဲဒူဖိတဝီဖိတနီၤနီၤလၢတဝီပူၤန့ၣ်ဒီး လဲၤထီၣ်စူးသီဝဲနီၤ ဖုသးပှၢ်ကစၢ်န့ၣ် ပာ်ဒီးယ့ၤနီၤ ဖဲမုၢ်နၤခီပှၤစူးသီဝဲပကတဲမးနီၤ ဖးကျီဆၢကတီၢ်န့ၣ်နီၤ ဖးလ့ၣ်တဂၤန့ၣ် ပာ်ဒီးယ့ၤ ဖးလ့ၣ်တဂၤန့ၣ် မုာ်တပှၢ်လီၤနီၤ မုာ်ဒီးဖးကျီန့ၣ် ခီဖျိမုာ်ဒိၣ်ဧါတဒိၣ်ဧါန့ၣ်နီၤ ခိၣ်တိကါတအီသံးအီမ့ၤလၢၤဘၣ်နီၤ ပာ်လီၤသးလၢကဖၠးသံးကဖၠးဂၤလံတဝဲ နာ်က့စးထီၣ်အီဝဲသံး အီဝဲဘံယၤ အီဝဲဘံယၤဝဲလဲၣ်နီၤ အီဝဲဒၣ်တၢ်ထံဒီးသံးန့ၣ်နီၤ အီဒီဒီနၤတဝဲ ပှၤပာ်ဝဲဖးကျီတနၤနီၤ မုၢ်ဝါထီၣ်န့ၣ် ပှၤစူးသီတနၤဒံး ဘၣ်မနုၤဃိလဲၣ် အနီၢ်ကီၢ်န့ၣ် ပှၤကလဲၤထီၣ်ခူၣ်လီၤတဘျီဃီလီၤမးနီၤ နာ်က့န့ၣ် တၢ်လၢဖးလ့ၣ်န့ၣ် တဲဝဲမၤတဘၣ်ပှၤတဝီသးပှၢ်နီၤ ဖဲပတဝီဒီးသီဘူၣ်သီခါတအိၣ်ဒီးကဘၣ်လဲၤဖံးန့ၢ်သီခါလၢဝ့ၢ်ပူၤလီၤနီၤ ဘၣ်မနုၤဃိလဲၣ် သးသကိးတဘျီညါအံၤန့ၣ်နီၤ ပကလဲၤထီၣ်မၤဂ့ၤမၤဝါဒုးသးကဖံးန့ၢ်သီဘူၣ်သီခါမူးမူးနီၢ်နီၢ်လီၤနီၤ တဲထီၣ်ဝဲဒ်န့ၣ်ဒီး ပှၤပာ်ဝဲတနၤဒီးတဲဝဲ ဖုသးပှၢ်လၢတၢ်ကျိးကစၢ်တံၢ်နီၢ်တဂၤန့ၣ်နီၤ တဲသးတဝီသးပှၢ်န့ၣ်လၢ ဖးလ့ၣ်စူးသီဝဲဖးကျီအဟံၣ်န့ၣ်နီၤ ဖုသးပှၢ်န့ၣ် တဲထီၣ်ဝဲဒ်လဲၣ် ကဲတဝီသးပှၢ်မၤတဘၣ်ဘၣ်နီၤ သးတၢ်ကျိးတကျိးအံၤဒုး ပှၤလီၤတဲာ်သံလၢညါတဂၤနီၤ ဒီးခဲအံၤတဂၤမၤတဘၣ်လၢၤဘၣ် သနာ်က့ဒီးတလိၣ်မၤလၢၤဘၣ်နီၤ ပာ်ကလီက့ၤဒံးလီၤနီၤ ခဲကိးဒီးမ့ၢ်အိၣ်ဒီးကကဲထီၣ်သးဒီးတဂၤဝံၤတဂၤဒံးဒီး ပကတဲမးနီၤ ခဲကိးဒီးတၢ်တဂ့ၤတဝါဘၣ်ကအိၣ်ကရီနီၤ သးကပာ်က့ၤဒံးလီၤမးနီၤ သနာ်က့ဒီးတုၤလၢတၢ်သးပှၢ်တဂၤန့ၣ် တဲထီၣ်ဝဲဒ်န့ၣ်လီၤဒီး တဝီသးပှၢ်န့ၣ် တဲထီၣ်ဝဲန့ၣ် မၤဘၣ်နၤ ဖုတဝဲ မ့ၢ်ဝဲဒၣ်နတၢ်လီၤဒီးပာ်ဒံးပာ်ကလီယါအံၤနီၤ နမၢပှၤဟဲမၤနာ်က့သ့ၣ်ဒီး ပှၤမ့ၢ်မၤဘူၣ်ဒီးမၤ ပှၤမၤမ့ၢ်တဘူၣ်ဒီးမၤဘၣ်နီတမံၤဒီးယုၢ်ဘၣ်တဝဲ ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ ပှၤတၢ်နၤဒ်လဲၣ်ခီလဲၣ် တဲတဘၣ်အီၤတဝဲ တဝီသးပှၢ်မ့ၢ်တၢ်ကျိးကစၢ်နီၤ မ့ၢ်ပှၤစူးသီတၢ်သ့ၣ်တဖၣ်န့ၣ် ပှၤဖီတ့အီၣ်သ့ၣ်အိၣ်ဒီဒူၣ်ဒီးယလီၤတဝဲ နာ်က့န့ၣ်နီၤ ပှၤတနီၣ်သူၣ်နီၣ်သးနီတဂၤဘၣ်တဝဲ ဖးလ့ၣ်တဂၤနီၣ်သးတဂၤတဝဲ ဖးလ့ၣ်တဂၤနီၣ်သး ဖီမုၢ်ကွၢ်နၢ်န့ၣ် ကွၢ်ခိၣ်ကွၢ်နၢ်နၤ ကွၢ်အုးဒီးပှၤမံလၢာ်လံမုၢ် ကွၢ်ဒီးလၢလီၢ်လၢပှၤဖီတ့အီၣ်တၢ်လီၢ်သ့ၣ်တဖၣ်န့ၣ်နီၤ ပှၤမံလၢာ်လီၤယံၤတဝဲ တကၠိဘျီန့ၣ် တဝဲနီၤ ဖးကျီန့ၣ်ဂဲၤထီၣ်ဝဲကယီကယီကယီနီၤ ခွါ ခွါနီၤ ဝဲကွၢ်ဃီၤဝဲဒၣ်လၢဖးကျီန့ၣ်နီၤ ဖးကျီတဂၤန့ၣ် တဝဲနီၤ အဝဲဂဲၤထၢၣ်န့ၣ် တဝဲနီၤ အကးဘၢသးဒီးယၣ်ဒီတဂၤလီၤ ဒုးဖျီခွါခွံတလၢ်မးယလီၤ နသံလံတမ့ၢ်အီၤ သးသံ သးသံမ့ၢ်လီၤတဝဲ သနာ်က့ဒီးသးအိးထီၣ်ယၣ်တန့ၢ်ဘၣ်တဝဲ ပှၤကးဘၢထီၣ်သးဒီးယၣ်အံၤ နအိးထီၣ်ကွၢ်တဘျီဖိနၤ ဝ့ၢ်ဖးလ့ၣ်တဲထီၣ်အိးထီၣ်ဘူၣ်ဝဲလံခွါတဝဲ သးတမၤနီတမံၤဘၣ်ခွါနီၤ သးတချုးလၢကံၤဒံးဘၣ်ကဒီးသးက တဲတၢ်ဒီးနၤတမံၤမးတဝဲ ဒီးကတဲမနုၤလဲၣ် တဲကွၢ်တဘျီဖိခွါဧၢ ယကစံၣ်လီၤဝဲ တဘၣ်စံၣ်ဝဲခွါဧၢ, မ့ၢ်စံၣ်ဒီးယလူၤဃိဖးထီနၤတုၤလၢနဟံၣ်လီၤ. ဝံၣ်မးတဘၣ်ဘၣ်, နစံၣ်ဒီးစံၣ်တဘူးယံၤဘၣ်နၤ, အဝဲမ့ၢ်စံၣ်ဒီးဘၣ်ယိၣ်လၢဖးကျိကလူၤအီၤနီၤ. အဝဲလဲၤအူဒီးကွၢ်ဝဲယၢ်န့ၣ်နီၤ, မ့ၢ်အပိၢ်အပၢ်မဲာ်သၣ်ကမၤသးဒ်လဲၣ် တဲတဘၣ်အီၤနၤ ဖးကျိတဂၤတဲဝဲ. က့ၤခွါဧၢ ဝံသးစူၤလီၤနီၤ, ဖးလ့ၣ်တဂၤကလုၢ်ကနီၤနီၤကစုစုနၤ, ဟီၣ်သးပှၢ်ဘူးကသ့မးယဲၢ်လီၤနၤ. တ့ထီၣ်က့ၤဝဲဖးကျိန့ၣ်ခွါဧၢ, အိၣ်ဒိၣ်ဒိၣ်ထီၣ်ဃီတပူၤဃီ လိာ်ကွဲဃုာ်နီၤ, မုာ်လိာ်သးဒုးမၤသးနီတမံၤတဂ့ၤ ခွါဧၢ, သးပျံၤနၤဒိၣ်မးတဲဝဲ. ထုးထီၣ်က့ၤယၢ်တဘ့ၣ်ဟီ, တဘၣ်နီတမံၤဘၣ်နၤ. တကၠိၢ်လီၤန့ၣ်နီၤ, ဖးလ့ၣ်လဲၤဝဲကယီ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 လီၤနၤ, ကွဲလီၤဝဲယၢ်တဘ့ၣ်န့ၣ်နီၤ. ကွၢ်တၢ်လၢဖးကျိတဂၤန့ၣ် တၢ်သံန့ၣ်တနံၤတနၤလီၤဒီး မဲာ်သၣ်တလီၤဂာ်ဝဲသံန့ၣ်, သနာ်က့န့ၣ်နီၤ မဲာ်သၣ်အိၣ်မးလံဟဲနၤ. က့ၤခွါ အဝဲဒုးမၤတဘၣ်ဘၣ်နီၤခွါနီၤ. လဲၤဟံးန့ၢ်အဆီတဘ့ၣ်နီၤ, သးကအီၣ်ဝဲဆီတဘ့ၣ်န့ၣ် မ့ၢ်လၢာ်ဘျီန့ၣ်, အဝဲန့ၣ်နီၤ သနာ်က့သးက့ၤမံနီၤက့ၤဒီးသးလီၢ်လီၤတဲဝဲ. ပှၤတကၠိၢ်ဖးလ့ၣ်န့ၣ် စံၣ်လီၤဝဲကယီကယီကယီလီၤန့ၣ်နီၤ. ဖးလ့ၣ်န့ၣ် လဲၤဟံးန့ၢ်ဝဲဆီတဘူၣ်ဘၣ်တဲဝဲ, က့ၤတဘျီဃီလၢအဟံၣ်န့ၣ် ကးဘၢထုးထီၣ်ဃီလၢာ်ပျီတဲဝဲ. ပှၤတၢ်ဖိတအိၣ်နီတဂၤယံၤဘၣ် ကစၢ်အိၣ်တဂၤဒီးယံၤလီၤနီၤ, ကးဘၢကြဲးတီတီန့ၣ် လၢာ်ထီၣ်ယၢ်ဃံးဃံးန့ၣ် ခံဘ့ၣ်သၢဘ့ၣ်န့ၣ်နၤ, အိၣ်ကစုဒုအီၣ်ကစုဒုအိၣ်ဝဲဒ်န့ၣ်လီၤနီၤ. ဖးကျိန့ၣ် အိၣ်ခိးဝဲလဲၤလိၤနီၤ, ပှၤတဂၤတပၢထီၣ်ဒ်လဲၣ်နီၤ, ဆိကမိၣ်ထီၣ်ဒ်န့ၣ်တဲဝဲ. တကၠိၢ်ဘျီန့ၣ်နီၤ နၢ်ဟူကၠိထီၣ်ဝဲလၢပကတဲမးနီၤ, ဖးလ့ၣ်အဟံၣ်ဒၢးဖဲလာ်န့ၣ်, ကွၢ်ဖဲလဲၣ်နၤ, မၢနၤဒီး နဟဲဟံးဆီဒီးလီၤမၢ်ကၢၢ်လိာ်နီၤ, သနာ်က့သးနမၤနီတမံၤဘၣ်နၤ. တကၠိၢ်လီၤနၤ အဝဲလ့ၣ်လိၤလ့ၣ်ထီၣ်ဖဲတဖျၢၣ်ယံၤနီၤ, ပှၤဖးလ့ၣ်တဂၤဒုး ကနီၤနီၤကစုစုပျံၤတၢ်ဖုးတၢ်တကဲလၢၤဘၣ်လံနီၤ. ဘၣ်သဂၢၢ်တၢ်လၢညါတဘျီန့ၣ်နီၤ, ဖးလ့ၣ်န့ၣ်ဒီးတဘျီညါဒုး လၢကစၢ်တကိးဒ်န့ၣ်ဒုး ပှၤတပျံၤဘၣ်နာ်က့သ့ၣ်ဒုး ပျံၤမူးပျံၤနီၤနၤ, ပှၤကစၢ်ဆိကမိၣ်ဒီးတဝီလၢမ့ၣ်အူဘၣ်ကဘိၣ်ဒီးအဒုးတဲတဘၣ်ဘၣ်နၤ. ဖးလ့ၣ်န့ၣ်အိၣ်ဝဲလီၤနီၤ, ဘူးထီၣ်လၢမုၢ်ကဝါလီၤန့ၣ်နီၤ, ကွၢ်ဝဲန့ၣ်တဲဝဲဒၣ်, လၢဟံၣ်မဲာ်ညါမ့ၢ်ဂ့ၤနီၤ, ဖဲဟံၣ်ဖဲလာ်မ့ၢ်ဂ့ၤနီၤ, အိၣ်ဒီးဟီၣ်ခိၣ်ကမူၣ်ယါန့ၣ်နီၤ, ထံၣ်ဝဲအသကိးဖးကျိခီၣ်လီၢ်တဲဝဲ. လ့ၣ်လိၤလ့ၣ်ထီၣ်ဖဲန့ၣ်ဘၣ်ဒီးဖးယံာ်ညါဘၣ်ဒီး, တကၠိၢ်ဘျီန့ၣ်နီၤ, ပှၤပကတဲမးနီၤ, တုၤလၢမုၢ်ဝါလီၤဒီး အဝဲန့ၣ် လဲၤထီၣ်ဝဲတဘူၣ်လၢၤဘၣ်တဲဝဲ. သနာ်က့တဝီသးပှၢ်န့ၣ်ဟဲကိးအံၤ, တဝီသးပှၢ်ဟဲကိးဘျီန့ၣ် အဝဲလဲၤဝဲတဘူၣ်လၢၤဘၣ်နီၤ, တဲပျးဝဲဘၣ်ဃးလၢတၢ်ဂ့ၢ်တၢ်ကျိၤကဲထီၣ်သးန့ၣ်မးနီၤ. တဝီသးပှၢ်န့ၣ် အုၣ်ထီၣ်ကွၢ်ဝဲဖးကျိန့ၣ်နီၤ, ကွၢ်ဝဲအစုအခီၣ်မတၤန့ၣ်ဒီး ပှၤသံဒီးပှၤသံလီၤမုၢ်ဖိဒိၣ်တဲဝဲ. ပှၤသံနာ်က့သ့ၣ်သးလဲၤတဘူၣ်ဘၣ်နီၤ, တၢ်လၢအဝဲဖးလ့ၣ်န့ၣ် လဲၤဝဲတဘူၣ်လၢၤဘၣ်တဲဝဲ. တဆၢကတီၢ်ဘၣ်လီၤဒီး ဖးလ့ၣ်န့ၣ် ဒ်သိးအၢၣ်လီၤအီလီၤဝဲတဝီသးပှၢ်အသိးန့ၣ်နီၤ, လဲၤဖံးန့ၢ်ဝဲ ပကတဲမးနီၤ သီဘူၣ်သီခါလၢ ဖံး ပကတဲမးနီၤ တဝီအိၣ်ဒီးဖံးသ့ၣ်တဖၣ်န့ၣ်ဝဲ. လဲၤဖံးန့ၢ်ဝဲလီၤန့ၣ်နီၤ, ပှၤမၤဂ့ၤမၤဝါက့ၤဝဲဖးကျိတၢ်န့ၣ်နီၤ, ဝံၤတဲဝဲခဲလၢာ်ခဲဆ့လီၤန့ၣ်, တၢ်လၢတၢ်ကျိၤတကျိၤန့ၣ်နီၤ, ဖုသးပှၢ်တအဲၣ်ဝဲလၢအီတၢ်ထံလၢၤဘၣ်, ဖုသးပှၢ်န့ၣ်ပာ်ဝဲဒ်န့ၣ်လီၤ. ဘၣ်မနုၤအဃိလဲၣ် ပှၤလီၤတဲာ်သံတဂၤခံဂၤလံနီၤ, အဝဲန့ၣ်တအဲၣ်ဝဲလၢမၤမ့ၢ်လၢၤဘၣ်မးနီၤ. သနာ်က့ဃၣ်ဃၢၤဒုး တၢ်ထံကျိၤမတၤဒုးအိၣ်လီၤမးတဲဝဲ. ခဲန့ၣ်ဘျီန့ၣ်နၤ ပှၤတနွံတအိၣ်ဘၣ်နီၤ, တနွံတအိၣ်ဘၣ်န့ၣ် ဖးလ့ၣ်တဂၤန့ၣ် တၢ်ဒုးအီၤတဲဝဲ. တၢ်ဒုးအီၤနၤဧၢ, ဖးကျိဒုးလီၤတဲဝဲ. ဖးကျိဒုးလီၤန့ၣ် ကနီၤနီၤကစုစုနၤဧၢ, ကွၢ်ထီၣ်မဲာ်သၣ်အိၣ်မးလံဟဲနၤ, ပှၤမုၢ်ဆါခီလံတက့ၢ်လီၤတဲဝဲ. စံၣ်လီၤဝဲကိညီ ကိညီကိညီနၤ ပှၤလဲၤဝဲလၢတဝီသးပှၢ်ဟံၣ်န့ၣ်တဲဝဲ. လဲၤတုၤဖဲတဝီသးပှၢ်ဟံၣ်န့ၣ်နီၤ, အဝဲဟီၣ် အဝဲဟီၣ်ဒ်သိးပှၤသူၣ်ဘၣ်ဒိသးဘၣ်ဒိန့ၣ် ဖးလ့ၣ်န့ၣ်ဝဲ. ဝ့ၢ်တဝီသးပှၢ်ကွၢ်လီၤ ဒီးပလီၢ်ဖိဒိၣ်နၤတဂၤအံၤ ဟီၣ်သံယၢၤဂီၤနၤ, ဒီးနကိးဒီးသံလံဒီးတၢ်သံဒီးတၢ်သံနီၤ, သကန့ၣ်မၤတဘၣ်ဒီးယဲၢ်ဘၣ်. ဆၢကတီၢ်မ့ၢ်ဘၣ်နၤက့ၤယၤက့ၤ ပကဘၣ်သံလီၤဖိဒိၣ်တဲဝဲ, မၤတဘၣ်နီတကၠိၢ်ဘၣ်တဲဝဲ. တဝီသးပှၢ် ယၤတမ့ၢ်ဖးလ့ၣ်ဘၣ်, ယၤအံၤဖးကျိနၤ, ဝ့ၢ်တဝီသးပှၢ်ဆိးမးလီၢ်ခံရီနၤ. ဒီးပလီၢ်ဖိဒိၣ်နၤအံၤ ထံၣ်အတၢ်ဘၣ်လဲၣ်, ဖးကျိသံလံဒီး နၤလၢဖးကျိနၤ နဖးလ့ၣ်တမ့ၢ်အီၤနၤ. သနာ်က့န့ၣ် တၢ်လၢဖးလ့ၣ်တဂၤအံၤနီၤ ခဲအံၤယဟဲက့ၤဒုးလီၤအီၤအံၤ. သနာ်က့န့ၣ် တဝီသးပှၢ်ဧၢနီၤ ယလိၣ်ဘၣ်တၢ်တမံၤနၤ. နလိၣ်မတၤလဲၣ်ဖိဒိၣ် တဲကွၢ်, ပှၤတဝီသးပှၢ်န့ၣ် ကွၢ်ကိၢ်ကွၢ်ဃၢၤခးချ့ထီၣ်ကစံၣ်ပာ်ပံသးလီၤနၤဧၢ. ပှၤဖးကျိတဲဝဲတဝီသးပှၢ်ဧၢ နဘၣ်စံၣ်မးနီၤ, နမ့ၢ်စံၣ်ဒ်ကလူၤနၤနၤ. ပှၤတဝီသးပှၢ်န့ၣ် ကနီၤနီၤကစုစုနီၤ, တ့ထီၣ်က့ၤဝဲဖးကျိန့ၣ် ဘၣ်မတၤလဲၣ်ဖိဒိၣ်, တၢ်အံၤဒီးနသံလံဒီး မၤဂ့ၤမၤဝါနၤ နဟဲက့ၤဒုးလၢနတကိးဖးလ့ၣ်ဒီးတယၤတဘၣ်လဲၣ်နၤ. အဝဲဒ်အံၤတဝီသးပှၢ်နီၤ မၢလီၤန့ၢ်ယၤနီၤ သးဖိခွါတဘျးဖိတဲဝဲ. သးမ့ၢ်ထံၣ်ဘၣ်အမဲာ်အနါတဘျးဖိန့ၣ် သးသးမုာ်လီၤနီၤ, ဟဲက့ၤထီၣ်လၢတၢ်ကျိၤဖဲသးလုၢ်ဒိၣ်ထီၣ်သးအိၣ်ဝဲဟံၣ်ဘျၢန့ၣ်, ဟဲက့ၤမ့ၢ်တုၤလီၤန့ၣ်နီၤ သးမ့ၢ်ထံၣ်ဘၣ်တဘျးဒီးသးကက့ၤကမုာ်လီၤနီၤ, ခဲဒုးသးကက့ၤလီၤ. နာ်က့သ့ၣ်န့ၣ် သးအိၣ်ခိးဝဲသးဖိခွါတဂၤ မ့ၢ်ထံၣ်ဘၣ်တဘျးဒီးသးသးမုာ်လီၤယ့ၢ်လီၤ. တချုးလၢသးသံတဘၣ်ခါန့ၣ်နီၤ သနာ်က့န့ၣ် သးဆိကမိၣ်ယံၤ သးကမၢလီၤအဲၣ်ဒိးထံၣ်ဘၣ်သးဖိခွါတတဲာ်တတီၤဖိ, နာ်က့ဒီးတချုးလၢ တဲပျးတၢ်တဲသ့ၣ်တဖၣ်တဝံၤဒံးဘၣ်ဒီး သးလီၤတဲာ်သံန့ၣ် တၢ်ဂ့ၢ်တၢ်ကျိၤန့ၣ် ခီဖျိလၢသးဆိကမိၣ်သးဖိအါလၢနီၤ သနာ်က့ဒီးသးထၢမံထၢမၣ်ဒီးအီပီငီငါဒီး သးလီၤတဲာ်သံဒ်န့ၣ်လီၤမးနီၤ. တဲပျးဝဲတဝီသးပှၢ်မတၤလီၤန့ၣ်နီၤ တဝီသးပှၢ်နၢ်ပၢၢ်လီၤယ့ၣ်လီၤနီၤ. တဝီသးပှၢ်န့ၣ်တဲထီၣ်ကဲ ဖိဒိၣ်မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ သနာ်က့ဒီးဖါတံၢ်ဒီးကမၣ်လီၤပရၢကၠိန့ၣ်နၤ. သနာ်က့ဒီးကဟဲထီၣ်တၢ်လီၤနီၤ ဖဲတၢ်လီၢ်တၢ်ကျဲဖဲနတၢ်ကျိၤန့ၣ်ဧါ ဖဲတၢ်ကျိၤန့ၣ်လီၤဖါတံၢ်ဧၢတဲဝဲ. ခဲန့ၣ်ဘျီန့ၣ် တကၠိၣ်ဘျီန့ၣ် ဖါလ့ၣ်န့ၣ်လီၤဃံၢ်သးပ့ၤနီၣ်သးန့ၣ်လီၤနီၤ. ဖါလ့ၣ်တဂၤတုၤလၢလီၤဃံၢ်သးပ့ၤနီၣ်သးလီၤန့ၣ် ဝ့ၢ်ကွၢ်ခိၣ်ကွၢ်နၢ်ဒီးကၠီ ဖါတံၢ် ဒီးမ့ၢ်ကိးယအိၣ်ဒီးယဟံၣ်ဒီး မကၠီမကၠီ ယတုၤလၢနဟံၣ်တယဲလီၤ. တဝီသးပှၢ်န့ၣ် ပျံၤတၢ်ဖုးတၢ်နီၤ ကွၢ်ကၠူကွၢ်ဃၢၤဝးဝးနီၤ ပှၤလဲၤလၢတၢ်ဖံးတၢ်မၤဒ်န့ၣ် ဟံၣ်ခိၣ်ဟံၣ်ဃၢၤဒီးဟံၣ်ဖျၢၣ်ယံၤညါလီၤ ကွၢ်ကၠူအညီတဖျါဒီးခဲလၢာ်ဒီးကၠိဘၣ်. တဲထီၣ်ဒ်လဲၣ်ဖိဒိၣ်နီၤ အဝဲန့ၣ်တကိးဖါကျိဟဲက့ၤလီၤဒၢးနၤနီၤ. ဟဲက့ၤလီၤဒၢးနၤန့ၣ်နီၤ တဲပျးသးဘၣ်ဃးလၢအဲၣ်ဒိးထံၣ်ဘၣ်သးဖိခွါ တၢ်ဂ့ၢ်တၢ်ကျိၤဒ်န့ၣ်လီၤမးနီၤ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တဝီသးပှၢ်ဒီးဖါလ့ၣ်တဲဝဲ လဲၤလီၤအိၣ်တကိးဝဲသထ့မုၣ်ပှၢ်လၢဝ့ၢ်ပူၤန့ၣ်လီၤနီၤ. လဲၤလီၤအိၣ်တကိးတဲပျးဝဲတၢ်ဂ့ၢ်တၢ်ကျိၤ ဒ်သိးတတီၤဘၣ်တတီၤနီၤ. တၢ်ကဲထီၣ်သးဒီးဖါကျီၢ်ဒ်န့ၣ်နီၤ အဖိခွါဒီးနၢ်ဟူထီၣ်ဝဲပၢ်ဖါကျီၢ်ဒ်န့ၣ်လီၤဒီး ပမ့ၢ်ဘၣ်တဲလၢဖုၣ်ဒီးသူၣ်ဘၣ်ဒိသးဘၣ်ဒိဟီဒီးယံၤနီၤ မၤတၢ်တဘၣ်နီတကၠိၢ်ဘၣ်ဒီးဖိဒံဖိသၣ်ဒ်န့ၣ်တဲဝဲ တယံာ်မီၢ်ဘျီဒီးသထ့မုၣ်ပှၢ်သထ့မုၣ်ပှၢ်န့ၣ် ဟဲထီၣ်ဆၢဝဲဒၣ်နီၤ ဖါလ့ၣ် ဖါကျီၢ်ဖိခွါ အဝဲဒၣ်ဖါတၢ်ထံန့ၣ်တဲဝဲ ဖါတၢ်ထံန့ၣ်နီၤ လဲၤထီၣ်ပကတဲမးနီၤ အိၣ်ဘှံးအိၣ်သါဝဲဖဲအပၢ်လုၢ်ဒိၣ်ထီၣ်တၢ်ကျိၤဟံၣ်ဖျၢၣ်န့ၣ်တဲဝဲ လဲၤထီၣ်မံတ့ၢ်ဝဲတနၤနီၤ. ဒီးတဝီသးပှၢ်ဒီးဖါလ့ၣ်သ့ၣ်နီၤ ဒီးအဝဲသထ့မုၣ်ပှၢ်န့ၣ် တၢ်ပှၤကညီဒီဒူၣ်ညါဒိၣ်တပျံၤနီၤတဲဝဲ တုၤလၢမုၢ်ဆ့ၣ်ဝီလီၤန့ၣ်နီၤ ခဲန့ၣ်ဘျီဒီး တဝီသးပှၢ်တဲထီၣ်ဝဲက့ၤ ကဲဖိဒိၣ် မၤတဘၣ်လီၤနီၤ ဟဲက့ၤကွဲန့ၢ်နၤနဖိဝံၤလံ. အဝဲဒီးမၤပ့ၤပိာ်လၢပှၤဒူဖိတဝီဝဲတဂ့ၤ နတၢ်လဲၤအိၣ်က့ၤ နတၢ်က့ၤအိၣ်လဲၤမးနီၤ သနာ်က့ဘၣ်မနုၤဃိလဲၣ် နမ့ၢ်ဒၣ်ပျုၤ နမ့ၢ်ဒၣ်ကၠိလံ နမ့ၢ်ဝဲဒၣ်ပှၤကညီဒုလၢခိၣ်ဒ်သိးပှၤဘၣ်နီၤ. ခဲန့ၣ်တဝီသးပှၢ်န့ၣ်နီၤ ထိလီၤခိၣ်ဒီးဟဲက့ၤတီၢ်မုၢ်ပြံပြါသး သထ့မုၣ်ပှၢ်သ့ၣ်က့ၤလီၤလၢကစၢ်ဒူကစၢ်တဝီလီၤမးနီၤ. တယံာ်တမီၢ်လီၤန့ၣ်နီၤ တဝီသးပှၢ်မံမီၢ်ဝဲဒ်လဲၣ်နီၤ မံမီၢ်ဝဲလၢဖါကျီၢ်န့ၣ်တဲအီၤကဲတံၤဧၢ အဝဲဒုးသးထံၣ်ပူၤနၢကျဲလံ သးကဘၣ်က့ၤလီၤနီၤ နာ်က့သ့ၣ်န့ၣ် တၢ်ဘျုးတၢ်ဖှိၣ်လီၤလၢနဒုးထံၣ်သးနီၤသးဖိခွါတဘျီဖိ တမ့ၢ်သးဖိနာ်က့သ့ၣ်ဒိၣ်လၢသးစုပူၤဒ်န့ၣ်ဒီးသးသူၣ်အိၣ်သးအိၣ်ဘၣ်အီၤက့ၤနီၤ. ခဲန့ၣ်တဲဝဲဒၣ်နၤ ဖါကျီၢ်န့ၣ်နီၤ လီၤမၢ်က့ၤဝဲတုၤမုၢ်မဆါတနံၤလီၤနီၤ ဖါလ့ၣ်န့ၣ် တယံာ်တမီၢ်လီၤန့ၣ်နီၤ အိၣ်တဝီမဲာ်တဘူၣ်လၢၤဘၣ်တဲဝဲ ပျံၤတၢ်ဖုးတၢ်ဒ်န့ၣ်တဲဝဲ လဲၤလီၤအိၣ်က့ၤတဝီလၢဝ့ၢ်ပူၤနီၤ ဖံးအီၣ်မၤအီၣ်က့ၤဝဲလဲၤပှ့ၤန့ၢ်ဝဲတၢ်လီၢ်တၢ်ကျဲဖဲန့ၣ်မးနီၤ. အိၣ်ခ့ ဒီပုၢ်ဒီဝဲၢ်နီၤ တၢ်တဲဖျၢၣ်ကတၢၢ်က့ၤဝဲဖဲလီၤနီၤ. ဘၣ်မနုၤဃိလဲၣ်နီၤ မ့ၢ်မုာ်ဧါတမုာ်ဧါ မ့ၢ်နီၢ်ကီၢ်ဧါနီၢ်ကီၢ်ဒုးတဲတဘၣ်ဘၣ်ဒီပုၢ်ဝဲၢ်နီၤ. နာ်အီၣ်ဒီးသ့ တနာ်အီၣ်ဒီးသ့လီၤနီၤ ပာ်ကဲတၢ်တဲမုာ်နၢ်တဝံၤလီၤနီၤ မၤတဘၣ်ဘၣ် တနံၤညါလီၤတူၢ်လီၤဆီတအိၣ်နီတမံၤဘၣ် အိၣ်တၢ်ပှဲၤလီၤနီၤ. တဲထီၣ်မ့ၢ်လီၤတူၢ်လီၤတဲာ် မ့ၢ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီဒီး ဃ့ဝံသးစူၤအဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.